ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ်ဒီး တၢ်တနံၤညါအံၤနီၤ အိၣ်ဒၣ်အိၣ်ကဒီးဒီးတၢ်တဲအသီလၢအဂၤတဖျၢၣ်ဒီးနီၤ. တၢ်တဲအသီတဖျၢၣ်ဒုဒီး ယတကိးအိၣ်တဂၤက့နီၤ, အဝဲသးအိၣ်ဟ့ၣ်ယၤက့လီၤ. အဝဲသးအိၣ်ဟ့ၣ်ယၤဒီး အဝဲတဲပျဲယၤဒုနီၤ, ယဲဒၣ်ဒု ယကနၣ်တခီခီဒု မ့ၢ်ယတိၢ်နီၣ်ဘၣ်တလီၤဒု ကဘၣ်တတုၤလၢဒု တဲတဘၣ်က့ဘၣ်နီၤ. တၢ်အဃိသတးန့ၣ်ဒီး ထိန့ၣ် ယတိၢ်နီၣ်ဘၣ်တလီၤဒု ယကက့ၤတဲပျးကဒါသုခဲလၢာ်န့ၣ်လီၤနီၤ. အဃိသတးန့ၣ်ဒီး တၢ်တဲလၢအဝဲဟ့ၣ်ယၤတပိၤအံၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၢ်မုၢ်သီထိလၢအလီၤပျံၤဒီးတၢ်လီၢ်လၢအဆူၣ်, ပှၢ်မုၢ်သီထိလၢအလီၤပျံၤဒီးတၢ်လီၢ်လၢအဆူၣ်န့ၣ်လီၤနီၤ. ဒ်သိးအဝဲဒၣ်တၢ်တဲတပူၤအံၤဒု အဘၣ်ဆဲးဝဲဒၣ်ဒီး ပှၤလဲၤဖံးလဲၤမၤလၢကီၢ်ဂၤ, ပှၤလဲၤအိၣ်လၢကီၢ်ဂၤ, ပကတဲလဲၣ် ဒ်သိးအိၣ်လၢကီၢ်ချၢ, ဟဲက့ၤလီၤဟးလၢယိၤကီၢ်, မ့ၢ်လီၤဒီးဟဲက့ၤလီၤဟးဒီးလၢကစၢ်တဝီနီၤ. လၢအဝဲသ့ၣ်တၢ်ကတိၤအဃိန့ၣ်နီၤ ကဲထီၣ်သးလၢတၢ်ကမူးကမၣ်အိၣ်န့ၣ်လီၤနီၤ. တၢ်အဃိသတးန့ၣ်ဒီး တၢ်တဲတပူၤအံၤန့ၣ် ဘၣ်ဆဲးဝဲဒၣ်ဒ်န့ၣ်လီၤနီၤ. ကဲ ပတမၤယၢၤမၤနီၣ်သးလၢၤဘၣ်နီၤ, ပကလဲၤဆူ ပှၢ်မုၢ်သီထိလၢအလီၤပျံၤဒီးတၢ်လီၢ်လၢအဆူၣ်, ပှၢ်မုၢ်သီထိလၢအလီၤပျံၤဒီးတၢ်လီၢ်လၢအဆူၣ်န့ၣ်လီၤနီၤ. ကဲနီၤ ပှၤတဲဝဲဒၣ်နီၤ တၢ်တနံၤန့ၣ် ပှၤဒီတကိးအိၣ်ဝဲဒၣ်ခံဂၤနၤဧၢနီၤ, ဒ်သိးအဝဲသ့ၣ်န့ၣ်အိၣ်လၢကီၢ်ဂၤ လၢထံဂုၤကီၢ်ဂၤဟဲက့ၤဟးန့ၣ်လီၤနီၤ. ဟဲက့ၤဟးဘျီဒီး ဟဲက့ၤတုၤဝဲဒၣ်လၢတဝီတဖျၢၣ်န့ၣ်လီၤနီၤ, ဟဲက့ၤလီၤဟးဝဲဒၣ်ကဘၣ်ဒ်သိးလၢပယီၤကီၢ်တကပၤန့ၣ်မးနီၤ, ဒ်သိးဝဲဒၣ်ပပှၤကညီအိၣ်လၢပယီၤကီၢ်တဖၣ်န့ၣ် ပကကိးညီလၢကီၢ်သူလ့ၤဝံၤလီၤနီၤ. တၢ်ဃိသတးန့ၣ်နီၤ ပှၤဒီတကိးတၢတၢတဂၤန့ၣ်နီၤ အမံၤဝဲဒၣ်လၢ မီၤကၠီၤဖျဲၣ်, ခံဂၤတဂၤန့ၣ်နီၤ အမံၤဝဲဒၣ်လၢ ဆၣ်စိန့ၣ်လီၤနီၤ. ခံဂၤတဂၤန့ၣ် အမံၤဝဲဒၣ်လၢဆၣ်စိ. တၢ်တနံၤန့ၣ်နီၤ အဝဲသ့ၣ်ဟးက့ၤတုၤဖဲတဝီလၢညါခါ အဝဲသ့ၣ်အိၣ်ဖျဲၣ်လီၤဖှံစၢ်လီၤတဝီတဖျၢၣ်ဘျီန့ၣ်နီၤ ဟဲက့ၤဟးဝဲဒၣ်လၢဒၢးတဖျၢၣ်န့ၣ်, ဟဲက့ၤဟးဝဲဒၣ်လၢအတကိးဖိလၢအမံၤဝဲဒၣ်လၢဖါဟးဆိတဂၤအဒၢးန့ၣ်လီၤနီၤ. ဟဲတုၤဝဲဒၣ်လၢဖါဟးဆိအဒၢးဘျီဒီး ဟဲတုၤဝဲဒၣ်လၢ ဖါဟးဆိအဒၢးဝဲဒၣ်မဲာ်ညါဘျီဒီးကိးဝဲဒၣ်, ဝ့ၢ်ဟးဆိ, ဝ့ၢ်ဟးဆိ. ဖဲန့ၣ်ခါဒီး ဖါဟးဆိအမိၢ်ဒီးအပၢ်န့ၣ်ဟဲကွၢ်လီၤဘျီဒုဒီး, ဒီးဝဲတၢ်ဖုပှၢ်, မတၤတဂၤဟဲကိးဝဲဒၣ်ပဖိခွါတဂၤလဲၣ်နၤ, ဒီးတဲတဘၣ်ဝဲလဲၣ် နလဲၤလီၤကွၢ်စၢ်မးနီၤ. ဖဲန့ၣ်ခါဒီး ဖါဟးဆိန့ၣ် အပၢ်န့ၣ်ဆ့ၣ်နီၤဘျၣ်စါရဲၣ်ရဲၣ်ရဲၣ် လၢအမိၢ်ဒီးအဖီတ့ၢ်ဝဲဒၣ်လၢဒၢးပူၤန့ၣ်နီၤ. ဖဲန့ၣ်ခါန့ၣ်ဒီး ပှၢ်အဝဲဒၣ် အဝၤန့ၣ်လဲၤလီၤကွၢ်ဝဲဒၣ်န့ၣ်, အဝၤလဲၤလီၤကွၢ်ဝဲဒၣ်ဒီး ထံၣ်ဝဲဒၣ်လၢမီၤကၠီၤဖျဲၣ်ဒီးဆၣ်စိဟဲတုၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အသုသ့ၣ်အီၤဒီးကွၢ်နီၣ်တၢ်တဘၣ်ဒီးက့ဘၣ် တၢ်သးပှၢ်ထီၣ်လံကဲန့ၣ် ကွၢ်နီၣ်ဝဲဒၣ်အဖိသၣ်လၢဒိၣ်ထီၣ်တဖးဃီဒီးအဖိခွါဆၣ်စိသဲး ဖါဟးဆိသဲးတဘၣ်လၢၤက့ဘၣ်. တၢ်ဃိသတးန့ၣ်ဒီးကွၢ်လီၤဝဲဒၣ် ဖိဒိၣ်သ့ၣ်, ဒီးသုကလဲၤသုကက့ၤဖဲလဲၣ်နၤ. မုၢ်ဂၤ, ဖါတံၢ်, အဝဲဒၣ်မ့ၢ်ဘၣ်တဲတီပဟးက့ၤဟးဝဲဒၣ်လၢပတကိးအအိၣ်, လၢပတကိးဖါဟးဆိအအိၣ်မး. အိ, နသုဒီတကိးဒီးဖါဟးဆိဧါ, ဒီးနဲဒၣ်နကဲမတၤတဂၤဒ်အဖိလဲၣ်နၤ. လၢညါခါန့ၣ်ဒီး ပကဲဝဲဒၣ် ယဲယကဲဝဲဒၣ်အဝဲဖါတံၢ်တဘျုးဒီးမုၢ်ဂၤသ့ၣ်လၣ်အဖိခွါမး ယမံၤလၢမီၤကၠီၤဖျဲၣ်န့ၣ်. အိ, လီၢ်ခၢၣ်နမိၢ်ဒီးနပၢ်ဒီး ဖါတံၢ်သ့ၣ်ညါနၤ, တၢ်မၤခီဒုဒီး မ့မ့ၢ်လၢနကစၢ်အီၤဒီး နဟးထီၣ် နသုဟးထီၣ်ဖဲဒၣ်ဖဲတဝီတဖျၢၣ်ဒီးန့ၣ်ဖးယံာ်လံဒီး ကွၢ်နီၣ်သုတဘၣ်လၢၤက့ဘၣ်. ဒီးဟဲထီၣ်လၢဒၢးပူၤသ့ ဖိဒိၣ်ခွါ, အဝဲဒၣ်နတကိးခွါဖါဟးဆိန့ၣ် ခဲခါအံၤ အဝဲလဲၤကွၢ်ကျီၢ်ဧဲ, တကၠိၢ်လီၤအဟးက့ၤတုၤလီၤ, မုၢ်ဃ့ၢ်လီၤကဲကဲအဃိသတးန့ၣ် တကၠိၢ်ဖိအဟးက့ၤတုၤလီၤ, အိၣ်ခိးဆိဖဲတကၠိၢ်ဖိသ့နၤ. ဖဲန့ၣ်ခါန့ၣ်ဒီး အဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်လီၤ. အဝဲဒၣ်မီၤကၠီၤဖျဲၣ်ဒီးဆၣ်စိခံဂၤန့ၣ် လဲၤထီၣ်တုၤဝဲဒၣ်လၢဒၢးပူၤဘျီဒုန့ၣ်ဒီး ပှၢ်အဝဲဒၣ် ဖါဟးဆိဒီးအမိၢ်ဒီးအပၢ်န့ၣ်တဲဝဲဒၣ် မီၤကၠီၤဖျဲၣ်ဒီးဆၣ်စိန့ၣ်, ဒီးနသုလီၤမၢ်မးလၢတဝီတဖျၢၣ်အံၤဖးယံာ်လံဒီး နၢ်ဟူပှၤတဲမးလၢသုလဲၤကီၢ်ချၢလံတမ့ၢ်ဧါ, အဝဲဒၣ်ကၠီၤဖျဲၣ်, မ့ၢ်တံၤ တၢ်မၢခီဒုဒီး အဝဲပလဲၤအိၣ်နံၣ်ယဲၢ်လါယံာ်လီၤဒီး ခဲပဟးက့ၤလီၤဟးမး, ဟးက့ၤလီၤဟးလၢယိၤကီၢ်ဘျီဒီးအံၤ ယကိးထီၣ်လၢယတကိးဝဲဒၣ်ဆၣ်စိတဂၤလီၤဒီး ပဟးက့ၤလီၤဟးလၢ ဖှံစၢ်တဝီလၢကစၢ်ဒူကစၢ်တဝီကဲကဲအံၤမး. အိ, မ့ၢ်ကဲန့ၣ် ဖိဒိၣ်ခွါ, လၢနမိၢ်နပၢ်မး အိၣ်ဆူၣ်အိၣ်ချ့ဧါ. ယမိၢ်ယပၢ်အိၣ်ဆူၣ်အိၣ်ချ့လဲၣ်, ဒီးအတဟးက့ၤလီၤဟးအီၤ. အဟးက့ၤ တၢ်မၤဒီးအဝဲအိၣ်တီၢ်ဝဲဒၣ်လၢယိၤကီၢ်န့ၣ်မး, အိၣ်တီၢ်ဝဲဒၣ်လၢဘဲကျိးန့ၣ်. အိ, အအိၣ်တီၢ်လၢဘဲကျိးန့ၣ်. ဒီးမ့ၢ်အိၣ်ဆူၣ်အိၣ်ချ့ဒီး ဖါတံၢ်ဒီးမုၢ်ဂၤဒီးသးခုဝဲဒၣ်က့ၤ, တ တဲထံၣ်ဘၣ်လီၤဒီးအသုသးဝဲဒၣ်ဖးယံာ်လံ, မ့ၢ်ဘၣ်တဲတတီၤနမိၢ်လၢနပၢ်န့ၣ်နီၤ ဟးထီၣ်ဝဲဒၣ်ဖဲတဝီတဖျၢၣ် လဲၤထီၣ်အိၣ်ဝဲဒၣ်လၢဘဲကျိးန့ၣ် ဖးယံာ်လံလၢနနီၢ်ဖိပံနဲကဲၣ်အခါလံဒီး ခဲခါအံၤဒီးဖါတံၢ်သဲးကွၢ်နီၣ်နၤတဘၣ်က့ၢ်ဘၣ် ဝံသးစူၤနီၤ ဖိဒိၣ်ခွါ, တဘၣ်နီတမံၤဘၣ်တံၢ်, ယဲဒၣ်ဟီဒုးယကစၢ်ဖှံစၢ်ဒီးတဝီယဲၢ်ဒီး ယဟဲက့ၤဟးဒီး အဝဲဒၣ်ယကွၢ်နီၣ်ဝဲဒၣ်ယကိးဖးဟးဆိအဟံၣ်ဘၣ်အဃိသတးန့ၣ်ဒီး ယဟဲက့ၢ်လီၤ. အိၣ်ခိးတကၠိသု, မ့ၢ်သုအီၣ်ထံ, သုအီၣ်မ့ၤအီထံဝံၤလံဧါ ဖိဒိၣ်သ့ၣ်, ဟါ အီၣ်မ့ၤအီထံတဝံၤတဘၣ်ဒီးတံၢ်, အီၣ်မ့ၤအီထံမ့ၢ်တဝံၤအဘၣ်ပိာ်လီၤအံၤ လဲၤလဲၤအီၣ်လုၢ်ဆိထံန့ၣ် ဖဲမုၢ်ဂၤဒၢးကီၤလၤဒ့န့ၣ် အိၣ်လၢထံကမျၢၢ်တဆူနထံၣ်ဧါ, လဲၤအီၣ်လုၢ်ထံဖဲန့ၣ်မ့ၢ်ဝံၤမးဒီးလၢနတကိးဖးဟးဆိမ့ၢ်ဟဲက့ၤမးဒီး နသုတဲမုၢ်တဲတကိးဘျီဒီး တဲနံၤတဲကြးအီၣ်အီမ့ၤတကိးဒ်သိးသိးယါနီၤ, ပှၤနအိၣ်တကၠိဖိဘျီန့ၣ်နီၤ ဝဲဒၣ်ဖးဟးဆိန့ၣ်ဟဲက့ၤလံ, ဟဲက့ၤထီၣ်နီလၢကျီၢ်တကရၢ ဟဲက့ၤထီၣ်နီလၢကျီၢ်တရၢဘျီန့ၣ်နီၤ နီနုာ်ဝဲဒၣ်အကျီၢ်လၢအကရၢပူၤ, နီနုာ်လီၤဝဲဒၣ်အကျီၢ်လၢအကရၢပူၤမ့ၢ်ဝံၤဘျီန့ၣ်နီၤ ကုာ်လီၤန့ၢ်ဝဲဒၣ်ကျီၢ်မ့ၣ်အူမနုၤသ့ၣ်မနုၤလၢာ်ကၠီပျီဘျီဒီး ဟဲက့ၤဃီၤလၢဒၢးပူၤန့ၣ်လီၤ. ဟဲက့ၤဃီၤလၢဒၢးဘျီန့ၣ် ဘၣ်တိၢ်နီၣ်ဝဲဒၣ်လၢအတကိးဖိခံဂၤန့ၣ်နၤဧၢ, အဝဲသ့ၣ်န့ၣ် လီၤဖးလၢနီၢ်ဆံးခါနာ်က့ ကွၢ်နီၣ်လိာ်သးဘၣ်လီၤ, တၢ်မ့ၢ်ဘၣ်တဲတီဖိသၣ်ကဒဲဒဲန့ၣ် ဒိၣ်ထီၣ်မုာ်လိာ်သးဘျီဒီး ကွၢ်နီၣ်လိာ်သးဘၣ်ဝဲ, ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်မီၤကၠီၤဖျဲၣ်ဘျီန့ၣ် တဲဝဲဒၣ် ကၠီၤဖျဲၣ်, နတၢ်အံၤနဟဲက့ၤဟးလၢတဝီမုၢ်နီၤ, ဒီးတကိးခွါဧၢ ယဟဲက့ၤဟးဝဲယၤ, နတထံၣ်ဘၣ်နၤဘၣ်ဖးယံာ်လံဒီး မ့ၢ်နဲနလဲၤအိၣ်လၢဘဲကျိး ယနၢ်ဟူဝဲတဲဘၣ်ယၤလၢညါသုလဲၤလၢကီၢ်ချၢလံဒီး မ့ၢ် သုလဲၤအိၣ်စံၣ်ပျ့ၤယၤလၢန့ၣ်, ဒီးစံၣ်ပျ့ၤဝဲယၤအံၤ ပဟဲက့ၤလီၤဟးလီၤဒီး တၢ်ဃိသတးန့ၣ် ယသ့ၣ်နီၣ်ဘၣ်နၤဘျီဒီး ယဟဲက့ၤဟးလီၤလိၤညီလၢကစၢ်တဝီကဲကဲအံၤမး, အါ ဂ့ၤဂ့ၤဂ့ၤလီၤတကိး, ပှၢ်နၤလၢဘၣ်ယဲဒၣ်ဒီး တၢ်လဲၤထီၣ်လဲၤထီတအိၣ်နီတမံၤဘၣ် အိၣ်ဒီးဘၣ်ကွၢ်ကျီၢ်ကိးနံၤဒဲးကိးနံၤဒဲးလီၤ. တဘၣ်နီတမံၤဘၣ်နဟါ နကွၢ်ဘၣ်ကျီၢ်မးန့ၣ် နအိၣ်ဘၣ်မုာ်မုာ်ခုၣ်ခုၣ်ဒၣ်ခီဒံး, ပှၢ်မ့ၢ်ဒ်န့ၣ်ဒီး သုအီၣ်မ့ၤအီထံဝံၤလံဧါ, အီလုၢ် အီၣ်မ့ၤအီထံတဝံၤဒံးဝဲလဲၣ် အီလုၢ်ထံဝံၤလံဧါ ပအိၣ်ခိးအီၣ်မ့ၤလၢနၤဃိသးန့ၣ်ဒီး, ဖဲန့ၣ်ခါန့ၣ်ဒီး ပှၢ်ဖးဟးဆိန့ၣ်တဲဝဲဒၣ် ဝ့ၢ်မိၢ်, ဒီးနဖီမနုၤဒုလဲၣ်နၤ လၢဘၣ်အံၤယတကိးခံဂၤအံၤ ဟဲက့ၤလီၤဟးယဲယဲအံၤဒီးအဝဲ ဖီဒုးအီၣ်တၢ်မ့ၢ်ဝံၣ်သု, ဖိခွါဧၢနၤ ဝဲဒုးဖီဒုးအီၣ်နၤမနုၤဒုလဲၣ်ဒုတဲတဘၣ်ဘၣ်နၤ တၢ်တနံၤညါအံၤဒီး မိၢ်လဲၤကဝဲၤအီၣ်ညၣ်လၢထံကျိဖိလၢစံာ်ပျီပူၤန့ၣ် န့ၢ်ဝဲဒၣ်ဆွဲၣ်ဖိတဒီၣ်ဖိ ညၣ်လံၣ်ဖိ ညၣ်လံၣ်ဖျိဖိ ဝဲဒၣ်ညၣ်ဘၢၣ်ဘီဖိမ့ၢ်လီၤဒီး ညၣ်ဘၢပလိာ်ဖိ ဒီးချိၣ်ဖိ ဒီးဆွဲၣ်ဖိ ဒီးတဒီၣ်ဖိ မိၢ်ကဖီအီၣ်တၢ်တဒူၣ်အံၤလီၤမုၢ်, အါပှၤမိၢ်ဝဲန့ၣ်ဒုးကနၤလီၤနၤ ကအီၣ်ဝံၣ်ကတၢၢ်လီၤတၢ်တပၣ်န့ၣ်, ဖီမ့ၤမ့ၢ်အါနီၤ ပအီၣ်လၢပဒီတကိးသၢဂၤယဲဒုးဘၣ်သ့ၣ်ကလၢၤအါတကဲး, မိၢ်သ့ၣ်ညါလံလၢနဟဲက့ၤတတုၤဒံးဘၣ်ခါန့ၣ် မိၢ်ဒိထီၣ်ဃာ်မ့ၤလါထးလံ, အၢ ခ့မ့ၢ်အိၣ် ကဲန့ၣ်ယကလဲၤအီၣ်လုၢ်ထံတမီနီၤ, တကိးခွါ ယကလဲၤအီၣ်လုၢ်ထံတမီနီၤ အိၣ်ခိးယၤကၠိဖိနီၤ, ပှၢ်နၤ ဖဲန့ၣ်ခါန့ၣ်ဒီး အဝဲဒၣ်ဖးဟးဆိန့ၣ် အမိၢ်တဲအီၤ, ဒီးဖိခွါ, တချုးနအီၣ်လုၢ်ထံဘၣ်ဒီး နလဲၤသွဲၣ်န့ၢ်ဝဲဒၣ်ထံလူၤကၠီၤလၢ အဝဲဒၣ်အဘီၣ်ဘီၣ်နီၣ်တကပၤအဂီၢ်ဖိ, လဲၤမိၢ်ပျ့ၢ်အီၣ်ပၠးလၢတၢ်တိၢ်လၢ မိၢ်မၤဝဲဒၣ်တၢ်တိၢ်အဆၣ်လၢတၢ်တိၢ်ကျဲၤလၢညၣ်အံၤ ဘၣ်ဒီးကဝံၣ်ဃိသးန့ၣ်ဒီး အဝဲလဲၤမၤန့ၢ်တၢ်အ့ၣ်ထီးဖိ န့ၣ်ဟ့ၣ်ယိၣ်ထံဖိမနုၤဖိတစဲးတမှဲၤဖိမး လၢထံလူၤဒီးန့ၣ်, မိၢ်, ဖဲန့ၣ်ခါန့ၣ်ဒီး ပှၢ်ဖးဟးဆိန့ၣ် ဖီၣ်ထီၣ်န့ၢ်ဝဲဒၣ်ဃဲၤတဘ့ၣ်ဘျီဒီး လဲၤလီၤသွဲၣ်န့ၢ်ဝဲဒၣ်ထံလူၤကၠီၤန့ၣ်လီၤ. လဲၤသွဲၣ်ဝဲဒၣ်ထံလူၤကၠီၤဘျီဒီး ဟဲက့ၤဖ့ၣ်ဒုလီၤအမိၢ်, ဟဲက့ၤဖ့ၣ်ဒုလီၤအမိၢ်ဘျီဒီး အကစၢ်အီၤဒုလဲၤအီလုၢ်ထံဝဲဒၣ်န့ၣ်နီၤ. လဲၤအီလုၢ်ထံဝံၤဘျီဒီး ဟဲက့ၤကူလံာ်ကူလဲသးမ့ၢ်ဝံၤဘျီဒုန့ၣ်နီၤ အမိၢ်အီၤဒီးဖီဝဲဒၣ်ဝံၤ, တ့အီၣ်ညၣ်အုၣ်ထံအီၤဒီးဝံၤ, တ့အီၣ်တၢ်ဟ့ၣ်ယိၣ်ထံအီၤဒီးဝံၤ, တ့အီၣ်တၢ်ဒိးတၢ်လၣ်သဲးဝံၤဘျီဒီးဆံးနီၤ အီၣ်မ့ၤဝဲဒၣ်ဒီး ဖးဟးဆိအမိၢ်ဒီးအပၢ် မ့ၢ်ဝံၤလီၤဒီး မီၤကၠီၤဖျဲၣ်ဒီးဆၣ်ဆိ အဝဲဒၣ်ဒီမုၣ်ဒီတကိး ဒီဖိဒိၣ်ဖါတံၢ်ဒီဖိပၢ်တဖုန့ၣ်ဆံးနီၤ အီၣ်ဝဲဒၣ်မ့ၤန့ၣ်လီၤနီၤ. ပှၢ်နၤ အီၣ်မ့ၤအီထံခါဒီးတဲတကိးဒၣ်တၢ်ဂ့ၢ်တၢ်ကျိၤဒ်သိးလၢညါ အဝဲသ့ၣ်အီၤဒီးလဲၤအိၣ်လၢကီၢ်ချၢ ဟဲက့ၤလီၤယတဲပၠးဝဲဒၣ်ဒီး ပှၢ်အီၣ်ဝဲမ့ၤတၢ်တဟါန့ၣ်ဒီး ဝံၣ်ဘဲဘဲဒီးတမုၣ်တကိးခံဂၤသၢဂၤန့ၣ် မုာ်ဒိၣ်မးလီၤနီၤ. တုၤလၢအီၣ်မ့ၤဝံၤဘျီဒုန့ၣ်ဒီး ပှၢ်တၢ်ဒ်သိးတဝီတဖျၢၣ်န့ၣ်ဟီဒု ပှၤတၢ်အိၣ်သးဟီဒု ဒ်သိးလၢအခါမ့ၢ်ဘၣ်လၢမုၢ်ဟါလီၤဘျီဒုန့ၣ် ပှၤမံဝဲဒၣ်ချ့ဆိဆိဖိလီၤ. ဒ်သိးလၢဂီၤခီသီခါဒိတကျိးထီၣ်တၢ်အဆ့ၣ်ဘျီဒီး ပှၤဂဲၤထၢၣ်ဖီအီၣ်တ့ၤအီၣ် လူသီခါဆိတနီၤ လူသီခါဆိနီၤ လဲၤလၢစံာ်ပျီပူၤတနီၤ လဲၤလၢစံာ်ပျီပူၤ တၢ်ဃိသးန့ၣ်ဒီး မ့မ့ၢ်လၢအဝဲဒၣ်ဖးဟးဆိအမိၢ်ဒီးအပၢ်န့ၣ်ဟီဒုဒီး ဒ်သိးအဝဲသ့ၣ်အိၣ်ညီနုၢ်ဝဲဒၣ်အသိးန့ၣ် မုၢ်အီၣ်မ့ၤဝံၤဒီးမုၢ်ပီခံးလီၤဒီး က့ၤဝဲလီၤလၢဒၢးပူၤဒီးမံဝဲဒၣ်န့ၣ် မ့မ့ၢ်လၢအဝဲဒၣ်ဖးဟးဆိ မီၤကၠီၤဖျဲၣ်ဒီးဆၣ်ဆိသၢဂၤန့ၣ်ဟီဒု ပှၢ်မံတန့ၢ်ဘၣ်နၤ မံတန့ၢ်ဘၣ်ဃိသးန့ၣ်ဒီး ဒီတကိးသၢဂၤန့ၣ် တဲတကိးဝဲဒၣ်နၤန့ၣ် ပှၢ်နၤတကိးဧၢ, နနလဲၤအိၣ်လၢထံဒိၣ်ကီၢ်ဒိၣ်ထံလဲၢ်ကီၢ်လဲၢ်ကဲကဲန့ၣ်ဒု ဘၣ်ဒီးနတၢ်လဲၤခီဖျိဒုကအါတကဲနၤ တၢ်မိၢ်ခီဒုး တဘၣ်ဒီဝဲဒၣ်လၢကၠီတဝီဘၣ်ယါနီၤ, နဟဲက့ၤဟးလၢကၠီတဝီဒုး နသ့ၣ်ညါတၢ်လီၤ, မ့ၣ်အူဖးဆါဒီး ပဘၣ်ဒွဲၣ်ဝဲဒၣ်လၢမ့ၣ်အူဒၢကဲကဲအံၤလီၤ. ဒ်သိးလၢခူပူၤဝ့ၢ်ပူၤဟီဒုးဒီး ပှၤဒွဲၣ်ဝဲဒၣ်ဒီးမ့ၣ်အူမံလိမံဒီးဒီး ဝဲကကပြုၢ်ဝဲ အခါမ့ၢ်ဘၣ်လၢနဘၣ်ပ့ၤမးဒီးနပ့ၤ ဝဲဒၣ်ဒုးတၢ်တပာ်န့ၣ်တအိၣ်ဘၣ်နၤ, တၢ်ဃိသးန့ၣ်ဒုးဒီး တမံၤဂ့ၤတမံၤဂ့ၤဒီး ပကတဲသကိးတၢ်လၢတၢ်ခံးကျါကဲကဲလီၤယါနီၤ. ပှၤနၤ စးထီၣ်ဖဲန့ၣ်ဒီး ဒီတကိးသၢန့ၣ် တဲသကိးထီၣ်ဝဲဒၣ် တကိး, ဖဲန့ၣ်မိၢ်ကၠီဖျဲၣ်တဲဝဲဒၣ် ခဲမုၢ်ဆ့ၣ်န့ၣ် အဝဲနမ့ၢ်လဲၤကွၢ်ကျီၢ်န့ၣ်နီၤ ပကလဲၤပျးနခံမ့ၢ်နီၤ, အိၣ်ဒၣ်ပအိၣ်လၢဘၣ်န့ၣ်ခါန့ၣ်နီၤ ပတၢ်ဟးဃုအီၣ်ဘၣ်ဒ့ၣ်ဖိညၣ်ဝဲလၢထံကျိဖိဒ်သိးလၢထံခိၣ်ထံခံကဲကဲအံၤနီၤ တစဲးစဲးဘၣ်. ဒီးနဲနလဲၤကွၢ်ကျီၢ်ဖျီတပၤလီၤ. ဒီးယလဲၤကွၢ်ဝဲဒၣ်လၢကစၢၢ်ဖါသူတလူၢ်န့ၣ် အခီၣ်ထံးန့ၣ်, နတမံၤတမံၤအံၤဒီး ခဲဂီၤနမ့ၢ်လဲၤကွၢ်ကျီၢ်န့ၣ်နီၤ ပကလဲၤပျးနခံယါနီၤ, ပလဲၤပျးနခံဘျီဒီး ပကဃုခးအီၣ်ဒီးထိၣ်ဖိလံၣ်ဖိ, မ့ၢ်ဘျီဒီး ပကဖီတ့ၢ်အီၣ်လၢပီၢ်ပူၤကဲနီၤ ဘၣ်ဒီးကဝံၣ်ဒၣ်, ကွၢ်လၢနၤလီၤ တဘၣ်နီတမံၤဘၣ် လၢအဝဲဒၣ်တစံးဒဲန့ၣ်နီၤ အဝဲဒၣ်တပၢၤနီၣ်ဒိအိၣ်ကကနးနးလီၤ. တၢ်ဃိသးန့ၣ်ဒီး ပလဲၤစံန့ၢ်တပၢၤနီၣ်ဒိဖဲန့ၣ်လီၤဒီး ကွၢ်ဖဲကပျၢ်လီၤကျီၢ်ဘျီဒီး ပလဲၤဃုအီၣ်ဒ့ၣ်ဖိညၣ်ဝဲလၢထံခံထံကျိထံကွၢ်ထံကရီၤလၢကစၢၢ်တလူၢ်န့ၣ် အခီၣ်ထံးန့ၣ်ယါနီၤ. ပှၤနၤ စးထီၣ်ဖဲန့ၣ်ဒီး အဝဲသ့ၣ်ဒီတကိးသၢဂၤန့ၣ်နီၤ တဲသကိးဒၣ်တံတူာ်တံတူာ်ဖဲတၢ်တနၤန့ၣ်ဒီး မုၢ်ဝါထီၣ်ဘျီဒီးမံ, မုၢ်နၤယီၤထီၣ်ဘျီဒီးမံဝဲဒၣ်န့ၣ်လီၤနီၤ. တုၤလၢဂဲၤထၢၣ်ဂီၤခီဘျီန့ၣ်နီၤ ပှၤဖါဟးဆိန့ၣ် လဲၤစံၣ်လီၤလၢကျီၢ်ကရၢန့ၣ် ဝးကျီၢ်အ့ၣ်ဘျီဒီး နီၢ်အ့ၣ်နီၢ်ဆံၣ်ဝဲဒၣ်ကျီၢ်ဘျီဒီး ပာ်ယူၤဃာ်ဝဲဒၣ်ကဲန့ၣ်နီၤ. တုၤလၢဟးက့ၤတုၤဘျီဒီး ပှၤအဝဲတဲပျးဝဲဒၣ်မိၢ်န့ၣ်ဧၢ တၢ်တနံၤညါအံၤ ကတကိးခံဂၤအံၤနီၤ အဝဲကလဲၤပျးယခံ လဲၤကွၢ်ကျီၢ်အဃိသတးန့ၣ် ပကလဲၤဖီတ့ၢ်အီၣ်လၢကဝဲဒ်န့ၣ်, ဒီးကွၢ်လၢနၤယါ ဖိခွါဧၢ နတကိးဒီးဟးက့ၤဟးလီၤဖးဖးယံာ်မး ဟးက့ၤဟးတဘျီလီၤကဲအံၤဒီး နမ့ၢ်လဲၤကၠီၤဒီးလဲၤကၠီၤယါ ဖိခွါ တဘၣ်တၢ်နီတမံၤဝဲလဲၣ်နၤ. ဖဲန့ၣ်ခါန့ၣ်ဒီး ပှၤဒီမုၣ်ဒီတကိးသၢဂၤန့ၣ်နီၤ ဝံၤဒီးထၢၣ်ဂၤဖျၢၣ်ဂၤဖျၢၣ်လၢချံကွၢ်ဂၤခိၣ်ဂၤခိၣ်လၢထၢၣ်အိၣ်ဘျီဒီး နီၣ်ထီၣ်ဝဲဒၣ်ကျီၢ်လီၤဒီး လဲၤဝဲဒၣ်စံာ်ပျီလၢအဝဲသ့ၣ်လဲၤကွၢ်ကျီၢ်ကစၢၢ်ဖါသူတလူၢ်န့ၣ်အကပၤန့ၣ်လီၤ. ပှၤနၤ ဖဲန့ၣ်ခါန့ၣ်နီၤ အဝဲသ့ၣ်လဲၤတုၤလၢကစၢၢ်ဖါသူတလူၢ်န့ၣ် အခီၣ်ထံးအိၣ်ဒီးတၢ်ပျီစံာ်ပျီပူၤသ့ၣ်တဖၣ်န့ၣ်ဘျီဒီး နီၤလီၤဝဲဒၣ်အကျီၢ်လၢစံာ်ပျီပူၤန့ၣ်ဘျီဒီး လၢအသုဒီတကိးသၢဂၤန့ၣ်နီၤ လဲၤဃုအီၣ်ဝဲဒၣ်တၢ်လၢထံခိၣ်ထံခံလၢအဟဲလီၤယွၤဆဲးဂီၤသးလၢစံာ်ပျီပူၤသ့ၣ်တဖၣ်န့ၣ်လီၤနီၤ. တၢ်ဒ်သိးဆၢကတီၢ်ဖဲန့ၣ်ဟီဒီး ဘၣ်လၢပှၤမၤဘုမၤဟုသ့ၣ်မနၤဝံၤလံဘျီဒ်န့ၣ်ဒီး အပျၢ်လီၤကျီၢ်မ့ၢ်ဝံၤလီၤဒီး တၢ်ဘၣ်ယိၣ်ဘၣ်ဘှီလၢကလဲၤအီၣ်ဝဲဒၣ်ပှၤဘုပှၤဟုပှၤတၢ်ဒိးတၢ်လၣ်ပှၤတၢ်ဖိမဲသဲးတအိၣ်ဝဲဒၣ်လၢၤက့ဘၣ်. တၢ်ဃိသးန့ၣ်ဒီး ပှၤဒီတကိးသၢဂၤန့ၣ် ကွဲထီၣ်လီၤသးဘျီဒီး လဲၤထီၣ်ဝဲဒၣ်လၢထံကျိထံကွၢ်လၢအဟဲလီၤလၢပှၢ်ကျါတပၤန့ၣ်လီၤနီၤ. ဖဲန့ၣ်ခါန့ၣ်လဲၤဘျီဒ်န့ၣ်ဒီး ပှၤတဲဝဲဒၣ်တကိး နသုတၢ်လီၢ်တပာ်အံၤနၤ ပှၤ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 မုာ်တၢ်မးနီၤ နကွၢ်တဘျီဃီန့ၣ် ဘၣ်နမဲာ်သၣ်န့ၣ် ခုယုၢ်ကလၤ ဒ်သိးမ့မ့ၢ်ပလဲၤအိၣ်လၢကီၢ်ချၢန့ၣ်ဟီဒ်န့ၣ်နီၤ ပှၤထံၣ်ထိၣ်နဲၣ်ဟံၣ်တဲာ်ဃီတဲာ်လီၤ. တၢ်ဃိသးန့ၣ်ဒီး တထံၣ်ဘူးတၢ်လီၢ်လၢအမုာ်အမုာ်ကဲကဲဘၣ်. အဃိသးန့ၣ်ဒီး ပှၤဟးက့ၤဘၣ်တဘျီတဘျီကဲဒီး ဘၣ်သူၣ်သးမုာ်က့ၤမးနၤ. အဃိသးန့ၣ်ဒီး ဘၣ်နသးမ့ၢ်မုာ်န့ၣ်ဟဲဂီၢ်ကၠီဖျဲၣ်. အဃိသးန့ၣ်ဒီး ယကလဲၤစၢၤနၤလၢထံခံအိၣ်ဒီးညၣ်အိၣ်အါအလီၢ်န့ၣ်မးနီၤ. တၢ်မုာ်ခီဒုး ပဟဲကခါယီၤဒုး ဒ်သိး ကးအီၤဒီးတပာ်အံၤဘၣ် တခွဲးအီၤဒီးတပာ်အံၤဘၣ် တၢ်မၤလၢဖီၣ်ညၣ်အီၤနဖီၣ်ကန့ၢ်ကဧါ. မီၤကၠီဖျဲၣ်န့ၣ် ကးဝဲဒၣ်အဝဲ ဖါဟးဆိန့ၣ်ကဲကဲန့ၣ်မးနီၤ. ဖဲန့ၣ်ခါန့ၣ် ဖါဟးဆိန့ၣ်တဲဝဲဒၣ် အလါနၤတဘၣ်ကိၢ်ဘၣ်, ယကစၢ်တဝီလၢယကစၢ်ကဲကဲန့ၣ် ယဟးမၤအီၣ်ဘၣ်လီၤ ပျးယခံအီၤ. ပှၢ်နၤ ဖဲန့ၣ်ခါဘျီန့ၣ်နီၤ အဝဲသ့ၣ်လဲၤထီၣ်တုၤဝဲဒၣ်လၢထံချၢးဂၤသးအိၣ်တတီၤမးနီၤ. ဒ်သိးတၢ်ကိၢ်ဘျီဒုးန့ၣ်နီၤ တၢ်ကိၢ်ဘျီဒုးဒီး ထံလီၤယွၤလီၤထံအိၣ်တီၢ်အံၤတကွံတကွံအိၣ်ကဲကဲန့ၣ်ဒီး ဖဲန့ၣ်ခါန့ၣ်နီၤ ဖါဟးဆိန့ၣ်ကွၢ်ဝဲဒၣ် ဖါဟးဆိန့ၣ်ကွၢ်ဝဲဒၣ်လၢထံတကွံဖိလၢ ဒ်သိးညၣ်အိၣ်အါအါဘျီဒီး မ့ၢ်သးတတးဝဲဒီးကလီၤသံးဘျီဒီး ဖီၣ်ကဲကဲန့ၣ်ဒုး ဘၣ်ထီၣ်ကကဲနၤ. ဖဲန့ၣ်ခါန့ၣ်ဒီး ပှၢ်ဖါဟးဆိန့ၣ်တဲဝဲဒၣ် ကၠီဖျဲၣ် ဆၣ်ဆိ ဘၣ်လီၤ ထံတကွံဒီး ညၣ်အိၣ်ဒီဒူၣ်လီၤ. တၢ်ဃိသးန့ၣ်ဒီး ပကသးလီၤသံးအီၤနီၤ, ပသးမ့ၢ်ဝံၤမး မ့ၢ်လီၤသံးမးဒီး ပကစံၣ်လီၤဖီၣ်ညၣ်ယါနီၤ. ပှၢ်စးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်တီတ့ၢ်ဝဲဒၣ်ထံလၢဃၣ်ဃၢၤဟဲလီၤယွၤကသ့သ့ၣ် ကလဲၤယွၤလၢဃၣ်ဃၢၤတကပၤ, အိၣ်တီဝဲဒၣ်လၢထံတကွံန့ၣ်ဘျီဒီး အဝဲသ့ၣ်သးဝဲဒၣ်န့ၣ်နီၤ. ဖဲန့ၣ်ခါန့ၣ် ဖါဟးဆိအီၤဒုး တၢ်အဝဲအိၣ်ညီနုၢ်ဖဲတဝီဘၣ်မၤယဲလဲၣ်ဒီးမၤဝဲဘၣ်နီၤ. မ့မ့ၢ်လၢပှၤကီၢ်ချၢအတကိးခွါခံဂၤန့ၣ်ဟီဒုး တကျၢၤတၢ်နီတမံၤအဃိသတးန့ၣ် ဆ့ၣ်နီၤကွၢ်ဝဲဒၣ်ဖါဟးဆိန့ၣ်သးထံန့ၣ်နီၤ. အဝဲသးထီၣ်ဝဲဒၣ်ဟီၣ်ဃီၣ်န့ၣ်နီၤ. သးဝဲဒၣ်ဒုးတမ့ၢ်သးဝဲဒၣ်လီခီ သးဝဲဒၣ်လၢထံဘိတမ့ၢ်ဘၣ်နီၤ. မၤဝဲဒၣ်ဒီးအခိၣ်မီၤရှါတဘ့ၣ်လီၤဒီး ဝၤဝဲဒၣ်ဃီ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  တၢ်ထံအီၤဒုးတမ့ၢ်လၢအါပသ့ၣ်က့ဘၣ်. အဃိသတးန့ၣ်ဒီး သးဝဲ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 တၢ်စ့ဖိဘျီဒီး ထံလီၤသံးဘျီဒီး ပှၢ်ဒီမုၢ်ဒီတကိးသၢဂၤန့ၣ် ဆ့ၣ်နီၤဖီၣ်ဝဲဒၣ်ညၣ်န့ၣ်နီၤ. ဖီၣ်ဝဲဒၣ်ညၣ်ဒုး အိၣ်ဒီးညၣ်ဖိအီၤဒီးအိၣ် အိၣ်ဒီးဆွဲၣ်ဖိအီၤဒီးအိၣ် အိၣ်လၢတဒီၣ်ဖိအီၤဒီးအိၣ် အိၣ်ဒီးညၣ်လံၣ်အီၤဒီးအိၣ် မ့ၢ်ဝံၤလီၤဒီးအိၣ်ပၠးဒီး တၢ်ညၣ်ဘၢပလူၤအီၣ်ဒီးအိၣ်အိၣ်ဆိၣ်န့ၣ် တဲတၢ်ဖိစၢ်န့ၣ် ဖဲန့ၣ်ခါဒီး ပှၢ် မ့မ့ၢ်လၢ မီၤကၠီၤဖျဲၣ်ဒီး ဆၣ်စိအီၤဒုဒီး ဖီၣ်ဒၣ်တဘၣ်တဖီၣ်ညီနုၢ်ဝဲဒၣ်နီတဘျီဝဲဒီး အဖီၣ်ဝဲဒၣ်န့ၢ်ဝဲလၢအဆံးဆံးအစှၤစှၤန့ၣ်နီၤ. မ့မ့ၢ်လၢ အဝဲဒၣ်ဖးဟးဆိအီၤဒု ကဲဝဲဒၣ်ပှၤကစၢ်တဒူတဝီဒီး အဝဲဖီၣ်ညီနုၢ်အီၣ်ညၣ်ကဲန့ၣ်ဒီး ဖီၣ်ဝဲဒၣ်န့ၢ်လၢအဒိၣ်အဒိၣ်, တဒီၣ်ဖိသ့ၣ်မနၤ ဖီၣ်ဝဲဒၣ်လၢအဒိၣ်အဒိၣ်, ဖဲန့ၣ်ခါန့ၣ်နီၤ ဖီၣ်ညၣ်ဝံၤလီၤဒီးန့ၢ်ဝဲဒၣ်ဒီဒူၣ်ညါအံၤနၤ တဲဒၣ်ဖိစၢ်န့ၣ် န့ၢ်ဝဲဒၣ်ကဘၣ်လၢတကပၤခံကပၤအံၤဒီး ဆွဲၣ်ဝဲတဒီၣ်ဝဲကွၢ်မိၢ်မိၢ်နီၢ်နီၢ်ဘျီဒီး ဖဲန့ၣ်ခါန့ၣ်နီၤ ကွၢ်ဝဲဒၣ်လၢဖီၣ်ညၣ်လၢာ်ဘျီဒုဒီး ပှၢ် အဝဲဒၣ်ဖးဟးဆိန့ၣ်တဲဝဲဒၣ် ကၠီၤဖျဲၣ် ကဲကဲကဲ ပက့ၤဂီၤလၢယစၢၤဒဲအီၤ, ပက့ၤဖီဝဲဒၣ်လၢစၢၤဒဲဃဲဃဲဃဲ ဟုဘ့ၣ်ခၣ်သးအိၣ်ကကနးနးလီၤဖဲန့ၣ်, အါ က့ၤပိနၤ ပှၢ်နတၢ်အံၤ မ့ၢ်သ့ၣ်ညါဟးက့ၤကၠီၤဒီး phone လၢဒိတၢ်ဂီၤဂ့ၤဂ့ၤတဖျၢၣ်ဝံၤလီၤ, ဒိဘျီဒီးပာ်လီၤလၢ YouTube ဘၣ်ဒီးပှၤကွၢ်ကမုာ်ဒီဒူၣ်, တၢ်လၢ YouTube န့ၣ်မနုၤဒုလီၤ, ဒီး YouTube ဒီးဆၢကတီၢ်ခါခါအံၤ ပှၤကွၢ် YouTube အါမး နတသ့ၣ်ညါအီၤ, YouTube န့ၣ်ဒ်သိးပှၤဒိတၢ်ဂီၤမူဘျီဒီး ပှၤဟးဒိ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 လီၤဒီး ပှၤက့ၤတ့ထီၣ်ဝဲဒၣ်ဘျီဒီး ပှၤတီၢ်လီၤလၢ YouTube န့ၣ်နီၤ ပှၤကွၢ်ဒီးဝဲမုာ်မး, တၢ်သ့ၣ်တဖၣ်န့ၣ်နီၤ ပှၤအိၣ်လၢကီၢ်ချၢတဖၣ်န့ၣ် ကွၢ်ဒီးဝဲဒၣ်မုာ်မး, မ့မ့ၢ်ယမိၢ်ဒီးယပၢ်မးကွၢ်ကိးနံၤဒဲးလီၤ, ဒီးအကွၢ်ဝဲလၢ YouTube ဒီး အတကွၢ်လၢတၢ်ဂီၤမူအီၤ, ဒီးတၢ်ဂီၤမူန့ၣ်ယါ ပှၤယွဲဝဲဒၣ်ဒီး internet မနုၤဒုဘျီဒုဒီး န့ၢ်ဝဲဒၣ်ခဲလၢာ်ခဲဆ့ကဲန့ၣ်ယါ internet, internet န့ၣ်မနုၤဒုလီၤ, internet တမ့ၢ်ဘၣ် internet, internet, အီ internet ထုးဧါနတဲ, internet ထုးယါဒီး တၢ်ဃိသးန့ၣ် ပှၤတီၢ်ထီၣ်ဝဲဒၣ်လၢ ပှၤမၤလၢ internet ပှၢ် နမ့ၢ်စ့ပၠးနၤစ့ပၠးနၤတဘၣ်ဝဲယဲ နဲနအိၣ်လၢတဝီယဲ မ့ၢ်လၢ နလူၤတၢ်ကိၢ်တၢ်ခံတချုးဘၣ် နတသ့ၣ်ညါတၢ် ခံးဒီးဆၢကတီၢ်ခဲအံၤ တၢ်လဲၤထီၣ်လဲၤထီအါမး, ယတသ့ၣ်ညါဘၣ်ဆိယါဒီး နမ့ၢ်တဲပၠးယါဒီး ဘၣ်သ့ၣ်သ့ၣ် ယကနၢ်ပၢၢ်ဘၣ်သ့ၣ်တနၢ်ပၢၢ်ဘၣ် အါ တဲပၠးနၤတကဲဒံးဘၣ်, မ့ၢ်တဲန့ၣ်မ့ၢ်လၢနတနၢ်ပၢၢ်ဘၣ် တၢ်ဃိသးန့ၣ် ပက့ၤဖီတ့ၢ်အီၤဒီး ပှၢ်လၢဖုဖၢလီၤဘဲလံနၤဧၢ, ဒီးမ့ၢ်က့ၤဒီးက့ၤဧါနီၤ ဖဲန့ၣ်ခါအံၤဒီး ပှၢ်ဘိၣ်ထီၣ်ဝဲဒၣ် ဆွဲၣ်ဝဲတဒီၣ်ဖိညၣ်ဖိ ညၣ်လၢအဆံးဆံးလၢအပြံသ့ၣ်တဖၣ်န့ၣ် ဘိၣ်ထီၣ်ဝဲဒၣ်လၢ သ့ၣ်လၣ်အူဝါလၣ်အူပူၤ, မ့မ့ၢ်လၢအဒိၣ်အဒိၣ်ဒီးတုၤန့ၢ်ဝဲဒၣ်နီၢ်တုၤဘျီဒီး ဒီမုၣ်ဒီတကိးသၢဂၤန့ၣ် က့ၤလီၤတုၤလၢအစံာ်ဒဲဘျီဒီး ပှၢ်ဟံးထီၣ်န့ၣ်တပၢၤနီၣ်ဒိမၤထီၣ်သ့ဃၢၤထီၣ်မ့ၤဒိထီၣ်တသူထံဘျီဒီး ပှၢ်သၢဂၤန့ၣ် အီၣ်ဝဲဒၣ်လံနၤ, ပှၢ်နၤ ဖဲန့ၣ်ခါန့ၣ် မီၤကၠီၤဖျဲၣ်ဒီးဆၣ်စိန့ၣ် တဲဝဲဒၣ် ပှၢ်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  အိၣ်လၢကီၢ်ချၢန့ၣ်နီၤ တအီၣ်ဘၣ်တၢ်ကဲကဲအံၤနီတဘျီဘျီဘၣ်နၤ, ပှၢ်လၢဘၣ်အံၤ နကွၢ်စါဒံး နဖီအီၣ်ညါတၢ်တခါအံၤ အီၣ်ဝံၣ်မး, ဝံၣ်အီၤဒီးဝံၣ်အံၤ အဟဲအီၤဒီးဟဲအံၤ ဆံၣ်အီၤဒီးဆံၣ်အံၤ ဘၣ်ထးခိၣ်ဂ့ၤမးနၤ, မ့ၢ်ဘၣ်ဒီးအီၣ်တတ့ၢ်အီၤ တဘၣ်တနီတမံၤ မ့ၢ်ယၤဒီး ကအီၣ်ဘၣ်မးမးလီၤ ကဲကဲအံၤ အဝဲ လီၤဆီဘၣ်ယၤတအိၣ်နီတမံၤဘၣ်မး အိၣ်ပိာ်မးလီၤမး, ပှၢ်ဖဲန့ၣ်ခါဒီး ပကတဲမးလၢ အချ့ဒီးဒီမုၣ်ဒီတကိးသၢဂၤန့ၣ်နီၤ အီၣ်မ့ၤအီထံဖဲန့ၣ်ဝံၤဝဲဒၣ်န့ၣ်, ဝံၤဘျီန့ၣ်နီၤ မီၤကၠီၤဖျဲၣ်တဂၤန့ၣ် ဆ့ၣ်နီၤဘျီဒီးကွၢ်ထီၣ်တၢ်လၢကစၢၢ်ဖါသူတလူၢ်လၢပှၢ်မုၢ်သီထိတဘ့ၣ်န့ၣ်ပူၤန့ၣ်, ဝ့ၢ်ဟးဆိ, ဘၣ်လီၤ ဖဲန့ၣ်ခါန့ၣ် ဘၣ်လၢဖါဟးဆိန့ၣ် သ့ဃၢၤတပၢၤနီၣ်ဒိရဲၣ်ရဲၣ်လၢအီၣ်တၢ်ဝံၤခါန့ၣ် အံၤ ပှၢ်မုၢ်သီထိတဘ့ၣ်အပူၤ ဖျါညါဘၣ်ဒီးကမုာ်နၤ, မ့ၢ်လဲၤလၢအပူၤလၢပှၢ်မုၢ်သီထိတဘ့ၣ်အပူၤဒီးဘၣ်ဒီးကမုာ်နၤ, ဟ့, လဲၤတဂ့ၤ လဲၤတဂ့ၤ, လဲၤတဂ့ၤဒီးဘၣ်လဲၣ်, အါ လဲၤတဂ့ၤဘၣ်လဲၣ်ဒီး တနာ်ယတယာ်တဘၣ်က့ၢ်ဘၣ်, ယနၢ်ဟူဝဲဒၣ်ယမိၢ်ဒီးယပၢ်တဲဝဲဒၣ်က့ၢ်, မ့ၢ်ဘျီဒီးပှၤလၢတဝီပူၤသူၣ်က့သးပှၢ် ပှၤလၢအညါပှၢ်န့ၣ် ယပၢ်သ့ၣ်တဖၣ်လၢဖံလၢလိၤလၢဖုသ့ၣ်တဖၣ်န့ၣ်အီၤဒီးတဲဝဲဒၣ်က့ၢ်, ဒီးအတဲဝဲဒၣ်ဒီးဟးဆိ ဒီးအတဲဝဲဒ်လဲၣ် ပှၢ်မုၢ်သီထိလၢနံၤနတဲန့ၣ် အဲၣ်ဒိးလဲၤပှၢ်ပှၢ်တပူၤအံၤန့ၣ်နီၤ, ကဲဝဲဒၣ်ပှၢ်တၢ်လီၢ်ဆူၣ်မး, ဟ့, တၢ်လီၢ်ဆူၣ်မး, ဖဲန့ၣ်ခါအံၤဒီး မီၤကၠီၤဖျဲၣ်န့ၣ်တဲထီၣ်ဝဲဒၣ်, နၤ, တၢ်လီၢ်ဆူၣ်ဒီးမိၣ်သးလဲၤစါကွၢ်နၤ, တၢ်ဒီးမီၤကၠီၤဖျဲၣ်န့ၣ် ပှၤမ့ၢ်တဲတၢ်လီၢ်တခါန့ၣ်ဆူၣ်, အဝဲမိၣ်သးလဲၤသ့ၣ်ညါဝဲ ဘၣ်မနုၤဃိလၢအဆူၣ်, ပှၤမ့ၢ်တဲတၢ်လီၢ်တဂ့ၤ တၢ်လီၢ်တခါန့ၣ်လဲၤတဂ့ၤအလီၤပျံၤန့ၣ်နၤ, မ့ၢ်ဘၣ်မနုၤဒ်လဲၣ်မိၣ်သးလဲၤဝဲဒၣ်ဝဲ တၢ်ဃိသတးန့ၣ်ဒီး ပှၢ်မီၤကၠီၤဖျဲၣ်န့ၣ် နၢ်ဟူဝဲဒၣ်လၢဖါဟးဆိန့ၣ် တဲဝဲဒၣ်လၢ ပှၢ်တခါအံၤန့ၣ် တၢ်လီၢ်လၢအဆူၣ်လၢအမိၢ်အပၢ်ဖံဖုတဲဘၣ်စၢၤအီၤအဃိသတးန့ၣ်ဒီး အဝဲစံးဝဲဒၣ်ဖါဟးဆိန့ၣ်, ဒီး နပှၢ်တပှၢ်အံၤ နတဲလၢအဆူၣ်မ့ၢ်အဘၣ်မနုၤဒုလီၤ. အဘၣ်မနုၤဒုလၢဒု ယတဲတဘၣ်အံၤဘၣ်. တဘျီတခီၣ် ယမ့ၢ်လဲၤကျီဝၣ်ဒီးယပၢ်ဒီး ယပၢ်တဲယၤလၢ နမ့ၢ်ဟဲတုၤဖဲပှၢ်တပှၢ်အံၤပူၤန့ၣ် ဟးတဲကြီတၢ်တဂ့ၤ, ဟးဆိၣ်ထူ ဟးဆိၣ်ကြီတၢ်တဂ့ၤ, မ့ၢ်ဘျီဒီး ဟးအ့ၣ်ဆါကြီတဂ့ၤ, ဟးဆံၣ်ဆါကြီတဂ့ၤ, တချုးနလဲၤအ့ၣ်ဆါဆံၣ်ဆါဘၣ်န့ၣ် တၢ်လီၢ်လၢနဃုထၢအီၤလၢနကအ့ၣ်ဆါဆံၣ်ဆါအလီၢ်တတီၤန့ၣ် တချုးနအ့ၣ်ဆါဘၣ်န့ၣ် နကဘၣ်ဃ့ထူကဖၣ်သၣ်ကမဲာ်ဒ်သိးလၢကဲနီၤ ဝဲဒၣ် နါထံဧါ အိၣ်လၢထံခိၣ်ထံခံဧါနီၤ, မ့ၢ်ဘၣ်ဘၣ်ဖုးသုလီၢ်သုကျဲဒီး အဝဲယကအ့ၣ်ဆါဖဲတစဲး, မ့ၢ်ဘၣ်ဘၣ်ဖုးသုလီၢ်သုကျဲဒီး သုးသုလီၢ်သုကျဲတစဲးဖိ, နဘၣ်ထူကဖၣ်သၣ်ကမဲာ်တၢ်ယဲန့ၣ်ဝံၤမးဒီးအဝဲ နဘၣ်အ့ၣ်ဆူးအ့ၣ်ဆါ နဘၣ်ဆံၣ်ဆူးဆံၣ်ဆါယၤ. ဖဲန့ၣ်ခါန့ၣ် မီၤကၠီၤဖျဲၣ်နံၤဒီးညါ နတအဲၣ်လီၤနံၤတၢ်လဲၣ်တကိး, တၢ်တမံၤတမံၤလၢနတထံၣ်လၢမဲာ်ဘၣ်သ့ၣ် နပျံၤအီၤတဘၢဘၢန့ၣ်, ဟ့, ဟးတဲကြီတၢ်ယဲန့ၣ်တဂ့ၤ, ဖဲန့ၣ်ခါန့ၣ် ဖါဟးဆိတဲအီၤ နဟးတဲကြီတၢ်က့န့ၣ်တဂ့ၤ တၢ်လၢပှၢ်တပှၢ်န့ၣ် ယသ့ၣ်ညါအတၢ်လီၤ. ဘၣ်မနုၤဃိလဲၣ်န့ၣ် နတအိၣ်ဘၣ်ဖဲညီနုၢ်ဘၣ် နတသ့ၣ်ညါအဂ့ၢ်ဘၣ်. နာ်က့ ယတသ့ၣ်ညါဘၣ်ဒီး ပာ်လၢယတသ့ၣ်ညါဘၣ်. တၢ်မုၢ်ခီဒုး ယအဲၣ်ဒိးလဲၤနၤ မ့ၢ်သ့မ့ၢ်ဘၣ်ဒီး အဝဲဒၣ်တၢ်လီၢ်တၢ်ကျဲလၢအဆူၣ်ဧါ မ့ၢ်အလီၤပျံၤဧါ ယတလဲၤဘၣ်နီတဘျီဘျီအဃိသတးန့ၣ် ပမ့ၢ်လဲၤဘၣ်ဒီး ပကန့ၢ်အါထီၣ်တၢ်လဲၤခီဖျိတခါခါအံၤနၤ. ဝဲဒုးဝံသးစူၤလီၤနၤ ယဟးက့ၤဟးလၢနအိၣ်အံၤဆၢဆၢမးတဘျီလီၤ ယဃ့ဝံသးစူၤနၤလၢ ဝဲဒၣ်လဲၤဟးစၢၤယၤလၢပှၢ်တပှၢ်အံၤပူၤမး. ပှၢ်တပှၢ်အံၤပူၤန့ၣ် ယတလဲၤနီတဘျီဘျီဘၣ် မ့မ့ၢ်ယၤတဂၤန့ၣ် တၢ်မုၢ်ခီဒီးမ့ၢ်ပာ်ဒီးယပၢ်သ့ၣ်မနုၤ လဲၤကျီသ့ၣ်လဲၤကျီဝၣ် လဲၤထၢလၣ်သ့ၣ်မနုၤဟီဒုန့ၣ်ဒီး ယလဲၤဘၣ်မးမးလီၤ. အၢဒီးနမ့ၢ်လဲၤဒီးလဲၤစၢၤယၤဧါ. ယလဲၤစၢၤနၤတသ့ဘၣ်. ဘၣ်မနုၤဃိလဲၣ် ယပၢ်န့ၣ်တဲဘၣ်ယၤလၢညါခါ သးမ့ၢ်တပာ်န့ၣ် တလိၣ်ဟဲနီတဘျီဘၣ်အဃိသတးန့ၣ်ဒီး တၢ်မုၢ်ခီဒုးတဘၣ်ကူဘၣ်မး, နမ့ၢ်အဲၣ်ဒိးလဲၤန့ၣ်ဝဲ ခဲမဟါပမ့ၢ်က့ၤလၢဒၢးဘျီဒီး ယကက့ၤတဲနၤယပၢ်ယၤနီၤ. တဲတပှၢ်တၢၢ်နီၤ ဝဲဒုးဝံသးစူၤလီၤ. ပှၢ်ဆိကမိၣ်သးလဲၤတပှၢ်တၢၢ်လီၤနၤ တၢ်လီၢ်လၢနတဲတလိၣ်အံၤ လီၤသးအိၣ် လီၤထုးန့ၢ်သူၣ်ထုးန့ၢ်သးပျဲမး. တၢ်ဃိသတးန့ၣ်ဒုး နမ့ၢ်လဲၤစၢၤဒုးပှၢ်နၤတကိးခွါဧၢ, ယဟးက့ၤဟးလၢနအိၣ်ဘျီဒုးနီၤ ယကလဲၤခီဖျိဘၣ်တၢ်အမျိုးအမျိုးဒုး ကဲဝဲဒၣ်တၢ်လၢယသးပ့ၤနီၣ်တသ့ဘၣ်လီၤ. ဖဲန့ၣ်ခါန့ၣ်ဒီး ပှၢ်ဒီးဆၣ်စိနာ်က့ တဲဝဲဒၣ်ယဲန့ၣ်ယဲနီၤ ဆၣ်စိဝဲမိၤကၠီၤဖျဲၣ်အတကိးလၢ အသုသ့ၣ်ဟးက့ၤလီၤလၢထံကီၢ်ဃၣ်ဃၢၤခံဂၤန့ၣ်မး. ဖဲန့ၣ်ခါန့ၣ်ဒီး ဖါဟးဆိန့ၣ်တဲဝဲဒၣ် တဘၣ်ကူဘၣ် ယကက့ၤကးန့ၢ်သုယပၢ်ယၤနီၤ ယပၢ်မ့ၢ်ဟ့ၣ်ပအခွဲးဒုး ပလဲၤသ့လီၤမး. ဝဲဒုးတမံၤတမံၤဒုး ဆၢမုၢ်လၢ်လၢနပၢ်ကဟ့ၣ်အခွဲးနၤ. ယၤနာ်က့ ယဆၢမုၢ်လၢ်ကဲန့ၣ်လီၤ. ဖဲန့ၣ်ခါဒီး ဝဲသုသ့ၣ်ဒီတကိးသ့ၣ်တဖၣ်န့ၣ် တဲတကိးတဲတကိး အီၣ်တကိးကွၢ်တကိးကျီၢ်ဒီး ပကတဲမးလၢအချ့ဒီး မုၢ်ဃ့လီၤက့လီၤနၤ. မုၢ်ဃ့လီၤဘျီန့ၣ်နီၤ ဖါဟးဆိလဲၤနီၣ်ဖှိၣ်က့ၤအကျီၢ်ဘျီဒီး ဟးက့ၤနီၣ်ထီၣ်ဝဲဒၣ်လၢတဝီပူၤန့ၣ်လီၤနီၤ. ဟးက့ၤနီၣ်တုၤလၢတဝီပူၤလီၤဒီး ပှၢ်မၤဝဲဒၣ်ဒ်သိးမၤတ့ၢ်ဝဲအသိးန့ၣ်နီၤ နီၣ်နုာ်ဝဲဒၣ်လၢကျီၢ်ကရၢပူၤ မနၤဝဲသ့ၣ်မနၤဘျီဒီး က့ၤထီၣ်လၢဒၢးဘျီဒီး က့ၤဖီအီၣ်မ့ၤအမိၢ်ဖီအီၣ်မ့ၤဖီအီထံဘျီဒီး အီၣ်ဝဲဒၣ်ဒီမုၣ်ဒီတကိးသ့ၣ်တဖၣ်န့ၣ်နီၤ. လၢမုၢ်ဟါဘျီန့ၣ်နီၤ အပၢ်န့ၣ်တဲဝဲဒၣ် ဖဲလဲၣ်နၤ ဖိခွါ ဖိဒိၣ်ခွါသ့ၣ်, တၢ်တနံၤညါအံၤ မိၤကၠီၤဖျဲၣ် သုလဲၤပျးဝဲဒၣ် အဝဲဖါဟးဆိအခံ လဲၤကွၢ်ကျီၢ်လဲၤမနုၤဒုး သုလဲၤမုာ်က့ဧါ. မုာ်တပှၢ်တၢၢ်လီၤနၤတံၢ်နၤ မုာ်တပှၢ်တၢၢ် မုာ်တပှၢ်တၢၢ်လၢတဲတသ့လၢၤဘၣ်န့ၣ်. အ့ဒီးမ့ၢ်မုာ်ဒီးဝဲဒၣ်ဖါတံၢ်သးခုကၢနသုက့လီၤ. ဒီးသုဝဲသုလဲၤအိၣ်လၢခူဒိၣ်ဝ့ၢ်ထီဒီး ဘၣ်ယိၣ်လၢသုဟးက့ၤဟးဖဲတဝီဒီး မ့ၢ်တအါတိၢ်တအါယၤဘၣ်သုဘၣ်ဟီဧါ. အါယၤဝဲယၤတံၢ်ဧၢနၤ. ဖဲန့ၣ်ခါန့ၣ်ဒီး ဖါဟးဆိန့ၣ်တဲဝဲဒၣ်ပၢ်, အဝဲတဲထီၣ်ဝဲဒၣ်အပၢ်မး အဝဲဒၣ်ယတကိးခွါခံဂၤအံၤ အဝဲသ့ၣ်မိၣ်သးလဲၤဟးလၢပှၢ်တပှၢ်န့ၣ်ပူၤန့ၣ် လၢပှၢ်မုၢ်သီထိပူၤ ဖဲပှၤတဲဝဲဒၣ်လၢတၢ်လီၢ်အဆူၣ်ပှၢ်မုၢ်သီထိတဘ့ၣ်န့ၣ်ပူၤန့ၣ်. ဖဲန့ၣ်ခါန့ၣ်မးဒီး ဖါဟးဆိအပၢ်န့ၣ် သီၣ်ထီၣ်ဝဲဒၣ် ဟ့, ဒီးကလဲၤမၤမနုၤဒုလဲၣ်. ဖဲန့ၣ်ခါန့ၣ်မးဒီး မိၤကၠီၤဖျဲၣ်ဒီးဆၣ်စိန့ၣ်တဲဝဲဒၣ် တံၢ်ဧၢ, ပှၢ်နၤဝဲပအိၣ်လၢဘၣ်န့ၣ်ဒီး ဒ်သိးတၢ်လီၢ်လၢအလီၤဆီအလီၤဆီအလီၤပျံၤသဲး မ့ၢ်တၢ်ဒွံၣ်န့ၣ် ပတထံၣ်ဘၣ်နီတဘျီဘၣ်မး. တၢ်ဃိသးန့ၣ် ယဲဒၣ်ဟီဒုဒီး ယဟးက့ၤဟးဘၣ်ဆၢဆၢမးတဘျီလီၤယဲဒီး ဖဲယဟးက့ၤဟးဘၣ်တဘျီခါအံၤဒီး မ့ၢ်သ့မ့ၢ်ဘၣ်ဒီး ဟ့ၣ်ပအခွဲးမးနီၤ လၢပကလဲၤဟးလၢပှၢ်တပှၢ်အံၤအပူၤအံၤ. ဖဲန့ၣ်ခါန့ၣ်မးဒီး အဝဲဒၣ်ဖါဟးဆိအပၢ်န့ၣ် ဆိကမိၣ်ထီၣ်ဝဲဒၣ် သုတၢ်အံၤဒုးနၤ, နာ်က့ တမံၤတမံၤတဘၣ်တၢ်နီတမံၤဘၣ်မး, ဒ်သိးနတဲန့ၣ်မ့ၢ်ဒီးကဲတၢ် နဒိၣ်ထီၣ်ဖဲနတဝီဖျၢၣ်အံၤ နလီၤမၢ်ဖးယံာ်ဒီး နဟးက့ၤဟးဘၣ်တဘျီဒီး နအဲၣ်ဒိးလဲၤဒုး တံၢ်တတဲနၤတၢ်နီတမံၤဘၣ်မး. တၢ်မၤဟီဒုး ပှၢ်တဘ့ၣ်အပူၤဒုး ပှၤတဲဝဲဒၣ်ပှၢ်ဆူၣ်ပှၢ်ကၠီၤပျ့မးနီၤ, လၢပှၢ်တပှၢ်န့ၣ်ပူၤန့ၣ် အိၣ်ဝဲဒၣ်ဒီးထံကမါတကီဖီလဲလဲ ထံကမါတဖျၢၣ်န့ၣ်ပူၤန့ၣ်, တၢ်ဃိသတးန့ၣ်ဒီး သုမ့ၢ်လဲၤစ့ၢ်ကီးဖဲန့ၣ်ဒုး သုကထံၣ်ဘၣ်တၢ်လဲၤထီၣ်လဲၤတၢ်လီၤဆီမ့ၢ်ဘျီဒီး ဘၣ်သ့ၣ်သ့ၣ်သုတၢ်လဲၤခီဖျိသဲးကအါထီၣ်တမံၤမံၤဧါသုနီၤ. အဃိသတးဘၣ်ကူၣ်ဘၣ်ဖိဒိၣ်ခွါ တၢ်တဟါညါအံၤမံမုာ်မုာ်ဟီ, အဝဲဒၣ်ဒီးခဲမုၢ်ဆ့ၣ်မးဒီး အဝဲဒၣ်ဖါတံၢ်ကလဲၤဝဲဒၣ်လၢ မိၤဆိလၢအဝဲဟးညီနုၢ်လၢပှၢ်ပူၤတဂၤန့ၣ် အအိၣ်ဘျီဒီး ဖါတံၢ်ကလဲၤကးစၢ်ကွၢ်အီၤယါနီၤ, အဝဲမ့ၢ်ချုးအီၤဒီး ဖါတံၢ်ကမၢအဝဲလဲၤစၢၤနသုမး. ဖါတံၢ်ဧၢနၤ တၢ်ဘျုးဒိၣ်မးလီၤနီၤ, ဆၢမုၢ်လၢ်လၢမိၤဆိတဂၤန့ၣ်ကချုးလီၤ, တချုးလၢပက့ၤထီၣ်ကဒါလၢကီၢ်ချၢဒံးဘၣ်အခါန့ၣ် မ့ၢ်ကဲန့ၣ်ဖါတံၢ်ကက့ၤမံလီၤနီၤ. ဖဲန့ၣ်အခါန့ၣ်နီၤ ဖါဟးဆိအပၢ်န့ၣ် ဘျးစါဝံၤဘျီဒီး သ့ၣ်ဃဲၤစုသ့ၣ်ဃဲၤခီၣ်ဘျီဒီး က့ၤဝဲလီၤလၢဒၢးဘျီဒီးမံဝဲဒၣ်န့ၣ်နီၤ. မ့မ့ၢ်လၢမိၤကၠီၤဖျဲၣ် ဆၣ်စိဒီးဖါဟးဆိသၢဂၤန့ၣ်နီၤ မံဝဲတန့ၢ်ဘၣ်, ဒီမုၣ်ဒီတကိးသၢဂၤန့ၣ် ဆ့ၣ်နီၤတဲတကိးဒၣ်လၢဟံၣ်ဖၢလာ်, အိၣ်ဒီးတၢ်ဆ့ၣ်နီၤလီၢ်တလိၣ်ဒီးလါကပီၤပၠးန့ၣ် ဆ့ၣ်နီၤတဲတကိးဒၣ်ဃဲဃဲဃဲနၤ. ဖဲန့ၣ်အခါန့ၣ်ဒီး ပကတဲမးလၢအချ့ဒီး လၢဂီၤခီတနံၤဘျီဒီး အဝဲသ့ၣ်ဒီတကိးသၢဂၤန့ၣ် လဲၤလီၤဒီးလၢစံာ်ပျီပူၤန့ၣ်နီၤ လဲၤကွၢ်ကျီၢ်ဒီးဝဲဒၣ်န့ၣ်, မ့မ့ၢ်လၢအဝဲဒၣ်ဖါဟးဆိအပၢ်အီၤဒုးနီၤ တၢ်တနံၤန့ၣ် အဝဲလဲၤဝဲဒၣ်လၢ ဝဲဒၣ်မိၤဆိတဂၤန့ၣ်အအိၣ်လီၤနီၤ. တၢ်လၢမိၤဆိတဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢ မိၤဆိဖါဆွဲၣ်, မိၤဆိဖါဆွဲၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲလဲၤဖဲန့ၣ်ဘျီဒီးတုၤလၢမုၢ်ဟါလီၤ ဖးဟးဆိဒီးမီၤကၠီၤဖျဲၣ်ဒီးဆၣ်ဆိဒီမုၣ်ဒီတကိးသၢဂၤန့ၣ်နီၤ, လဲၤကွၢ်ကျီၢ်ဟးက့ၤဘျီန့ၣ်နီၤ ပှၤဆ့ၣ်နီၤအီၣ်မ့ၤအီထံအခါန့ၣ်နီၤ, ဖဲန့ၣ်ခါန့ၣ် ဖးဟးဆိအပၢ်န့ၣ်တဲဝဲဒၣ်, ကဲဖိခွါ, ဘၣ်လီၤပၢ် တၢ်တနံၤညါအံၤန့ၣ်နီၤ ပၢ်လဲၤဝဲဒၣ်လၢမိၤဆိဖါဆွဲၣ်အအိၣ်န့ၣ်လီၤ. ဒီးနလဲၤဒီးအဝဲဒၣ်မိၤဆိဖါဆွဲၣ်တဲယၤလီၤ. ပၢ်လဲၤတဲပၠးအီၤတၢ်ဂ့ၢ်တၢ်ကျိၤလၢနသုဒီတကိးသၢဂၤအံၤ မိၣ်သးလဲၤဝဲဒၣ်လၢပှၢ်တပှၢ်န့ၣ်အပူၤအဃိသတးန့ၣ်ဒီး မိၤဆိဖါဆွဲၣ်အီၤဒုးတဲဝဲဒၣ် တၢ်တနံၤညါဒုးအတချုးဘၣ် လၢဆူညါ 2 သီဒီးန့ၣ်နီၤ လၢဂီၤခီန့ၣ် အဝဲကဟဲလၢပအိၣ်လီၤ. တၢ်ဃိသတးန့ၣ်ဒီး နသုအီၤဒုးဒီးကတဲာ်ကတီၤထီၣ်ဘၣ်သုသးန့ၣ်ယါနီၤ. ပှၢ်ဖဲန့ၣ်ခါဒုး မီၤကၠီၤဖျဲၣ်ဒီးဆၣ်ဆိဒုးသးခုလဲၤလိၤန့ၣ်နီၤ ပှၢ်ကလဲၤဘၣ်လၢပှၢ်တပှၢ်လၢအလီၤဆီ ဒ်သိးပှၤပာ်ပနီၣ်ဝဲဒၣ်လၢ ပှၢ်မုၢ်သီထိလၢအလီၤပျံၤဒီးတၢ်လီၢ်လၢအဆူၣ်အဃိသတးန့ၣ်ဒီး အဝဲသ့ၣ်ကလဲၤဘၣ်ဝဲအဃိသတးန့ၣ်ဒုး ပှၢ်သးခုဝဲဒၣ်လဲၤလိၤယါ တကူၣ်သ့ၣ်န့ၣ်. ဖဲန့ၣ်ခါန့ၣ်ဒီး ပှၢ်တၢ်တဟါန့ၣ်မံနီၤ ပကတဲကဒီးလၢ အချ့န့ၣ်ပှ့ၤဝဲဒၣ် 2 သီလီၤန့ၣ်နီၤ လၢဂီၤခီဘျီန့ၣ်နီၤ မိၤဆိဖါဆွဲၣ်တဂၤန့ၣ်ဟဲလံနီၤ. မိၤဆိဖါဆွဲၣ်ဟဲန့ၣ်နီၤ တၢ်လၢမိၤဆိဖါဆွဲၣ်န့ၣ် အတသီၣ်ဆ့ကၤဘၣ်. တၢ်ဒ်သိးဝဲအိၣ်ညီနုၢ်ဝဲဒၣ်ဖဲတဝီတဖျၢၣ်န့ၣ် စးထီၣ်လၢအဝဲအနီၢ်ဆံးခါတုၤလၢအဒိၣ်ဒီး အဝဲကဲညီနုၢ်မိၤဆိအဃိသတးန့ၣ် အဝဲတသီၣ်ဆ့ကၤ. တၢ်မၤခီဒီးအဝဲဝံဒီးထၢၣ်တဖျၢၣ်န့ၣ်လီၤနီၤ. ထၢၣ်တဖျၢၣ်န့ၣ်ပူၤဒီး ကယဲၢ်တၢ်လၢအဝဲလိၣ်ဘၣ်န့ၣ်အိၣ်ခဲလၢာ်လီၤ. ပကတဲဒ်သိးတၢ်လၢအလိၣ်ဘၣ်ဒီး ကအိၣ်ဝဲဒၣ်ဒ်သိးမ့ၢ်တဘျုးတၢ်ဒိးဧါ မ့ၢ်ကသံၣ်ကသီဧါ မ့ၢ်ဖဲမီၢ်သံဧါ အိၣ်ဖဲအကစၢ်ဟးဝံဝဲလၢတၢ်ပီးတၢ်လီလၢအကဲမိၤဆိတဂၤအဂီၢ်န့ၣ် လၢအကပာ်အီၤဒီးချံၣ်အပီၤ လၢပျၢ်ဘိအပီၤတပီၤ ဒီးပျၢ်တခိၣ်. ဖဲန့ၣ်ခါန့ၣ်ဒီးဟဲတုၤဘျီဒီးကိးဝဲဒၣ် ဝ့ၢ်ဖးဟးဆိ, ဖးဟးဆိ. ဖဲန့ၣ်ခါန့ၣ် ဖးဟးဆိဟဲလီၤဘျီဒီး ဖဲလီၤဝဲဒၣ်ကၠီဖါဆွဲၣ်, တၢ်လၢအဝဲဒၣ် မိၤဆိဖါဆွဲၣ်ဒီး အဝဲဒၣ်ဖးဟးဆိသ့ၣ်န့ၣ်နီၤ အသးနံၣ်န့ၣ် တမ့ၢ်ကွၢ်လိာ်သးပသ့ဘၣ်, ကကွၢ်လိာ်သးဒ်သိးပုၢ်တဂၤဝဲၢ်တဂၤလီၤ. တၢ်ဃိသတးန့ၣ်ဒီး အဝဲဟဲကိးဝဲဒၣ်ဖးဟးဆိလီၤ. ဖးဟးဆိတဲဝဲဒၣ် ကၠီဖါဆွဲၣ် နဟဲတုၤလံမုၢ်, ယဟဲတုၤလံ ဖဲလဲၣ်သုကလဲၤတၢ်မ့ၢ်ဧါ သုကတဲာ်ကတီၤသးဝံၤလံဧါ. ယဲဒၣ်ယကတဲာ်ကတီၤသးဝံၤလံနၤ အိၣ်တ့ၢ်ဂ့ၤယတကိးခံဂၤန့ၣ်လီၤ. မ့ၢ်ယဲကိးဃီနတကိးတပၣ်န့ၣ် မၤမ့ၢ်ဖျဲၣ် လဲၤဂီၤဒီးဘၣ်တၢ်ခုၣ်ယါနီၤ. တၢ်ဃိသတးန့ၣ်ဒီး ပှၢ်ဖဲန့ၣ်ခါန့ၣ် ဖးဟးဆိန့ၣ်ကိးဝဲဒၣ် မီၤကၠီဖျဲၣ်, ဆၣ်ဆိ, မီၤကၠီဖျဲၣ်, ဆၣ်ဆိ, ဟဲလီၤလံ ဟဲလီၤလံတကိး. ပှၢ်နၤဖဲန့ၣ်ခါန့ၣ်နီၤ အဝဲဒၣ်မီၤကၠီဖျဲၣ်လၢဆၣ်ဆိဟဲလီၤထံၣ် ဟဲလီၤတဘျီဃီန့ၣ်နီၤ ဖါဆွဲၣ်န့ၣ်ကွၢ်ဝဲဒၣ် မိၤဆိဖါဆွဲၣ်န့ၣ်ကွၢ်ဝဲဒၣ် ဒီးနမၤနတကိးခံဂၤယၤလီၤ. ဒီးပတဲဘၣ်လီၤ အဘၣ်မနုၤလီၤ. ဒီးအကလဲၤလၢပှၢ်ပူၤဒီး နကွၢ်ဆါအဝဲစဲးထီၣ်သးအံၤ ဒီးခီၣ်ဖံးနဲၣ်ကံၤအဲၣ် ဒီးခီၣ်ဖံးကၠိဒံဒီး အကလဲၤလၢပှၢ်ပူၤ, ဒီးတၢ်နလဲၤလၢပှၢ်ပူၤ နလဲၤဒၢးတၢ်ဒူၣ်အံၤစ့ပျုၢ်ဝဲလဲၣ်. ဒီးအဘၣ်လီၤကၠီ, ဒီးအဝဲမ့ၢ်လဲၤလၢကျဲန့ၣ်နီၤ ကဘၣ်ဘ့ၣ်လီၤဝဲတလဲလဲၣ်လီၤ. နကလဲၤလၢကစၢၢ်ကလိဒီး နလဲၤဒၢးခီၣ်ဖံးနဲၣ်ကံၤအဲၣ်ဒီးကၠိဒံဒီးတၢ်ဒူၣ်အံၤ ကျၢၤဝဲလဲၣ်တၢ်ဒူၣ်အံၤ, နဘၣ်ဒၢးလၢခီၣ်ဖံးညၣ်ဖနးဒီး နဘၣ်ကူတၢ်ကၤတၢ်လၢယၤပြံယၤပြဲးဒီးယၤ တလဲလဲၣ်အဝဲကဘၣ်အၢတလဲလဲၣ်လီၤ. မ့ၢ်ဘျီဒီးနကွၢ်အဝဲသ့ၣ်ကူထီၣ်ပၠးဒီး ဖျီၣ်ခံက့ထုးလီၤလိာ်ပၠးလၢဖျီၣ်ခံန့ၣ် ဟးထီၣ်မးပဲသဲပဲသဲန့ၣ် ဘၣ်ဒီမးလၢဃဲသဲခွါမး ယတဲတဘၣ်ယံၤဘၣ် အတၢ်ကူတၢ်ကၤတဖၣ်အံၤ. ဖဲန့ၣ်ခါန့ၣ်မးဒီး ဖးဟးဆိမိၢ်ဟဲလီၤ ဟဲလီၤကၠီၤဝဲဒၣ်ဒီးမ့ၤတဘိၣ်, ဘိၣ်ထီၣ်ဝဲဒၣ်လၢထဲကူဘိၣ်ပူၤ, ဝဲလီၤဒီးဟဲလီၤတုၤဘျီဒီး ဖိဒိၣ်ခွါဖါဆွဲၣ်, တဘၣ်တၢ်နီတမံၤဘၣ်, တၢ်ပှၤသ့ၣ်တဖၣ်အံၤဒီး အဝဲသ့ၣ်အိၣ်ညီနုၢ်လၢကီၢ်ချၢဒီးကူထီၣ်ကၤဝဲဒၣ်လၢအကူဝဲကၤဝဲဘၣ်န့ၣ်နီၤ, အဲၣ်ဒိးလဲၤလၢပှၢ်ပူၤဒီး ကွၢ်ဒီးအလဲၤကူလဲၤကၤဝဲဘၣ်န့ၣ်, တၢ်မၤခီဒီး အဝဲသ့ၣ်ကူထီၣ်ကၤထီၣ်ဝံၤလံဒီး နမ့ၢ်လဲၤဘ့ၣ်လီၤကဒါက့ၤခီလဲကဒါလၢသီတဘျီဒီး ကယုာ်ဒီးတၢ်ဆၢကတီၢ်ဒီး တၢ်ဃိသတးန့ၣ် အံၤ စံန့ၢ်မ့ၤဘိၣ်ဘျီဒီး လဲၤကိးဝဲဒၣ်နဒ့ဖိသၢတဂၤအံၤနီၤ ဝဲကွၢ်ထွဲအီၤဂ့ၤဂ့ၤနီၤ. ဖဲန့ၣ်ခါအံၤဒီး မိၤဆိဖါဆွဲၣ်န့ၣ်အံၤတတဲလၢတၢ်နီတမံၤက့ဘၣ်. တၢ်ဒ်သိးမိၤဆိဖါဆွဲၣ်အီၤဒီး ကဲပှၤညီလၢတဲအါတၢ်တမုာ်ဘၣ်တဂၤက့, တၢ်အဝဲလဲၤတၢ်တဘျီညါအီၤဒီး ဒ်သိးကဘၣ်လဲၤဟးစၢၤဝဲဒၣ်လၢပှၢ်ပူၤလီၤကဲအံၤဒီး အဝဲတတဲဝဲတၢ်နီတမံၤက့ဘၣ်, ကွၢ်ဒီးအတၢ်လဲၤကူလဲၤကၤဘၣ်န့ၣ်. ဖဲန့ၣ်ခါအံၤဒီး ဖါဟးဆိန့ၣ်နီၤ ဝံထီၣ်ဝဲဒၣ်မ့ၤဘိၣ်လၢအမိၢ်ဘိၣ်န့ၢ်အီၤ အဝဲသ့ၣ်လွံၢ်ဂၤန့ၣ်အဂီၢ်မးနီၤ, ကဲဝဲဒၣ် မီၤကၠီၤဖျဲၣ်, ဆၣ်စိ ဒီးဖါဟးဆိ မ့ၢ်ဝံၤလီၤဒီး မိၤဆိဖါဆွဲၣ်လွံၢ်ဂၤန့ၣ်အဂီၢ်ဘျီဒီး ဝံထီၣ်ဝဲဒၣ်ဒီးလဲၤထီၣ်ဝဲဒၣ်လၢ ပှၢ်လၢ အဝဲဒၣ်တၢ်လီၢ်လၢအဆူၣ်ဒီး အဝဲဒၣ်ပှၢ်မုၢ်သီထိလၢအလီၤပျံၤဒီးတၢ်လီၢ်လၢအဆူၣ်တဘ့ၣ်န့ၣ်အပူၤန့ၣ်လီၤနီၤ. ပှၢ်နၤ ဖဲန့ၣ်ခါန့ၣ် ပိာ်ထီၣ်သးလီၤသးခံယၢ်ခီယၢ်ခီဒီးလဲၤလၢကျဲဘျီန့ၣ်နီၤ, ဘၣ်တိၢ်နီၣ်ဒီးပှၤနီလီၤလ့ၣ်တနီၤနီလီၤလ့ၣ်နီၤ, ပှၤလဲၤလီၤလၢစံာ်ပျီပူၤတနီၤလၢလဲၤန့ၣ်နီၤ, ဘၣ်တိၢ်နီၣ်ဒီးပှၤဒီဒူၣ် လဲၤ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 ဘျီဒုန့ၣ်တုၤလၢ အဝဲသ့ၣ်လဲၤတုၤလၢတၢ်လီၢ်တတီၤဘျီဒီးလဲၤထီၣ်ဝဲဒၣ်ဝၢ်လီၤဝဲဒၣ်လၢပှၢ်မုၢ်သီထိတဘ့ၣ်န့ၣ်အပူၤန့ၣ်လီၤ. ပ ပှၢ်နၤ လဲၤတုၤလၢပှၢ်မုၢ်သီထိတဘ့ၣ်န့ၣ်ပူၤဘျီဒုန့ၣ်နီၤ လဲၤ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 ဝဲဒၣ် လဲၤထီၣ်ပၠးဝဲဒၣ်ကျဲလၢပှၤဟးညီနုၢ်တဖၣ်န့ၣ်အကျဲ လဲၤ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 ဘျီဒီး လဲၤတုၤဝဲဒၣ်လၢထံတၢ်အိၣ်ဘှံးအိၣ်သါလီၢ် အိၣ်ဝဲဒၣ်ဒီးထံကွံကမါစံပျ့ၤကျါတဖျၢၣ်ဖဲန့ၣ်အပူၤဘျီဒီး လဲၤဆ့ၣ်နီၤအိၣ်ဘှံးဝဲဒၣ်တကၠိလီၤ. ပှၢ်နၤ ဖဲန့ၣ်ခါန့ၣ်ဒီး မိၤဆိဖးဆွဲၣ်န့ၣ် တဲဝဲဒၣ် ကဲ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  အိၣ်ဘှံးတပျၢ် အိၣ်ဘှံးမ့ၢ်ဝံၤမးဒီး အီထံအီနိမ့ၢ်လီၤဒီး ပကလဲၤကဒီးဒီးဆူဝဲဒၣ် တၢ်လီၢ်လၢယကလဲၤဟးစၢၤနၤသ့ၣ်တဖၣ်န့ၣ်. ဖဲန့ၣ်ခါန့ၣ်ဒီး မိၤကၠီၤဖျဲၣ်န့ၣ်တဲဝဲဒၣ် ဝဲ ကၠီၤဖးဆွဲၣ် အဝဲနကလဲၤဟးစၢၤပှဲၤန့ၣ်ဖဲလီၢ်တတီၤလီၤ. ဆိကမိၣ်ဒုး တၢ်ဒိၣ်အံၤသုကွၢ်ဒုးတစ့အါဒံးဘၣ် တၢ်မုၢ်ခီဒုး ယတၢ်ပညိၣ်ဒုး ယကလဲၤဟးစၢၤသုလၢ အဝဲဒၣ်ထံကမါလၢ အိၣ်ဒီးတကီဖီဒီဒူၣ် မ့ၢ်ဘၣ်တဲတတီ မ့ၢ်ဘၣ်တဲတတီၤန့ၣ် ကမါတဖျၢၣ်န့ၣ်ပူၤန့ၣ် တကီဖီအိၣ်ညါအမျိုးစုံ ဘၣ်သ့ၣ်သ့ၣ်ဒုး နမ့ၢ်လဲၤထံၣ်ဒုး ဘၣ်ဒီးနကွၢ်ဒုးကဃံကလၤ ကဘၣ်နမဲာ်လၢ မုာ်မုာ်ဘၣ်သူၣ်ဘၣ်သးက့လီၤနၤ. တၢ်မုၢ်ခီဒီး သုမ့ၢ်လဲၤလၢပှၢ်ပူၤဒီး ဟးတဲကြူးတဲကြီတၢ်လၢကလီကလါတဂ့ၤနီၤ. သုထးခိၣ်န့ၣ် ကြၢးတၢ်တဲန့ၣ်အိၣ်အမျိုးမျိုး မ့ၢ်ကြၢးတဲမးတတဲ မ့ၢ်တတဲဘၣ်တတဲတဂ့ၤ အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲသ့ၣ်အိၣ်ဘှံးအိၣ်သါတရှဲ ဖိဘျီဒီးတကၢထီၣ်ခံလဲၤကဒီးဝဲဒၣ်န့ၣ်လီၤနီၤ. လဲၤဝဲဒၣ်လၢပှၢ်ပူၤဘျီဒီး ဖဲန့ၣ်ခါန့ၣ်နီၤ ပှၢ်ဒ်သိး သ့ၣ်တဖၣ်န့ၣ်အခံအီၤဒီး ဖီအိၣ်ဝဲဒၣ်အကလုာ်ဒီးအကလုာ်န့ၣ်နီၤ. ဖဲန့ၣ်ခါန့ၣ်ဒီး ဆၣ်စိတဂၤန့ၣ် ထံၣ်ဝဲဒၣ်လၢဖီမုၢ်ဃါနၤဧၢ အိၣ်လၢသ့ၣ်ခံန့ၣ်ဖးထီညါ, တၢ်ဒ်သိးဖီမုၢ်ဃါန့ၣ်အိၣ်သ့ၣ်ထီမးမၢ. တၢ်ဃိသးန့ၣ်ဒီး ပှၢ်ဆၣ်စိတဲဝဲဒၣ် ကၠီဖါက့ၣ်ဝဲလဲၣ် ကၠီဖါဆွဲၣ်, ဘၣ်လီၤဒ့ဖိ, အံၤ နကွၢ်စါဖီတခါန့ၣ်ဂ့ၤတၢ်မးနီၤ ကလီကီပျ့ၤမးဒီး, တၢ်အံၤဖီၣ်မ့ၢ်တုၤဒီး ယကလဲၤဖီၣ်ညီထံၣ်, အလၣ် နမ့ၢ်လီကီဒီးနလဲၤထီၣ်လၢသ့ၣ်ခံဧါ, ထီၣ်ဘူၣ်ဝဲလ့ၣ်ကၠီဧၢ ကစၢ်ကစၢ်, ယၤအံၤယမ့ၢ်ထီၣ်လၢတၢ်ဖးဖီဘျီန့ၣ် ယကွၢ်လီၤတၢ်လၢခီၣ်ထံးန့ၣ် ယသးကလုၢ်ပျ့ၤမး တဘၣ်တၢ်နီတမံၤဘၣ်. နမ့ၢ်လီကီတပှၢ်ကတၢၢ်ဒုး နဘၣ်ထီၣ်လီၤနၤ, တၢ်မုၢ်ခီဒုးမၤစၢၤနၤတဘၣ်နီတမံၤက့ဘၣ်, နမ့ၢ်ထီၣ်သ့ၣ်တဘူၣ်ဘၣ်ဒုး ယမၤစၢၤနၤတဘၣ်က့ဘၣ်, တဘၣ်တၢ်နီတမံၤဘၣ်ကၠီ, အိၣ်ယကွၢ်ဂ့ၤကဲန့ၣ်လီၤမၢ, မၤတဘၣ်ဝဲပကဲအီၤပိာ်ခွါယဲၢ် ပမ့ၢ်အဲၣ်ဖီဒီးပှၤကတဲဒီးလၢပလီၤမိၢ်ဒီး, အဃိသတးန့ၣ် တဘၣ်တၢ်နီတမံၤဘၣ်မၢ. ဖဲန့ၣ်ခါဒီး တကၢထီၣ်ခံလဲၤကဒီးဝဲဒၣ်န့ၣ်, လဲၤနာ်က့နီၤ မ့မ့ၢ်လၢဆၣ်စိတဂၤန့ၣ်နီၤ ကွၢ်ဝဲဒၣ်ဖီတခါန့ၣ်ဒုး အသးတလၢာ်ဝဲဒံးဘၣ်နီၤ, ဝဲလဲၤနာ်က့ ဝဲလဲၤဝဲကွၢ်တၢ်လၢမဲာ်ညါနီၤ မ့မ့ၢ်လၢဆၣ်စိတဂၤန့ၣ် ကွၢ်ဝဲဒၣ်လၢဖီခါန့ၣ်လီၤနီၤ လၢဖီမုၢ်ဃါလၢသ့ၣ်ဖးဒိၣ်တခိၣ်န့ၣ်အခံန့ၣ်လီၤနီၤ. အဃိသတးန့ၣ် လဲၤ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 လၢညါတတီၤလီၤဘျီဒုန့ၣ်နီၤ ပှၢ်အဝဲဒၣ် ထံၣ်ဝဲဒၣ်လၢအဝဲဒၣ်တၤဟိတဒုစံၣ်ဖျးကျဲမဲာ်ညါနၤဧၢ ဖရူဝံၤလၢ်ယၤ. ဖဲန့ၣ်ခါန့ၣ်ဒီး မိၤကၠီၤဖျဲၣ်ဖုးဆၢဖုးညီဒီး ဆၣ်စိသ့ၣ်ဖုးဆၢဖုး, မ့ၢ်လီၤဒီးဖးဟးဆိအီၤဒုတၢ် အဝဲအိၣ်ဝဲတဝီဖဲန့ၣ်ဘျီဒီး တၢ်ဖိတၢ်လံၤစံၣ်ယဲန့ၣ်ဒုး ဝဲတူၢ်ဘၣ်ဝဲအါလံမး တၢ်ဃိသတးန့ၣ်ဒီး အဝဲတပျံၤဝဲဒၣ်ဘၣ်န့ၣ် ဒီး ဖဲန့ၣ်ခါန့ၣ်မးဒီး မိၤဆိဖးဆွဲၣ်န့ၣ်တဲဝဲဒၣ်, ဖဲလဲၣ်ပုၢ်ဒ့အဝဲ မိၤကၠီၤဖျဲၣ် ဆၣ်စိ, နသုဟဲတၢ်တဘျီအံၤမး လၢနသုကဃုခးဒၣ်အဂီၢ်အိၣ်က့ဧါ. တၢ်သ့ၣ်တဖၣ်န့ၣ်တအိၣ်ဘၣ်ကၠီ, တၢ်ဒ်သိးဝဲဒၣ် ပဟဲဒ်ပဟဲကွၢ်ပၠီၣ်ဒီးတၢ်ဒ်သိး ပှၢ်မုၢ်သီထိပူၤဒီး တၢ်အိၣ်တၢ်သးတၢ်မၤသးယဲၢ်ဒီး နဟးဒီးဘၣ်ကလံၤဘၣ်သီၣ်ဂီၤဘၣ်မုာ်ယဲၢ် မုာ်တပှၢ်တၢၢ်က့, တၢ်ဃိသတးန့ၣ်ဒုး ပတဃုခးတၢ်လၢၤဘၣ် တဘျီညါအံၤ ဒီးမ့ၢ်ဝံၤလီၤ ပမ့ၢ်ဃုခးတၢ်သ့ၣ်အံၤ ကျိအီၤဒီးတပၣ်နီတခိၣ် ပျၢ်အီၤဒီးတပၣ်နီတခိၣ် လီၤလ့အီၤဒီးတပၣ်နီတခိၣ် ယဲၢ်ဒုး ပတဃုခးတၢ်ညီလၢၤဘၣ်ဧါ. ဒီးမ့ၢ်တဃုခးဘၣ်ဒီးဟဲဧါနီၤ, တတးဟိဘျီဒုန့ၣ်နီၤ အဝဲသ့ၣ်လဲၤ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 တရှဲ ဖိဘျီန့ၣ်နီၤ တုၤဝဲဒၣ်လၢသ့ၣ်ဖးဒိၣ်, သ့ၣ်တခါန့ၣ်တမ့ၢ်သ့ၣ်တၢ်နီတမံၤဘၣ် ကဲဝဲဒၣ်ကိၢ်ကိၢ်ထူၣ်မးနီၤ, တုၤဝဲဒၣ်လၢသ့ၣ်ကိၢ်ကိၢ်ထူၣ်ဖးဒိၣ်ခံထူၣ်အိၣ်ဝဲဒၣ်တီတီဖဲကျဲဖဲအမဲာ်ညါ အဝဲသ့ၣ်ကဘၣ်လဲၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး မိၤဆိဖးဆွဲၣ်န့ၣ်တဲဝဲဒၣ်, ကဲ ပုၢ်ဒ့သ့ၣ်ဧၢနၤ, ခဲခါအံၤဒုး ပဟဲတုၤလၢထံကမါဖဲ ကၠီတဲပၠးသုမုၢ်ဂုၢ်တဖျၢၣ်န့ၣ်လံ. အဃိသတးန့ၣ် ပမ့ၢ်ဝၢ်လီၤဝဲဒၣ်ဖဲကိၢ်ကိၢ်ထူၣ်ခံထူၣ်အံၤအကဆိးနီၤ, ပမ့ၢ်ဝၢ်ဃီၤလၢဝၢ်ဃီတကပၤန့ၣ် တုၤဝဲဒၣ်လၢ ကမါလၢကၠီမိၣ်သးဟဲစၢၤသုလၢအဒရ့ဒိၣ်လီၤကတၢၢ်တဖျၢၣ်န့ၣ်လီၤနီၤ. ကၠီ မ့ၢ်ကဲဝၢ်လီၤဟီ. ဖဲန့ၣ်ဘျီန့ၣ်နီၤ အဝဲသ့ၣ်ဝၢ်လီၤဝဲဒၣ်ဖဲသ့ၣ်ဖးဒိၣ်ကိၢ်ကိၢ်ထူၣ်ခံထူၣ်န့ၣ်အကဆိးဘျီဒီး ဝၢ်လီၤဖျိဝဲဒၣ်လၢဝၢ်ခီတပၤဘျီဒီး ထံၣ်ဝဲဒၣ်ဒီးထံကမါတဖျၢၣ်န့ၣ်လီၤနီၤ. ပှၢ်နၤ ထံကမါတဖျၢၣ်န့ၣ် အတၢ်အိၣ်သးန့ၣ် တၢ်တနံၤဖဲအဝဲသ့ၣ်ဟဲန့ၣ် အိၣ်သးကဲကဲအံၤမးနီၤ. ကစီၤပ့ၤဖိမနၤဖိ ကွဲဖိကနဲဖိနီၤ ကွဲးလဲၤဘီဖိမနၤဖိ ဂီၤဂီၤလါလါဟ့ဟ့နီၤ ဟးယုာ်ဝ့ၢ်ဝီၤညါဒီဒူၣ် ဖဲကမါပူၤ ထံတကွံန့ၣ်ဒီးအိၣ်မးသဲဆံဘျဲကလးနီၤ တကီဖီဒုးအိၣ်ဝဲဒၣ်အမျိုးဒီးအမျိုး တကီဂီၤအိၣ် တကီဝါအိၣ် အိၣ်အမျိုးစိၣ်န့ၣ်နီၤ ပဒိၣ်မးတကီဖီဒီးအိၣ်အိၣ်စိၣ်န့ၣ် ပှၢ်နၤ ဖဲန့ၣ်ခါန့ၣ်နီၤ ဖးဆၣ်စိ မ့ၢ်ဝံၤလီၤဒီး မိၤကၠီၤဖျဲၣ်ဖးဟးဆိ မ့ၢ်ဝံၤလီၤဒီး အသုဒီတကိးသၢဂၤန့ၣ် ပာ်ဃုာ်ဝဲဒၣ်ဒီးမိၤဆိဖးဆွဲၣ်ဒီး ကွၢ်ဝဲဒၣ်ဘျီဒီး ပှၢ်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  အတၢ်ဂ့ၤလၢၤဒၣ်ဒုးနၤ တၢ်မံၤဂ့ၤတမံၤဒီး ကဲ ပုၢ်ဒ့သ့ၣ်ဧၢ ကၠီဟဲတုၤစၢၤသုတၢ်လီၢ်တအိၣ်ဒုး မ့ၢ်သုကွၢ်မၤသးဒ်လဲၣ်နၤ မ့မ့ၢ်လၢအဝဲဒၣ်ဖးဟးဆိဒုး တၢ်ဒ်သိးလၢညါအဝဲဟဲဘၣ်ဒီးအပၢ်အိၣ်လံအဃိသတးန့ၣ် တၢ်လီၤဆီတအိၣ်နီတမံၤမံၤဘၣ်. မ့မ့ၢ်လၢမီၤကၠီၤဖျဲၣ်ဒီးဆၣ်စိ ပှၤလၢအအိၣ်လၢကီၢ်ချၢဟဲက့ၤဟးခံဂၤန့ၣ်ဒုး အ့ အ့နၤကၠီဧၢ, လီၤအဲၣ်တၢ်မးနီၤ. ဒီးမ့ၢ်လီၤအဲၣ်ဒီးတမံၤတမံၤဒီးကဲ ဝဲဒၣ်ပအိၣ်ဘှံးအိၣ်သါတကၠိၢ်ဖိလီၤဒီး ပကဘီၣ်လီၤမ့ၤဘိၣ်လၢဖးဟးဆိအမိၢ်ဟ့ၣ်လီၤဝဲဒၣ်တဘိၣ်ဘျီဒီး ပကအီၣ်တကိးမ့ၤဧါနီၤ. ကၠီ, ပှၢ်နၤ စးထီၣ်ဖဲန့ၣ်ဘျီဒီး အိၣ်တစ့ဖိဘျီန့ၣ်နီၤ အိၣ်ဘှံးအိၣ်သါတုၤလၢကပၢၤလီၤဒးဘျီဒ်န့ၣ်ဒီး ပှၢ် ဘီၣ်လီၤဝဲဒၣ်မ့ၤဘိၣ်န့ၣ်လီၤနီၤ. ဃဲးလီၤဝဲဒၣ်မ့ၤဘိၣ်ဘျီဒီး ဒီမုၣ်ဒီတကိးသၢဂၤ ဒီးဝဲဒၣ်မိၤဆိဖါဆွဲၣ်လွံၢ်ဂၤန့ၣ်နီၤ အီၣ်ဝဲဒၣ်မ့ၤန့ၣ်လီၤနီၤ. အီၣ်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 ဘျီဒီး တၢ်ဒ်သိးအဝဲသ့ၣ် ဟဲအီၤဒုး ကွၢ်ဝဲဒၣ်လၢ ထံခိၣ်ထံခံထံကျိထံပှၢ်မုၢ်တဘ့ၣ်ပူၤအီၤဒုးဒီး ထံဖိနိဖိအိၣ်အါလံအဃိသတးန့ၣ် အဝဲသ့ၣ်တဟဲကၠီၤဝဲဒၣ်ထံအီက့ၢ်ဘၣ်. တၢ်အဃိသတးန့ၣ် အီၣ်မ့ၤဝံၤဘျီဒီး မ့မ့ၢ်မီၤကၠီၤဖျဲၣ်ဒုးအီၣ်မ့ၤဝံၤဆိလၢကတၢၢ်လီၤ တၢ်တဘျီန့ၣ် အဝဲအီၣ်မ့ၤဝံၤဆိဘျီဒ်န့ၣ်နီၤ ပှၢ်ဝဲတဲ ဝဲကၠီ မိၣ်သးအီထံ ယကလဲၤသ့ဃၢၤလိာ်ဒီးလီခီတဘ့ၣ်ထံ အံၤ နလဲၤအီၤဖဲဝဲဒၣ် ထံကမါဝဲန့ၣ်သၢ နလဲၤသ့ဃၢၤနစုဖဲန့ၣ်. ဖဲန့ၣ်ခါန့ၣ်ဒီး အဝဲဆၢထၢၣ်ဘျီဒီး အဝဲကွၢ်ဃီၤတၢ်လၢထံကမါဖဲအိၣ်ဒီးတကီဂီၤတကီဝါဒီး ပဒိးမးတကီဖီဒီးကွဲးလဲၤဘီဧါ မ့ၢ်အဝဲကၠီၤကပ့ၤဟးယူၤညါဂီၤဂီၤလၢ်လၢ်ဘီဘီဟ့ဟ့တဘ့ၣ်န့ၣ် အပူၤန့ၣ်လီၤဒီး ပှၢ်နၤကၠီ မိၤဆိ အဝဲဒၣ်မိၤဆိဖါဆွဲၣ်ကၠီဧၢ, တၢ်လီၢ်တလီၢ်အံၤနၤ အ့အ့ဒီး ကမါတဘ့ၣ်မုာ်လၢၤဒၣ်ဒီး ယမိၣ်သးဟဲအိၣ်မးတဘျီဃီလဲၣ်နၤ. အ့ဒီးဖဲအဝဲတဲဝဲဒၣ်ကဲန့ၣ်ခါန့ၣ် မိၤဆိဖါဆွဲၣ်န့ၣ်နီၤ ဂဲၤထၢၣ်ဝဲဒၣ်ရူ ဘျီဒီးအဝဲဒဲဝဲဒၣ်မီၤကၠီၤဖျဲၣ်နၢ်တက့ၤထံးန့ၣ်ထါကလာ်. ဖဲန့ၣ်ခါန့ၣ်ဒီး မီၤကၠီၤဖျဲၣ်အီၤဒုးဒီးပှ့ၤဝဲဒၣ်န့ၣ် ဒီးကၠီဖါဆွဲၣ် နဒဲလၢယနၢ်တက့ၤထံးအီၤယလီၤ. ယဒဲဝဲနၤယၤ, ယတဲသုဝံၤလံ, တၢ်လီၢ်တဖၣ်အံၤ တၢ်လီၢ်ဆူၣ်မး တၢ်လီၢ်လၢအလီၤပျံၤလီၤ. သုမ့ၢ်ဟဲန့ၣ်ဟးတဲကြီတၢ်ကဲန့ၣ်တဂ့ၤ. ဒီးယတဲကြီမနုၤဒုလဲၣ်ကၠီဧၢ, ဒီးနတဲကြီမနုၤဒုလဲၣ်, နတဲလၢနဘၣ်သးဟဲအိၣ်ယၤ. တၢ်လီၢ်တကျါအံၤ တၢ်လီၢ်လၢအဆူၣ်တၢ်ဃိသတးန့ၣ် နဟးတဲကြီတၢ်လၢနမိၣ်သးဟဲအိၣ်န့ၣ် နတဲဖးဘူၣ်နထးခိၣ်န့ၣ်. ဖဲန့ၣ်ခါဒီး မိၤဆိဖါဆွဲၣ်န့ၣ် ကွၢ်ဃီၤတၢ်လၢဖးဟးဆိအိၣ်န့ၣ်, ဖးဟးဆိ ဘၣ်လဲၣ်ကၠီ, နတတဲဘၣ်နတကိးတဖၣ်အံၤယၤ. ယတဲဘၣ်ဝံၤလံယၤကၠီ. ဖဲန့ၣ်ခါန့ၣ်မးဒီး မီၤကၠီၤဖျဲၣ်န့ၣ်တဲဝဲဒၣ်, ကၠီဖါဆွဲၣ်ဧၢ, ကၠီဖါဆွဲၣ်ဧၢ, တၢ်ကတိၤကဲန့ၣ် နတဲဒီးကဘၣ်တၢ်နီတမံၤဝဲလဲၣ်. တဘၣ်တၢ်နီတမံၤဘၣ်တသ့ဘၣ်. တၢ်အံၤတမ့ၢ်ဒ်သိးလၢနကီၢ်ချၢမနုၤဒုချၢဘၣ်, တၢ်အံၤ တၢ်လီၢ်အဆူၣ်ပျဲမး နဟးတဲကြီတၢ်ကဲန့ၣ်တဂ့ၤ. ဖဲန့ၣ်ခါန့ၣ်လီၤဒီး မီၤကၠီၤဖျဲၣ်အီၤဒုးဒီးတတဲဝဲတၢ်နီတမံၤဘၣ်န့ၣ် အဝဲတကၢထီၣ်ခံဒိဒီးလဲၤဃီၤလၢထံကမါန့ၣ်နီၤ, လဲၤသ့ဃၢၤအလီၢ်ခီတဘ့ၣ်န့ၣ် အီဝဲဒၣ်ထံတကွံာ်ခံကွံာ်လီၤဒီး အဝဲဆ့ၣ်နီၤဘျီဒီး အဝဲကွၢ်ဃီၤတၢ်လၢထံကမါပူၤလီၤ လၢတကီဖီတဖီန့ၣ် အဖီလာ်န့ၣ် ထံၣ်ဝဲဒၣ်လၢတၢ်ဖိသၣ်တဂၤဟဲဆၢထၢၣ်ရူၢ်လၢ်လၢ ဟဲလဲၤထီၣ်ကိးလၢတကီဖီအဖီလာ်န့ၣ်, အတၢ်ဟဲလဲၤထီၣ်ကိးလၢတကီဖီအဖီလာ်ဘျီဒီး အတၢ်ကွၢ်ဃီၤတၢ်လၢအိၣ်ဝဲန့ၣ်ဒီးမးကမှံကမှံန့ၣ် တၢ်ဖိသၣ်တဂၤန့ၣ်, ယ့ မီၤကၠီၤဖျဲၣ်ထံၣ်တထံၣ်ဃီန့ၣ်ဒီး မီၤကၠီၤဖျဲၣ်ဖးဆၢဖဲန့ၣ်ဒီး ကိးပသူမးဝဲဒၣ် အ့ ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်ဒီး ဖးဟးဆိဒီးဆၣ်ဆိန့ၣ် ကွၢ်ဃီၤဒၣ်လၢအအိၣ်ဒီး တၢ်တဂၤန့ၣ်ဘၣ်မနုၤလီၤ. ကဲကဲကဲ အဝဲဒၣ်ပလဲၤဃီၤလၢအအိၣ်လံ. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်ဒီးဆၣ်ဆိဒီးဖးဟးဆိသၢန့ၣ် လဲၤဃီၤဝဲဒၣ်လၢမီၤကၠီၤဖျဲၣ်အအိၣ်န့ၣ်, လဲၤတုၤလၢမီၤကၠီၤဖျဲၣ်အအိၣ်ဘျီဒီး မီၤကၠီၤဖျဲၣ်, မီၤကၠီၤဖျဲၣ် နဘၣ်မနုၤဒုလီၤ. ဖဲန့ၣ်ခါန့ၣ် မီၤကၠီၤဖျဲၣ်န့ၣ် အတၢ်တတဲဆၢအီၤတၢ်နီတမံၤဘၣ်. အကွၢ်ဃီၤဒၣ်လၢထံကမါဘျီဒီး အဝဲနဲၣ်ဃီၤအစုလၢန့ၣ်, နဲၣ်ဃီၤစုဒီး အဝဲတတဲတၢ်နီတမံၤက့ဘၣ်. ဖဲန့ၣ်ခါန့ၣ်ဒီး မိၤဆိ ဝဲဒၣ်မိၤဆိဖါဆွဲၣ်န့ၣ်ဒုး သ့ၣ်ညါဝဲဒၣ်လံ ပှၤတဂၤအံၤဒုး မၤတ့ၢ်တၢ်ကမၣ်လံမုၢ်နီၤ. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ်တဲဝဲဒၣ် ဆၣ်ဆိ, ဘၣ်လဲၣ်ကၠီ, အံၤ နတကိးတဂၤအံၤဒုး မၤဘၣ်တၢ်ကမၣ်လံ. တမံၤဂ့ၤတမံၤဂ့ၤ ဘိၣ်ထီၣ်ဂ့ၤ မ့ၤဘိၣ်ထံဘိၣ်သ့ၣ်တဖၣ်န့ၣ် ကဲ ပကက့ၤလၢတဝီပူၤလီၤ. ကၠီ, ပှၢ်နၤ စးထီၣ်ဖဲန့ၣ်ဖးဟးဆိန့ၣ်နီၤ ဘိၣ်ထီၣ်ဂ့ၤ မ့ၤဘိၣ်ထီၣ်ဂ့ၤထံဘျီဒီး မ့မ့ၢ်လၢ မိၤဆိဖါဆွဲၣ်အီၤဒုး ဟဲက့ၤတွံၢ်ဂ့ၤမီၤကၠီၤဖျဲၣ်န့ၣ်လီၤနီၤ. ဟဲက့ၤတွံၢ်ဂ့ၤမီၤကၠီၤဖျဲၣ်ဒီး မီၤကၠီၤဖျဲၣ်န့ၣ်နီၤ ဖဲအဝဲထံၣ်ဝဲဒၣ်တၢ်ဖိသၣ်ဟဲထီၣ်လၢတကီဖီအဖီလာ်တဂၤန့ၣ်ဘျီဒုဒီး အသးန့ၣ်မၤသးဒ်သိးအတၢ်တအိၣ်လၢလိၤလၢၤဘၣ်. မ့ၢ်လီၤဒီး အဝဲကွၢ်တၢ်မဲာ်ကျိၣ်ကျိၣ်ကျိၣ် အဝဲတပိၢ်တၢ်တတဲတၢ်လၢၤဘၣ်တဘျီန့ၣ်ဒုး, မ့မ့ၢ်လၢမိၤဆိဖါဆွဲၣ်ဒုးသ့ၣ်ညါလံ လၢပှၤတဂၤအံၤတၢ်ကတိၤအဃိန့ၣ်ဒုး တၢ်ကမၣ်အိၣ်လံနီၤ. ဖဲန့ၣ်ခါန့ၣ်ဒီး အဝဲသးဘၣ်ဒိရၣ်, ဆိကမိၣ်ဝဲဒၣ်ဒီး ကဟဲဟးဒီးကဟဲဟးလၢဂ့ၤဂ့ၤလီၤ. ခဲခဲဒုး ဘၣ်တဂၢၢ်ဒီးတၢ်ကီတၢ်ခဲလံဧါသုနၤ, တမံၤဂ့ၤတမံၤဂ့ၤ တၢ်မီၤကၠီၤဖျဲၣ်အီၤဒုး အဝဲသ့ၣ်ညါဝဲဒၣ်တၢ်အိၣ်သးဖဲန့ၣ်တစဲးတမှဲးလံအဃိသတးန့ၣ်ဒီး အဝဲထူကဖၣ်သၣ်ကမၢၤတၢ်န့ၣ်န့ၣ် ကဲနၤဝဲဒၣ်, ထံကမါဧၢနီၤ ဝံသးစူၤလီၤ ကၠီတကိးတဂၤအံၤအီၤဒုး ပုၢ်ဒ့တဂၤအံၤအီၤဒီး အိၣ်ဝဲဒၣ်လၢထံဂုၤကီၢ်ဂၤဟဲက့ၤဟးလီၤ. မၤအီၤတၢ်နီတမံၤတဂ့ၤနီၤ ဝံသးစူၤနီၤ တၢ်တဲကမၣ်သဲးမ့ၢ်အိၣ်သ့ၣ်မနုၤဟီဒီး ဝံသးစူၤပျၢ်တၢ်ကမၣ်ယါနီၤ. ဖဲန့ၣ်ခါန့ၣ်ဘျီဒုန့ၣ်ဒီး မိၤဆိဖါဆွဲၣ်န့ၣ် လဲၤဃီၤဝဲဒၣ်လၢမီၤကၠီၤဖျဲၣ်အအိၣ်န့ၣ်, ဒ့ဖိမီၤကၠီၤဖျဲၣ်, ဒ့ဖိမီၤကၠီၤဖျဲၣ်, ဖီၣ်ဝဲဒၣ်အဖံဘၣ်ခိၣ်လီၤတရူးဃိးဝဲဒၣ်န့ၣ်, ကဲကဲကဲ တဲဒ်သိးကၠီတဲနၤအံၤနဝၤ ဃ့ဝံသးစူၤက့ၤ ကမါတဖျၢၣ်အံၤ, ဖဲန့ၣ်ခါန့ၣ်မးဒီး မိၢ်ကၠီၤဖျဲၣ်အီၤဒုးနီၣ်လိာ်သးကယီကယီဘျီဒီး အဝဲတဲပျးဝဲဒၣ်မိၤဆိဖါဆွဲၣ်အခံန့ၣ်လီၤနီၤ. မိၤဆိဖါဆွဲၣ်အီၤဒုးတဲထီၣ်ဝဲဒၣ် ထံကမါတဖျၢၣ်အံၤဧၢနီၤ, အဝဲဒၣ်တမံၤတမံၤဂ့ၤဒီး အဝဲဒၣ်ယၤဒုး ယတဲတၢ်ကမၣ်အဃိသတးန့ၣ် ဝံသးစူၤနီၤ ဟံးယၤအရ့တဂ့ၤ ပျၢ်ယတၢ်ကမၣ်နီၤ. ဖဲန့ၣ်ခါန့ၣ်ဒီး မိၢ်ကၠီၤဖျဲၣ်န့ၣ်ဟီဒုးဒီး အဝဲဒၣ်မိၢ်ကၠီၤဖျဲၣ်ဟီဒုးဒီးနီၣ်လိာ်သးကယီကယီအဃိသတးန့ၣ် အဝဲတဲပျးဝဲဒၣ် မိၤဆိဖါဆွဲၣ်အခံန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါဟးဆိအီၤဒုးဘိၣ်ထီၣ်မ့ၤ ဘိၣ်လၢအဝဲသ့ၣ်အီၣ်မုၣ်တခါန့ၣ်ဝံၤလၢာ်ကၠီပျီလံ. ဖဲန့ၣ်ခါန့ၣ်ဒီး ဖါဆွဲၣ်န့ၣ်တဲဝဲဒၣ် ဖါဟးဆိ အဝဲဒၣ်နဘိၣ်ထီၣ်တၢ်ဝံၤလၢာ်လံဧါ. ဘိၣ်ထီၣ်တၢ်ဝံၤလံဧါကၠီ. တမံၤတမံၤ ကဲကဲကဲ ပတကၢထီၣ်ခံအီၤ. ဖဲန့ၣ်ခါန့ၣ် တကၢထီၣ်ခံခါန့ၣ်နီၤ နဝံထီၣ်တၢ်ဘိၣ် ယၤဝံထီၣ်တၢ်ဘိၣ်ဒီး မိၤဆိဖါဆွဲၣ်နာ်က့ အဝဲဝံထီၣ်အပျၢ်ဘိ မ့ၢ်လီၤဒီးအထၢၣ်တဖျၢၣ် မ့ၢ်လီၤဒီးအပျၢ်ပီၤတပီၤန့ၣ်ခါန့ၣ်နီၤ အဝဲဒၣ် မိၢ်ကၠီၤဖျဲၣ်န့ၣ် ကွၢ်ဃီၤတၢ်လၢထံကမါတဖျၢၣ်န့ၣ်ပူၤန့ၣ် အဝဲထံၣ်ဝဲဒၣ်လၢတၢ်ပိာ်မုၣ်တဂၤနၤဧၢ, ဒိၣ်တၢ်ဂ့ၤတၢ်မးန့ၣ်နီၤ မဲာ်တူၢ်ဖိသူသူဖိ ခိၣ်သဲဆူၣ်ဖးထီဖးထီဘျီဒီး အဝဲမၤထီၣ်အစုဒ်သိး အဝဲနဲၣ်ဝဲဒၣ် ဟ့ ဟ့. ဖဲန့ၣ်ခါအံၤဒီး မိၤဆိဖါဆွဲၣ်ကွၢ်ဒီး ပှၤတဂၤကိးအံၤဘၣ်လဲၣ် အဝဲနဲၣ်ဃီၤဘၣ်တၢ်လၢထံကမါတဖျၢၣ်န့ၣ်ပူၤန့ၣ်. ဖဲန့ၣ်ခါအံၤဒီး မိၤဆိဖါဆွဲၣ်န့ၣ်တဲဝဲဒၣ် မိၢ်ကၠီၤဖျဲၣ် ဘၣ်ဒီးမနုၤဒုလဲၣ်. အ့ အ့ ကၠီဧၢ, ယထံၣ်တၢ်ပိာ်မုၣ်တဂၤန့ၣ် လီၤအဲၣ်ညါနဟါ လီၤအဲၣ်လီၤကွံညါ. ဖဲန့ၣ်ခါအံၤဒီး လၢအတကိးဖိခံဂၤ ဒီးအဝဲဒၣ်မိၤဆိဖါဆွဲၣ်န့ၣ်ကွၢ်ဝဲဒၣ် တထံၣ်တၢ်နီတမံၤဒီး လၢပှၤတဂၤအံၤထံၣ်လၢတၢ်ပိာ်မုၣ်လီၤအဲၣ်တဂၤဒီး ဝဲဒီးတၢ်ကမၣ်ဒီးဖးဒိၣ်လံနၤ. ဖဲန့ၣ်ခါအံၤဒီး မိၤဆိဖါဆွဲၣ်န့ၣ်တဲဝဲဒၣ် ကဲကဲကဲ ဒ့ဖိသ့ၣ်နီၤ, တၢ်ကူတၢ်ကၤလၢသုအိၣ်အံၤဘ့ၣ်လီၤတကထၢ, ဘျီဒီးပာ်တီၢ်ဖဲဖဲ, ပာ်တီၢ်သုတၢ်ဖိတၢ်လံၤလၢအအိၣ်လၢသုတီၢ်တဂၤ လၢအအိၣ်လၢသုလိၤတဂၤတမံၤမး. ဖဲန့ၣ်ခါန့ၣ်နီၤ အဝဲဒၣ်မ့မ့ၢ်လၢမိၤဆိဖါဆွဲၣ်အီၤဒုဒီး ဘ့ၣ်လီၤဝဲဒၣ်အဆ့, ဘ့ၣ်လီၤဝဲဒၣ်အထဲကူတဘ့ၣ်ဒီး ပာ်လီၤဝဲဒၣ်ဖဲန့ၣ်ပူၤ, မ့ၢ်လီၤဒီး မ့မ့ၢ်လၢအဝဲဒၣ်ဖါဟးဆိအီၤဒီး ဘ့ၣ်လီၤဝဲဒၣ်အဆ့ကၤတဘ့ၣ်, မ့မ့ၢ်လၢဆၣ်စိအီၤဒီး ဘ့ၣ်လီၤဝဲဒၣ်အဆ့ကၤတကထၢ ပာ်လီၤဝဲဒၣ်ဖဲန့ၣ် လၢအဝဲဒၣ်မိၢ်ကၠီၤဖျဲၣ်အီၤဒီး တနီၣ်သူၣ်နီၣ်သးလၢၤဘၣ် ဘၣ်န့ၣ်ဒုး ပှၤကွၢ်ဝဲဒၣ်လၢအစုဒ့လိၤန့ၣ် ပာ်ဝဲဒၣ်ဒီးနၣ်ရံၣ်တဖျၢၣ်, ပာ်ဝဲဒၣ်နၣ်ရံၣ်ဒ်သိး Apple Watch တဒူၣ်န့ၣ်မးနီၤ, မ့ၢ်လီၤဒီးပှၤဘီၣ်လီၤဘၣ်ဒီးပှၤပာ်တီၢ်န့ၢ်အီၤဖဲန့ၣ်လီၤဒီး တကူၣ်သ့ၣ်န့ၣ် ဟးထီၣ်က့ၤဝဲဒၣ်ဖဲတၢ်လီၢ်တဘ့ၣ်န့ၣ်ပူၤလံလီၤနီၤ. ပှၢ်နၤ ဘၣ်ဆၣ်န့ၣ် ဖဲအဝဲသ့ၣ်ဟဲခါဒုးနီၤ ဟဲလိၤလိၤဒီးအဝဲကိၢ်ကိၢ်ထူၣ်ခံထူၣ်န့ၣ် အခီၣ်ထံးလီၤနီၤ. ဘၣ်ဆၣ်လၢအကက့ၤထီၣ်ကဒါဘျီန့ၣ်နီၤ အဟးသ့ၣ်ဟးဃုက့ၤဝဲဒၣ်ကိၢ်ကိၢ်ထူၣ်ခံထူၣ်သ့ၣ်ဖးဒိၣ်လၢအမံၤလၢကိၢ်ကိၢ်ထူၣ်ခံထူၣ်န့ၣ် အတၢ်တအိၣ်လၢၤဘၣ်နၤ. ဖဲန့ၣ်ခါန့ၣ်ဒီး မိၢ်ကၠီၤ ဝဲဒၣ်မိၤဆိဖါဆွဲၣ်န့ၣ်တဲဝဲဒၣ် ဖါဟးဆိ, ဘၣ်လဲၣ်ကၠီ, ဒီးပဟဲဖဲမုၢ်ဝံၤန့ၣ် အိၣ်ဒီးကိၢ်ကိၢ်ထူၣ်ခံထူၣ်န့ၣ်ထံၣ်မ့ၢ်ဧါ. အၢ ဒီးအအိၣ်ဒီးကိၢ်ကိၢ်ထူၣ်ခံထူၣ်ဧါကၠီ, ဒီးခဲခါအံၤဒီး အတအိၣ်လၢၤ လဲၤအိၣ်ဖဲလဲၣ်, ဒီးတဲဘၣ်ဝဲလဲၣ်ကၠီဧၢ, မ့ၢ်တၢ်မၤကမၣ်ပမဲာ်တလိၣ်လိၣ်ဟီဧါ. တၢ်အံၤဒုးပုၢ်ဒ့ဧၢနီၤ ဝဲ တမံၤတမံၤဒုး ကၠီဒုးအၢၣ်လီၤဘၣ်နပၢ်လၢ ကၠီကဟဲစၢၤသုအဃိသတးန့ၣ် နသုသၢဂၤအံၤအသးတမူဒုးအိၣ်လၢကၠီစုပူၤလီၤ. တၢ်ဃိသတးန့ၣ် ကၠီကကွၢ်ထွဲသုဂ့ၤဂ့ၤလီၤ. ကၠီမ့ၢ်တဲန့ၣ် ကနၣ်နဟူဧါ, ကၠီမ့ၢ်တဲလဲၤမးလဲၤ, ကၠီမ့ၢ်တဲပျးကၠီခံန့ၣ် ပျးကၠီခံ, သုနၢ်ဟူဧါ. ဖဲန့ၣ်ခါန့ၣ်ဒီး ဖါဟးဆိဒီးဆၣ်စိန့ၣ်တဲဝဲဒၣ် မ့မ့ၢ်မ့ၢ်ကၠီ ပကပျးနခံ, မ့မ့ၢ်လၢမိၢ်ကၠီၤဖျဲၣ်ဒုးတနီၣ်သးထံထံလၢၤဘၣ်နီၤ, အနီၣ်သးတလီၤတံၢ်လၢၤဘၣ်. အသးန့ၣ်လဲၤဒံဝ့ၢ်ဒံဝီၤဒီးအတၢ်ကျ့ဃီၤဒၣ်လၢကမါဧိၤတဖျၢၣ်န့ၣ်ဒီး တဲဝဲဒၣ်လၢ ယထံၣ်တၢ်ဖိသၣ်တဂၤ, မ့ၢ်ဝံၤယထံၣ်တၢ်ပိာ်မုၣ်တဂၤ ဒိၣ်တၢ်ဂ့ၤရၤမး. မ့မ့ၢ်လၢဖါဆွဲၣ်ဒုးသးဘၣ်ဒိလံနၤ, တမံၤတမံၤဝဲသ့ၣ်ဟးလူၤဃုဝဲဒၣ်ကိၢ်ကိၢ်ထူၣ်ခံထူၣ်န့ၣ်နၤ, မ့ၢ်အတၢ်အိၣ်လိၤဖဲလဲၣ်, ဟးလူၤဃု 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 ဟးလူၤဃုလီၤဒုးတထံၣ်ဘၣ်နၤ, လဲၤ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  ဝ့ၢ်ဝီၤ ဝ့ၢ်ဝီၤ ဝ့ၢ်ဝီၤဖဲလီၤဒီးလၢခံဘျီန့ၣ်နီၤ လဲၤတုၤဝဲဒၣ်လၢချၢၣ်ဖးဒိၣ်တထူၣ်အခီၣ်ထံးန့ၣ်လီၤ. လဲၤတုၤဝဲဒၣ်လၢချၢၣ်ဖးဒိၣ်တထူၣ်န့ၣ်အခီၣ်ထံးဘျီန့ၣ်နီၤ ထံၣ်ဝဲဒၣ်လၢဖုသးပှၢ်တဂၤန့ၣ်လီၤနီၤ. ဖုသးပှၢ်တဂၤန့ၣ်ဒီး အိၣ်ဒီးခါဆူၣ်ဝါဟၢကဆ့ၣ်နီၤနၤဖဲဖဲချၢၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်လီၤနီၤ. ထံၣ်ဝဲဒၣ်လၢဖုတဂၤန့ၣ်ဘျီဒုန့ၣ်ဒီး ဖဲန့ၣ်ခါန့ၣ် မိၤဆိဖါဆွဲၣ်အီၤဒုးဆိကမိၣ်ဝဲဒၣ် တမံၤဂ့ၤတမံၤဒုး ဘၣ်ဃ့တၢ်မၤစၢၤလၢဖုသးပှၢ်တဂၤအံၤအအိၣ်လီၤနၤ. မ့ၢ်တဃ့ဘၣ်ဒုး မ့ၢ်လၢပက့ၤလၢပတဝီတဘၣ်လၢၤဘၣ်နီၤ, ဘၣ်ဒီးတၢ်မၤကမၣ်ပမဲာ်လံနီၤ, ခီဖျိလၢပှၤတဂၤအံၤအတၢ်ကတိၤတဖျၢၣ်န့ၣ်အဃိန့ၣ် တၢ်အံၤမၤတသ့မၤတဘၣ်ဘၣ်. ဖဲန့ၣ်ခါအံၤဒီး မိၤဆိဖါဆွဲၣ်န့ၣ် တဲဝဲဒၣ်ဖါဟးဆိန့ၣ် ဖါဟးဆိ အဝဲဒၣ်တမံၤဂ့ၤတမံၤဂ့ၤနီၤ, ဒ်သိးကၠီတဲဘၣ်သုမုၢ်ဂ့ၤန့ၣ်နီၤ, ကၠီမ့ၢ်တဲသုဟဲမးဟဲ, ကၠီမ့ၢ်တဲသုလဲၤမးလဲၤ, တၢ်ဃိသးန့ၣ်ဒီး ကနၣ်စၢၤကလုၢ်နၤဟူဧါ, စးထီၣ်ခဲခါအံၤန့ၣ် တၢ်မၤခီဒုးဖဲအဝဲဒၣ်နတကိးခွါ မိၢ်ကၠီၤဖျဲၣ်တဂၤအံၤန့ၣ် ဟးပျးခံမ့ၢ်ဘၣ် ဖီၣ်ဃာ်အစုမ့ၢ်ဃ့းနၤဟူဧါ, ပျၢ်နီတစဲးတဂ့ၤနၤဟူဧါ, မ့မ့ၢ်မ့ၢ်ကၠီ ပှၢ်နၤ တၢ်မၤခီဒီးတတးအိၣ်ဘျီဒီး အဝဲသ့ၣ်လဲၤဝဲဒၣ်လၢဖုသးပှၢ်ဖဲချၢၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး လဲၤတုၤလၢဖုသးပှၢ်တဂၤန့ၣ်အခီၣ်ထံးလီၤဒီး ဖုသးပှၢ်တဂၤန့ၣ်ကၠီၣ်ထီၣ်မဲာ်ဘျီဒုဒီး ဖုသးပှၢ်တဂၤန့ၣ်တဲထီၣ်ဝဲဒၣ်, တၢ်လံၤဖိသ့ၣ်ဧၢနီၤ, နသုတၢ်အံၤဒုး နသုဟးကမၣ်ကျဲလံမုၢ်နီၤ, နသုဟးကမၣ်ကျဲဒီးသုဟဲတုၤညီလၢဖုတဂၤ လၢဖုအအိၣ်အံၤဒုး ဘၣ်သ့ၣ်ညါနသုတၢ်ဘူၣ်တၢ်ဝံန့ၣ်လီၤဃုာ်ဒီးဖုအဃိသတးန့ၣ်ဒီး သုဟဲတုၤလၢဖုအိၣ်လီၤမုၢ်နီၤ. ဖဲန့ၣ်ခါဒုးမးဒီး မိၤဆိဖါဆွဲၣ်အီၤဒုးတဲထီၣ်ဝဲဒၣ်, မ့ၢ်လီၤဖုဧၢ, တၢ်တနံၤညါန့ၣ်နီၤ အိၣ်တနံၤ ပဟဲဝဲဒၣ်လၢ အဝဲဒၣ်ကိၢ်ကိၢ်ထူၣ်ဖးဒိၣ်ခီၣ်ထံးဒီး ပလဲၤအီၤဖဲထံကမါတဖျၢၣ်န့ၣ်, တုၤလၢခံဘျီဒီးအံၤ အဝဲဒၣ် ယပုၢ်ဒ့လၢအအိၣ်ဝဲဒၣ်လၢကီၢ်ချၢဟဲက့ၤဟးတဂၤအံၤနီၤ, အဝဲအတၢ်တဲတၢ်ကမၣ်ဖုတစဲးဖိနီၤ, ဒီးအတဲဝဲကလဲၣ်နၤဖုလံၤဧၢ, ဒီးအတဲဝဲကလဲၣ် ကွၢ်ဝဲဒၣ်ထံကမါတဖျၢၣ်အပူၤဒီးတဲဝဲဒၣ်လၢအတၢ်လီၤအဲၣ်လီၤကွံနၤ မ့ၢ်ဟဲအိၣ်ဒုးဘၣ်ဒီကမၢာ်. ဖဲန့ၣ်ခါန့ၣ်ဒီး တကၠိဘျီန့ၣ် ပအီၣ်မ့ၤအီထံဝံၤဒီး အဝဲကျဲၤကွၢ်ဃီၤဝဲဒၣ်လၢထံကမါဝဲန့ၣ် ထံၣ်ဝဲဒၣ်လၢတၢ်ဖိသၣ်တဂၤအတၢ်နံၤဘၣ်အီၤ, မ့ၢ်ဝံၤဘျီဒီးထံၣ်ကဒီးဝဲဒၣ်လၢတၢ်ပိာ်မုၣ်တဂၤအတၢ်ဒိၣ်တၢ်ဂ့ၤပသီထုးဒီး အဝဲတဲဝဲဒၣ်ဒ်န့ၣ်ဘျီန့ၣ်နီၤ, ပတုၤလၢအဝဲဟးဒီးတနီၣ်သူၣ်နီၣ်သးခဲလီၤတံၢ်လီၤဆဲးလၢၤဘၣ်. ဘၣ်တထံၣ်ထံၣ်န့ၣ်အနီၣ်လီၤသး ဘၣ်တထံၣ်ထံၣ်န့ၣ် အဝဲတနီၣ်လီၤသးလၢၤဘၣ်. အဝဲတဲပၠးဝဲဒၣ်ဖုဒ်န့ၣ်ဘျီန့ၣ်နီၤ, ဖုသးပှၢ်တဂၤန့ၣ်တဲဝဲဒၣ် မ့ၢ်ဘၣ်တဲတတီဒုးနီၤ နတကိးဖိတဂၤဒီး ထံကမါပူၤတကီဖီအိၣ်ဒီးအနီၢ်ပၤမုၣ်တဂၤလီၤ. ဘၣ်ဒီးတကီဖီနီၢ်ပၤမုၣ်တဂၤန့ၣ် ဖီၣ်န့ၢ်အကလၤလံနီၤ, ခီဖျိလၢအဝဲဟးတဲနါစိၤတၢ်အဃိသတးန့ၣ်, ဖုဧၢနၤ ဝဲတမံၤတမံၤဒီး ယၤနာ်က့ယသ့ၣ်ညါက့လီၤ. မိၤဆိဖါဆွဲၣ်န့ၣ်တဲထီၣ်ဝဲဒၣ်, တၢ်မုၢ်ခီဒုးယၤဒုး ယမၤတဘၣ်တၢ်နီတမံၤလၢၤဘၣ် ဖုဧၢနီၤ, မ့ၢ်သ့မ့ၢ်ဘၣ်ဒီး နပြဲးကူၣ်ပၢၤ နမၤစၢၤဘၣ်လၢပၢၤတက့ၢ်နီၤ, ဝဲဒၣ်ဒီးပမၤတဘၣ်နီတမံၤလၢၤဘၣ်. အဃိသတးန့ၣ်ဒီး တဘၣ်တၢ်နီတမံၤဘၣ် ဖုလံၤသ့ၣ်ဧၢနီၤ, သုဝဲဒၣ်ဒီးသုတၢ်ဘူၣ်တၢ်ဝံလၢ အဝဲဒၣ်ဘၣ်ဒီး ဘူၣ်ချံဟဲဆၢပာ်လၢကလီၤ လၢကဘၣ်တိၢ်နီၣ်လိာ်သးလၢဖုအဃိသတးန့ၣ်ဒီး သုဟဲတုၤလၢဖုအိၣ်န့ၣ်လီၤ. တၢ်မုၢ်ခီဒုးသုဟဲတုၤလၢဖုအိၣ်ဒီးဒုးတဘၣ်တၢ်နီတမံၤလၢၤဘၣ်မၢ်နီၤ. တၢ်မုၢ်ခီဒုးန့ၣ် တတးဖိဒီဒုးန့ၣ်နီၤ တကီဖီနီၢ်ပၤမုၣ်တဂၤန့ၣ်ဒုးကဟဲဃီၤလီၤ. တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ ဟဲဝဲလီၤလၢဖုချၢၣ်တခိၣ်အံၤအလီၢ်ခံဘျီန့ၣ် အိၣ်လၢအိၣ်ခူသူၣ်လၢချၢၣ်တခိၣ်န့ၣ်အလီၢ်ခံန့ၣ် တတးဖိဘျီန့ၣ်နီၤ တကီဖီဒီးနီၢ်ပၤမုၣ်အခ့အပှၤသ့ၣ်တဖၣ်န့ၣ် မ့ၢ်ဟဲဘျီဒီး ဖုကတဲသကိးဒၣ်လၢအသုယၤနီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်သၢဂၤလွံၢ်ဂၤန့ၣ်နီၤ လဲၤဂီၤလၢချၢၣ်ဖးဒိၣ်တခိၣ်န့ၣ်အလီၢ်ခံလီၤဒီး ဆ့ၣ်နီၤအိၣ်ဝဲဒၣ်ဖဲန့ၣ်နီၤ. မ့မ့ၢ်လၢမိၤကၠီၤဖျဲၣ်တဂၤန့ၣ်နီၤ တနီၣ်သူၣ်နီၣ်သးလၢၤဘၣ်, အဟးတဲတမှံ ဟးတဲနါစိၤတၢ် ဟးနဲၣ်စုနဲၣ်ခီၣ်တဂၤန့ၣ်လီၤ. ဖဲန့ၣ်ခါန့ၣ်ဒီး မ့မ့ၢ်လၢဖါဟးဆိ မိၤဆိဖါဆွဲၣ်ဒီးဆၣ်စိသၢဂၤန့ၣ်ဒုးနီၤ ကွၢ်ထံလီၤဝဲဒၣ်အတကိးတဂၤန့ၣ်လီၤဒီး ပ့းဃာ်ဝဲဒၣ်အထးခိၣ်န့ၣ်လီၤနီၤ. ဘၣ်ယိၣ်လၢအဝဲဒၣ်တကီဖီနီၢ်ပၤမုၣ်မ့ၢ်ဟဲတုၤန့ၣ်နီၤ အတၢ်ကတဲသီၣ်ထီၣ်တၢ်ဃိသတးန့ၣ်ဒီး ပှၢ်နၤ ဒ်သိးဖုတဂၤန့ၣ်မၢလီၤဘၣ်အသုအသိးန့ၣ်နီၤ အဝဲသ့ၣ်လဲၤအိၣ်ဖဲန့ၣ်ဘျီဒီး တသီၣ်တသဲဝဲဒၣ်ဘၣ်န့ၣ်လီၤနီၤ. မၤသးဒ်အိၣ်ဖဲန့ၣ်တရှ့ဖိဘျီန့ၣ်နီၤ တၢ်ဟဲသီၣ်ညါလၢပှၢ်ပူၤန့ၣ် သီၣ်ညါ ဝါဂၤ ဝါဂၤ တဲစ့ဝဲလီၤဒီး ဖုသးပှၢ်တဲထီၣ်ဝဲဒၣ် တၢ်လံၤဖိသ့ၣ် သီၣ်သဲနီတဂၤတဂ့ၤနီၤ. ခဲခါအံၤဒုး တကီဖီနီၢ်ပၤမုၣ်န့ၣ် အဟဲလံ တတးဖိန့ၣ်ဟဲတုၤလၢဖုအိၣ်လီၤ. သီၣ်သဲနီတဂၤတဂ့ၤ. ဖဲန့ၣ်ခါန့ၣ်ဒီး ဖုသးပှၢ်ဆ့ၣ်နီၤအါထိးရဲၣ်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 လီၤဒီး တကၠိဖိဘျီန့ၣ်နီၤ တကီဖီနီၢ်ပၤမုၣ်ဒီးအခ့အပှၤလၢအမဲာ်သၣ်လီၤပျံၤလီၤဖုးသ့ၣ်တဖၣ်န့ၣ် ပၢၢ်ထီၣ်လံနီၤ. ပၢၢ်ထီၣ်ဘျီဒီး တကီဖီနီၢ်ပၤမုၣ်န့ၣ် တဲဝဲဒၣ်အပျဲၢ်ဖိသ့ၣ်တဖၣ်န့ၣ် ကဲကဲကဲ သုအိၣ်ခိးဖဲအံၤ, ခဲခါအံၤ ယကလဲၤတဲတၢ်ဒီးဖုကးကဲထံ. ဖဲန့ၣ်ခါန့ၣ်ဒီး တကီဖီနီၢ်ပၤမုၣ်န့ၣ်ဟဲဃီၤဘျီဒီး ဟဲတဲဝဲဒၣ် ကဲနၤ ဖုကးကဲဧၢ, မ့ၢ်ဘၣ်တဲတတီဒီး ယဟဲဖဲဖဲဒီး တၢ်လၢအိၣ်တစဲးနၤ, အဝဲဒၣ်ယဟးဃုဝဲဒၣ်ပှၤတဒူၣ်နၤဧၢ, မ့ၢ်နတထံၣ်ဘၣ်အသုယၤနၤ. ဖဲန့ၣ်ခါန့ၣ်ဒီး ဖုကးကဲနီၤ ဖုသးပှၢ်ဖဲအဝဲအိၣ်ဝဲဒၣ်ဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးတဂၤန့ၣ်နီၤ, ဘၣ်တၢ်ယုၢ်န့ၢ်အမံၤလၢဖုကးကဲမးနီၤ. ဖဲန့ၣ်ခါန့ၣ် ဖုကးကဲန့ၣ်တဲဝဲဒၣ် တကီဖီနီၢ်ပၤမုၣ်ဧၢ, နတဲနဟးဃုပှၤတဒူၣ်န့ၣ်ဒီး ယထံၣ်နၤ. အၢဒီးဖု, နမ့ၢ်ထံၣ်န့ၣ်ဒီး အဝဲဒၣ် ဝံသးစူၤယၤ အဝဲနနဲၣ်ပျဲးယၤထံၣ်မး, မ့ၢ်အအိၣ်ဖဲလဲၣ်, မ့တမ့ၢ်အဝဲကလဲၤဖဲဖဲလဲၣ်. မ့ၢ်ဘၣ်တဲတတီဒီးဖုလံၤဧၢနီၤ, နဟဲတၢ်လီၢ်တလီၢ်အံၤန့ၣ် ဘၣ်ဝဲဒၣ်လၢဖုတၢ်လီၢ်လီၤ. တၢ်အဃိသတးန့ၣ်ဒီး နကမၤလၢနသးဒီး နမၤတန့ၢ်ဘၣ်မး. တၢ်အဃိသတးန့ၣ်ဒီး အဝဲကလဲၤဖဲလဲၣ် အကက့ၤဖဲလဲၣ်ဒီး ယတကးဘၣ်အီၤက့ၢ်ဘၣ်. အဃိသတးန့ၣ်ဒီး ဖုမၤစၢၤနၤတဘၣ်တၢ်နီတမံၤဘၣ်မး. ဖဲန့ၣ်ခါန့ၣ်နီၤ တကီဖီနီၢ်ပၤမုၣ်န့ၣ် ပှၢ် တၢ်တဂၤဃီဖဲအိၣ်ဒီး အဝဲဒၣ်မိၤကၠီၤဖျဲၣ်ထံၣ်အီၤလၢကမါဝဲထံၣ်ဝဲဒၣ်တၢ်ပိာ်မုၣ်တဂၤန့ၣ်လီၤမးနီၤ, တကီဖီနီၢ်ပၤမုၣ်န့ၣ်. ဖဲန့ၣ်ခါန့ၣ် တကီဖီနီၢ်ပၤမုၣ်န့ၣ်တဲထီၣ်ဝဲဒၣ်ဖုကးကဲ, ဖုကးကဲ, မ့ၢ်ဘၣ်တဲတတီန့ၣ်နီၤ ယဟးဃုပှၤတဒူၣ်အံၤန့ၣ် တဘၣ်ဆဲးဝဲဒၣ်လၢနၤနီတစဲးဘၣ်. ဘၣ်ဆဲးဝဲဒၣ်လၢယၤလၢာ်လံ. ယဖီၣ်န့ၢ်အကလၤဝံၤလံ. အကလၤန့ၣ်အိၣ်တီၢ်အံၤ အလုၢ်အိၣ်တီၢ်အံၤတဘိလီၤ. အကလၤန့ၣ်အလုၢ်အိၣ်ခံ တၢ်ဒီးပှၤကညီတဂၤန့ၣ် ပှၤကတဲဝဲဒၣ်အကလၤန့ၣ်အလုၢ်အိၣ်ခံဘိမးနီၤ. အလုၢ်အိၣ်တီၢ်အံၤတဘိလီၤ. အဝဲတဘိယမ့ၢ်န့ၢ်ဘၣ်န့ၣ်နီၤ ယဟံးန့ၢ်အကစၢ်န့ၣ်လီၤ. နဟံးန့ၢ်န့ၢ်ဂ့ၤတန့ၢ်ဂ့ၤနီၤ ဖုကးကဲန့ၣ်တဲဝဲဒၣ်, နဟံးဂ့ၤန့ၢ်ဂ့ၤတန့ၢ်ဂ့ၤ တၢ်တဒူၣ်န့ၣ်တဘၣ်ဆဲဒီးဖုဘၣ် တၢ်မၤခီဒီး ပှၤတဒူၣ်န့ၣ်လၢအဝဲဟဲတုၤလၢဖုဟီၣ်ကဝီၤပူၤဒီး ဖုကဘၣ်ကွၢ်ထွဲအီၤန့ၣ်လီၤ. တမံၤဂ့ၤတမံၤဒီး တၢ်လီၢ်တလီၢ်အံၤကဲဝဲဒၣ်ဖုတၢ်လီၢ်ဒီး နမၤထူၣ်နဲနသးတန့ၢ်ဘၣ်မးနီၤ. ဖဲန့ၣ်ခါန့ၣ် တကိးဖီနီၢ်ပာ်မုၣ်န့ၣ်မၤထီၣ်ဝဲဒၣ်, ဖုကးကဲ ဖုကးကဲ, တဘၣ်ကိၢ်ဘၣ်နဟူဧါ, တယုၢ်တမီၢ်န့ၣ် ပှၤတဒူၣ်န့ၣ် ကဘၣ်ဟးက့ၤလၢကအိၣ်လီၤနဟူဧါ. ဖဲန့ၣ်ခါန့ၣ်ဒီး တကိးဖီနီၢ်ပာ်မုၣ်န့ၣ် ကိးထီၣ်က့ၤအခ့အပှၤဘျီဒီး ဟဲက့ၤဝဲဒၣ်လီၢ်ခံန့ၣ်, ဟဲက့ၤဝဲဒၣ်လီၢ်ခံဝဲဒၣ်လၢ အဒ့မုၣ်တဂၤန့ၣ်တဲထီၣ်ဝဲဒၣ် နီၢ် တကိးဖီနီၢ်ပာ်မုၣ်န့ၣ်အိၣ်လၢအဒ့မုၣ်တဂၤမးနီၤ. အဒ့မုၣ်န့ၣ် အသးဒ်ဖးပှၢ်လံ, ဘၣ်ဆၣ်န့ၣ်မ့ၢ်ကွၢ်လၢအမဲာ်သၣ်လီၤဃာ်ဒ်သိးဖိသၣ်တဂၤလီၤ. ကဲဝဲဒၣ်တဂၤဃီလၢ မီၤကၠီၤဖျဲၣ်ထံၣ်ဝဲဒၣ်လၢအတၢ်ဟဲလဲၤထီၣ်ကီးလၢတကိးဖီလာ်အဖီလာ်တဂၤန့ၣ်မးနီၤ. မီၤကၠီၤဖျဲၣ်န့ၣ် ကွၢ်ဝဲဒၣ်လၢအတၢ်လီၤဃာ်လၢ အဝဲဒၣ်ဖိသၣ်အဃိသတးန့ၣ်မး တၢ်တဂၤန့ၣ် ကဲဝဲဒၣ် တကိးဖီနီၢ်ပာ်မုၣ်အဒ့မုၣ်လီၤနီၤ. တကိးဖီနီၢ်ပာ်မုၣ်အဒ့မုၣ်န့ၣ်နီၤ ကဲဝဲဒၣ်ပှၤတဂၤလၢ အဝဲကဲဝဲဒၣ်တၢ်ဝံတၢ်နါတၢ်ကလၤဖဲထံကမါတဖျၢၣ်ပူၤန့ၣ် ဖးယံာ်လံ. ကဲဒ်သိးအပတီၢ်န့ၣ် အိၣ်က့နီၤ ဒ်သိးတၢ်ဝံတၢ်နါလၢအအၢအသီသ့ၣ်တဖၣ်န့ၣ်နီၤ လၢအဘၣ်အိၣ်ခိးဝဲဒၣ်ထံကမါအကျါန့ၣ် ပာ်ဝဲဒၣ်ဒီးအဒ့မုၣ်တဂၤန့ၣ်နီၤ အဝဲယုၢ်န့ၢ်ဝဲဒၣ်အမံၤလၢ ဝၣ်မံၤဖီ ဒ့မုၣ်ဝၣ်မံၤဖီ, တဘၣ်ကိၢ်ဘၣ်နီၤတဲ, နဲဒၣ်န့ၣ် နပတီၢ်န့ၣ်အိၣ်လၢနကဘၣ်လဲၤဂ့ၤလၢအဃၣ်ဃၢၤလံအဃိသတးန့ၣ် တဘၣ်ကိၢ်ဘၣ်. ပှၤတဂၤအံၤနီၢ်ဖီၣ်န့ၢ်အကလၤမ့ၢ်ဝံၤခံကလၤလၢာ်ဘျီန့ၣ် နဟးထီၣ်အံၤလၢတၢ်လီၢ်တလီၢ်အံၤသ့လီၤ. တၢ်ဃိသတးန့ၣ် တဘၣ်ကိၢ်ဘၣ် လၢနဂီၢ်န့ၣ် နီၢ်ကဟ့ၣ်လီၤသးတဲာ်တဲာ်လီၤ. တဘၣ်ကိၢ်ဘၣ်နဟူဧါဒ့မုၣ် ဟဲက့ၤအီၤ တယုၢ်တမီၢ်န့ၣ် ပှၤသ့ၣ်တဖၣ်အံၤ ကဘၣ်ဟးက့ၤကဒါလၢကအိၣ်လီၤ. ဖဲန့ၣ်ခါန့ၣ်ဒီး တကိးဖီနီၢ်ပာ်မုၣ် ဒီးအဒ့မုၣ်ဝၣ်မံၤဖီလၢအလီၤဃာ်ဖိသၣ်တဂၤန့ၣ် တကၢထီၣ်ခံဘျီဒုဒီးက့ၤဝဲဒၣ်လၢအသုကစၢ်တၢ်လီၢ်တၢ်ကျဲန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုသးပှၢ်ဖုကးကဲန့ၣ်တဲဝဲဒၣ် ကဲနၤ ဖုလံၤသ့ၣ် ဟးက့ၤထီၣ် ဟးက့ၤထီၣ် သုဟးက့ၤထီၣ်န့ၣ်လံနီၤ. တကိးဖီနီၢ်ပာ်မုၣ်ဒုအက့ၤကဒါလံ. အဝဲသ့ၣ်ဟဲဒၣ်အံၤဘၣ်လၢဖုတၢ်လီၢ်အဃိသတးန့ၣ် အဝဲသ့ၣ်မၤတၢ်တန့ၢ်နီတမံၤမံၤဘၣ်လီၤ. ဖုသ့ၣ် ဖုလံၤသ့ၣ် ဟးက့ၤထီၣ် ဟးက့ၤထီၣ်. ဖဲန့ၣ်ခါန့ၣ်ဒီး ပှၤ အဝဲဒၣ်မိၤဆိဖါဆွဲၣ် ဖါဟးဆိဒီးဆၣ်စိဒီးမီၤကၠီၤဖျဲၣ်လွံၢ်ဂၤန့ၣ် ဟဲက့ၤထီၣ်ကဒါလၢချၢၣ်ဖးဒိၣ်အလီၢ်ခံလီၤနီၤ. ဟဲက့ၤထီၣ်တုၤဘျီဒီး ဖုသးပှၢ်န့ၣ်တဲဝဲဒၣ်အီၤ ဖုလံၤသ့ၣ် တၢ်အိၣ်သးဒု ဒ်သိးသုနၢ်ဟူဖဲမုၢ်ဂုၤအသိးလီၤနီၤ. နသုတကိးတဂၤဒု တၢ်ဖီၣ်န့ၢ်အကလၤဝံၤတဂၤလံ, ဝံၤတဘိလံနီၤ, အကလၤဒုဝၤချုးအီၤတဘိလံ, အိၣ်ထီၣ်အံၤဝဲဒၣ်တဘိလီၤ. နာ်က့တဘၣ်ကိၢ်တၢ်နီတမံၤဘၣ်ယၤ, တသ့ဝဲသ့ ဖုကမၤစၢၤသုယၤ. ကဲ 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 မ့ၢ်ကဲန့ၣ် ဟဲက့ၤပၠးဖုခံလၢဖုတဝီ, သုမ့ၢ်က့ၤနာ်က့လၢသုတဝီခါခါန့ၣ် ဖုနဲၣ်န့ၢ်သုကျဲဘၣ်. ဘၣ်ဆၣ်န့ၣ် နသုမ့ၢ်က့ၤတုၤလၢသုတဝီန့ၣ် နသုတကိးဖိလၢတၢ်ဖီၣ်န့ၢ်အကလၤန့ၢ်တဂၤအံၤဒု အတအိၣ်မူလၢၤဘၣ်မး အဝဲကဘၣ်သံလီၤ. တၢ်ဃိသတးန့ၣ် ဟဲက့ၤပၠးဖုခံလၢဖုတဝီအံၤ ဖုကမၤစၢၤသုယၤနီၤ, တသ့ဖဲအသ့. ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်န့ၣ် ဆိကမိၣ်ဒီးဝဲဒၣ်ဘၣ်ဒီးက့နီၤ, ဖုမ့ၢ်နဲၣ်န့ၢ်ကျဲမ့ၢ်က့ၤခါန့ၣ်က့ၤဘၣ်, မ့ၢ်က့ၤတုၤလၢတဝီဘျီဒီး အတကိးတဂၤအံၤဒီးကသံ, တၢ်ဃိသတးန့ၣ်ဒုတညီဘၣ်နီၤ. ဃိသတးန့ၣ် ဒ်သိးဖုတဲဝဲအသိးန့ၣ်နီၤ ကဘၣ်က့ၤပၠးဝဲဒၣ်ဖုအခံန့ၣ်လီၤနီၤ. ဖဲန့ၣ်ခါန့ၣ်ဒီးဖု ဒီးနတဝီအိၣ်ဖျီတီၤလီၤ, တၢ်လိၣ်အံၤဒီး ယဟဲဟးလ့လိၤမးမးဒီး ယတထံၣ်တဝီနီတဖျၢၣ်ဖျၢၣ်ဒီး, အလၤ တဘၣ်ကိၢ်ဘၣ်ဖုလံၤ တဘၣ်ကိၢ်ဘၣ်. အဃိသတးန့ၣ်ဒီး အဝဲဘံၣ်လီၤသုမဲာ်န့ၣ်နီၤ, ဖုကက့ၤဆၢသုလၢ ဖုကလဲၤစၢၤသုလၢဖုတဝီယၤ ဘံၣ်လီၤက့ၤသုမဲာ်န့ၣ်, တတးအိၣ်ဘျီန့ၣ်နီၤ အဝဲဒၣ်ဖုဂၤန့ၣ်တဲဝဲဒၣ် ဖုကးကဲန့ၣ်တဲဝဲဒၣ်, သုမ့ၢ်ဘံၣ်သုမဲာ်န့ၣ်ဘံၣ်နီၤ, ကၠီၣ်ထီၣ်မဲာ်နီတဂၤတဂ့ၤ. ဖုမ့ၢ်တဲသုလၢကၠီၣ်ထီၣ်မဲာ်မး ကၠီၣ်ထီၣ်သုနၢ်ဟူဧါ. မ့မ့ၢ်မ့ၢ်ဖုနီၤ, စးထီၣ်ဖဲန့ၣ်ကဲ တၢ်လံၤဖိသ့ၣ် ဘံၣ်လီၤက့ၤသုမဲာ်န့ၣ် သုနၢ်ဟူဧါ. ဖဲန့ၣ်ခါန့ၣ်ဒီး အဝဲသ့ၣ်ဘံၣ်ကိးဂၤဒဲးနီၤ, မ့မ့ၢ်လၢမီၤကၠီၤဖျဲၣ်အီၤဒုတၢ်နီၣ်လီၤသးတထံၣ်ဒီး အဝဲတဘံၣ်ဝဲမဲာ်ဘၣ်န့ၣ်, ဖါဟးဆိန့ၣ် ကးဘံၣ်ဝဲဒၣ်အမဲာ်လၢအစုဘျီဒီး အဝဲသ့ၣ်ဘံၣ်လီၤမဲာ်ဝဲဒၣ်လွံၢ်ဂၤလၢာ်ဘျီဒီး အိၣ်တၢ်ရှဲဖိဘျီဒီး ဖုသးပှၢ် ဖုကးကဲန့ၣ်တဲဝဲဒၣ် ကဲ တၢ်လံၤဖိသ့ၣ် ကၠီၣ်ထီၣ်က့ၤသုမဲာ်န့ၣ်လံ, ကၠီၣ်ထီၣ်က့ၤသုမဲာ်န့ၣ်လံ. ဖဲန့ၣ်ခါန့ၣ်ဒီး အဝဲသ့ၣ်န့ၣ် ကၠီၣ်ထီၣ်ဝဲဒၣ်မဲာ်ဘျီဒီး ထံၣ်ဝဲဒၣ်လၢတဝီတဖျၢၣ်န့ၣ်လီၤနီၤ. ထံၣ်ဝဲဒၣ်တဝီတဖျၢၣ်ဒီး ဟးကွၢ်ဝဲဒၣ်ယၢ်ကီယၢ်ခီဒီး ဟံၣ်ဒီးအိၣ်မးသ့တဖျၢၣ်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 , ပှၤကညီသ့ၣ်အိၣ်တဂၤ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 န့ၣ်နီၤ, တၢ်မုၢ်ခီဒီးအပိာ်မုၣ်လဲၤလဲၤလီၤ. ဖဲန့ၣ်ခါန့ၣ်ဒီး အဝဲဒၣ်မိၤဆိဖါဆွဲၣ်န့ၣ် စံးဝဲဒၣ်ဖု, တၢ်အံၤအကဲဝဲဒၣ်နတဝီလၢ် တၢ်အံၤအကဲဝဲဒၣ်ဖုတဝီလီၤနၤ. ဒီးဖု, နတဝီတဖျၢၣ်အံၤ ပှၤကိးန့ၢ်အမံၤကကလီၤ. တၢ်သ့ၣ်တဖၣ်န့ၣ် တလိၣ်သ့ၣ်ညါဘၣ် ဖုလံၤ တလိၣ်သ့ၣ်ညါဘၣ်. ပာ်ကဲဒ်သိးလၢပှၢ်မုၢ်သီထိပူၤအိၣ်ဒီးတဝီတဖျၢၣ်ကကန့ၣ်ကဲလီၤ သုနၢ်ဟူဧါ. မ့မ့ၢ်မ့ၢ်ဖု, အဃိသတးန့ၣ် ဖုကတဲသု, သုဟဲတုၤဖဲတဝီတဖျၢၣ်အံၤန့ၣ် ဟးတဲကြီတၢ်တဂ့ၤ, မ့ၢ်ဘျီဒီးဟးမၤကျီတၢ်တဂ့ၤ နၢ်ဟူဧါ. အဝဲဒၣ်ဖုမ့ၢ်တဲသုမၤတၢ်တမံၤန့ၣ်မးမၤ, အ အဃိသတးန့ၣ် ကဲ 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 ပျးထီၣ်ဖုခံ ဖုကလဲၤဆှၢသုလၢ တဝီသးပှၢ်အဒၢးသုနၢ်ဟူဧါ, ဖုနီၤ. ဖဲန့ၣ်ခါန့ၣ်ဒီး အဖုထွဲထီၣ်ခီၣ်ဘျီဒီး လဲၤတုၤလၢ စံၣ်ဖးဒိၣ်တဖျၢၣ်န့ၣ်လီၤနီၤ. လဲၤတုၤလၢစံၣ်ဖးဒိၣ်တဖျၢၣ်ဘျီဒုန့ၣ်နီၤ, စံၣ်ဖးဒိၣ်ပူၤ စံၣ်ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, အိၣ်ဝဲဒၣ်ဒီးတၢ်ဖုပှၢ်တဂၤန့ၣ်လီၤနီၤ. တၢ်ဖုပှၢ်တဂၤန့ၣ် ထံၣ်ထီၣ်ဖုသးပှၢ်တထံၣ်ဃီန့ၣ်နီၤ, ဟဲစံၣ်လီၤလၢကီၤလၤဒ့လီၤဒီး ချံးလီၤခီၣ်လီၤဒီး ဘါလီၤဝဲဒၣ်ဖုသးပှၢ်တဂၤန့ၣ်လီၤနီၤ. ဘျီဒုဒီး အဝဲတဲလီၤဝဲဒၣ် ဖုဧၢ, နဟဲလၢကအိၣ်တၢ်တဘျီညါအံၤ လီၤဆီတၢ်လဲၣ်, နဟဲကိးဃုာ်လၢပှၤတမှံၤအီၤမုၢ်. ပှၤတမှံၤသ့ၣ်တဖၣ်အံၤဒီးဖုလံၤဧၢ, အဝဲလီၤဘၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးအလီၤဘၣ်တၢ်ကီတၢ်ခဲယၤလီၤဖု. မ့ၢ်ဘၣ်တဲတတီန့ၣ် အတၢ်ကီတၢ်ခဲတခါန့ၣ် ဘၣ်ထွဲဝဲဒၣ်ဒီးတကီဖီနီၢ်ပၤမုၣ်န့ၣ်လီၤနီၤ. ဖဲဖုတဂၤန့ၣ် ယၢၤထီၣ်ဝဲဒၣ်တကီဖီနီၢ်ပၤမုၣ်အမံၤတဘျီဃီန့ၣ်နီၤ, တၢ်ဖုပှၢ်တဂၤဃီဖဲအဝဲအိၣ်လၢဒၢးပူၤ ဟဲစံၣ်လီၤဘျီဒီး ဘါလီၤဝဲဒၣ်ဖုသးပှၢ်တဂၤန့ၣ် ကိးထီၣ်မၤဝဲဒၣ် ကစၢ်အံၤ ကစၢ်အံၤ, ဒီးအလဲၤအသုသ့ၣ်လဲၤမၤဘၣ်ထွဲသးဒီးတကီဖီနီၢ်ပၤမုၣ်ဒ်လဲၣ်. လဲၤမၤဘၣ်ထွဲသးယဲလၢဒ်သိးနသ့ၣ်ညါတၢ်လီၤမၢ်နီၤ, ပှၤလၢမ့ၢ်လဲၤလီၤကမၣ်ဘၣ်သး မ့ၢ်လဲၤလီၤကမၣ်လၢတကီဖီနီၢ်ပၤမုၣ်အစုပူၤဒီး တၢ်မၤသးယလဲၣ်ယလဲၣ်န့ၣ် နဲဒၣ်နသ့ၣ်ညါအတၢ်လီၤ. တၢ်ဃိသတးန့ၣ်ဒီး မ့ၢ်ဘၣ်တဲတတီဒီးတၢ်လံၤခွါဖိသ့ၣ်တဖၣ်အံၤ အသုသ့ၣ်အဘူၣ်ချံ အတၢ်ဘူၣ်တၢ်ဝံန့ၣ်လီၤဃုာ်ဒီးဖုဃိသတးန့ၣ်ဒီး တိလိာ်သးဒီးဖုသ့န့ၣ်လီၤနီၤ. အဃိသတးန့ၣ်ဒီး ဖုအီၤဒီးကဟဲပာ်ဆိဖဲနတဝီအံၤနီတရှ့ဖိယၤ, လၢခံမး ပကဘၣ်မၤဒ်လဲၣ်ဒ်လဲၣ် ဖုကတဲပၠးနၤယၤနီၤ. ဖုဖု တဘၣ်တၢ်နီတမံၤဘၣ် ကွၢ်လၢနၤလီၤ, နမ့ၢ်အဲၣ်ဒိးပာ်န့ၣ်ပာ်အီၤ တဘၣ်တၢ်နီတမံၤဘၣ်. ဝဲဒၣ်နာ်က့ဒီး ပကကွၢ်ထွဲန့ၢ်နၤဂ့ၤဂ့ၤဝါဝါလီၤယၤ. ဖဲန့ၣ်ခါန့ၣ်ဒီးကဲ မိၤဆိဖါဆွဲၣ်, ဖဲန့ၣ်ခါန့ၣ် ဘၣ်လဲၣ်ဖု, အံၤ တၢ်တဂၤဒုး အကဲဝဲဒၣ်တဝီသးပှၢ် ဖဲတဝီတဖျၢၣ်အပူၤလီၤ. အီ မ့မ့ၢ်မ့ၢ်ဖု, ကဲ အဝဲဒၣ်တဝီသးပှၢ်တဂၤအံၤန့ၣ်နီၤ အမံၤဝဲဒၣ်လၢဖါတံၢ်ကဆီထံနီၤ, တိၢ်နီၣ်ဃာ်သုနၢ်ဟူဧါ. သုမ့ၢ်လိၣ်ဘၣ်တၢ်တမံၤတမံၤန့ၣ် သုဃ့ဝဲဒၣ်လၢဖါတံၢ်ကဆီထံတဂၤယၤ အိၣ်အံၤသုနၢ်ဟူဧါ, မိၤဆိဖါဆွဲၣ်. ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်တဲဝဲဒၣ် မ့ၢ်ဖုဧၢ ယနၢ်ဟူလံ. ကဲ မ့ၢ်ကဲန့ၣ် ဖုကက့ၤဆိလၢဖုတၢ်လီၢ်တတးလီၤနီၤနီၤ, ခဲကအုတနံၤမးဒီး ဖုကဟဲဟးကအိၣ်သကိးကဒါသုယၤ, မ့မ့ၢ်မ့ၢ်ဖုနီၤ. စးထီၣ်ဖဲန့ၣ်ဘျီန့ၣ်နီၤ ဖဲတဝီသးပှၢ်အမံၤလၢဖါတံၢ်ကဆီထံတဂၤန့ၣ်နီၤ ဘါလီၤဝဲဒၣ်ဖု, ဖုကးကဲၣ်ဝံၤလီၤဒီး ဖုကးကဲၣ်အီၤဒုဒီး ထွဲထီၣ်ခီၣ်ဘျီဒီး က့ၤကဒါလၢအကစၢ်ဟဲကျဲတပၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ် မ့ၢ်လီၤဒီးဖါဟးဆိ မ့ၢ်လီၤဒီးမိၤကၠီၤဖျဲၣ်ဒီးဆၣ်စိ ဒီမုၣ်ဒီတကိးလွံၢ်ဂၤန့ၣ်ဒီး လဲၤထီၣ်ဝဲဒၣ်လၢအဝဲဒၣ်တဝီသးပှၢ်ဖါတံၢ်ကဆီထံတဂၤန့ၣ် အဒၢးပူၤန့ၣ်လီၤနီၤ. လဲၤထီၣ်တုၤဘျီဒုန့ၣ် ကဲ ဖိဒိၣ်သ့ၣ်ဧၢ, တမံၤဂ့ၤတမံၤဒုး နသုတကိးလၢအဝဲတနီၣ်သးထံထံလၢၤဘၣ်တဂၤအံၤ ကွၢ်ထွဲအီၤမ့ၢ်ဂ့ၤနီၤ. မ့ၢ်ဝံၤဒီးလၢနသုသးဝံၤဒီး လံာ်ဟီတရါ လံာ်ထုကဖၣ် မနုၤလၢသုထုကဖၣ်သ့န့ၣ် ဃ့ထုကဖၣ်လၢနသုသးပူၤန့ၣ်နဟူဧါ. အဃိသတးန့ၣ်ဒီး ကွၢ်ထွဲအီၤမ့ၢ်ဂ့ၤ, လၢခံတနံၤမးဒီး ဖုမ့ၢ်ဟဲမးဒီးအဝဲ ပကမၤထီၣ်ဒီးလၢသီတမံၤတယၤနီၤ, တၢ်လၢကဘၣ်မၤန့ၣ်ဖုတဂၤန့ၣ်လီၤ ကနဲၣ်ယၤကျဲ. တၢ်ဃိသတးန့ၣ်ဒီး အဝဲကွၢ်ထွဲလီၤသုသးမ့ၢ်ဂ့ၤနီၤ. တတးဖိန့ၣ်နီၤ ပှၤကဟဲကိးသုတဂၤ သုလဲၤအီလုၢ်ထံအီလုၢ်နိ မ့ၢ်ဝံၤလီၤဒီး ပှၤကဟဲကၠီၤန့ၢ်သုဒီးတၢ်အီၣ်တၢ်အီယၤ မ့ၢ်လီၤဒီးပှၤကလဲၤဒုးမံသုတၢ်လီၢ်လၢ အဝဲဒၣ်အလီၤဆီတလိၣ်. ဖဲန့ၣ်ခါန့ၣ်ဒီး ပှၤဝဲဒၣ်ဖါတံၢ်ကဆီထံန့ၣ် က့ၤထီၣ်လၢဒၢးဘျီဒီး က့ၤဝဲဒၣ်လၢဖါကူပူၤ ကစၢ်က့ၤမၤတၢ်လၢကစၢ်ကျိာ်န့ၣ်လီၤနီၤ. မ့မ့ၢ်လၢမိၤဆိဖါဆွဲၣ်ဒီး အဝဲဒၣ်ဖါဟးဆိဒုနီၤ တဲလိာ်သး ဖဲလဲၣ် ကၠီ, ဒီးတဝီတဖျၢၣ်တဝီမနုၤလဲၣ်. ဒီးတဝီမနုၤလဲၣ်ဒု ကၠီတဲပၠးနၤတဘၣ်က့ၢ်ဘၣ် ပုၢ်ဒ့ဖါဟးဆိဧၢနီၤ. တၢ်မုၢ်ခီဒု တမံၤဂ့ၤတမံၤဂ့ၤဒု ပကကွၢ်ဝဲဒၣ်လၢဖုတဂၤန့ၣ် မ့ၢ်ဟဲမးဒီးကမၤအသးဒ်လဲၣ်သ့ၣ်ညါဘၣ်. အဝဲသ့ၣ်ဆိကမိၣ်ဒၣ်ယၢ်ကီယၢ်ဃီလၢတတးဖိဘျီန့ၣ်နီၤ တၢ်ပိာ်မုၣ်ဟဲထီၣ်ဝဲဒၣ်လၢဒၢးပူၤတဂၤလီၤနီၤ. ပှၤပိာ်မုၣ်ဟဲထီၣ်လၢဒၢးပူၤတဂၤဘျီဒီး ဟဲတုၤလၢ အဝဲဒၣ်တဝီသးပှၢ်ဖါတံၢ်ကဆီထံအအိၣ်ဘျီဒီး တဲဝဲဒၣ်တံၢ်, ကဲ ယဟဲတုၤလံနၤ ယကဘၣ်မၤယဲလဲၣ်. နကဘၣ်မၤယဲလဲၣ်န့ၣ်နီၤ ခါခါအံၤနီၤ အဆိကတၢၢ်န့ၣ် နက့ၤကိးဝဲဒၣ် နကၠီဖိသၢဂၤအံၤလၢ တၢ်လီၢ်လၢအဝဲဒၣ်ကဘၣ်အိၣ်ဘှံးအိၣ်သါအလီၢ်န့ၣ် မ့ၢ်ဝံၤနဲၣ်ပၠးအီၤဘၣ်အီလုၢ်ထံဘၣ်အီလုၢ်နိအလီၢ်ဖဲလဲၣ်နီၤ. မ့ၢ်ဝံၤဘျီဒုန့ၣ်နီၤ အဝဲနဟဲကၠီၤန့ၢ်အီၤတၢ်အီၣ်တၢ်အီယၤ မ့မ့ၢ်မ့ၢ်တံၢ်နီၤ. ဖဲန့ၣ်ခါအံၤဒီး တၢ်ပိာ်မုၣ်တဂၤန့ၣ်တဲဝဲဒၣ် ကဲ ကၠီဖိသ့ၣ် ပၠးထီၣ်ယခံနီၤ ယကလဲၤပာ်သုလၢဒဲလၢသုကဘၣ်အိၣ်အလီၢ်န့ၣ် ဒၢးလၢသုကဘၣ်အိၣ်အလီၢ် မ့ၢ်ဝံၤဘျီဒီး ယကနဲၣ်ပၠးသုဒီးဘၣ်အီလုၢ်ထံဘၣ်သ့ဃၢၤစုဘၣ်သ့ဃၢၤခီၣ်အလီၢ်ဖဲလဲၣ်. မ့ၢ်ဝံၤမးဒီး ပကဟဲဆှၢနၤသုတၢ်အီၣ်တၢ်အီယၤနီၤ. ဖဲန့ၣ်ခါန့ၣ်လၢမ့မ့ၢ်လၢဖါဟးဆိဒုဒီး မ့မ့ၢ်လဲၣ် မ့မ့ၢ်လၢဖါဆၣ်စိ မိၤကၠီၤဖျဲၣ်အတကိးတဂၤန့ၣ်မ့ၢ်နီၤ ဘၣ်ပၠးလၢအဖုဖၢလီၤဘဲန့ၣ် ဘၣ်န့ၣ်အတီၤနၤ. ဖဲန့ၣ်ခါန့ၣ် အဝဲသ့ၣ်ပိာ်ထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ခံဘျီန့ၣ်နီၤ ပှၤလဲၤဆှၢအသုလွံၢ်ဂၤန့ၣ်လၢဒၢးတဖျၢၣ် ဒၢးတဖျၢၣ်န့ၣ်ဒုနီၤ အိၣ်ဝဲဒၣ်တ့ၢ်ခဲလၢာ်လီၤ. ပတဲဒိနမ့ၢ်အိၣ်လၢဒၢးပူၤန့ၣ် နကွၢ်ထီၣ်တၢ်လၢတၢ်ချၢမးတဖျါဘၣ်. ဖဲန့ၣ်ခါန့ၣ်ဒီး အဝဲသ့ၣ်အိးထီၣ်ဝဲဒၣ်ကြဲးတဘ့ၣ်န့ၣ်ဘျီန့ၣ်နီၤ တၢ်ပိာ်မုၣ်ဖု အတၢ်ဟဲကိးန့ၢ်အီၤတဂၤန့ၣ် အတၢ်တဲဝဲဒၣ်, ကဲ ကၠီသ့ၣ်ဧၢနီၤ တဟါညါဒုးသုကဘၣ်မံဖဲဖဲအံၤလီၤ နသုလွံၢ်ဂၤအံၤ မ့ၢ်ဝံၤဘျီဒုးန့ၣ်နီၤ အံၤတၢ်သ့ဃၢၤစု တၢ်သ့ဃၢၤခီၣ်လီၢ်သဲးအိၣ်ဖဲဘၣ်န့ၣ် ပှၤအီၣ်လုၢ်ထံလီၢ်တဲာ်အိၣ်ဘၣ်အိၣ်ဘၣ်ဖဲဖဲန့ၣ်လီၤ. အိၣ်တကၠိၢ်ဖိနီၤ သုအီၣ်လုၢ်ထံအီၣ်လုၢ်နိမ့ၢ်ဝံၤဘျီဒုးန့ၣ်နီၤ အဝဲဒၣ်ပကဟဲကၠီၤန့ၢ်သုတၢ်အီၣ်တၢ်အီယၤ နဟါကၠီဖိသ့ၣ် မ့မ့ၢ်မ့ၢ်ဒ့မုၣ် တၢ်ဘျုးဒိၣ်မးလီၤနီၤ. အဝဲတဲတၢ်ဘျုးနာ်က့တၢ်မုၣ်ဂၤန့ၣ် မးတကွၢ်မဲာ်ဘၣ်. တၢ်ပိာ်မုၣ်ဂၤန့ၣ် စံၣ်လီၤကဒါလၢကီၤလၤဒ့ဘျီဒီးက့ၤဝဲဒၣ်လၢအတၢ်လီၢ်တၢ်ကျဲန့ၣ်နီၤ. တတးဖိဘျီန့ၣ်နီၤ မိၤဆိဖါဆွဲၣ် မ့ၢ်လီၤဒီးဖါဟးစိ မ့ၢ်ဒီးမီၤကၠီၤဖျဲၣ် ဒီးဝဲဒၣ်ဆၣ်စိ ဒီတကိးလွံၢ်ဂၤန့ၣ်နီၤ တဲတကိးလိာ်သးလံ. ပှၢ်နၤ မိၤဆိဖါဆွဲၣ်န့ၣ်တဲဝဲဒၣ် ပုၢ်ဒ့ဖါဟးဆိ, ဘၣ်လဲၣ်ကၠီ, အံၤ အဝဲဒၣ်နတကိးဖိတဂၤအံၤဒုး ဒ်သိးနသ့ၣ်ညါအတၢ်လီၤ. အဝဲတနီၣ်သးထံထံလၢၤဘၣ်. တၢ်ဃိသးန့ၣ်ဒီး ကၠီဒုးကၠီကလဲၤအီလုၢ်ထံဆိ မ့ၢ်ဝံၤလီၤမးဒီး ကၠီကဟဲက့ၤကွၢ်နတကိးတဂၤအံၤဘျီဒီး နၤဒီးအဝဲဒၣ်ဆၣ်စိန့ၣ်လဲၤအီလုၢ်ထံဧါနီၤ. မ့မ့ၢ်မ့ၢ်ကၠီနီၤ စးထီၣ်ဖဲန့ၣ်ဘျီန့ၣ် ပှၢ်အဝဲဖျဲလီၤဝဲဒၣ်ကဲန့ၣ်ကဲန့ၣ်ဘျီဒီး နၤလဲၤအီလုၢ်ထံ လဲၤအီလုၢ်ထံဒီးဟဲက့ၤကွၢ်က့ၤဝဲဒၣ်ဝဲတဂၤဘျီဒီး လဲၤအီလုၢ်ထံဘျီဒီး ဟဲက့ၤအိၣ်ဖှိၣ်ဝဲဒၣ်ဖဲဒၢးဖဲပှၤပာ်ထီၣ်တဖျၢၣ်န့ၣ်ပူၤနီၤနီၤ. တကၠိဘျီန့ၣ်နီၤ ပှၤဟဲတကျီၤကျဲၤသီၣ်တီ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 ဘျီန့ၣ် မိၤဆိဖါဆွဲၣ်န့ၣ်တဲဝဲဒၣ် အိးထီၣ်မး အိးထီၣ်ဘျီဒီးအတၢ်အိးထီၣ်ဝဲဒၣ်န့ၣ် အိးထီၣ်ဒီးဘၣ်ဒီးဝဲဒၣ်လၢ တၢ်ပိာ်မုၣ်သၢဂၤဟဲကၠီၤဒီးတၢ်အီၣ်တၢ်အီသ့ၣ်မနၤကးကးနးနးလီၤ. ဖဲန့ၣ်ခါန့ၣ်နီၤ ဟဲဆီလီၤတၢ်အီၣ်တၢ်အီဘျီဒုန့ၣ်နီၤ အဝဲတဲဝဲဒၣ် တၢ်ပိာ်မုၣ်တဖၣ်န့ၣ်တဲဝဲဒၣ် ကၠီဖိသ့ၣ်ဧၢနီၤ အဝဲဒၣ်ပတဝီဒုး ပတအီၣ်တၢ်ဖံးတၢ်ညၣ်ဘၣ်နီၤ ပအီၣ်ဝဲဒၣ်တၢ်ဒိးတၢ်လၣ်ချီသဲး မ့ၢ်အိၣ်ထံဖိလၢအီၣ်ညီနုၢ်လီၤနီၤ ဒ်သိးတၢ်သူတၢ်သၣ်သဲးအိၣ်ဒီဒူၣ်လီၤအံၤ အဃိသတးန့ၣ် ဆၢမုၢ်လၢ်လၢသုမ့ၢ်အီၣ်ဒုးကဝံၤနၤ. ကဲ ကၠီဧၢ ပပာ်လီၤနၤဖဲလီၤနီၤ ဝဲဒၣ်ဒုးပကက့ၤလီၤနီၤ. ဖဲန့ၣ်ခါန့ၣ်နီၤ မိၤဆိဖါဆွဲၣ်ဒီးဖါအဲၣ်စိ, ဖါဟးစိန့ၣ်, ဖါဟးစိန့ၣ် ဒီးမိၤဆိဖါဆွဲၣ်န့ၣ် ကွၢ်ဝဲဒၣ်တၢ်ပိာ်မုၣ်သၢဂၤအံၤဒီး အမဲာ်သၣ်ဘၣ်ဒီလိာ်သးတဂၤဃီမးလံ, လီၤဆီသ့ၣ်လဲၣ်. စးထီၣ်လၢပဟဲတဝီပူၤအံၤဒီး ပထံၣ်ဝဲဒၣ်ပှၤကညီဒုးဒီဒူၣ်နၤ, ဘၣ်ဆၣ်အမဲာ်သၣ်ဒုးတဘ့ၣ်ဃီလီၤ. မ့ၢ်ဘျီဒုန့ၣ် အတၢ်လီၤဃာ်လိာ်သးပၠး, မ့မ့ၢ်လၢအပိာ်ခွါဒုးအိၣ်ဝဲဒၣ် တဝီသးပှၢ်ဖါတံၢ်ကဆီထံတဂၤဒီး ဖုကးကဲၣ်ခံဂၤဒုးလီၤမုၢ်. တဝီတဖျၢၣ်မ့ၢ်တဝီမနုၤဒုးလဲၣ်နၤ. ဖဲန့ၣ်ခါန့ၣ် ဖါဟးဆိတဲဝဲဒၣ်ကၠီ, တဝီတဖျၢၣ်တဝီမနုၤလၢဒုးတဲတဘၣ်ဘၣ်. တၢ်မုၢ်ခီဒုး ကဝၢ်လီၤတဝီပူၤန့ၣ် ကတထံၣ်ထွံၣ်နီတဒုဒုဘၣ်, ကတထံၣ်ထိးနီတဒုဒုဘၣ်, ကတထံၣ်ဆီနီတဘ့ၣ်ဘ့ၣ်ဘၣ်. ဘၣ်ဃးလၢတၢ်ဖိတၢ်လံၤဒီးအကဲတရံးဆၣ်တဖၣ်န့ၣ် တထံၣ်နီတမံၤမံၤဘၣ်. ဒီးနကထံၣ်သ့ဧါဒ့ဖိ, ပှၤတဲနၤမုၢ်အီၣ်သဲးသးလိၤဒီး တၢ်သ့ၣ်တဖၣ်န့ၣ် ပှၤကဘုၣ်ဝဲလဲၣ်. အိ ကမ့ၢ်ဒၣ်ကဲန့ၣ်ဧါသု. ကဲ တမံၤတမံၤတဘၣ်ကိၢ်နီတမံၤဧါ, အီၣ်အီၣ်အီၣ်. ပှၤဖဲန့ၣ်ခါဒီး အဝဲသ့ၣ်သၢဂၤန့ၣ် အီၣ်ဝဲဒၣ်မ့ၤန့ၣ်နီၤ. မ့မ့ၢ်လၢမီၤကၠီၤဖျဲၣ်အဝဲနီၣ်လီၤသးထံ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 တဂၤန့ၣ်ဒုး မၤတသ့မၤတဘၣ်နီတမံၤဘၣ်, အဝဲနီၣ်သးတကဲးကဲးအဃိသတးန့ၣ် ပှၤဘၣ်ဒုးအီၣ်န့ၢ်ဆူၣ်အီၤမ့ၤဒ်သိးပှၤဒုးအီၣ်ပှၤဖိသၣ်တဂၤန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤဒီမုၣ်ဒီတကိးကျါန့ၣ် အီၣ်ဝဲဒၣ်မ့ၤန့ၣ်နီၤ, တဲဝဲဒၣ်လၢတၢ်အီၣ်န့ၣ် တပာ်လၢတၢ်ဖံးတၢ်ညၣ် ကဲဝဲဒၣ်သဲးသးလိၤလီၤနီၤ. ဘၣ်ဆၣ်န့ၣ်နီၤ မ့ၢ်အလီၤဘဲဒိၣ်တလၢဒုးတဲတဘၣ်ဘၣ်နီၤ, အဝဲသ့ၣ်အီၣ်ပသီ တၢ်အီၣ်တပာ်န့ၣ်နီၤ ပှၤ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  တၢ်ဘၣ်ထးခိၣ်ညါ အတၢ်ဝံၣ်တၢ်မညါန့ၣ်နီၤ, ဝံၣ်လၢတဲတသ့တဲတဘၣ်လၢၤဘၣ်န့ၣ်, အီၣ်မ့ၤဝံၤဘျီဒုးဒီး အိၣ်ဒီးလၢတၢ်သူတၢ်သၣ်တဖၣ်န့ၣ်ဒီး ကွၢ်လီၤဝဲဒၣ်ဒီး တၢ်သူတၢ်သၣ်တဖၣ်အံၤဒီး တနီၤနီၤဒုးထံၣ်ဘၣ်ညီနုၢ်က့ၤ, တနီၤနီၤဒီးတထံၣ်ဘၣ်ဝဲနီတဘျီဘျီက့ၤဘၣ်, အီၣ်ကဒီးဝဲဒၣ်ဒီးအတၢ်ဝံၣ်လၢဒၣ်ဒုးနီၤ. အီၣ်ဝံၤဘျီဒုးန့ၣ်ဒီး ပှၤဒီမုၣ်ဒီတကိးသ့ၣ်တဖၣ်န့ၣ် ဆ့ၣ်နီၤအိၣ်ဘှံးဘျီဒီး တတးဖိဘျီန့ၣ်နီၤ တၢ်ပိာ်မုၣ်ခံဂၤသၢဂၤလၢအဘၣ်ဒီလိာ်သးသ့ၣ်တဖၣ်န့ၣ် ဟဲတကျီၤကျဲၤလီၤလံနီၤ. ဟဲတကျီၤကျဲၤဘျီဒုးန့ၣ်နီၤ အဝဲဒၣ်မိၤဆိဖါဆွဲၣ်န့ၣ် တဲဝဲဒၣ်အိးထီၣ်မး ကြဲန့ၣ်, ဖဲန့ၣ်ခါန့ၣ်ဒီး အတၢ်အိးထီၣ်ကျဲၤလီၤဒီး ဟဲဒီးဘၣ်ဒီးဝဲဒၣ်တၢ်ပိာ်မုၣ်သၢဂၤန့ၣ်, တၢ်ပိာ်မုၣ်သၢဂၤန့ၣ် တဲဝဲဒၣ်ကၠီ နသုအီၣ်မ့ၤဝံၤလံဧါ. အီၣ်မ့ၤဝံၤလံမုၢ် ဒ့မုၣ်ဧၢ, တၢ်ဘျုးဒိၣ်မးလီၤ. အဝဲတဲတၢ်ဘျုးနာ်ဂ့ၢ်နီၤ, ဒ့မုၣ်တဖၣ်န့ၣ် တတဲဆၢအီၤတၢ်နီတမံၤဘၣ်စ့, မ့ၢ်လီၤဒီးအတၢ်စ့ထီၣ်ဂ့ၤလီၤဘံၣ်လီၤခီသ့ၣ်မနုၤဝံၤဘျီဒီး အတၢ်ကၠီၤထီၣ်ဂ့ၤလီၤဘံၣ်လီၤခီလၢ အဟဲကၠီၤဝဲသ့ၣ်တဖၣ်န့ၣ်ဘျီဒီး စံၣ်လီၤလၢကဒၢးကလၤဒ်လၢက့ၤဝဲဒၣ်လၢတၢ်လီၢ်တၢ်ကျဲန့ၣ်နီၤ. မ့ၢ်ဝံၤဘျီဒ်န့ၣ်နီၤ မ့မ့ၢ်လၢ မိၤဆိဖါဆွဲၣ်ဒီး ဖါဟးဆိဒုးတဲဝဲဒၣ် ကၠီဖါဆွဲၣ်ဧၢ, ဒီးတၢ်ပိာ်မုၣ်သၢဂၤအံၤ နတဲအီၤတၢ်ဘျုးသ့ၣ် အတတဲဆၢနၤတၢ်နီတမံၤဘၣ်, မ့ၢ်အဘၣ်မနုၤလဲၣ်. တဲတဘၣ်ဘၣ်ဒ့ဖိ, တမံၤတမံၤဒုး ပဟဲတုၤဖဲလံဒုး မၤတဘၣ်ဘၣ်, ပကဘၣ်အိၣ်တုၤလၢဖုသးပှၢ်တဂၤန့ၣ် မ့ၢ်ဟဲကဒါမးဒီး ပတယာ်ကဘၣ်လီၤ. အဃိသတးန့ၣ်ဒီး ကဲ တၢ်တဟါညါအံၤဒုး ပကမံလီၤနီၤ. စးထီၣ်ဖဲန့ၣ်ဘျီဒီး အဝဲသ့ၣ်ဒီမုၣ်ဒီတကိးလွံၢ်ဂၤန့ၣ် မံဝဲဒၣ်န့ၣ်လီၤနီၤ. မံမံဘျီဒီး မုၢ်ဝါဆ့ၣ်လဲၣ် မးတကျၢၤဘၣ် လၢပှၤဟဲတကျီၤကျဲၤမးဒီး အဝဲနီၣ်ထီၣ်သးန့ၣ်လီၤနီၤ. အဝဲသ့ၣ်နီၣ်ထီၣ်သးဘျီဒီး အဝဲသ့ၣ်နီၣ်ထီၣ်သးဘျီဒုန့ၣ်ဒီး တဲဝဲဒၣ်အိးထီၣ်သု, ဘျီဒီးဘၣ်ဒီးဝဲဒၣ်တၢ်ပိာ်မုၣ်လၢ အဝဲဒၣ်အတၢ်လဲၤကိးန့ၢ်အီၤလၢ တဝီသးပှၢ်ဖါတံၢ်ကဆီထံအဒၢးတဂၤန့ၣ်လီၤနီၤ. ဘၣ်လၢတၢ်ပိာ်မုၣ်တဂၤန့ၣ်ဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် ကဲ ကၠီဖိသ့ၣ် သုမံဂဲၤထၢၣ်လံဧါ. အၢ နၤဒ့မုၣ် မံဂဲၤထၢၣ်ခဲခါလီၤ မ့ၢ်အဂီၤတလၢဧါ. တဂီၤလၢၤဘၣ် ကၠီဧၢ, နကွၢ်လီၤကွၢ်တၢ်ပျီဝံၤ မုၢ်ဟဲထီၣ်နီၢ်ဆါလံ. ဖဲန့ၣ်ခါအံၤဒီး ဖါဟးဆိဒီးဖါဆွဲၣ်ဒီးဆၣ်စိသၢဂၤန့ၣ်နီၤ ကွၢ်လီၤတၢ်ပျီဒီး အ့ၣ် က့ဃဲၤဒီး မုၢ်ဟဲထီၣ်ဖးထီလံဒီး တၢ်ကပီၤမီၢ်ကလၤလံဒီး ပှၢ်ဘၣ်ဒီးအီၣ်မ့ၤမနုၤ ဖုကးမံအစ့ၢ်ဆူၣ်ပစဲးဖိသ့ၣ် ဒ့မုၢ် ဝံသးစူၤနီၤ, တဘၣ်နီတမံၤဘၣ်ကၠီ, အဝဲဒၣ်လဲၤ လဲၤပျၢ်မဲာ်ပျၢ်နါမ့ၢ်ဝံၤလီၤဒီး ဟဲက့ၤပၠးယခံ ပကလဲၤဒီးလၢတဝီသးပှၢ်အဒၢးန့ၣ်, လၢတဝီသးပှၢ်အဒၢးန့ၣ်နီၤ အဝဲဒၣ်ဖုကးကဲၣ်ဟဲတုၤလံ, တၢ်ဃိသတးန့ၣ်ဒီး အဝဲမၢယဟဲကိးန့ၢ်သုမး. အၢဒီး ဖဲန့ၣ်ခါန့ၣ်ဒီး ပှၢ်နါလဲၤပျၢ်မဲာ်ယါလဲၤပျၢ်မဲာ်ပျၢ်မဲာ်ဝံၤလီၤဒီး ပိာ်ထီၣ်ဝဲဒၣ်ဒ့မုၣ်တဂၤန့ၣ်အခံဒီးလဲၤဝဲဒၣ်လၢတဝီသးပှၢ်အဒၢးန့ၣ်လီၤနီၤ. တၢ်ပိာ်မုၣ်တဂၤန့ၣ် လဲၤဆှၢအီၤတုၤလၢတဝီသးပှၢ်အဒၢးဘျီဒီး ဖဲန့ၣ်ခါန့ၣ်နီၤ တၢ်ပိာ်မုၣ်တဂၤန့ၣ် တဲဝဲဒၣ်တဝီသးပှၢ်ဖါတံၢ်ကဆီထံန့ၣ်, ကဲတံၢ်ဧၢနီၤ, အဝဲဒၣ်ကၠီဖိသၢဂၤအံၤဒုးဟဲတုၤလံ, ယကက့ၤဖံးက့ၤ ယကက့ၤမၤဂ့ၤတၢ်လီၤနီၤ. က့ၤက့ၤက့ၤ ဖိဒိၣ်မုၣ်. ဖဲန့ၣ်ခါန့ၣ်ဒီး အဝဲသ့ၣ်သၢဂၤလွံၢ်ဂၤန့ၣ် လဲၤထီၣ်လၢဒၢးအိၣ်ဘျီဒီး တိၢ်နီၣ်ဝဲဒၣ်ဒီးဖုကးကဲၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုကးကဲၣ်န့ၣ်တဲဝဲဒၣ်ကဲ တၢ်လံၤခွါသ့ၣ်ဧၢနီၤ, အဝဲဒၣ်တၢ်တနံၤညါဒုး ဖုဒုးကစးထီၣ်တၢ်ရဲၣ်တၢ်ကျဲၤလၢ ပကဘၣ်လဲၤကိးက့ၤဝဲဒၣ်နတကိးတဂၤအံၤအကလၤလီၤနီၤ. တၢ်မၢခီဒုး ပမ့ၢ်လဲၤခဲခါဒုးတန့ၢ်ဒံးဘၣ်. ဆူညါ 3 သီမးဒီး အဝဲဒၣ် မ့ၢ်တုၤလၢလါမ့ၢ်ပှဲၤမးမးဒီး အဝဲဒၣ်လါမ့ၢ်ပှဲၤမး အဝဲဒၣ်ပကစးထီၣ်ဝဲဒၣ်တၢ်ရဲၣ်တၢ်ကျဲၤမး. အဃိသတးန့ၣ်ဒီး ဖုဟဲတၢ်တနံၤညါန့ၣ်နီၤ, တၢ်လၢအဝဲဒၣ်သုကဘၣ်မၤ တၢ်လၢသုကဘၣ်အိၣ်သုကဘၣ်အီၣ်န့ၣ်နီၤ, အဝဲဒၣ်ဖုတဲဘၣ်ဝဲဒၣ်ဖါတံၢ်ကဆီထံဝံၤလၢာ်ကၠီပျီလံ. တၢ်ဃိသတးန့ၣ်ဒီး သုတဘၣ်ကိၢ်တၢ်နီတမံၤဘၣ်, မံမုာ်မုာ်အီဝံၤဝံၤဟီ, သုနၢ်ဟူဧါဖုလံၤသ့ၣ်, မ့မ့ၢ်မ့ၢ်ဖု အဃိသတးန့ၣ်ဒီး တမံၤဂ့ၤတမံၤဂ့ၤဖုဧၢ, တၢ်ဘျုးဒိၣ်မးလီၤနီၤ, လၢနမၤစၢၤဘၣ်ပှဲၤကဲကဲန့ၣ်. ဖဲန့ၣ်ခါန့ၣ်ဒီး ဖုကးကဲၣ်ဒီး အတၢ်တတဲဆၢအီၤတၢ်နီတမံၤက့ဘၣ်. ဖဲန့ၣ်ခါန့ၣ်ဒုး လၢမိၤဆိဖါဆွဲၣ်အသးဝဲန့ၣ် ဆိကမိၣ်ထီၣ်ဝဲဒၣ် အဲၣ် တဝီတဖျၢၣ်လၢ်လဲၣ်, ယတဲသုတၢ်ဘျုးသ့ၣ် အဝဲတတဲဆၢတၢ်နီတမံၤဘၣ်စ့ၢ်နၤ, လၢဃုာ်လၢတၢ်ပိာ်မုၣ်သၢဂၤန့ၣ်. ဖဲန့ၣ်ခါန့ၣ်ဒီး ဖုအီၤဒုးသီၣ်ထီၣ်ဝဲဒၣ်, ကဲ ဖုလံၤသ့ၣ်ဧၢ, ခဲခါအံၤဒုး ဖုမၤဂၤတၢ်ဒုးဝံၤဒီဒူၣ်လံ, ဒီးဆူညါ 3 သီ လါမ့ၢ်ပှဲၤတနၤမးဒီး အဝဲဒၣ်ဖုန့ၣ် ကစးထီၣ် ပကစးထီၣ်မၤဝဲဒၣ်တၢ်ရဲၣ်တၢ်ကျဲၤနီၤ, နၢ်ဟူဧါဖုလံၤသ့ၣ်, မ့မ့ၢ်မ့ၢ်ဖုနီၤ. ဖဲန့ၣ်ခါန့ၣ်ဒီး ဖုကးကဲၣ်န့ၣ်ထွဲထီၣ်ခီၣ်ဘျီဒီး က့ၤဝဲဒၣ်လၢတဝီပူၤန့ၣ်လီၤနီၤ. က့ၤကဒါလၢအတၢ်လီၢ်တၢ်ကျဲန့ၣ်, မ့ၢ်ဝံၤဘျီဒီး မ့မ့ၢ်လၢ တဝီသးပှၢ်ဖါတံၢ်ကဆီထံအီၤဒုးဒီး တဲဝဲဒၣ်မိၤဆိဖါဆွဲၣ်, အဝဲဒၣ်ဒီးဖါဟးဆိ ဒီးဆၣ်ဆိ သၢဂၤန့ၣ်နီၤ, တၢ်လၢဝဲတဂၤအီၤတနီၣ်သးလၢၤဘၣ်အဃိသတးန့ၣ်ဒီး ကဲဝဲဒၣ်တၢ်ဖီၣ်န့ၢ်အကလၤဘျီဒုးတနီၣ်သးလၢၤဘၣ်မး, အဃိသတးန့ၣ်ဒီးကဲ ဖိဒိၣ်ခွါသ့ၣ်ဧၢနီၤ, တမံၤဂ့ၤတမံၤဂ့ၤဒုး စးထီၣ်တၢ်တနံၤညါအံၤန့ၣ်နီၤ, အဝဲဒၣ် သုအိၣ်န့ၣ်အိၣ်မ့ၢ်ဂ့ၤနီၤ, အိၣ်မ့ၢ်မုာ်နီၢ် ဟးတဲကြီ ဟးမၤကြီတၢ်တၢ်နီတမံၤတဂ့ၤ, လၢသုခိၣ်နူာ်ပူၤ လၢသုသးပူၤန့ၣ် ဆိကမိၣ်ဝဲဒၣ်လၢကစၢ်ကျီကစၢ်ယွၤအကလုၢ်အကထါလၢ အိၣ်ဘၣ်လၢလံာ်ဖိလဲၢ်ဖိပူၤ လၢသုမၤလိတ့ၢ်သုမၤဘၣ်သ့ၣ်တဖၣ်န့ၣ် ယၢၤထီၣ်ကိးနံၤဒဲးသုနၢ်ဟူဧါ, မ့မ့ၢ်မ့ၢ်တံၢ်နၤ, မ့ၢ်ဒ်န့ၣ်ဟီဒ်န့ၣ်ဒီးကဲ တမံၤဂ့ၤတမံၤဂ့ၤဒီး ဖုဒုးဟဲတဲဘၣ်တံၤဒုးတၢ်ဂ့ၢ်ဒီဒူၣ်ညါ အဃိသတးန့ၣ်ဒီး ဖုဒုးဖုတဲ တံၤဒုးတံၤတဲပၠးသုပှဲၤပှဲၤဒ်လီၤ. အဃိသတးန့ၣ်ဒီးဆူညါ အဝဲဒၣ်မ့ၢ်ပှဲၤထီၣ်ဒီး 3 သီ မ့ၢ်ဘၣ်လၢလါပှဲၤမးဒီး ဖုမ့ၢ်ဟဲထီၣ်တဘျီဒီးမးယါနီၤ ကဘၣ်မၤဒ်လဲၣ်ဒ်လဲၣ်န့ၣ် အဝဲဒၣ်ပကတဲကဒါသိးတဘျီဒီး တကၠိဖိန့ၣ် အဝဲဒၣ်တၢ်ပိာ်မုၣ်အိၣ်က့ၤကိးနၤဒီးသုက့ၤကဒါလၢသုလီၢ်သုကျဲန့ၣ် နနၢ်ဟူဧါ, မ့မ့ၢ်မ့ၢ်တံၤနီၤ တၢ်ဘျုးလီၤနီၤ. ဖဲန့ၣ်ခါန့ၣ်ဒီးတံၤအီၤတတဲဆၢနီတမံၤဘၣ်နၤ, တဘျီလၢ်လၢ်ဖဲအဝဲမ့ၢ်တဲတၢ်ဘျုးန့ၣ်နီၤ ပှၤတကွၢ်ဃီၤတၢ်လၢအအိၣ်ဘၣ် ပှၤတကျ့ၣ်အီၤတၢ်နီတဘျီ ပှၤဒ်လၢပှၤကျိၤပှၤကျါန့ၣ်, တၢ်ဃိသတးန့ၣ်ဒီး မိၤဆိဖါဆွဲၣ်န့ၣ် ဆိကမိၣ်တဘၣ်က့ၤ, မ့ၢ်လီၤဒီးဖါဟးဆိသ့ၣ် ဆိကမိၣ်တဘၣ်က့ၤ, မ့မ့ၢ်လၢဆၣ်စိဒုဒီး ဆိကမိၣ်တဘၣ်က့ၤဘၣ်. ဒ်သိးတၢ်အိၣ်လၢကီၢ်ချၢခါဒီး ပမ့ၢ်တဲပှၤညီ thank you ဒီး ပှၤတဲလၢ you're welcome ဒီး လၢလၢအံၤဒီး တၢ်တတဲဆၢတၢ်နီတမံၤ, မ့ၢ်မနုၤဒုတဝီတဖျၢၣ်လဲၣ်နၤ, မၤတသ့မၤတဘၣ်ဘၣ် တၢ်ဃိသတးန့ၣ်ဒီး ဖုဖဲလီၤဘဲကဲအံၤ ပှၤမ့ၢ်ဟဲကိးဃုက့ၤအီၣ်မ့ၤမးသးယီၤ, မၤဒီးတစ့ ဖုဘျီဒီးတၢ်ပိာ်မုၣ်တဂၤန့ၣ်ဟဲကဒါဒီး တၢ်ပိာ်မုၣ်တဂၤန့ၣ်ဟဲကဒီးဒီးတၢ်မုၣ်တဂၤန့ၣ်ကိးန့ၢ်အီၤ, ပိာ်ထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ခံဘျီဒီးက့ၤဒီးဝဲဒၣ်လၢမနၤဂ့ၤ အဝဲသ့ၣ်မံလီၢ်ဒၢးတဖျၢၣ်န့ၣ်လီၤနီၤ. လၢခံတနံၤနီၤ ခံနံၤ တနံၤခံနံၤ တနံၤခံနံၤဘျီဒီးလၢကပှဲၤထီၣ်ဝဲဒၣ် 3 နံၤလၢတချုးတုၤလၢဝဲဒၣ်မုၢ်နၤခီလါပှဲၤဒံးဘၣ်ခါန့ၣ်ဒီး ပှၤတၢ်တနံၤန့ၣ်ဒီး အဝဲသ့ၣ်သၢဂၤလွံၢ်ဂၤန့ၣ် ဟဲဝဲဒၣ်လၢ အဝဲဒၣ် အဝဲသ့ၣ်သၢဂၤန့ၣ်မး အဝဲသ့ၣ်သၢဂၤလွံၢ်ဂၤန့ၣ် ဟဲဝဲဒၣ်လၢ တဝီသးပှၢ်ဖါတံၢ်ကဆီထံအဒၢးန့ၣ်နီၤ, ဟဲတုၤဖဲန့ၣ်ဘျီန့ၣ်နီၤ တဲဝဲဒၣ်တံၤဧၢ မိၣ်သးဟးသးကွၢ်ဒီးတၢ်လၢနသုတဝီပူၤတမီၤနၤ မ့ၢ်နတအဲၣ်ဧါ. နဟးဒုးနဟးန့ၣ်နၤ ဖိဒိၣ်ခွါသ့ၣ်, တၢ်မၢခီဒုးတမံၤဂ့ၤတမံၤဂ့ၤ, နသုမ့ၢ်ထံၣ်လိာ်သးလၢပှၤလၢတဝီပူၤန့ၣ်နီၤ တလိၣ်လဲၤတဲတၢ်လၢအသုနီတဂၤဘၣ် သုနၢ်ဟူဧါ. မ့မ့ၢ်မ့ၢ်တံၤ, တမံၤဂ့ၤတမံၤဂ့ၤ တလိၣ်လဲၤတဲတၢ်လၢအသုနီတဂၤဘၣ်, အအိၣ်ဒၣ်ဝဲလၢအကျိာ် သုဝဲသုလဲၤလၢသုကျိာ် သုဟးကွၢ်တၢ်လၢသုကျိာ်န့ၣ် သုနၢ်ဟူဧါ. မ့မ့ၢ်မ့ၢ်တံၤ, အဃိသတးန့ၣ် မ့ၢ်ဒ်န့ၣ်သုလဲၤသ့လီၤ တဘၣ်တၢ်နီတမံၤဘၣ်. ဘၣ်မနုၤဃိတံၤတဲသုကဲလဲၣ်န့ၣ်နီၤ တၢ်ဒ်သိးဝဲဒၣ်တဝီတဖျၢၣ်ပူၤန့ၣ် ပှၤအိၣ်ဒီးပှၤကစၢ်တၢ်ဖံးတၢ်မၤလဲၣ်လဲၣ်လီၤ. တၢ်လိၣ်လၢအရ့ဒိၣ်မ့ၢ်တအိၣ်ဘၣ်န့ၣ် တဘျီမးတတဲတကိးတၢ်ဘၣ်မး. တၢ်ဃိသတးန့ၣ် တဂၤလၢတၢ်ဖံးတၢ်မၤ တဂၤလၢတၢ်ဖံးတၢ်မၤလၢစိလီၤခိၣ်ဒီးမၤလီၤ. တၢ်ပိၢ်တၢ်တဲန့ၣ်တအိၣ်ဘၣ်မး. တဘၣ်တၢ်နီတမံၤဘၣ်တံၤ နၢ်ပၢၢ်သ့လီၤ. ဖဲန့ၣ်ခါန့ၣ်နီၤ အသ့ၣ်ဒီတကိးလွံၢ်ဂၤန့ၣ်နီၤ ပျးထီၣ်ကျဲဒီးလဲၤဝဲဒၣ်တဝီပူၤန့ၣ်နီၤ ဟးကွၢ်တၢ်ယၢ်ခီယၢ်ခီယၢ်ခီနၤ တထံၣ်တၢ်ဖိတၢ်လံၤနီတမံၤမံၤဘၣ်. ထံၣ်ထိၣ်န့ၣ်ပှၤပိာ်မုၣ်လဲၤလဲၤလၢအမဲာ်သၣ်လီၤဃာ်လိာ်သး တဘ့ၣ်ဃီပြးန့ၣ်ဘၣ်န့ၣ်. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ်တဲဝဲဒၣ်, ပုၢ်ဒ့ဖါဆိ, ဘၣ်လဲၤကၠီ, ဒီးနကွၢ်စၢ်ယဲၢ် တဝီတဖျၢၣ်ပူၤ ပှၤအိၣ်ဒီဒူၣ်ဒီးအပိာ်ပိာ်မုၣ်လဲၤလဲၤလၢ အပိာ်ခွါန့ၣ် ပထံၣ်အိၣ်ဝဲဒၣ်ဖုကးကဲၣ်တဂၤဒီး တဝီသးပှၢ်ဖါတံၢ်ကဆီထံခံဂၤလီၤမၢ်. ဒီးမၤဘၣ်ထံၣ်ခံဂၤဒီး ကအိၣ်ခံဂၤလီၤအသုကၠီ. တၢ်မၢခီဒုဒီး တဝီတဖျၢၣ်န့ၣ် လီၤဆီရၤလဲၣ်နၤ, ကၠီဒုကၠီဟဲဘၣ်ပှၢ်တဘ့ၣ်ပူၤ ဖးယံာ်ကၠီတထံၣ်တဝီတဖျၢၣ်နီတဘျီဘျီဘၣ်. ဟဲထံၣ်ဒီးခါတဘျီဒီး လီၤကမၢကမၣ်ရၤလဲၣ်နၤ. တယၤတဘၣ်ယံၤဘၣ်ကၠီဧၢ, ယဲဒၣ်နာ်ဂ့ၤ ယတဟဲဘၣ်နီတဘျီဘၣ်, ယဟဲဘၣ်ပၠးယပၢ်ခံလၢညါန့ၣ်လီၤ. ယပၢ်တဲယၤလၢဟးတဲကြီတဲကြးတၢ်တဂ့ၤဒီး ယဲဒၣ်ယတတဲဘၣ်ဒီး ယတဟဲတုၤဘၣ်ဘၣ်ကဲန့ၣ်အသုကဘၣ်န့ၣ်. ဖဲန့ၣ်ခါန့ၣ် အဝဲသ့ၣ်လဲၤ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 ဘျီဒီးလဲၤလၢကျဲဘျီန့ၣ်နီၤ ဝဲဒၣ်မိၤဆိဖါဆွဲၣ်တဂၤန့ၣ် ထံၣ်န့ၢ်ဝဲဒၣ်လၢသံၣ်တဘ့ၣ်နၤ. သံၣ်တဘ့ၣ်န့ၣ်နီၤ ပှၤတ့ဝဲဒၣ်လၢထူဒီတဘ့ၣ်ဘ့ၣ်လီၤနၤ, ထူဒီတဘ့ၣ်လီၤ. မ့ၢ်လီၤဒီးသံၣ်ဖဲအစုဖီၣ်လီၢ်တခါန့ၣ် အမၤသးဒ်သိး အဟဲကရၣ်ထီၣ်ဒ်သိးထိၣ်ပှၤဒ့လီၤ ကပြုၢ်ကပြီၤလၢလၢၢ်ဂ့ၤလၢလီၤအဲၣ်ဒၣ်မ့ၢ်နၤ, ထံၣ်ဝဲတီတီကျဲပိၢ်သးန့ၣ်လီၤ. ဖဲန့ၣ်ခါန့ၣ်ဒီး အဝဲထံၣ်ဝဲဒၣ်သံၣ်တဘ့ၣ်န့ၣ်ဘျီဒီး အဝဲတဲဝဲဒၣ် ပုၢ်ဒ့ဖါဟးဆိ, ဘၣ်လီၤကၠီ, အံၤ နကွၢ်စၢ်သံၣ်တဘ့ၣ်အံၤ ဂ့ၤရၤလ့ၣ်, ကွၢ်တပိၢ်စၢ်အံၤဒုး အကဲထူဒီတဘ့ၣ်နၤ အလုၢ်အပှ့ၤဒုးကဒိၣ်ဃးဃ့နၤ, ဘၣ်မနုၤဃိအသုတၢ်လီၤတဲာ်လၢကျဲလဲၣ်, ဒီးကဘၣ်ဝဲတၢ်လီၤတဲာ်တဂၤဂၤသု, ဒီးနထၢထီၣ်ဘျီနကးကွၢ်တၢ်ပိာ်မုၣ်ဖဲအိၣ်ဖဲန့ၣ်တဂၤန့ၣ်မး ဒီးကးဘူးဧါ. တဝီသးပှၢ်ဖါတံၢ်ကဆီထံတဲလၢ မ့ၢ်ထံၣ်ဝဲတဝီဖိတဲဒၢၣ်တၢ်တဂ့ၤဒီး, ဒီးပတဲဒၢၣ်အတမ့ၢ်တၢ်ကတိၤဃၣ်ဃၢၤမးအံၤ ပတဲလၢသံၣ်တဘ့ၣ်အဂ့ၢ်ဒီး မ့ၢ်ဘၣ်ပပှၤတၢ်တဂၤဂၤဒီးဟ့ၣ်ဂ့ၤဧါ, ပှၤဃၣ်ဃၢၤမ့ၢ်ဟဲထံၣ်ဖုးဒီး ပှၤကစံးဘၣ်ဖုးအတၢ်မး. မ့ၢ်ဒီးကၠီ, မ့ၢ်ယဲန့ၣ်နလဲၤကးစၢ်တၢ်ပိာ်မုၣ်ဖဲအအိၣ်ဖဲအဟံၣ်ဖီလာ်တဂၤန့ၣ်မး. ဖဲန့ၣ်ခါန့ၣ်ဒီး အဝဲသ့ၣ်ထၢထီၣ်သံၣ်တဘ့ၣ်န့ၣ်ဘျီန့ၣ်နီၤ အဝဲသ့ၣ်ဟဲဃီၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အအိၣ်န့ၣ်, ဟဲလၢတၢ်ပိာ်မုၣ်တဂၤန့ၣ်အိၣ်ဒီး တၢ်ပိာ်မုၣ်တဂၤန့ၣ်ထံၣ်အီၤတဘျီဃီဒီး တၢ်ပိာ်မုၣ်တဂၤန့ၣ်ဃၣ်ခိၣ်ဒီးကက့ၤထီၣ်လၢဒၢးပူၤလီၤ. ဖဲန့ၣ်ခါန့ၣ်ဒီး ဖါဆွဲၣ်အီၤဒီး ကကိးဝဲဒီး အဝဲမၤထီၣ် လၢမၤထီၣ်အၢဒီး နီၣ်ဘၣ်ဝဲဒၣ်လၢ ဖါတံၢ်ကဆီထံတဲအီၤ, သုမ့ၢ်လဲၤလၢတဝီပူၤန့ၣ် တဲဒၣ်ဒီးပှၤတဝီဖိသ့ၣ်တဖၣ်တဂ့ၤအဃိသတးန့ၣ် အဝဲမၤတဘၣ်လၢၤဒီး အဝဲတကိးဝဲဒၣ်လၢၤဒီး ဆိကမိၣ်ဝဲန့ၣ် ကကိးဝဲဒၣ်အၢဒ့မုၣ်ကဲန့ၣ်မးနီၤ, အပီကိးထီၣ်အၢဒီး အနီၣ်ဘၣ်ဝဲဒၣ်တၢ်ကတိၤတဖျၢၣ်န့ၣ်ဘျီ ကိးဝဲတထီၣ်ဘးလၢၤ. တၢ်အံၤမၤတဘၣ်လၢၤလဲၣ်နၤ, တစ့ဖိဘျီဒီး တၢ်ပိာ်မုၣ်ဂၤန့ၣ် ကွၢ်ဃီၤတၢ်လၢအသုသ့ၣ်အိၣ်ဘျီဒီး တၢ်ပိာ်မုၣ်ဂၤန့ၣ် တဲအီၤ, ကၠီဖိသ့ၣ်, သုဘၣ်မနုၤလီၤ. ဖဲန့ၣ်ခါန့ၣ်မးဒီး ဖါဆွဲၣ်န့ၣ်ဆိကမိၣ်ဝဲ, ပတတဲတၢ်ဆိလၢအီၤဒီး အံၤ အတဲဆိတၢ်လၢပၢၤဒုး ဘၣ်တၢ်နီတမံၤပၠးလဲၣ်. ဖဲန့ၣ်ခါန့ၣ်ဒီး အဝဲသ့ၣ်လဲၤဃီၤဝဲဒၣ်လၢတၢ်ပိာ်မုၣ်န့ၣ်အဃၢၤထံးဘျီဒီး တဲဝဲဒၣ်အံၤ ဒ့မုၣ်, ပဟဲလၢကျဲမုၢ်န့ၣ်အံၤ ပထံၣ်န့ၢ်ဝဲဒၣ်သံၣ်တဘ့ၣ်အံၤ, ပှၤတ့ညါလၢထူဒီတဘ့ၣ်ဘ့ၣ်ဒီးအံၤ နကွၢ်စၢ်အံၤ လီၤဃးလၢထိၣ်ပှၤဒ့ကပြုၢ်ကပြီၤမးဒီး တၢ်ဃိသတးန့ၣ် အဝဲ ဘၣ်မ့ၢ်ပှၤတၢ်လီၤတဲာ်တဂၤဂၤသု, ခုဂုၤဒီးပှၤဃၣ်ဃၢၤမ့ၢ်ဟဲထံၣ်ဒီးပှၤကစံးဘၣ်ဖုးအတၢ်မး, တၢ်ဃိသတးန့ၣ် ကၠီဟဲကးစၢ်ကွၢ်နၤမ့ၢ်အကဲဘၣ်ဖုးမတဂၤတၢ်လဲၣ်. ဖဲန့ၣ်ခါန့ၣ်ဒီး တၢ်ပိာ်မုၣ်တဂၤန့ၣ်တဲဝဲဒၣ်, ကၠီဖိသ့ၣ်, တၢ်ဖိတၢ်လံၤတခါအံၤဖဲသုထံၣ်အလီၢ်န့ၣ် က့ၤပာ်ယုၢ်ဂၤဖဲန့ၣ်, ခုဂုၤန့ၣ် အကစၢ်ဟဲဃုက့ၤဝဲဒၣ်လီၤ. အိ ကဲန့ၣ်ခီဒီး, မ့ၢ်ကဲန့ၣ်ဒီးကၠီကက့ၤပာ်က့ၤဧါနီၤ, ကၠီဆိကမိၣ်လၢဒီးတၢ်အဝဲအလုၢ်အပှ့ၤဒိၣ်ကဲကဲအံၤဒီး ခုပှၤမ့ၢ်ထံၣ်ပှၤလၢဃၣ်ဃၢၤဒီး ပှၤကစံးဘၣ်ဖုးအတၢ်ဃိသတးန့ၣ်ဒီး ကၠီသူၣ်ကိၢ်သးဂီၤတၢ်ဃိသတးန့ၣ်ဒီး ကၠီဟဲကးနၤကဲကဲအံၤလီၤ. တဘၣ်နီတမံၤဘၣ်ကၠီ, နက့ၤပာ်က့ၤလၢအလီၢ်န့ၣ်, အခါမ့ၢ်ဘၣ်န့ၣ် အကစၢ်ဟဲဃုက့ၤဝဲဒၣ်လီၤ. မ့ၢ်ယဲကၠီကလဲၤလီၤနီၤ. ဖဲန့ၣ်ခါန့ၣ်ဒီး အဝဲတဘျံးအီၤလီၢ်ခံဒီး ဟဲက့ၤပာ်က့ၤဝဲဒၣ်သံၣ်လၢ အဝဲသ့ၣ်ထံၣ်ဝဲဒၣ်အလီၢ်တဘ့ၣ်န့ၣ်ဒီး ပာ်လီၤဝဲဒၣ်ဖဲန့ၣ်ဘျီဒီး ဟးဝ့ၢ်ဝီၤက့ၤဝဲဒၣ်လၢသီတလိၣ်န့ၣ်လီၤနီၤ. ဘၣ်ဒီးအဝဲသ့ၣ်ဟးန့ၣ်ဖးယံာ်ညါက့ၤ, ဟးဟးဟးဘျီဒီးတုၤလၢကဟးက့ၤလီၤနၤ. ဖဲန့ၣ်ခါဒီး ဟးကွၢ်က့ၤဝဲဒၣ်ဟံၣ်ဖၣ်န့ၣ်ဒီး ကဲထီၣ်ဝဲဒၣ်တဖျၢၣ်ဃီလဲၤလဲၤနၤ. ပုၢ်ဒ့, ပုၢ်ဒ့ဖါဟးဆိ, ဘၣ်လဲၤကၠီဖါဆွဲၣ်, ဒီးနကွၢ်စါဒ် တဝီတဖျၢၣ်အံၤဒီး ဖဲမုၢ်ပဟဲကဒီးဟံၣ်ဒီးအိၣ်စ့မးဒီး ခဲခါအံၤဒီးဖျါမးသ့လီၤဃာ်လီၤသးတဖျၢၣ်ဃီလီၤကကလီၤ. မ့ၢ်ဒီးကၠီ, ဒီးဘၣ်မၤကဲလီၤ ပကက့ၤကဒါလၢတဝီသးပှၢ်ဒီးပက့ၤဘၣ်ဒံးဧါ, ဒီးဘၣ်က့ၤကကလဲၣ်နၤ တၢ်ဟးဃုကွၢ်စါဒ် ဒီးဟးကးပရၢညါဝဲညီတဂၤယၤ, တဝီသးပှၢ်ဖါတံၢ်ကဆီထံတဲဝဲဒၣ် ဟးတဲဒၣ်လၢပှၤတဝီဖိသ့ၣ်တဖၣ်တဂ့ၤ နတနီၣ်ဘၣ်လၢၤ. အိ မ့ၢ်ဒီး အဃိသတးန့ၣ်မ့ၢ်ယဲပက့ၤဃုစါထံၣ်ဧါဒီး ဖ န့ၣ်ခါဒီး အဝဲသ့ၣ်ပိာ်ထီၣ်ဝဲဒၣ်ကျဲန့ၣ်နီၤ, ပိာ်ထီၣ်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 ဘျီဒီး ဟးဃုဝဲဒၣ်တဝီသးပှၢ်ဖါတံၢ်ကဆီထံဒၢးန့ၣ်နီၤ, ဘၣ်ဆၣ်န့ၣ်ဃုဝဲတဘၣ်ဘၣ်နီၤ, ဟးဃုဟးဃုဒ်လၢန့ၣ် မုၢ်ခံးလီၤကယီကယီလံနီၤ. မုၢ်ခံးလီၤကယီကယီဘျီဒ်န့ၣ်ဒီး ပှၢ်အဝဲ က့ၤဝဲဒၣ်တဘၣ်ထီၣ်ထီၣ်ဘၣ်နၤ, တတးဖိဘျီဒီး အဝဲသ့ၣ်ထံၣ်ဝဲဒၣ်လၢဖုကးကဲၣ်န့ၣ်လီၤနီၤ, ထံၣ်ဝဲဒၣ်ဖုသးပှၢ်တဂၤဃီလၢ အတၢ်ဟးက့ၤဆှၢအီၤဖဲတဝီတဖျၢၣ်အပူၤတဂၤန့ၣ်လီၤနီၤ. ဖဲန့ၣ်ခါဒီး မိၤဆိဖါကးကဲၣ်န့ၣ်တဲဝဲဒၣ်, ဝ့ၢ်ဖု, ဝ့ၢ်ဖု, ဘၣ်လီၤဖုလံ, အံၤဖု ပဟဲလီၤဟးဖဲတဝီဒီး ပကဟးက့ၤကဒါလၢတဝီသးပှၢ်ဒၢးဒီး ပဟဲက့ၤတဘၣ်လၢၤဒီး ဘၣ်ဒီးပဟးဖျိးကျဲလံ. တဘၣ်တၢ်နီတမံၤဧါ, ပျးထီၣ်ဖုခံအံၤ, ဖုကလဲၤလၢတဝီသးပှၢ်ဒၢးက့ၢ်လီၤ, ခါန့ၣ် တဘၣ်တၢ်နီတမံၤဧါ, ပျးထီၣ်ဖုခံ. ဖဲန့ၣ်ခါဒီး အဝဲသ့ၣ်ပျးထီၣ်ဖုတဂၤန့ၣ်အခံဘျီဒီး လဲၤလဲၤလဲၤလီၤဒီး ဟဲက့ၤတုၤမးလၢ အဝဲဒၣ် ဖါတံၢ်ကဆီထံအဒၢးန့ၣ်, တုၤလၢဖါတံၢ်ကဆီထံအဒၢးဘျီဒုန့ၣ်နီၤ, ကဲ ဖုလံၤသ့ၣ်ဧၢနီၤ, တၢ်တဟါညါဒုနီၤ လါကသံလါကပှဲၤဝဲဒၣ်န့ၣ်လီၤ, လါကပှဲၤဝဲဒၣ်န့ၣ်လီၤ. တၢ်အဃိသတးန့ၣ် ပကဘၣ်စးထီၣ်တၢ်ရဲၣ်တၢ်ကျဲၤလၢ ပကဘၣ်လဲၤဃုဝဲဒၣ် နတကိးတဂၤအံၤအကလၤန့ၣ်လီၤ. တမံၤဂ့ၤတမံၤဂ့ၤန့ၣ်နီၤ အဝဲဒၣ်တတးဖိန့ၣ်နီၤ အဝဲဒၣ် တၢ်ပိာ်မုၣ်တကပၤန့ၣ် ကဟဲကိးန့ၢ်သု ဘျီဒီးလဲၤပျးခံန့ၣ် က့ၤအီၣ်လုၢ်ထံအီၣ်လုၢ်နိ အီၣ်မ့ၤအီထံမ့ၢ်ဝံၤဘျီန့ၣ်နီၤ ဟဲက့ၤပျးကဒါအခံ ဖုကအိၣ်ခိးသုဖဲတဝီသးပှၢ်ဖါတံၢ်ကဆီထံအဒၢးအံၤ သုနၢ်ဟူဧါ. မ့မ့ၢ်မ့မ့ၢ်ဖုနီၤ တတးဝံၤဘျီဒီးအဝဲဒၣ် ဖုသးပှၢ်န့ၣ်နီၤ လဲၤထီၣ်လၢအဝဲဒၣ်ဒၢးဝံၤဘျီဒုဒီး တဲဝဲဒၣ်ဒီးဖါတံၢ်ကဆီထံခံဂၤန့ၣ် တံၢ်တူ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 ဘျီဒုန့ၣ်ဒီး တတးဝံၤဘျီဒီး တၢ်ပိာ်မုၣ်တဂၤန့ၣ် ဟဲကိးန့ၢ်ဝဲဒၣ်အဝဲသ့ၣ်သၢဂၤန့ၣ်ဘျီဒီး က့ၤဆှၢအီၤလၢအမနၤဂၤအဝဲသ့ၣ်မံလီၢ်န့ၣ် မ့ၢ်ဝံၤဘျီဒီး ကတဲာ်ကတီၤန့ၢ်ဝဲဒၣ်ဒီးတၢ်အီၣ်တၢ်အီဒီး ပကတဲမးလၢအချ့န့ၣ် မုၢ်ဟါလီၤလံဘၣ်န့ၣ် မုၢ်ဟါလီၤဖဲ 9 နၣ်ရံၣ်ဘျီဒီး ဘၣ်လၢဘူးထီၣ်လၢပှၤကမံအဆ့ၣ်လံနီၤ. ဖဲန့ၣ်ခါန့ၣ်ဒီး ပှၤဒီတကိးလွံၢ်ဂၤန့ၣ် ဟဲက့ၤပျးကဒါတၢ်ပိာ်မုၣ်တဂၤန့ၣ်ခံဘျီဒီး ဟဲထီၣ်ဒီးဝဲဒၣ်လၢတဝီသးပှၢ်ဖါတံၢ်ကဆီထံအဒၢးပူၤန့ၣ်လီၤနီၤ. ကဲနီၤ ဟဲထီၣ်တုၤဝဲဒၣ်လၢ အဝဲဒၣ်ဖါတံၢ်ကဆီထံဒၢးဘျီဒီး ထံၣ်ဝဲဒၣ်ဒီး ဖုကးကဲၣ်ဒီးဖါတံၢ်ကဆီထံခံဂၤန့ၣ်နီၤ ဆ့ၣ်နီၤဝဲဒၣ်လၢ အဝဲဒၣ်တမူခိၣ်တလိၣ်န့ၣ်အဖီလာ်န့ၣ်. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဖုန့ၣ်တဲဝဲဒၣ် ကဲ တၢ်လံၤဖိသ့ၣ် တၢ်တနၤညါဒုး ဘၣ်ဝဲဒၣ်လၢလါသံလါပှဲၤလံနီၤ ဘၣ်ဝဲဒၣ်လၢလါပှဲၤလံ. တၢ်အဃိသတးန့ၣ်ဒီး တကီဖီနီၢ်ပာ်မုၣ်သ့ၣ်မနုၤဒီး တၢ်တနၤညါန့ၣ် ဘၣ်လၢအဝဲသ့ၣ်မၤဘူၣ်မၤဘါက့ၤလၢအသုအအိၣ်န့ၣ်. တၢ်အဃိသတးန့ၣ်ဒီး အဂ့ၤကတၢၢ်လၢပကဘၣ်လဲၤဟံးန့ၢ်ဝဲဒၣ်နတကိးတဂၤအံၤအကလၤဒုးနီၤ ကဲဝဲဒၣ်ကကြၢးလၢတၢ်တနံၤညါအံၤလီၤ. အဃိသတးန့ၣ် တၢ်တနၤညါအံၤလီၤ. အဃိသတးန့ၣ်ဒီး ဖုဒုးလိၣ်ဘၣ်ဝဲဒၣ်ပှၤလၢအတပျံၤတၢ်ဘၣ်တဂၤနၤ လၢနသုဒီတကိးလွံၢ်ဂၤအံၤအကျါန့ၣ် ပှၤလၢအတပျံၤတၢ်ဘၣ်တဂၤမၢ်နီၤ. တၢ်မၤခီဒုးသုမ့ၢ်ပျံၤတၢ်ဒုးနီၤ မၤတဘၣ်ဘၣ် နသုတကိးတဂၤအံၤအကလၤဒုးမ့ၢ်လၢပလဲၤဃုဂ့ၤတန့ၢ်လၢၤဘၣ် လၢတကီဖီနီၢ်ပာ်မုၣ်အဝ့ၢ်ပူၤန့ၣ် ပလဲၤဃုတန့ၢ်ဘၣ်. အဃိသတးန့ၣ် တမံၤတမံၤဂ့ၤ ဖုလိၣ်ဘၣ်ပှၤလၢအပျံၤတၢ်တဘူၣ်ဘၣ်တဂၤန့ၣ်လီၤ. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ်နီၤ ဟးကွၢ်ဝဲဒၣ် ဖါဟးဆိအမဲာ်, ကွၢ်ဝဲဒၣ်ဖါဟးဆိအမဲာ်, ကွၢ်ဝဲဒၣ်ဆၣ်ဆိအမဲာ်. ဘၣ်ဆၣ်န့ၣ်နီၤ အသုခံဂၤန့ၣ် ဖျါလၢအပျံၤတၢ်ခံဂၤလၢာ်လီၤ. တၢ်အဃိသတးန့ၣ်ဒုး အိၣ်ဝဲဒၣ်သုသၢဂၤအံၤဒီး လၢဝဲတဂၤအီၤဒုးတနီၣ်သးလၢၤဒီး တၢ်အဃိသတးန့ၣ် မ့မ့ၢ်လၢမိၤကၠီၤဖျဲၣ်အီၤဒုးတနီၣ်သးလၢၤဒီး တၢ်အဃိသတးန့ၣ်ဒုး မိၤဆိဖါဆွဲၣ်န့ၣ် ဆိကမိၣ်ထီၣ်ဝဲဒၣ် အိ ယၤလီၤမၢ်နီၤ လီၢ်ခၢၣ် ကအၢၣ်လီၤလၢ ယကဟံးမူ ယကဟံးဝဲဒၣ် မူဒါလၢပှၤသၢဂၤအံၤအဂီၢ်အဃိသတးန့ၣ်ဒီး ယဟဲစၢၤအီၤလီၤမၢ်နီၤ. ခါခါအံၤဒီး အသုသ့ၣ်ဒီးပျံၤတၢ်ယဲယဲန့ၣ်ဒုး လီၢ်ခၢၣ်ယၤလီၤမၢ် ယကဘၣ်လဲၤ. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ် ကွၢ်ဃီၤဒၣ်လၢဖုကးကဲၣ်အအိၣ်န့ၣ် ဖုဧၢ, ကဲဝဲဒၣ်နလိၣ်ဘၣ်ပှၤလၢအတပျံၤတၢ်ဘၣ်တဂၤဒီး ကကဲဝဲဒၣ်ယၤလီၤမၢ်. အဃိသတးန့ၣ် ဘၣ်မနုၤအဃိယကလဲၤလဲၣ်န့ၣ် ပှၤသၢဂၤအံၤနီၤ ယဟံးမူဒါလၢ ယဟဲစၢၤအီၤလၢပှၢ်ပူၤအဃိသတးန့ၣ်ဒီး တမံၤဂ့ၤတမံၤဂ့ၤ သံဂ့ၤမူဂ့ၤမၢ်နီၤ အဝဲဒၣ်ယၤဒုးယတပျံၤတၢ်ဘၣ်. တၢ်အဃိသတးန့ၣ်ဒီး အဝဲဒၣ် ယကလဲၤမၢ်နီၤ ယကလဲၤ ယကလဲၤလီၤ. အိၣ် နမ့ၢ်ဃုထၢထီၣ်ယၤန့ၣ် ယကလဲၤလီၤ. ပျၢ်န့ၣ်ဒီး ဖုသးပှၢ်ဖုကးကဲၣ်န့ၣ် တဲဝဲဒၣ် ကဲ ဂ့ၤလံ, တမံၤဂ့ၤတမံၤဂ့ၤနီၤ ကဲ လၢနတကိးဖိလၢအအိၣ်တီၢ်ခံဂၤအံၤန့ၣ် ဖဲန့ၣ်ခါန့ၣ် ဖုကးကဲၣ်တဲဝဲဒၣ် ကဲ ဖါဟးဆိဒီးဆၣ်ဆိ, နသုဒီတကိးခံဂၤအံၤန့ၣ်နီၤ ဖဲအဝဲဒၣ် ပမၢဝဲဒၣ် မိၤဆိဖါဆွဲၣ်အကလၤန့ၣ် လဲၤလၢပျုၤပူၤခါန့ၣ် လၢအဝဲဒၣ်တကီဖီနီၢ်ပာ်မုၣ်အကီၢ်ပူၤခါန့ၣ်နီၤ. အဃိသတးန့ၣ် သုခံဂၤန့ၣ် သုကဘၣ်အိၣ်လၢခံန့ၣ်အံၤ သုကဘၣ်ဒွဲၣ်ဝဲဒၣ်ပနဲတကျါအံၤ မၤလီၤပ့ၤနီတဘိဘိတဂ့ၤ. တချုးလီၤပ့ၤဘၣ်တဘိ ဒွဲၣ်ထီၣ်တဘိ တချုးလီၤပ့ၤဘၣ် ဒွဲၣ်ထီၣ်တဘိ တချုးလီၤပ့ၤဘၣ် ဒွဲၣ်ထီၣ်တဘိနီၤ. သုမ့ၣ်အူမ့ၢ်လီၤပ့ၤတထံၣ်ဃီဒုနီၤ သုဘၣ်သ့ၣ်ညါလၢနသုကၠီမိၤဆိဖါဆွဲၣ်လၢအလဲၤဃုန့ၢ်ဝဲဒၣ် နသုတကိးခွါအကလၤလၢတကီဖီနီၢ်ပာ်မုၣ်အတၢ်လီၢ်တဂၤန့ၣ်ဒုးသံလီၤ. တၢ်အဃိသတးန့ၣ် ဒုးလီၤပ့ၤမ့ၣ်အူနီတစဲးတဂ့ၤ. မ့ၢ်ဘျီဒီးနသုသးပူၤန့ၣ်နီၤ အိၣ်ဒီးတၢ်ထုကဖၣ် အိၣ်လၢလံာ်လၢလဲၢ်အိၣ်လၢကစၢ်ကျီကစၢ်ယွၤဟီလီၤဘၣ်သ့ၣ်တဖၣ်န့ၣ် ယၢၤထီၣ်ကိးပျၢ်ဒဲးသုနၢ်ဟူဧါ. မ့ၢ်လီၤ ဖု ပကမၤဒၣ်ဝဲ ပလဲၤတဘူၣ်ဘၣ်နာ်က့ ပပျံၤနာ်က့ဒုး မ့မ့ၢ်တၢ်တခါန့ၣ်ဒုး ပမၤဘူးလီၤ. အဃိသတးန့ၣ်ကဲ အဃိသတးန့ၣ်ဒီး ခဲခါအံၤန့ၣ် ကဲဟဲကိးဂီၤနတကိးလၢ အဝဲဒၣ်တၢ်ဖီၣ်န့ၢ်အကလၤတဂၤန့ၣ် မ့ၢ်ဝံၤလီၤဒီး မိၤဆိဖါဆွဲၣ်ဧၢနီၤ ဟဲဂီၤလၢလၢဘၣ်အံၤ ဖဲန့ၣ်ခါန့ၣ်ဒီး ဖုကးကဲသ့ၣ်မနၤတဲထီၣ်ဝဲဒၣ်ဝံၤလီၤဒီး ဖုကးကဲန့ၣ်နီၤ စးထီၣ်ဟီလီၤဝဲဒၣ်တၢ်အူတၢ်ဖီ စးထီၣ်အူလီၤဝဲဒၣ်တၢ်အူတၢ်ဖီဖဲန့ၣ်တရှ့ဘျီ ကတ့ၤတၢ်လၢ 15 မံးနံးဘျဲၣ်ဘျဲၣ်ညါ ဟီလီၤဝဲဒၣ်ဖဲန့ၣ်တရှ့ဘျီန့ၣ်နီၤ ကဲ ဟဲပၢၤမံနီၤ နတကိးဝဲဒၣ် မီၤကၠီၤဖျဲၣ်တဂၤအံၤဖဲဘၣ်အံၤနီၤ ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ် တွံၢ်ဃီၤန့ၢ်ဝဲဒၣ် မီၤကၠီၤဖျဲၣ်လီၤဒီး ဒုးမံနီၤဝဲဒၣ်ဖဲဖဲန့ၣ်လီၤနီၤ. ဒုးမံနီၤဝဲဒၣ်ဖဲဖဲန့ၣ်ဘျီန့ၣ်နီၤ လၢအဝဲဒၣ် ဖါတံၢ်ကဆီထံတဂၤန့ၣ်နီၤ မၤဒီးတၢ်အူတၢ်ဖီတစဲးတမှဲၤဘျီဒီး ဖီၣ်ဝဲဒၣ်အခိၣ်ထံန့ၣ်နီၤ ဖီၣ်ဝဲဒၣ်မီၤကၠီၤဖျဲၣ်အခိၣ်ထံန့ၣ်လီၤဒီး မီၤကၠီၤဖျဲၣ်န့ၣ် သးပ့ၤနီၣ်သးဖဲဖဲန့ၣ်လီၤနီၤ. သးပ့ၤနီၣ်သးဘျီဒုန့ၣ်နီၤ ဘၣ်ဘျီန့ၣ်ဒုးဘၣ်က့ၤဝဲဒၣ်လၢ မိၤဆိဖါဆွဲၣ်န့ၣ်လီၤနီၤ. မိၤဆိဖါဆွဲၣ်န့ၣ် ဖုန့ၣ်တဲဝဲဒၣ်အီၤ ဖုကးကဲန့ၣ်တဲဝဲဒၣ်အီၤ ကဲဖုလံၤ နကလဲၤတၢ်တဘျီညါအံၤန့ၣ်နီၤ တဘၣ်ကိၢ်တၢ်နီတမံၤဘၣ်. နကထံၣ်ဒုးတၢ်အမျိုးဒီးအမျိုး အလီၤပျံၤ အလီၤသးဘၣ်အၢ အလီၤဘၣ်ယိၣ် အလီၤဘၣ်ယိၣ်ဒိၣ်န့ၣ် နတထံၣ်ဘၣ်နီတဘျီဘၣ်န့ၣ် ကအိၣ် တၢ်မုာ်ခီန့ၣ် နတလိၣ်ပျံၤတၢ်ဘၣ်နဟူဧါ. အဃိသတးန့ၣ် နမ့ၢ်လဲၤတုၤလၢတကီဖီနီၢ်ပၤမုၣ် အဝဲဒၣ်အတၢ်လီၢ်န့ၣ်နီၤ နကထံၣ်ဘၣ်တၢ်အမျိုးအမျိုးလီၤ. မ့ၢ်ဝံၤန့ၣ် နကထံၣ်ပှၤကညီလၢအလီၤဃာ်ဒ်သိးမီၤကၠီၤဖျဲၣ်အံၤဒီဒူၣ်, အကလီၤဃာ်ဒ်သိးနတကိးလၢအသးပ့ၤနီၣ်သးတၢ်ဖီၣ်န့ၢ်အကလၤတဂၤအံၤအဒီဒူၣ်, တၢ်မုာ်ခီန့ၣ်နီၤ ပလီၢ်နသး နကဘၣ်ခွဲမ့ၢ်ဘၣ် နကဘၣ်ပဲာ်ဖးနီၤဖးမ့ၢ်ဘၣ်. ဘၣ်မနုၤဃိလဲၣ် ပှၤလၢအလီၤဃာ်နတကိးဖဲအသးပ့ၤနီၣ်သးတဂၤအံၤန့ၣ် ကအိၣ်ဝဲဒၣ်အဂၤဒီးအဂၤ, နကဘၣ်ပဲာ်ဖးနီၤဖးမ့ၢ်ဘၣ် အကဲဝဲဒၣ်အနီၢ်ကီၢ်ဖဲလဲၣ်တဂၤဂၤ အတနီၢ်ကီၢ်ဘၣ်ဖဲလဲၣ်တဂၤဂၤန့ၣ် နကဘၣ်ပဲာ်ဖးနီၤဖးမ့ၢ်ဘၣ်. ဒီး ယကဘၣ်ပဲာ်ဖးနီၤဖးဒ်လဲၣ်ဖု, တဘၣ်ကိၢ်တၢ်နီတမံၤဘၣ်. ခါခါအံၤန့ၣ်အံၤ ဖုကဟ့ၣ်လီၤနၤလွံၢ်တဘိအံၤ, လွံၢ်တဘိအံၤန့ၣ် ကဲဝဲဒၣ် နတကိးဖဲတၢ်ဖီၣ်န့ၢ်အကလၤတဂၤအံၤ အကလၤလၢအအိၣ်တီၢ်တဂၤမး, အကလၤလၢဝဲတဂၤဟီဒုန့ၣ်နီၤ အဝဲဒၣ်တကီဖီနီၢ်ပၤမုၣ်န့ၢ်ဝဲဒၣ်လံ. အဃိသတးန့ၣ်အံၤ လွံၢ်လၢဖုဟ့ၣ်နၤတဘိအံၤန့ၣ် ကဲဝဲဒၣ်နတကိးဖဲအသးပ့ၤနီၣ်သးတၢ်ဖီၣ်န့ၢ်အကလၤတဂၤအံၤ အကလၤမး. အဃိသတးန့ၣ် လွံၢ်တဘိန့ၣ် ခါခါန့ၣ် အယီၢ်ဂီၤတမ့ၢ်ဧါ, မ့ၢ်ဖု, တုၤလၢအဝဲမ့ၢ်အယီၢ်မ့ၢ်ထီၣ်သူန့ၣ်နီၤ နဘၣ်သ့ၣ်ညါ နတကိးတဂၤန့ၣ်လီၤတံၢ်လံ. ပတဲဒိနမ့ၢ်လဲၤဘူးလၢ ပှၤလၢအလီၤဃာ်နတကိးတဂၤအံၤတဂၤတဂၤဂၤအံၤန့ၣ် နကွၢ်လီၤနလွံၢ်တဘိအံၤ, မ့ၢ်ဝံၤလီၤန့ၣ်နီၤ နလွံၢ်တဘိအံၤန့ၣ် နကွၢ်လီၤအယီၢ်မ့ၢ်ဟဲထီၣ်လၢအသူန့ၣ်နီၤ နဘၣ်သ့ၣ်ညါနတကိးတဂၤန့ၣ်လံ. အယီၢ်မ့ၢ်ဟဲထီၣ်လၢအဝါဒုနီၤ စံၣ်မ့ၢ်ဆူၣ်ဝံၤလီၤ. နမ့ၢ်တစံၣ်ဘၣ်ဒု နၤနာ်က့ နကဘၣ်အိၣ်တီၢ်ဖဲတကီဖီနီၢ်ပၤမုၣ်အတၢ်လီၢ်န့ၣ်လီၤ. ဟ့ၣ်အ့ၣ်ဟ့ၣ်အ့ၣ်နီၤ ဖဲန့ၣ်ခါန့ၣ်ဒု မိၤဆိဖါဆွဲၣ်န့ၣ် ဆိကမိၣ်ထီၣ်ဝဲဒၣ် မိၢ်သ့ၣ်ဧၢ, မိၢ်ဧၢနီၤ ဝံသးစူၤလီၤ တၢ်ဒ်သိးဝဲဒၣ်မိၤဆိဖါဆွဲၣ်န့ၣ် အိၣ်ဝဲဒၣ်ဒီဖိမိၢ်ခံဂၤလီၤမး. မိၢ်ဧၢနီၤ တဘျီညါအံၤဒု မ့ၢ်ယကက့ၤထံၣ်ဘၣ်လိာ်သးလဲၣ်နၤဧါ, ဆိကမိၣ်ထီၣ်ဝဲဒၣ်လၢအသးမးနီၤ အယၢၤထီၣ်ဘၣ်အမိၢ်မးနီၤ. မ့ၢ်ယကက့ၤထံၣ်ဘၣ်လိာ်သးလဲၣ်နၤဒံးဧါဒု တဲတဘၣ်ဘၣ် မိၢ်ဧၢ, တမံၤဂ့ၤတမံၤဒု လၢယဒ့ဖိသၢဂၤအံၤအဂီၢ်ဒုနီၤ ယအၢၣ်လီၤလၢယဟဲကၢၤ ယကကွၢ်ထွဲသုအဃိသတးန့ၣ်ဒု ခါခါဒု ယကဟ့ၣ်လီၤယသးလီၤနီၤ. ဖဲန့ၣ်ခါန့ၣ် အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်ဘျီန့ၣ်နီၤ ဖုန့ၣ်တဲဝဲဒၣ်အီၤ တဘၣ်ကိၢ်တၢ်နီတမံၤဘၣ်, တၢ်လၢကနဲၣ်နကျဲန့ၣ်အိၣ်တမံၤလီၤ နနၢ်ဟူဧါ. ဒီးတၢ်လၢကနဲၣ်ယကျဲန့ၣ်အိၣ်မနုၤလီၤဖု, အံၤ နထံၣ်အံၤ ဘီနီၣ်ထိးတဘိအံၤ, ဘီနီၣ်ထိးလၢဖုကၠီၤတဘိအံၤ နထံၣ်လီၤတမ့ၢ်ဧါ. ယထံၣ်လီၤမး, နကွၢ်စါဘီနီၣ်ထိးတဘိအံၤ အဝဲဒၣ်ဖဲဖုစုဖီၣ်လီၢ်တဘိအံၤ အလီၤဃာ်မနုၤဒုလဲၣ်. ဖဲန့ၣ်ခါန့ၣ်နီၤ မိၤဆိဖါဆွဲၣ်န့ၣ်ကွၢ်ဝဲဒၣ်ဒီး အတၢ်အိၣ်လၢပယိၤခိၣ်သၣ်ဃံမးနီၤ. ဖဲန့ၣ်ခါန့ၣ်ဒီး အဝဲကွၢ်ဝဲဒၣ် ဘီနီၣ်ထိးဖဲဖုစုဖီၣ်လီၢ်တဘိလီၤဒီး ကွၢ်ဝဲဒၣ်ဒီး အဝဲတဲဝဲဒၣ်ဖု, အတၢ်လီၤဃာ်လၢပယိၤမး, တၢ်ဃိသးန့ၣ်နီၤ တၢ်လၢဘီနီၣ်ထိးတဘိန့ၣ် အမံၤဝဲဒၣ်လၢဖါပယိၤန့ၣ်လီၤ. တၢ်ဃိသးန့ၣ် တၢ်လၢဖါပယိၤန့ၣ် အဝဲကနဲၣ်န့ၢ်နကျဲစးထီၣ်လၢနလဲၤတုၤလၢကတၢၢ်လီၤ. တၢ်မုာ်ခီန့ၣ် ဖီၣ်ဃာ်ဘီနီၣ်ထိးတဘိအံၤမ့ၢ်ဃ့ၢ်, ဘီနီၣ်ထိးတဘိအံၤမ့ၢ်ယိနၤန့ၣ် နကဘၣ်လဲၤပၠးအခံ, ဘီနီၣ်ထိးတဘိမ့ၢ်က့ၤယိနၤလၢလီၢ်ခံန့ၣ် နကဘၣ်လဲၤပၠးအခံ, တလိၣ်သးပ့ၤနီၣ်နီတစဲးတဂ့ၤ. တုၤလၢနစုမ့ၢ်တပျၢ်လၢဘီနီၣ်ထိးတဘိအံၤယ့ၢ်ကီးဒုနီၤ နၤဒုနလွဲၤလံ နဟူဧါ. တၢ်ဃိသးန့ၣ် တမံၤတမံၤန့ၣ် ဘီနီၣ်ထိးတဘိအံၤကနဲၣ်န့ၢ်နကျဲ ကမၤစၢၤနၤခဲလၢာ်လီၤ. န့ၣ်ဧါန့ၣ် အရ့ဒိၣ်န့ၣ် နကဘၣ်ပလီၢ်သးလၢပကၠီၣ်တဘိအံၤမ့ၢ်ထုးဃ့ၢ်သး ဒီးအယီၢ်မ့ၢ်ထီၣ်သူ ဒီးမ့ၢ်ထီၣ်ဝါ တၢ်သၢထံၣ်နကဘၣ်ပလီၢ်သးနီၤ. ပယီၢ်ပကၠီၣ်တဘိန့ၣ်အဂီၤ, အမ့ၢ်ထီၣ်သူန့ၣ် နကထံၣ်ဒီး အဝဲဒၣ် မီၤကၠီၤဖျဲၣ်အကလၤ, မ့ၢ်တီၢ်တုၤလၢအဝါန့ၣ်နီၤ နဘၣ်သ့ၣ်ညါလၢ နလီၤဘၣ်တၢ်ကီတၢ်ခဲလံ နဘၣ်စံၣ်မ့ၢ်ဖျဲၣ်လီၤ နနၢ်ဟူဧါ. မ့မ့ၢ်မ့ၢ်ဖု ကဲ မ့ၢ်ဒ်န့ၣ်နမံနီၤဖဲန့ၣ်, တုၤလၢအမံနီၤဘျီန့ၣ်နီၤ, တုၤလၢအမံနီၤဘျီန့ၣ်နီၤ လၢအသးနၢပှၢ်လိၤန့ၣ် ဖုကးကဲန့ၣ်ပာ်လီၤန့ၢ်အီၤဒီးဘီနီၣ်ထိးလၢအလီၤဃာ်ပယိၤခိၣ်သၣ်ဃံတဘိန့ၣ်ဘျီန့ၣ် ကဲဖုလံၤ ဖီၣ်ဃာ်ဘီနီၣ်ထိးတဘိအံၤမ့ၢ်ဃ့နီၤ ကဲဖုကမၤသးပ့ၤနီၣ်သးလီၤနီၤ. နကစၢ်ဒုးကအိၣ်တီၢ်ဖဲဖဲလီၤနီၤ လၢနကလၤဒုးကဘၣ်လဲၤဃုဝဲဒၣ်မီၤကၠီၤဖျဲၣ်အကလၤလၢတကီဖီနီၢ်ပၤမုၣ်အကမါလၢအနူၢ်ပူၤန့ၣ်လီၤနီၤဝါ. မ့မ့ၢ်မ့ၢ်ဖုနီၤ စးထီၣ်ဖဲန့ၣ်ဘျီန့ၣ်နီၤ ပှၤဖးတံၢ်ကဆီထံန့ၣ်နီၤ အူထီၣ်တၢ်အူတၢ်ဖီၣ်လီၤဒီးဖီၣ်လီၤဝဲဒၣ် မိၤဆိဖးကးကဲၣ်အခိၣ်သၣ်ဃံဘျီဒ်န့ၣ်နီၤ မိၤဆိဖးကးကဲၣ်န့ၣ်သးပ့ၤနီၣ်သးဘျီဒီးအကလၤန့ၣ် ဟးထီၣ်ဝဲဒၣ်ဖဲဘၣ်န့ၣ်န့ၣ်လီၤ. မ့ၢ်ဘျီဒ်န့ၣ်နီၤ မ့မ့ၢ်လၢအိၣ်တီၢ်လၢခံ အဝဲဒၣ်ဖးဟးဆိဒီးဆၣ်စိ မ့ၢ်ဘျီဒ်န့ၣ်နီၤ ဒီးအဝဲဒၣ်ဖးတံၢ်ကဆီထံဒီးဖုကးကဲၣ်အီၤန့ၣ်နီၤ ဖုကးကဲၣ်တဲဝဲဒၣ်ဖးဟးဆိဒီးဖးဆၣ်စိန့ၣ် ကဲ နသုခံဂၤအံၤ ဒ်သိးဖုတဲဂၤသုမုၢ်ဝံၤန့ၣ်နီၤ ပနဲန့ၣ်ဒုးလီၤပ့ၤနီတစဲးတဂ့ၤ. ခါအံၤန့ၣ် သုဘၣ်ပာ်လီၤဂာ်သုသးလၢ နသုကၠီဒိၣ်အဝဲဒၣ်မိၤဆိဖးဆွဲၣ်တဂၤအံၤ လဲၤဃုန့ၢ်ဝဲဒၣ်မီၤကၠီၤဖျဲၣ်အကလၤလၢတကီဖီနီၢ်ပၤမုၣ်အတၢ်လီၢ်န့ၣ်လီၤ. တၢ်ဃိသတးန့ၣ်နီၤ တမံၤဂ့ၤတမံၤဂ့ၤ ကလံၤမ့ၢ်အူဂ့ၤန့ၣ်နီၤ ကြီမ့ၢ်တ့ၢ် ဒုးလီၤပ့ၤမ့ၢ်အူနီတစဲးတဂ့ၤ. တုၤလၢသုမၤမ့ၢ်တန့ၢ်ဘၣ်တပှၢ်ကတၢၢ်မးဒီးအဝဲဒၣ် နသုယၢၤထီၣ်ဝဲဒၣ် ကစၢ်ကျီကစၢ်ယွၤအမံၤအသၣ် မ့ၢ်လီၤဒီးတၢ်ထုကဖၣ်လၢအိၣ်လၢသုသးအိၣ်တဖၣ်န့ၣ် ယၢၤထီၣ်သုနၢ်ဟူဧါ. မ့မ့ၢ်မ့ၢ်ဖု သုမ့ၢ် ready လီၤန့ၣ်နီၤ ဖုဒီးအဝဲဒၣ်ဖးတံၢ်ကဆီထံဒုး ပကဆ့ၣ်နီၤအါထိးလီၤနီၤ ပကစးထီၣ်ဘံၣ်လီၤမဲာ်လီၤ ပကဆ့ၣ်နီၤအါထိးအံၤလီၤ. ဝဲဒၣ်နာ်က့နီၤ ပကဘၣ်မၤစၢၤဝဲဒၣ်အသုသ့ၣ်ဒ်သိးကပူၤဖျဲးဒီး တၢ်အမျိုးအမျိုးအမျိုး တၢ်အၢတၢ်သီအကလုာ်ကလုာ်လၢတကီဖီနီၢ်ပၤမုၣ်အတၢ်လီၢ်န့ၣ်လီၤ. သုနၢ်ဟူဧါ. မ့ၢ်ဖုနၢ်ဟူလီၤနီၤ. စးထီၣ်ဖဲန့ၣ်နီၤ အသုသ့ၣ်ခံဂၤန့ၣ် ဖီၣ်ထီၣ်ဝဲဒၣ်ဒီးပနဲဂၤဘိဂၤဘိဒီးမ့ၢ်စံးဂၤတိၢ်ဂၤတိၢ်ဘျီဒ်န့ၣ်နီၤ အိၣ်ခိးဝဲဒၣ်ဒီးပနဲတဘိန့ၣ်နီၤ မ့ၢ်လီၤပ့ၤဒုးကဘၣ်ဒွဲၣ် ကဘၣ်မၤ ကလံၤမ့ၢ်ဟဲန့ၣ် ကဘၣ်တြီဝဲဒၣ် တၢ်ဒုးလီၤပ့ၤတန့ၢ်ဘၣ်မး တၢ်ဃိသတးန့ၣ် ကဘၣ်ဂုာ်ကျဲးစၢးမၤဝဲဒၣ်ခံဂၤန့ၣ်လီၤနီၤ. ဃိသတးန့ၣ်ဒီးစးထီၣ်ဖဲန့ၣ်ဘျီန့ၣ်နီၤ အဝဲသ့ၣ်ပလီၢ်သးလီၤနီၤ. မ့မ့ၢ်လၢဖုကးကဲၣ်ဒီးဖးတံၢ်ကဆီထံန့ၣ်နီၤ ဆ့ၣ်နီၤချံးလီၤခီၣ်တဝးကံၢ်လီၤဒီးပာ်ထီၣ်အစုလၢအဃုာ်လၢ်ဘျီဒီး ဆ့ၣ်နီၤအါထိးဝဲဒၣ်န့ၣ်လီၤနီၤ. ကဲနီၤ မ့မ့ၢ်လၢဘၣ်န့ၣ်လံနီၤ မိၤဆိဖးကးကဲၣ်အကလၤန့ၣ်လဲၤလံ လၢဘီနီၣ်ထိးတဘိလဲၤလံနီၤ. လဲၤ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 လီၤဒီး အတၢ်လဲၤတုၤဝဲဒၣ်လၢ ကိၢ်ကိၢ်ထူၣ်ဖးဒိၣ်ခံထူၣ်န့ၣ်လီၤဒီး လဲၤဝၢ်လီၤဖဲ ကိၢ်ကိၢ်ထူၣ်ခံထူၣ်န့ၣ် အကဆိးဘျီဒီး လဲၤတုၤဝဲဒၣ်လၢ အဝဲဒၣ်ကမါဖးဒိၣ်လၢအအိၣ်ပှဲၤဒီးဝဲဒၣ်တကီဖီတကမါန့ၣ်လီၤနီၤ. အဝဲအကလၤဒ်လဲၤတုၤဒ်ကွၢ်ဝဲဒၣ်ဒ် တၢ်လီၤဆီတအိၣ်နီတမံၤယံဘၣ်. လီၤဃာ်ဒ်သိးလၢအိၣ်တနံၤ အဝဲသ့ၣ်ဟဲအီၣ်မ့ၤဖဲအကပၤန့ၣ်လီၤ. လီၤဃာ်ဒ်သိးသိးလီၤ. ဖဲန့ၣ်ခါန့ၣ်ဒီးဘီနီၣ်ထိးတဘိန့ၣ် အတၢ်ယိဃီၤ ပယိၤဘီနီၣ်ထိးတဘိန့ၣ်မ့ၢ်နီၤ ပယိၤဘီနီၣ်ထိးဘီနီၣ်ထိးပယိၤတဘိန့ၣ် အတၢ်ယိဃီၤဘျီဒီးအဝဲလဲၤ လဲၤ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 ဒီးကွၢ်ဝဲဒၣ်ဒီး ဘီနီၣ်ထိးတဘိဒီးအတၢ်ယိလီၤလၢထံကမါခၢၣ်သးအဃိသတးန့ၣ်ဒီး ဖးကးကဲၣ်အကလၤနာ်က့ ဖးကးကဲၣ်ဝဲလဲၣ် ဖးဆွဲၣ် ဖးဆွဲၣ်အကလၤနာ်က့ မၤတဘၣ်က့ဘၣ် အဝဲစံးလီၤပၠးဝဲဒၣ်ဘီနီၣ်ထိးတဘိန့ၣ်အခံလၢ ကမါတဖျၢၣ်န့ၣ်ပူၤလီၤ လီၤဝဲဒၣ်လၢထံဖီလာ်တကပၤန့ၣ်လီၤနီၤ. အဝဲလီၤဘၣ်လၢထံဖီလာ်တကပၤနာ်က့နီၤ အဝဲတူၢ်ဘၣ်ဝဲဒ်သိးလၢခိသူခိၣ်လီၤ. အဝဲကသါသ့ အကသါတပၢၢ်ဘၣ်တမ့ၢ် အကသါပၢၢ်ကကနနလီၤ. ဖဲန့ၣ်ခါန့ၣ်နီၤ ထံၣ်ဝဲဒၣ်မ့ၤဒ့ၣ်ဖိအညၣ်ဖိအဒုဒီဒူၣ်ဒီထၢန့ၣ် အကလုာ်ကလုာ်ဖဲကမါတဖျၢၣ်န့ၣ်ပူၤန့ၣ်. ဖဲန့ၣ်ခါန့ၣ်ဒုဘီနီၣ်ထိးတဘိန့ၣ်နီၤ ဘီနီၣ်ထိးတဘိန့ၣ် ယိအီၤမးယိအီၤ ယိအီၤမးယိအီၤဒီး အဝဲပၠးထီၣ်ဝဲဒၣ်ဘီနီၣ်ထိးခံန့ၣ် လဲၤမးလဲၤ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 လီၤဒီး လဲၤဝၢ်လီၤတုၤဝဲဒၣ်လၢတကီဖီနီၢ်ပၤမုၣ်အနူၢ်ပူၤန့ၣ်လီၤနီၤ. တကီတုၤလၢတကီဖီနီၢ်ပၤမုၣ်အနူၢ်ပူၤလံနီၤ. ဖဲန့ၣ်ခါန့ၣ်ဒီး အဝဲသ့ၣ်ထံၣ်ဝဲဒၣ်ဒီး လီၤဃာ်ဒ်သိးလၢဟီၣ်ခိၣ်ချၢတဝီတဖျၢၣ်လၢ အိၣ်ဒ်သိးခူဒိၣ်ဝ့ၢ်ထီကစီၤပၤနူၢ်ပူၤယ့ၢ်လီၤနၤဧၢ. ဖဲန့ၣ်ခါန့ၣ်ဒီး ပှၢ်ဖးဆွဲၣ်အကလၤန့ၣ် ဟးကွၢ်တၢ်ညါ နပှၢ်မုာ်လၢၤတၢ်မး နတယုၢ်တတုၢ် ထံၣ်ဝဲဒၣ်ညါပှၤကညီဒုဒီဒူၣ်န့ၣ်နီၤ လၢတကီဖီနီၢ်ပၤမုၣ်အဝ့ၢ်တဖျၢၣ်ပူၤအံၤ. အဃိသတးန့ၣ်ဒီး ပှၢ်ဟးလူၤဃုကွၢ် လူၤဃုကွၢ်တၢ်တစ့ဘျီဒီး ဘိကသါပ့ၤနီၣ်ဖီၣ်ဃာ်ဘီနီၣ်ထိး. ဖဲန့ၣ်ခါန့ၣ်ဒီး ဘီနီၣ်ထိးမၤဟိးထီၣ်သးဘျီဒီး ဘီနီၣ်ထိးယိလီၤဒီး အဝဲပၠးထီၣ်ဒီးဘီနီၣ်ထိးအခံဒီး ပၠးထီၣ်ဘီနီၣ်ထိးအခံဘျီဒုဒီး လဲၤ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 တစ့ဖိဘျီဒီး လဲၤတုၤဝဲဒၣ်လၢတၢ်လီၢ်တတီၤနၤဧၢ. လဲၤတုၤဝဲဒၣ်လၢတၢ်လီၢ်တတီၤဘျီဒီး ဖဲန့ၣ်ခါန့ၣ်နီၤ အဝဲဒၣ်မိၤဆိဖးဆွဲၣ်အကလၤန့ၣ် ထံၣ်ဝဲဒၣ်လၢ အဝဲဒၣ် မီၤကၠီၤဖျဲၣ်န့ၣ်လီၤနီၤ. ထံၣ်ဝဲဒၣ်မီၤကၠီၤဖျဲၣ်လီၤဒီး အတၢ်မံနီၤအိၣ်ဃိကဒိလီၤလၢၤဘၣ်န့ၣ်. ဖဲန့ၣ်ခါန့ၣ်ဒီး အဝဲဆိကမိၣ်ထီၣ်ဝဲဒၣ် တၢ်တဂၤအံၤမ့ၢ်မီၤကၠီၤဖျဲၣ်အကလၤ အနီၢ်ကီၢ်မ့ၢ်အတနီၢ်ကီၢ်ဘၣ်လဲၣ်နၤ. ဖဲန့ၣ်ခါန့ၣ်ဒီး အဝဲလဲၤဃီၤလၢအကပၤကယီကယီကယီလီၤဒီး ဘီနီၣ်ထိးတဘိန့ၣ်ထုးဝဲဒၣ်အီၤန့ၣ် ဘီနီၣ်ထိးတဘိအံၤထုးယၤဒီး ဘၣ်သ့ၣ်ညါတမ့ၢ်မီၤကၠီၤဖျဲၣ်အကလၤဘၣ်. အဃိသတးန့ၣ်ဒီး အဝဲတလဲၤမၤဘူးဝဲဒၣ်ဒီး အဃိသတးန့ၣ်ဒီး အဝဲနီၣ်ဘၣ်ဝဲဒၣ်ဒီး ဖုကးကဲၣ်တဲအီၤက့နီၤ နမ့ၢ်လဲၤတုၤလၢန့ၣ်ဒုး နကထံၣ်တၢ်အကလုာ်ကလုာ် တၢ်မၤကမၣ်နမဲာ်အီၤဒီးကအိၣ်က့. တၢ်အဃိသတးန့ၣ်ဒီး ဘီနီၣ်ထိးထုးအီၤဘျီဒီး အဝဲတလဲၤကွၢ်ဝဲဒၣ်လၢၤဒီး လဲၤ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 ဒီးလၢညါတတီၤဒီးနၤ, လဲၤဒီးလၢညါတတီၤဒီးထံၣ်ဒီးဝဲဒၣ်မီၤကၠီၤဖျဲၣ်လၢတၢ်ဖီၣ်န့ၢ်အကလၤတဂၤန့ၣ် ထံၣ်ဒီးဝဲဒၣ်ဒီးမီၤကၠီၤဖျဲၣ်တဂၤဒီးလံနၤ. ပှၤထံၣ်ဝဲဒၣ်မီၤကၠီၤဖျဲၣ်တဂၤလီၤဒီး တၢ်တဂၤဒုး ကမ့ၢ်ဘၣ်ဖုးအီၤဧါသ့ၣ်ညါဘၣ်. အဃိသတးန့ၣ် ယကလဲၤအီၤစါလၢအကထံၣ်ဒီးဒ်နီၤ. ဖဲန့ၣ်အခါန့ၣ် အဝဲလဲၤနၤ, အဝဲလဲၤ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 တုၤလၢအကပၤဘျီဒုန့ၣ်ဒီး ဘီနီၣ်ထိးတယိယၤလၢမုၢ်, ဘီနီၣ်ထိးတယိယၤဝဲဒီး ဘၣ်မ့ၢ်တၢ်တဂၤအံၤတီတီလီၤ. ဖဲန့ၣ်ခါန့ၣ်ဒီး မၤသးဒ်သိးအဝဲကဖီၣ်ထီၣ်ဝဲဒီး, မၤဒ်သိးကဖီၣ်ထီၣ်ဝဲဘျီဒီး တၢ်ဖဲအလီၤဃာ်ဝဲဒၣ်မီၤကၠီၤဖျဲၣ်အကလၤတဂၤန့ၣ်နီၤ အတၢ်နံၤထီၣ်ဝဲဒၣ်ကမှံကမှံဘျီဒီး ဟ့ၣ်, ဒီးပှၤတဂၤအံၤဒီး ကဲအကလၤဒီးအနံၤထီၣ်ကကလဲၣ်. ဆိကမိၣ်ဝဲတမ့ၢ်ဘၣ် တမ့ၢ်ဘၣ်, တမ့ၢ်ဘၣ် တမ့ၢ်ဘၣ်. တၢ်ဃိသးန့ၣ်ဒီး အဝဲတကနၣ်ဃုာ်ဝဲဒီး အဝဲဒ်ဒီးနၤ လၢအဝဲဒ်တလၢတဘျီဃီန့ၣ်နီၤ ဖဲမုၢ်ဂုၢ်တၢ်ဖဲအလီၤဃာ်ဝဲဒၣ်မီၤကၠီၤဖျဲၣ်အကလၤန့ၣ် အတၢ်ကိးပသူထီၣ်နၤဧၢ, အတၢ်ဝံထီၣ်ဒၣ်ဝဲနၤ, ဟ့, ယဖီၣ်ဘိကချ့လံဒီး ဘၣ်မနုၤဃိအတကၢထီၣ်ယခံလဲၣ်လဲၣ်နၤ. ဖဲန့ၣ်ခါန့ၣ်ဒီး တရှ့ဖိဘျီန့ၣ်နီၤ ဘီနီၣ်ထိးဒီးအဝဲဒၣ် ဖါဆွဲၣ်အကလၤန့ၣ် လဲၤဖျိဝဲဒၣ်လၢဃၣ်ဃၢၤတလိၣ်လံ. တၢ်မၤဖဲမုၢ်ဂုၢ်နီၤ မီၤကၠီၤဖျဲၣ်အကလၤဖဲအတၢ်ကိးပသူတဂၤန့ၣ်ဒီး တမ့ၢ်ဒီးမီၤကၠီၤဖျဲၣ်လၢၤဒီး, အတမ့ၢ်ဒီးမီၤကၠီၤဖျဲၣ်ဘၣ်ဘျီဒီး အကဲထီၣ်ကဒါလၢတကီဖီနီၢ်ပၤမုၣ် အဝဲဒၣ်အဒ့မုၣ်ဝၣ်မံၤဖီတဂၤန့ၣ်ဟီဒီး, ဘၣ်လၢတၢ်တဂၤန့ၣ်ဘျီဒီး အဝဲကိးပသူသီၣ်ကဲန့ၣ်အဃိသတးန့ၣ်ဒီး တတးအိၣ်ဘျီဒီး အနီၢ်န့ၣ်ဟဲစံၣ်အီၤဝဲဒၣ်န့ၣ်, အနီၢ်ဟဲစံၣ်အီၤလၢအအိၣ်ဘျီဒီး ဖဲလဲၣ်ဒ့မုၣ် ဘၣ်မနုၤဒ်လဲၣ် နဖီၣ်တချုးအီၤ ဖီၣ်တချုးဘၣ်နီၤ, ဘၣ်မနုၤဃိလဲၣ် အဝဲဟဲဒီး ယဖီၣ်ဘိကချုးလံဒီး အဝဲသ့ၣ်စံၣ်ဒီး, ဒ့မုၣ်မ့ၢ်ဘၣ်တဲတီတီဒီး တၢ်ဂ့ၢ်ဝဲဖုကးကဲပၣ်ဃုာ်လံ, တၢ်တနံၤညါအံၤန့ၣ် ပမၤသူၣ်ဖှံသးညီန့ၣ်လၢ ပကန့ၢ်ဘၣ်က့ၤဝဲဒၣ်ကလၤလၢအဝဲတဘိဒီး, အဃိသတးန့ၣ် ခဲခါအံၤ နဖီၣ်တချုးဘၣ်ဒီး ကဘၣ်မ့ၢ်ဖုကးကဲန့ၣ်ပၣ်ဃုာ်လံ လၢတၢ်ရဲၣ်တၢ်ကျဲၤဝဲဒၣ်အံၤ နီၤ, မ့ၢ်ကဲဘၣ်မၤဒ်လီၤ တဘၣ်ကိၢ်တၢ်နီတမံၤဘၣ်. အဝဲဟဲလီၤဝဲဒၣ်မ့ၢ်သ့နာ်က့ မ့ၢ်လၢအက့ၤထီၣ်ဝဲတသ့ဘၣ်နီၤ ပှၤနီၢ်ကမၤစၢၤနၤ, အိၣ်ဘၣ်ကဲကဲကဲအံၤ, ပှၢ်နၤ တကၠိဖိဘျီဒုန့ၣ်နီၤ, အဝဲအနီၢ်န့ၣ်က့ၤဒီး အနီၢ်က့ၤလီၤဒီး အဝဲပျးထီၣ်အနီၢ်ခံက့ၤဝဲဒၣ်က့လီၤနၤ, တကီဖီနီၢ်ပၤမုၣ်အဒ့မုၣ်ဝၣ်မံၤဖီန့ၣ် ပိာ်ထီၣ်ဝဲဒၣ်အနီၢ်ခံဒီးက့ၤဝဲဒၣ်လၢ အဝဲသ့ၣ်မၤသူၣ်ဖှံသးညီသးတၢ်လီၢ်န့ၣ်လီၤနီၤ. ဖဲန့ၣ်ခါန့ၣ်နီၤ တတးအိၣ်ဘျီဒီးဘီနီၣ်ထိးန့ၣ်နီၤ လဲၤတွံၢ်ဃီၤဝဲဒၣ်ဖါဆွဲၣ်အကလၤန့ၣ် တွံၢ်ဃီၤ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 ဘျီဒီး လဲၤတုၤဝဲဒၣ်လၢကမါလီၤဆီဆီတဖျၢၣ်နၤဧၢ, လၢတကီဖီနီၢ်ပၤမုၣ်အနူၢ်ပူၤအိၣ်လၢကမါတဖျၢၣ်က့. ဖဲန့ၣ်ခါန့ၣ်ဒီး ထံၣ်ဝဲဒၣ်လၢပလူခံဒုနၤဧၢ, ယီၤဝဲဒၣ်ဒီးကျံၣ်ဘိဂၤဘိဂၤဘိဘၣ်ဟီဒီး ဝဲဟးနၢတၢ် ဟးနၢတၢ် ဆူၣ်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 ဘျီဒုန့ၣ်ဒီး အဝဲတဲဝဲဒၣ်အတကိးတဒုန့ၣ်, ဝဲတကိးခွါ, တၢ်နၢလၢခံသီပှၤသီရၤလဲၣ်နၤ, မ့ၢ်ပှၤကညီဟဲဘ့ၣ်တကဂၤဟီဧါ. ဟါ, တၢ်နၢဘၣ်ယၤက့နၤ, တၢ်မၤအိၣ်ဖဲလဲၣ် ယတထံၣ်ဒီး, ပှၢ်ခံဂၤန့ၣ် ဟးဃုနၢ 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 ဟးဃုနၢဘျီဒုန့ၣ်ဒီး လီၤဃာ်လၢတၢ်နၢလၢခံသီပှၤသီနၤ, အိၣ်ဒုးအိၣ်ဖဲဖဲလီၤနၤ, ဘၣ်မနုၤဃိပတထံၣ်အီၤဘၣ်လဲၣ်နၤ. ပှၢ်အဝဲသ့ၣ်ခံဒုန့ၣ် ဟးဃု ဟးဃု ဟးဃုဘျီဒီး မ့မ့ၢ်လၢဘီနီၣ်ထိးတဘိန့ၣ်နီၤ အဝဲယိဃီၤဝဲဒၣ် အဝဲယိဃီၤဝဲဒၣ်ဖါဆွဲၣ်အကလၤန့ၣ်လၢ အိၣ်ဒီးထံကမါဖဲအိၣ်ဒီးပလူခံဒုန့ၣ်အိၣ်ခိးဝဲဒၣ် ပလူဒီးတကးခံဒုန့ၣ်အိၣ်ခိးဝဲဒၣ်တဖျၢၣ်န့ၣ်အကပၤန့ၣ်နီၤ, အိၣ်ဝဲဒၣ်ဒီးစံၣ်ဖိတဖျၢၣ်န့ၣ်လီၤနီၤ, အိၣ်ဝဲဒၣ်ဒီးဒၢးဖိတဖျၢၣ်လီၤနီၤ. ဖဲအဝဲဒၣ် ဒီးတကးခံဒုန့ၣ်ဟးဃုနၢတၢ်အခါန့ၣ်နီၤ ဘီနီၣ်ထိးတဘိန့ၣ် လဲၤတွံၢ်ဃီၤဝဲဒၣ်ဖါဆွဲၣ်အကလၤန့ၣ်လၢဒၢးဖိတဖျၢၣ်န့ၣ်အပူၤန့ၣ်လီၤနီၤ. လဲၤတုၤလၢဒၢးဖိတဖျၢၣ်န့ၣ်အပူၤဘျီဒုနီၤ ဖဲန့ၣ်ခါန့ၣ် ဖါဆွဲၣ်အကလၤန့ၣ် ကွၢ်လီၤဝဲဒၣ်လီၤဒီး ထံၣ်ဝဲဒၣ်လၢ အဝဲဒၣ်မီၤကၠီၤဖျဲၣ်န့ၣ်လီၤနီၤ. ထံၣ်ဝဲဒၣ်မီၤကၠီၤဖျဲၣ်ဘျီဒုန့ၣ်နီၤ ဖဲန့ၣ်ခါန့ၣ်ဒီး အဝဲလဲၤဃီၤဖဲဒၢးဖိတဖျၢၣ်န့ၣ်အပူၤလီၤန့ၣ်နီၤ မၤသးဒ်သိးပျံၤတဘိလၢ အဝဲဒၣ် ဖုကးကဲဘံထီၣ်ဃာ်လၢအစုလိၤန့ၣ် အတၢ်ထုးဃ့ၣ်သးနၤဧၢ, အတၢ်ထုးဃ့ၣ်သးဘျီဒီး အတၢ်ဃိးထီၣ်စူၤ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  တဘျီညါဒုး ကဘၣ်မ့ၢ်ပှၤတၢ်တဂၤအံၤလီၤနၤ, ကဘၣ်မ့ၢ်တၢ်တဂၤအံၤလီၤ. ဖဲန့ၣ်ခါန့ၣ်မးဒီး အဝဲပိာ်ထံၣ်ဝဲဒၣ်မီၤကၠီၤဖျဲၣ်အကလၤဒ်လီၤဒီး တကၠိဘျီဒီး တကီဖီနီၢ်ပၤမုၣ်ဟဲတုၤက့လီၤနၤ. တကီဖီနီၢ်ပၤမုၣ်ဟဲတုၤဘျီဒုန့ၣ်ဒီး ဖဲလဲၣ် ဒီးတကးခံဒု ယမၢသုအိၣ်ခိးတၢ် တၢ်လီၤဆီအိၣ်တမံၤမံၤဧါ. မ့ၢ်လီၤနီၢ်ပၤမုၣ်ဧၢ, ဖဲမုၢ်ဂုၢ်န့ၣ်နီၤ ပနါနၢဒ်သိးလၢခ့သီပှၤသီအိၣ်နၤ. ယသ့ၣ်ညါလံ ယသ့ၣ်ညါလံ. ဖဲန့ၣ်ခါန့ၣ် ပှၢ်တကီဖီနီၢ်ပၤမုၣ်န့ၣ် ထုးထီၣ်ဝဲဒၣ်အတၢ်စိတၢ်ကမီၤလံနီၤ. ထုးထီၣ်ဝဲဒၣ်တၢ်စိတၢ်ကမီၤလီၤဒီး ဟးကၢ်စါကွၢ် ဟးဒွးစါကွၢ်ဝဲဒၣ်ဘျီန့ၣ်နီၤ အတၢ်ဆှၢဖျါထီၣ်ဝဲဒၣ် ဒ်သိးသုတဲန့ၣ်လီၤတံၢ်လံ. တၢ်နၢလၢခ့သီပှၤသီန့ၣ်လီၤတံၢ်လံ. ဘၣ်မနုၤဃိလဲၣ် ဖဲဖဲန့ၣ် ပှၤဟဲဝဲဒၣ်တဂၤလီၤ. ပှၤဟဲတဂၤအံၤန့ၣ် ဘၣ်ထွဲဝဲဒၣ်ဒီးဖုကးကဲန့ၣ်လီၤနီၤ. ဖဲန့ၣ်ခါန့ၣ် တကီဖီနီၢ်ပၤမုၣ်န့ၣ်ပှ့ၢ်ဝဲဒၣ် ဖုကးကဲ ဖုကးကဲ, ယဆိကမိၣ်သးလၢတၢ်ဂ့ၢ်ဝဲအံၤန့ၣ် တပာ်ထွဲဘၣ်နီၤ. ခဲခါအံၤဒုးနပာ်လံ, တလိၣ်ဝဲလဲၣ်. နပှၤဟဲလီၤလၢယတၢ်လီၢ်ဒုး မ့ၢ်လၢအက့ၤထီၣ်တန့ၢ်ဘၣ်. ကလိၣ်ဘၣ်ဝဲဒၣ်ကလၤတဂၤလီၤ. ခဲခါအံၤဒုး ကပၣ်ဃုာ်အါထီၣ်တဂၤယဲဒုး ကဲထီၣ်ဝဲဒၣ်တၢ်သးခုလၢကဂီၢ်တမံၤလီၤမ့ၢ်နီၤ. ဖဲန့ၣ်ခါန့ၣ် အဝဲနံၤထီၣ်ဝဲဒၣ်ဒ်န့ၣ်ဘျီဒုန့ၣ်နီၤ, အဝဲတဲဝဲဒၣ်အပျဲၢ်ဖိသ့ၣ်, ဟးဃုဝဲတၢ်တခွ့တခွီၣ်အံၤ ကဘၣ်အိၣ်ဖဲတၢ်တခွ့တခွီၣ်အံၤလီၤ သုနၢ်ဟူဧါ. ဖဲန့ၣ်ခါန့ၣ်နီၤ အဝဲဒၣ်တကိးဖီနီၣ်ပာ်မုၣ်အပလူခံဒုန့ၣ် ဟးလိာ်ဃုလဲၤလိာ်နၤ, လၢဝဲဒၣ်ဖါဆွဲၣ်ဒုနီၤ ထံၣ်ဝဲဒၣ် အဝဲဒၣ် အထံၣ်ဝဲဒၣ်မီၤကၠီၤဖျဲၣ်အကလၤလံနၤ, တၢ်အံၤကဘၣ်မၤကကလဲၣ်နၤ. ဖဲန့ၣ်ခါန့ၣ်မးဒီး ဘီနီၣ်ထိးတဘိန့ၣ် အတၢ်ဝံၢ်ထီၣ်ဝဲဒၣ်အစုန့ၣ်နီၤ, အတၢ်ယိဝဲဒၣ်အစုန့ၣ် အတၢ်ယိဝဲဒၣ်အစုဆူၣ်ဆူၣ်ဆူၣ်ဘျီဒုဒီး ဒီးကကလီၤခီလီၤ, မ့ၢ်အတမ့ၢ်မီၤကၠီၤဖျဲၣ်အကလၤဘၣ်ဟီဧါ. ဒီးယဆိကမိၣ်သးယကဖီၣ်န့ၣ်ဒီး လၢဘီနီၣ်ထိးတဘိအတၢ်ယိယၤရူၤရူၤဒီး ဘၣ်မနုၤဃိလီၤန့ၣ်နၤ. တၢ်မၢခီဒုတမံၤတမံၤဒု ဒ်သိးဖုတဲယၤ ဘီနီၣ်ထိးမ့ၢ်ယိယၤ ယကဘၣ်လဲၤဒု ယကဘၣ်လဲၤပၠးအခံလီၤ. ဖဲန့ၣ်ခါန့ၣ်ဒီး အဝဲပာ်ပၠးဝဲဒၣ်ဘီနီၣ်ထိးခံဒီးဘျီဒီး ဘီနီၣ်ထိးတဘိန့ၣ်တဝံၣ်လီၤလၢ ဒၢးတဖျၢၣ်န့ၣ်အကီၤလၤဒ့ဘျီဒီး လဲၤစံၣ်အိၣ်ခူသူၣ်ဝဲဒၣ်လၢသ့ၣ်ကိတကိအပူၤန့ၣ်လီၤနီၤ. လဲၤစံၣ်အိၣ်ခူသူၣ်ဝဲဒၣ်လၢသ့ၣ်ဖးဒိၣ်တကိအကိပူၤန့ၣ်လီၤနီၤ. ဖဲန့ၣ်ခါဒုဒီး ပှၤ ဒီးတကးခံဒုန့ၣ် ဟးဃုနၢတၢ်လဲၤလိာ်နၤ, ဒီးတကးခံဒုန့ၣ် ဟးဃုနၢတၢ် ဃုနၢတၢ် ဃုနၢတၢ် ဃုနၢတၢ်ဘျီဒုန့ၣ်ဒီး တကိးခွါ, ကဘၣ်အိၣ်ဖဲဖဲလီၤ, လဲၤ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 တဲကျၢၤနီၢ်ပာ်မုၣ်န့ၣ် ကဘၣ်အိၣ်ဖဲသ့ၣ်တခိၣ်အံၤအခီၣ်ထံးအံၤလီၤ. ဖဲန့ၣ်ခါန့ၣ်ဒီး ပှၤဝဲလဲၤတဲကျၢၤ အဝဲတကိးဝဲတဂၤလဲၤတဲကျၢၤဝဲဒၣ်နီၢ်ပာ်မုၣ်န့ၣ်, ကဲနၤ နီၢ်ပာ်မုၣ်ဧၢ, ခဲခါဒုပနၢဒုဘူးထီၣ်လံ, ကဘၣ်အိၣ်ဖဲသ့ၣ်ဖးဒိၣ်တခိၣ်အံၤအခီၣ်ထံးလီၤ. မ့ၢ်ယဲန့ၣ် ယကမၤကွၢ် ယကဒွးကွၢ်, ယကဟးပ့ၤအကျဲသ့ၣ်တဖၣ်လၢယတၢ်စိတၢ်ကမီၤအိၣ်လၢယၤ ယကဟးပ့ၤအကျဲလၢအဝဲသ့ၣ်က့ၤထီၣ်တန့ၢ်ဘၣ်ဒံး. ပှၤနၤ ဖဲန့ၣ်ခါတကိးဖီနီၢ်ပာ်မုၣ်န့ၣ်နီၤ ဆ့ၣ်နီၤပၠးလီၤကၠိကမီၤတဘျီဃီန့ၣ်နီၤ ပှၤလၢအခိၣ်သၣ်ဃံန့ၣ် ဟဲကပီၤထီၣ်ဒ်သိးလၢဂီၤတဖျၢၣ်လီၤဒီး အတၢ်ဟးဃုဝဲဒၣ်တၢ်ဖဲန့ၣ်လီၤနီၤ. မ့မ့ၢ်လၢဘီနီၣ်ထိးပယိၤတဘိန့ၣ် သ့ၣ်ညါဝဲဒၣ်လၢ အဝဲဒၣ် ပှၤသ့ၣ်ညါလၢအသုသ့ၣ်ဟဲလံမ့ၢ်နီၤ, တၢ်သ့ၣ်ညါဝဲဒၣ်လၢတကိးဖီနီၢ်ပာ်မုၣ်န့ၣ် သ့ၣ်ညါဝဲဒၣ်လၢပှၤဟဲလံအဃိသတးန့ၣ်ဒီး အဝဲမၤထီၣ်အစိကမီၤလီၤန့ၣ်နီၤ. မ့မ့ၢ်လၢဘီနီၣ်ထိးပယိၤတဘိန့ၣ်ဟီဒုန့ၣ်နီၤ အဂဲၤပျုၢ်ဝဲဒၣ်လၢ အဝဲဒၣ် ဖါဆွဲၣ်အစုပူၤန့ၣ်လီၤနီၤ. ဂဲၤပျုၢ်ဝဲဒၣ်လၢဖါဆွဲၣ်ဝ့ၤတက့ၢ်ဝ့ၤတက့ၢ်အသးဘျီဒုဒီး ဖါဆွဲၣ်အစုနာ်က့တပျၢ်က့လီၤနၤ. ဖဲန့ၣ်ခါန့ၣ်ဒီး အဝဲနီၣ်ဘၣ်ဝဲဒၣ် ဖုသးပှၢ်တဲယၤလၢပျၢ်ဂ့ၤတဂ့ၤဒီး အအံၤဒီး ကပျၢ်ဂ့ၤလံကလဲၣ်နၤ. ဖဲန့ၣ်ခါန့ၣ်မးဒီး အဝဲကွၢ်လီၤဝဲဒၣ်လုၢ်တဘိလၢ အဝဲဒၣ်ဖုသးပှၢ်ဖုကးကဲၣ်စၢထီၣ်လၢအစုလိၤန့ၣ်နီၤ အတၢ် အလွဲၢ်ထီၣ်ဝါဧဲ လီၢ်ခၢၣ်အလွဲၢ်ထီၣ်ဝါလံမုၢ်နီၤ. တမံၤဂ့ၤတမံၤဒု အလွဲၢ်ထီၣ်ဝါလံဒု တၢ်ဃိသးန့ၣ်ဒီး ပယိၤတဘိအံၤမၤပူၤဖျဲးဆိအသးသု. အဃိသးန့ၣ် တမံၤတမံၤဒု ယၤဒု ယကဘၣ်အိၣ်ခူသူၣ်ဖဲလီၤ. ဖဲန့ၣ်ခါန့ၣ်ဒီး ပယိၤတဘိန့ၣ် စံၣ်ထီၣ်လၢသ့ၣ်တခါန့ၣ်အချၢဘျီဒုန့ၣ်နီၤ အဝဲဂဲၤပျုၢ်ဖးကပီၤလီၤဒီး မၤတၢ်သ့အီၤတၢ်ကပီၤထီၣ်ဖဲန့ၣ်အဒိ ကလးတထံၣ်လီၤဒီး ဘီနီၣ်ထိးတဘိန့ၣ် ကဲထီၣ်ဝဲဒၣ်လၢ ပယိၤလၢအသးတမူအိၣ်တဘိန့ၣ်လီၤ. ဖဲန့ၣ်ခါန့ၣ်ဒီး အဝဲအူလီၤဝဲဒၣ်သ့ၣ်တခိၣ်န့ၣ်ခီၣ်ထံးဒီး မ့ၣ်အူတထံၣ်ဘျီဒုန့ၣ်နီၤ သ့ၣ်တခိၣ်န့ၣ်အိၣ်ဒီးအကိမ့ၢ်ဧါနီၤ အကိန့ၣ်ပံးက့ၤဝဲဒၣ်သးဘျီဒီး ဖါဆွဲၣ်အကလၤန့ၣ် အိၣ်တီၢ်ဝဲဒၣ်ဖဲသ့ၣ်ကိပူၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဝဲတကိးဖီနီၣ်ပာ်မုၣ်ထံၣ်ဝဲဒၣ်လၢပယိၤတဘိမုၢ်နီၤ တၢ်ဃိသးန့ၣ်ဒီး အဝဲကိးထီၣ်ဝဲဒၣ်ပယိၤလၢကမါပူၤတဘိက့နၤ တကိးဖီနီၣ်ပာ်မုၣ်န့ၣ် အဝဲဒၢးထီၣ်ဝဲဒၣ်ပယိၤတဘိန့ၣ်ဘျီဒီး လူၤဃိၣ်ဝဲဒၣ်ဖုသးပှၢ် ဝဲဒၣ်ဖုကးကဲၣ်အဘီနီၣ်ထိးလၢပယိၤတဘိန့ၣ်လီၤနီၤ. လူၤဃိၣ်လူၤဃိၣ်ပှၢ်ယူၤလၢတၢ်ပာ်ဖီလဲၣ်လဲၣ်လီၤနၤ တဘျီန့ၣ်ဒုန့ၣ် ယူၤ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 လီၤန့ၣ် ပှၢ်ဝဲ ပယိၤ အဝဲနီၣ်ပာ်မုၣ် တကိးဖီနီၣ်ပာ်မုၣ်အပယိၤတဘိန့ၣ် လူၤပြိညါဖုသးပှၢ်အပယိၤတဘိန့ၣ်လဲၤလိာ်နၤ. တၢ်မီၤခီန့ၣ် ဖုသးပှၢ်ပယိၤတဘိန့ၣ် တမၤဆၢတၢ်နီတမံၤ စံၣ်လဲၣ်လဲၣ်လီၤ. လူၤပစံၣ်ပလဲၤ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  တၢ်ရှဲဖိဘျီဒီး အဝဲဟးစံၣ်ခူသူၣ်ဝဲဘၢက့လီၤနၤ. ယူၤလၢတၢ်ပာ်ဖီလီၤဒီး ဟးစံၣ်ခူသူၣ်ဒ်သိးလၢတၢ်အၢၣ်ကျါယဲန့ၣ်မး တဲဒၣ်ပိစၢ်န့ၣ် ဖဲန့ၣ်ခါန့ၣ်ဒီး တကိးဖီနီၣ်ပာ်မုၣ်ဒီး ဟးဃုပယိၤတဘိန့ၣ်တဘၣ်လၢၤဒီး မၤသးဖဲန့ၣ်ခါဒီး ပယိၤတဘိဒီး အတၢ်လဲၤအိၣ်ဒီးဖဲလဲၣ်နၤ လၢတၢ်တပာ်သူၣ်ပာ်သးန့ၣ်နီၤ ပယိၤဖုသးပှၢ် ပယိၤဖုကးကဲၣ် ပယိၤဘီနီၣ်ထိးတဘိန့ၣ် ဟဲက့ၤယူၤလီၤလၢကီၤလၤဒ့ဘျီဒီး က့ၤပြိဒၣ်ဒီးသ့ၣ်ခီၣ်ထံးဒီး မ့ၣ်အူတထံၣ်ဘျီဒီး ဒ်သိးသ့ၣ်တခိၣ်န့ၣ်အိးထီၣ်သးဘျီန့ၣ်နီၤ အဝဲဖီၣ်န့ၢ်ဝဲဒၣ် ဖါဆွဲၣ်အကလၤလီၤဒီး တီၣ်ထီၣ်ဝဲဒၣ်လၢအဖံဘၣ်ခိၣ်န့ၣ်လီၤနီၤ. တီၣ်ထီၣ်ဝဲဒၣ်လၢအဖံဘၣ်ခိၣ်ဘျီဒီး လဲၤပာ်လီၤဝဲဒၣ်ဖဲ ဒၢးဖဲမုၢ်ဂုၢ်တဖျၢၣ်အိၣ်ဒီးအဝဲဒၣ် မီၤကၠီၤဖျဲၣ်အကလၤန့ၣ်ဘျီန့ၣ်နီၤ အဝဲမၤသးတၢ် အဝဲတဲအါတသ့ ပယိၤတဘိန့ၣ် ဖဲန့ၣ်ခါန့ၣ်ဒုး ဖါဆွဲၣ်ဒုးဆိကမိၣ်ဝဲဒၣ် အဝဲမၢကဟဲဟံးန့ၢ်ဝဲဒၣ် မီၤကၠီၤဖျဲၣ်အကလၤလီၤ. တၢ်ဃိသးန့ၣ်ဒီး အဝဲတမၤယုာ်မၤနီၢ်သးဒီး အဝဲဝၢ်လီၤလၢဒၢးဘျီဒီး အဝဲပျ့ၢ်န့ၢ်ဝဲဒၣ် မီၤကၠီၤဖျဲၣ်အစုဘျီဒီး အဝဲကွၢ်လီၤဝဲဒၣ်လၢအစုလိၤအိၣ်ဒီးလုၢ်တဘိန့ၣ်ဘျီဒီး အတၢ်ထီၣ်သူလံ. မ့ၢ်ထီၣ်သူဒုး ဘၣ်မ့ၢ်မီၤကၠီၤဖျဲၣ်အကလၤလီၤ. တၢ်ဃိသးန့ၣ် အဝဲတအံၤလီၤဝဲဒၣ်မီၤကၠီၤဖျဲၣ်အကလၤဘျီဒီး ဟဲက့ၤညိထီၣ်ဝဲဒၣ်လၢပယိၤတဘိန့ၣ်အခိၣ်ဘျီဒုန့ၣ်နီၤ ပှၤ ညိထီၣ်ဝဲဒၣ်လၢပယိၤတဘိန့ၣ်အခိၣ်ဘျီဒုန့ၣ်နီၤ ပယိၤတဘိန့ၣ် ယူၤထီၣ်ကဒါလၢတၢ်ဖးဖီန့ၣ်လီၤနီၤ. ယူၤထီၣ်လၢတၢ်ဖးဖီလီၤဒီး ပှၢ်တကိးဖီနီၢ်ပာ်မုၣ် ပယိၤတဘိန့ၣ် လူၤဃိၣ်ဒီးလံနီၤ. လူၤဃိၣ်လူၤဃိၣ်လူၤအူဝဲဒၣ်လၢမ့ၣ်အူန့ၣ်နီၤ မ့မ့ၢ်လၢဖုသးပှၢ်အဘီနီၣ်ထိး ပယိၤတဘိန့ၣ်ဒုး စံၣ်ပလဲၤသး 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 စံၣ်ပလဲၤသးဒီး မ့မ့ၢ်လၢဖါဆွဲၣ်အီၤဒီး ဆိကမိၣ်ဒီး ပယိၤတဘိဒီးအအူမ့ၣ်အူသ့ဒီး ဘၣ်မနုၤဃိဝဲတၢ်အူဆၢကဒါ အဝဲဒၣ်တကိးဖီနီၢ်ပာ်မုၣ်တဂၤအံၤလဲၣ်နီၤ. ပှၢ်ဝဲဟးစံၣ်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 ယုာ်ဘျီန့ၣ်နီၤ ပှၢ်မ့မ့ၢ်လၢတကိးဖီနီၢ်ပာ်မုၣ်အီၤဒီး တၢ်ကဲဝဲဒၣ်အတၢ်လီၢ်ကဲန့ၣ် အဝဲနၢၤဝဲဒၣ်ဧဲ တၢ်အဃိသတးန့ၣ် မၤဝဲဒၣ်တန့ၢ်ဘၣ်နီၤ. မ့မ့ၢ်လၢဖုသးပှၢ်အဘီနီၣ်ထိးဘိန့ၣ်ဒုး မၤဝဲဒၣ်တန့ၢ်ဘၣ်နီၤ. စံၣ်နာ်က့ စံၣ်လဲၤလိ အဝဲဒၣ်လူၤပြိလၢမ့ၣ်အူလဲၤလိ ဘၣ်ဆၣ်အတၢ်တဘၣ်ဘၣ်စ့နီၤ. အဃိသတးန့ၣ် လၢခံဘျီဒီး တကိးဖီနီၢ်ပာ်မုၣ်မၤဆူၣ်ထီၣ်ဝဲဒၣ်အတကိးလီၤနီၤ. မၤဆူၣ်ထီၣ်ဝဲဒၣ်အတကိးဘျီန့ၣ် မၤသးဒ်သိးလၢ အဝဲဒၣ်ဖုသးပှၢ်အဘီနီၣ်ထိးလဲၤတၢ်တကပၤန့ၣ်နီၤ တၢ်ခံးလီၤဝဲဒၣ်ယိၤလၢန့ၣ်နီၤ. ဖဲန့ၣ်ခါန့ၣ် တထံၣ်ကျဲနီတလိၣ်လိၣ်လၢၤဘၣ်. တထံၣ်ကျဲလၢၤဘၣ်လီၤဒီး ပယိၤ ဖုသးပှၢ်အဘီနီၣ်ထိးပယိၤတဘိန့ၣ် မၤတဘၣ်နီတလိၣ်ဒီး အိၣ်တီၢ်ဝဲဒၣ်ဖဲတၢ်ဖးဖီန့ၣ်နီၤ. အိၣ်တီၢ်လၢတၢ်ဖးဖီဒီး မ့ၢ်ကဘၣ်လဲၤယူၤဖဲလဲၣ် ကဘၣ်လဲၤယူၤဖဲလဲၣ် လဲၤယူၤဝဲတဘၣ်လၢၤဒီး တၢ်ဒ်သိးတၢ်ခံးဘျီဒီး တထံၣ်ကျဲလၢၤဘၣ်ကဲန့ၣ်မ့ၢ်နီၤ. ဖဲန့ၣ်ခါဒီးပယိၤ အဝဲဒၣ်တကိးဖီနီၢ်ပာ်မုၣ်အပယိၤဒုး လူၤပြိဝဲဒၣ်ပယိၤတဘိန့ၣ်လဲၤလိ ဘၣ်ဆၣ်ပယိၤတဘိန့ၣ် လူၤပလဲၤလဲၤလိ လူၤပလဲၤ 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 လူၤပလဲၤတရှဲ ဖူလီၤဒီးပှၢ်လၢန့ၣ်ဒီး ဖုသးပှၢ်အဘီနီၣ်ထိးဒုးမၤတဘၣ်လၢၤဘၣ်နီၤ. တၢ်ဃိသတးန့ၣ်ဒီး မ့မ့ၢ်လၢဖုသးပှၢ်သ့ၣ်အအိၣ် မ့မ့ၢ်လၢဖါဟးဆိသ့ၣ်အအိၣ်န့ၣ်နီၤ မၤသးဒ်သိးကလံၤဟဲတဘျီဃီန့ၣ်နီၤ ပနဲန့ၣ်ဘိၣ်ဘိၣ်ကလီၤပ့ၤ ဘိၣ်ဘိၣ်ကလီၤပ့ၤ ဘိၣ်ဘိၣ်ကလီၤပ့ၤလီၤဒီး ပှၢ်အသုသ့ၣ်န့ၣ် ဂုာ်ကျဲးစၢးမၤဝဲဒၣ်လဲၤလိ တၢ်တနၤန့ၣ်ဒုးတမံတဂ့ၤဘၣ်နီၤ. ဂုာ်ကျဲးစၢးမၤဝဲဒၣ် ဂုာ်ကျဲးစၢးမၤဝဲဒၣ်ဒီး နီၣ်ဘၣ်ဝဲဒၣ်လၢဖုသးပှၢ်တဲအီၤ ကလံၤဟဲမ့ၢ်ဆူၣ်လၢနသုမၤမ့ၢ်တဘၣ်လၢၤဘၣ်န့ၣ်နီၤ အဝဲဒၣ် သုမၤမ့ၢ်တဘၣ်လၢၤဘၣ်န့ၣ် အဝဲဒၣ် ရိးထီၣ်ဃိၣ်ပထါသဲးလၢနသုသးပူၤသ့ၣ်တဖၣ်န့ၣ်မ့ၢ်နီၤ ကယဲၢ်ဝဲဒၣ်ကစၢ်ယွၤကလုၢ်ကထါသဲးသ့ၣ်တဖၣ်န့ၣ်ယၢၤထီၣ် မ့ၢ်ဝံၤဘျီဒုန့ၣ်ဒီး ကမၤစၢၤသုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါဟးဆိဒီး ဆၣ်စိခံဂၤန့ၣ် ပှၢ်ဂုာ်ကျဲးစၢးရိးထီၣ်ဃိၣ်ပထါလဲၤလၢ်နီၤ တသ့ဝဲသ့မၤဖဲဘၣ်တလီၤန့ၣ် တၢ်စ့ဘျီဒုဒီးကလံၤတ့ၢ်က့လီၤနီၤ ကလံၤပတုာ်ဘျီဒုန့ၣ်ဒီး ပှၢ်အဝဲသ့ၣ်ကပၢၤပြိက့လီၤနီၤ. တတၢ်အိၣ်ဘျီဒုန့ၣ်နီၤ မ့မ့ၢ်လၢအဝဲဒၣ် ဖုသးပှၢ်ဒီး အဝဲဒၣ်တဝီသးပှၢ်ဖါတံၢ်ကဆီထံန့ၣ် နီၣ်လိာ်သးလံနီၤ. ဖဲန့ၣ်ဒုတဲလိာ်သးလံနီၤ. ကဲ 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 ဖုလံၤသ့ၣ်ဧၢနီၤ, မ့ၢ်ဘၣ်တဲတီတီဒုနီၤ အဝဲဒၣ်မိၤဆိဖါဆွဲၣ်အကလၤ ဒီးအဝဲဒၣ်ဘီနီၣ်ထိးသ့ၣ်ဒု လဲၤဖီၣ်န့ၢ်ဝဲဒၣ် မီၤကၠီၤဖျဲၣ်အကလၤဒုန့ၢ်လံ. တၢ်မၤခါခါအံၤန့ၣ်နီၤ အဝဲသ့ၣ်ဘၣ်တဂၢၢ်ဒီးတၢ်ကီတၢ်ခဲလံ မၤဝဲတဘၣ်နီတမံၤမံၤလၢၤဘၣ်. တၢ်ဃိသတးန့ၣ် အဝဲဒၣ်နာ်က့ ပကလၤနာ်က့ ပကဘၣ်လဲၤန့ၣ်လီၤနီၤ. သုအိၣ်လၢခံန့ၣ် နဟူ အဝဲဒၣ်ဒွဲၣ်ပနဲ မၤမ့ၢ်လီၤတံၢ်နီၤ ဒုးလီၤပ့ၤပနဲနီတဘိဘိတဂ့ၤ. သုမ့ၢ်မၤလီၤပ့ၤပနဲဒု ဖုနာ်က့အီၤဒီး ဖုကဘၣ်အိၣ်တီၢ်ဖဲန့ၣ်လီၤ. မ့ၢ်လီၤဒီးဖါတံၢ်ကဆီထံအီၤဒီး ကဘၣ်အိၣ်တီၢ်ဖဲန့ၣ်လီၤ. အဃိသတးန့ၣ်ဒီး နတကိးလၢအကလၤလီၤမၢ်တဂၤအံၤအီၤဒီး ဘၣ်အိၣ်တီၢ်ဖဲန့ၣ်လီၤ. မ့ၢ်လီၤဒီးမိၤဆိဖါဆွဲၣ်အကလၤအီၤဒီး ကဘၣ်အိၣ်တီၢ်ဖဲန့ၣ်လီၤ. တၢ်ဃိသတးန့ၣ် ဖုမ့ၢ်လဲၤန့ၣ်နီၤ သုအိၣ်တီၢ်လၢခံဒွဲၣ်ပနဲမ့ၢ်ကနး မၤလီၤပ့ၤနီထံၣ်တဂ့ၤနီၤ. ပျဲန့ၣ်ဒု အိၣ်တီၢ်ဝဲဒၣ်ဖါဟးဆိဒီးဆၣ်စိခံဂၤလီၤနီၤ ကဘၣ်ခိးဝဲဒၣ်ပနဲခံဘိန့ၣ် ပနဲတဘိန့ၣ် ဖဲန့ၣ်ဘျီန့ၣ်ဒီး အဝဲသ့ၣ်အၢၣ်လီၤဝဲဒၣ်ဖုဘျီန့ၣ်နီၤ ဖုကးကဲၣ်ဒီးအဝဲဒၣ် တဝီသးပှၢ်ဖါတံၢ်ကဆီထံခံဂၤန့ၣ် ဘံၣ်လီၤဂ့ၤမဲာ်ဘျီဒီး အကလၤန့ၣ်ယူၤထီၣ်ဘျီဒီး လဲၤဝဲဒၣ်လၢ အဝဲဒၣ်ကမါလၢအအိၣ်ဒီးတကိးဖီတကပၤန့ၣ်ဒီး လဲၤဝဲလီၤဝဲဒၣ်လၢတကိးဖီနီၢ်ပၤမုၣ်အနူၢ်ပူၤန့ၣ်လီၤနီၤ. ဖဲအဝဲသ့ၣ်လဲၤတုၤခါန့ၣ်နီၤ ထံၣ်ဝဲဒၣ်လၢ တၢ်ခံးပံကလးအဃိသတးန့ၣ်ဒီး အဝဲသ့ၣ်ပယိၤတဘိန့ၣ်အိၣ်ဖဲလဲၣ်မးတသ့ၣ်ညါဘၣ်. ဖဲန့ၣ်ခါန့ၣ် ဖုသးပှၢ်အကလၤန့ၣ်နီၤ တဲဝဲဒၣ် တဝီသးပှၢ်ဖါတံၢ်ကဆီထံအကလၤန့ၣ် ကဲ နဟးဃုကျဲလၢကဘၣ်ဟးထီၣ်ဖဲတပူၤ အဃိသတးန့ၣ် နတၢ်သ့တၢ်ဘၣ်အိၣ်အံၤ နမၤထီၣ်နတကိလၢနမၤသ့န့ၣ် မ့ၢ်ဝံၤဘျီန့ၣ် နဟးဃုကျဲလၢ အဝဲဒၣ် ပယိၤကဘၣ်ဟးထီၣ်ကျဲ ဘီနီၣ်ထိးတဘိန့ၣ်ဒီး အဝဲဒၣ် ဖါဆွဲၣ်အကလၤကဘၣ်ဟးထီၣ်ကျဲတဘိနီၤဝဲ နဟးဃုန့ၢ်ကျဲတဘိ ဝဲ စးထီၣ်ဖဲန့ၣ်ဘျီဒီး ဖါတံၢ်ကဆီထံန့ၣ်နီၤ ဟးဃုဝဲဒၣ်ကျဲန့ၣ်နီၤ ဟးဃု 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 ဟးဃုဘျီဒီး တတးဖိဘျီန့ၣ်နီၤ ထံၣ်ဝဲဒၣ်ကျဲလၢကဘၣ်ဟးထီၣ်ဝဲဒၣ်ဖဲထံကမါတဖျၢၣ်န့ၣ်ပူၤလၢ ဒ်သိးကျဲနုာ်လီၤသ့အိၣ်ဒီးကျဲဟးထီၣ်ကဘၣ်အိၣ် အိၣ်ဝဲဒၣ်တဆူမးနီၤ ဒ်သိးလၢတကိးဖီနီၢ်ပၤမုၣ်သ့ၣ်ပာ်ဝဲဒၣ်လၢကဘၣ်ဟးထီၣ်ကျဲတဆူန့ၣ်မးနီၤ. ဖဲန့ၣ်ခါန့ၣ်နီၤ ဝဲဒၣ်ဖါတံၢ်ကဆီထံန့ၣ် ဟဲက့ၤကဒါန့ၣ်လီၤ. ဟဲက့ၤဘျီဒီးတဲဝဲဒၣ် ကဲနၤဖုဧၢ, ယဃုကျဲဒုးဘၣ်ဝဲဒၣ်လၢစုစ့ၣ်တကပၤန့ၣ်လီၤ, လၢမုၢ်ထီၣ်စုစ့ၣ်တကပၤန့ၣ်လီၤ. တၢ်ဃိသတးန့ၣ် ကဲ နဃုမ့ၢ်ဘၣ်ယဲန့ၣ်ဘၣ်လံ, ကဲ ဖုကစးထီၣ်တဲတကိးတၢ်ဒီးအဝဲဒၣ် ဘီနီၣ်ထိးပယိၤတဘိန့ၣ်လီၤ. ဖဲန့ၣ်ခါန့ၣ်နီၤ ဖုသးပှၢ်ဆ့ၣ်နီၤချံးလီၤခီၣ်ဘျီဒီး အါထူးထီၣ်ဝဲဒၣ်န့ၣ်လီၤနီၤ. အါထူးထီၣ်တၢ်တဘျီဃီန့ၣ်နီၤ လၢပယိၤဘီနီၣ်ထိးတဘိန့ၣ် အနၢ်ကူပူၤန့ၣ် နၢ်ဟူဝဲဒၣ်လၢ အဝဲဒၣ်ဖုကးကဲၣ်အကလုၢ်န့ၣ်လီၤနီၤ. နၢ်ဟူဝဲဒၣ်လၢဖုကးကဲၣ်န့ၣ် တဲဒၣ်လၢ ဒ်သိးလၢဟးက့ၤထီၣ်လၢမုၢ်ထီၣ်တကပၤအံၤ စုထွဲန့ၣ် အိၣ်ဒီးကျဲပိာ်န့ၣ်လီၤနီၤ. ဖဲန့ၣ်အခါန့ၣ် ဖုသးပှၢ်န့ၣ်တဲအီၤ တၢ်ခံးဒၣ်ဝဲဟးက့ၤယူၤလိၤလိၤနမဲာ်ညါန့ၣ် တဘၣ်တၢ်နီတမံၤဘၣ်. လၢတၢ်မ့ၢ်ကပီၤထီၣ်ဘျီန့ၣ် ဃုထၢကျဲလၢမုၢ်ထီၣ်တကပၤလၢစုထွဲဘျီန့ၣ် ကျဲဟးထီၣ်အပိာ်န့ၣ် ကဘၣ်အိၣ်ဝဲဒၣ်ဖဲဘၣ်န့ၣ်လီၤနီၤ. စးထီၣ်ဖဲန့ၣ်ဘျီဒုန့ၣ်ဒီး ဖုကးကဲန့ၣ် နီၣ်လီၤက့ၤသးဘျီဒုဒီး ဂဲၤထၢၣ်ဘျီဒုဒီး ကဲကဲကဲ တတးဖိန့ၣ် တၢ်ကကပီၤထီၣ်လီၤ. အဝဲအကလၤန့ၣ်မ့ၢ်နီၤ, အကလၤန့ၣ်တဲဝဲဒၣ်ဖါတံၢ်ကဆီထံအကလၤန့ၣ် တတးဖိန့ၣ် တၢ်ကကပီၤထီၣ်လီၤ. အဃိသတးန့ၣ်ဒီး တကၠိၢ်ဝဲန့ၣ်ပယိၤတဘိန့ၣ်ကက့ၤထီၣ်လီၤ. မ့ၢ်ဝံၤန့ၣ် နီၢ်ပၤမုၣ်ဒုကတုၤဃီၤလၢပအိၣ်လီၤ. မ့ၢ်တုၤလၢပအိၣ်ဒုနီၤ ပကဘၣ်ဂုာ်ကျဲးစၢးစံၣ်မ့ၢ်ပှ့ၤလီၤ. ဝဲပဟဲလၢအတၢ်လီၢ်ယဲယဲဒု တမ့ၢ်လၢပစိကမီၤန့ၣ် တဆူၣ်န့ၢ်အသုသ့ၣ်ဘၣ်. တၢ်အဃိသတးန့ၣ် အရ့ဒိၣ်လၢပပယိၤတဘိန့ၣ် ဒီးအဝဲဒၣ်ဖါဆွဲၣ်အကလၤ ဒီးအဝဲဒၣ်မီၤကၠီၤဖျဲၣ်အကလၤန့ၣ် ကဘၣ်ပူၤဖျဲးလီၤ နနၢ်ဟူဧါ. မ့မ့ၢ်မ့ၢ်ဖုနီၤ ဖဲန့ၣ်အခါန့ၣ်ဒီး တဝီသးပှၢ်ဖါတံၢ်ကးကဲန့ၣ် အၢၣ်လီၤဝဲဒၣ်အီၤကဲဘျီန့ၣ် တကၠိၢ်ဝဲန့ၣ်နီၤ လၢဘၣ်န့ၣ်ဒုနီၤ အဝဲဒၣ်တကီဖီနီၢ်ပၤမုၣ်ဒီးအပယိၤန့ၣ် အူဝဲဒၣ်မ့ၣ်အူလၢ အဝဲဒၣ်ဘီနီၣ်ထိးပယိၤတဘိန့ၣ် အိၣ်ဒီးဖါဆွဲၣ်ကလၤအအိၣ်န့ၣ်နီၤ အူလဲၤလိၤ. ဖဲန့ၣ်ခါန့ၣ်ဒီး တၢ်ဖုသးပှၢ်အဘီနီၣ်ထိးပယိၤတဘိန့ၣ် နၢ်ဟူဝဲဒၣ်ဖုသးပှၢ်အကလုၢ်လၢကဘၣ်ဟးယူၤဝ့ၤဝီၤနီၤ တုၤလၢတၢ်မ့ၢ်ကပီၤထီၣ်မးဒီး အဝဲဒၣ်ကဘၣ်ဟးက့ၤလၢမုၢ်ထီၣ်စုထွဲတကပၤအဃိသတးန့ၣ်ဒီး ပှၤဝဲယူၤဝဲဒၣ်န့ၣ်နီၤ ယူၤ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 တစ့နီၤ မ့မ့ၢ်လၢဘၣ်န့ၣ်ဟီန့ၣ်နီၤ ဖုသးပှၢ်ဒီးဖါတံၢ်ကဆီထံအကလၤန့ၣ်နီၤ ဆ့ၣ်နီၤအါဖိပှၤ တစ့ဖိဘျီန့ၣ်ဒီး တၢ်ကပီၤထီၣ်လီၤယ့ၢ်လီၤနၤ. တၢ်ကပီၤထီၣ်တထံၣ်ဃီန့ၣ်နီၤ ပယိၤတဘိန့ၣ်သ့ၣ်ညါဝဲဒၣ်လၢသးကဘၣ်က့ၤလၢမုၢ်ထီၣ် စုထွဲတကပၤအဃိသတးန့ၣ်ဒီး အဝဲဟဲက့ၤဝဲဒၣ်န့ၣ်လီၤနီၤ. ဟဲက့ၤ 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 ဟဲက့ၤဘျီဒီး ထံၣ်ဝဲဒၣ်လၢမုၢ်ထီၣ်တကပၤလီၤဒီး တက့ၤဝဲဒၣ်လၢစုထွဲဘျီဒီး ယူၤထီၣ်ဝဲတထံၣ်ဃီန့ၣ်ဒီး အတၢ်တုၤထီၣ်ဝဲဒၣ်လၢကမါထံကမါကၢၢ်ခိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖုသးပှၢ်န့ၣ် ကၠီၣ်ထီၣ်မဲာ်လီၤဒီး ဖုသးပှၢ်တဲဝဲဒၣ်ဖါတံၢ်ကဆီထံန့ၣ် ကဲ ဝဲဒၣ်ဖါတံၢ်ကဆီထံ ဖုလံၤဧၢနီၤ, ခဲခါအံၤဒီး ပယိၤန့ၣ်က့ၤထီၣ်တုၤလၢတၢ်ချၢလံ, တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ ကဲ အဝဲဒၣ်ပကက့ၤထီၣ်က့ၢ်လီၤနၤ. ဖဲဝဲသ့ၣ်ကက့ၤထီၣ်ခါန့ၣ်နီၤ ဝဲတကိးဖီနီၢ်ပာ်မုၣ်န့ၣ် ဟဲကၠံလံနၤ ဒီးအခ့ဒီးအပှၤဒီးအပျဲၢ်သ့ၣ်မနၤဒီဒူၣ်န့ၣ် ဖဲန့ၣ်ခါန့ၣ်ဒီး ဟဲထီၣ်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 ဘျီဒုန့ၣ်ဒီး မ့မ့ၢ်လၢဖုသးပှၢ်ဒီး အဝဲဒၣ်ဖါတံၢ်ကဆီထံကလၤန့ၣ် အဂဲၤရီစံၣ်ကရီစံၣ်ကရီစံၣ်ဘျီဒီး ဟဲက့ၤထီၣ်တုၤဝဲဒၣ်လၢ တကိးဖီကၢၢ်ခိၣ်လၢအဝဲဒၣ် တၢ်ပျီပူၤတတီၤန့ၣ်လီၤနီၤ. တုၤဖဲန့ၣ်ဘျီဒုန့ၣ်နီၤ ပှၢ်ဖုသးပှၢ်န့ၣ်တဲဝဲဒၣ် ကဲကဲကဲ ဝဲဒၣ်ဖုလံၤဧၢ, ကဲအံၤ နသုတွံၢ်ထီၣ်ပှၤသ့ၣ်တဖၣ်အံၤ ဒီးဘီနီၣ်ထိးတဘိအံၤဒီး ဖုကကွၢ်ကျဲၤက့ၤ ကဲ ဘံၣ်လီၤသုမဲာ်ကိးဂၤဒဲး. ဖဲန့ၣ်ခါန့ၣ်ဒီး အဝဲသ့ၣ်ဘံၣ်လီၤမဲာ်တထံၣ်ဃီန့ၣ်နီၤ ဖုသးပှၢ်န့ၣ်က့ၤတုၤဝဲဒၣ်လၢချၢၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်လီၤနီၤ. ပှၢ်တၢ်တဲမုာ်နၤလီၤနီၤ အဝဲမ့ၢ်မ့ၢ်သ့ၣ်ညါဘၣ် တကိးဒုလၢပှဲၤနၤ. အဃိသတးန့ၣ်ဒီး က့ၤတုၤဝဲဒၣ်လၢချၢၣ်ဖးဒိၣ်တထူၣ်န့ၣ် အခီၣ်ထံးဘျီဒု ကဲ ဖုသးပှၢ်တဲဝဲဒၣ်ဖါတံၢ်ကဆီထံန့ၣ် အကလၤကဒဲဒဲကလၤလီၤမး. ကဲ တဘျီညါတၢ်ဘၣ်ယိၣ်တအိၣ်လၢၤဘၣ် တုၤလၢပကစၢ်တၢ်လီၢ်လံ. တၢ်ဃိသတးန့ၣ်ဒီး တကိးဖီနီၢ်ပာ်မုၣ်န့ၣ် မ့ၢ်ဟဲထီၣ်န့ၣ် ပကတဲအီၤဒံး. ပှၢ်နၤ အဝဲသ့ၣ်အိၣ်ဘှံးအိၣ်သါဖဲန့ၣ်တကၠိဖိန့ၣ် အိၣ်ဝဲဒၣ်ဒီးပယိၤတဘိ, မ့ၢ်လီၤဒီးဖါဆွဲၣ်အကလၤ, မ့ၢ်ဝံၤဒီးဒီးမီၤကၠီၤဖျဲၣ်အကလၤ, ဒီးဖုသးပှၢ်အကလၤ, ဒီးအဝဲဒၣ်ဖါတံၢ်ကဆီထံအကလၤ အိၣ်ဖှိၣ်ဝဲဒၣ်ဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်လီၤနီၤ. တတးဖိဘျီဒုန့ၣ်နီၤ တကိးဖီနီၢ်ပာ်မုၣ်န့ၣ် ဟဲထီၣ်လံယၤန့ၣ်ဒီး အခ့အပှၤဒုဒီဒူၣ်ယၤ, ဟဲတုၤဖဲန့ၣ်ချၢၣ်ဖးဒိၣ်ခီၣ်ထံးဘျီန့ၣ်နီၤ တိၢ်နီၣ်ဝဲဒၣ်ဒီးဖုသးပှၢ်န့ၣ်လီၤ. တကိးဖီနီၢ်ပာ်မုၣ်န့ၣ်တဲထီၣ်ဝဲဒၣ် ကဲ ခဲအံၤဒုနကမၤကလဲၣ်, ယဆိကမိၣ်သးခီၣ်ထံးလၢနတပာ်ဘၣ်ဟီဒီးဖုကးကဲ, ခဲခါအံၤတၢ်သ့ၣ်တဖၣ်အံၤနမၤလီၤမၢ်နီၤ. မ့ၢ်ဘၣ်တဲတတီဒီးတၢ်လံၤခွါသ့ၣ်တဖၣ်န့ၣ် အဘူၣ်အချံလၢညါအိၣ်ပာ်လၢယၤအဃိသတးန့ၣ် ဟဲတုၤလၢယတၢ်လီၢ်လီၤ. ဟဲတုၤလၢယတၢ်လီၢ်အဃိသတးန့ၣ်ဒီး ယမၤစၢၤအီၤလီၤ. ခဲခါအံၤန့ၣ် ယလဲၤမၤစၢၤအသု ယဟဲက့ၤတုၤလၢယကစၢ်တၢ်လီၢ်လံနီၤ. တကိးဖီနီၢ်ပာ်မုၣ်ဧၢ, နမၤတန့ၢ်နီတမံၤလၢၤဘၣ်နီၤ, နက့ၤလၢနကစၢ်လီၢ်နကစၢ်ကျဲန့ၣ်, နမ့ၢ်တက့ၤဘၣ်ဒုနီၤ ယကဘၣ်မၢဝဲဒၣ်ပှၤဒိၣ်ပှၤထီသ့ၣ်တဖၣ်န့ၣ်လၢကဟဲဖီၣ်န့ၢ်နၤန့ၣ်လီၤနီၤ. ယတက့ၤဘၣ်, ယတက့ၤဘၣ်, နမ့ၢ်တက့ၤဘၣ်ဒု ယကဘၣ်မၤတပှၢ်တၢၢ်လီၤ. ဖဲန့ၣ်အခါန့ၣ်နီၤ ဖုကးကဲအကလၤန့ၣ် ဘံၣ်လီၤမဲာ်ဘျီဒုန့ၣ်နီၤ ထုကဖၣ်သးကမဲာ်ထီၣ်ကဲနီၤ, နးလၢအဒိၣ်အထီသ့ၣ်တဖၣ်န့ၣ်နီၤ ခဲခါအံၤတကိးဖီနီၢ်ပာ်မုၣ်တဂၤအံၤ ကူၣ်ထီၣ်ဘးထီၣ်တၢ်လၢတၢ်အၢတၢ်သီအဃိသတးန့ၣ်ဒီး ဂုာ်ကျဲးစၢးထီဒါယၤအဃိသတးန့ၣ် တမံၤဂ့ၤတမံၤ နဟဲဖီၣ်က့ၤအီၤန့ၣ်တက့ၢ်နီၤ. ပှၢ်ဖုသးပှၢ်ယၢၤထီၣ်ယဲန့ၣ်တထံၣ်ဃီန့ၣ်နီၤ မၤတၢ်ဒ်သိးလၢမူခိၣ်န့ၣ် တၢ်ကပီၤထီၣ်ဟဲလီၤတဲာ်ဝဲဒၣ်တမံၤနၤဧၢ, လၢချၢၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် ဒၣ်ဘျီဒီး ခူၣ်ထီၣ်ဝဲဒၣ်ဘျၢကလၤဘျီဒီး ဘၣ်ဝဲဒၣ်လၢ နးတမံနးသါခံဂၤနၤဧၢ. ဘၣ်ဝဲဒၣ်လၢနးတမံနးသါခံဂၤဘျီဒီး ဟဲဖီၣ်ဝဲဒၣ်နီၢ်ပၤမုၣ်န့ၣ်လီၤနီၤ, ဟဲဖီၣ်ဝဲဒၣ်တကိးဖီနီၢ်ပၤမုၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး တကိးဖီနီၢ်ပၤမုၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ ပှၤဖီၣ်န့ၢ်အသရၣ်မုၣ်ဘျီဒုဒီး အဝဲသ့ၣ်က့ၤကၠံလၢထံကမါပူၤန့ၣ် က့ၤဝဲလီၤဝဲဒၣ်လၢထံကမါဖၢလာ်န့ၣ်လၢာ်ကၠီပျီနၤ. ဖဲန့ၣ်ခါန့ၣ်ဒီး နးတမံနးသါန့ၣ်တဲဝဲဒၣ် ဖုကးကဲဧၢနီၤ, ဒီးနတၢ်ယၢၤထီၣ်ပမံၤပသၣ်ဃိသတးန့ၣ် ခဲအံၤပဟဲဖီၣ်န့ၢ်လီၤ. မ့ၢ်ဘၣ်တဲတတီဒီး တကိးဖီနီၢ်ပၤမုၣ်တဂၤအံၤနီၤ အကူၣ်ထီၣ်အၢထီၣ်တၢ်တခါအံၤ အပတီၢ်အမျိုးဒီးအမျိုးလံ, ပတချုးအီၤနီတထံၣ်ထံၣ်ဘၣ်. ခဲခါအံၤ ခီပညီလၢအဝဲဟဲတုၤလၢနတၢ်လီၢ်ဒီး ကဟဲ ပဟဲဖီၣ်န့ၢ်အီၤသ့န့ၣ်လီၤနီၤ. တၢ်အဃိသတးန့ၣ်ဒီး မၤတသ့မၤတဘၣ်ဘၣ် နဲဒၣ်ဒီး နအိၣ်လၢခံဒီး အဝဲဒၣ်ကမါတဖျၢၣ်အံၤ နဟဲကွၢ်ကျဲၤဂ့ၤ နဟဲကွၢ်ဘှီဂ့ၤ တမံၤဖဲတမံၤန့ၣ် နဃ့တၢ်မၤစၢၤလၢပအိၣ်ဒီးပကမၤစၢၤနၤန့ၣ်လီၤနီၤ. နးတမံနးသါခံဂၤန့ၣ် ဖီၣ်ထီၣ်ဝဲဒၣ်တကိးဖီနီၢ်ပၤမုၣ်ဘျီဒီး က့ၤကိးက့ၤဝဲဒၣ်လၢတၢ်လီၢ်ဒီး ပှၤက့ၤဟ့ၣ်ဝဲဒၣ်တကိးဖီနီၢ်ပၤမုၣ်အတၢ်ကမၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဘျီဒီး အခ့အပှၤ တကိးဖီနီၢ်ပၤမုၣ်အခ့အပှၤသ့ၣ်တဖၣ်န့ၣ် တအိၣ်နီတဂၤလၢၤလၢ အိၣ်တီၢ်က့ၤဝဲဒၣ် ဖုသးပှၢ်ဖုကးကဲ ဒီးဖါတံၢ်ကဆီထံ, မ့ၢ်ဝံၤလီၤဒီးမီၤကၠီၤဖျဲၣ်အကလၤ, မ့ၢ်ဝံၤလီၤဒီးဖါဆွဲၣ်အကလၤ ဒီးပယိၤဘီနီၣ်ထိးတဘိန့ၣ်လီၤနီၤ. တၢ်မုၢ်ခီဒီးပယိၤဘီနီၣ်ထိးတဘိန့ၣ် လီၤဘှံးလီၤတီၤဖးဒိၣ်လံ. လီၤတဲာ်သးတၢ်အဝဲဘၣ်ဟးယူၤကၠီၤဝဲဒၣ်ဒီးပှၤခံဂၤအကလၤလၢ တၢ်ဝဲဒၣ်တကိးဖီနီၢ်ပၤမုၣ်အနူၢ်ပူၤအဃိသတးန့ၣ် အဝဲလီၤဘှံးက့ၤ, ဒီးတကိးဖီနီၢ်ပၤမုၣ်အီၤဒီးလူၤ အပယိၤလူၤအူအီၤပၠးဒီး အဝဲလီၤဘှံးပၠးအဃိသတးန့ၣ်ဒီး မၤတသ့တဘၣ်နီတလိၣ်လၢၤက့ဘၣ်ဒီး အဝဲလီၤဘှံးလီၤဒီးလီၤဃံၤဝဲဒၣ်ဖဲကျၢၢ်ဖးဒိၣ်တခိၣ်န့ၣ်ခီၣ်ထံးလီၤနီၤ. ဖဲန့ၣ်ခါန့ၣ် ဖုသးပှၢ်န့ၣ်တဲထီၣ်ဝဲဒၣ်, ကဲ အဝဲဒၣ်မိၤဆိဖါဆွဲၣ်, ဘံၣ်လီၤနမဲာ်, မ့ၢ်ဝံၤလီၤဒ်န့ၣ်ဒီး အဝဲဒၣ် ကဆီထံ တၢ်လံၤခွါကဆီထံ, နဲဒၣ်နာ်က့ဒီးဘံၣ်လီၤနမဲာ်နီၤ, ပကက့ၤကဒါလၢပကစၢ်တဝီန့ၣ်လီၤနီၤ. ဖဲန့ၣ်ခါန့ၣ် အသုဘံၣ်လီၤမဲာ်တဘျီဃီဘျီဒီးလၢ ဖုသးပှၢ်တဲအီၤကၠီၣ်ထီၣ်မဲာ်ဘျီဒီး အဝဲသ့ၣ်ကၠီၣ်ထီၣ်ဘျီဒုန့ၣ်နီၤ. ဖဲန့ၣ်ခါန့ၣ်ဒီးဖုသးပှၢ်အကလၤ ဒီးအဝဲဒၣ်ဖါတံၢ်ကဆီထံအကလၤန့ၣ် ဟဲက့ၤဝဲလီၤကဒါလၢ အကစၢ်ဒွဲပူၤဘျီဒီး အဟူးထီၣ်ဝဲဒၣ်န့ၣ်လီၤနီၤ. အဟူးထီၣ်ဝဲဒၣ်ဘျီဒုန့ၣ်နီၤ ဖဲန့ၣ်ခါန့ၣ်ဒီး ကလံၤသ့ၣ်ပနၢ်ဂၢၢ်နီၤ ပနဲသဲးတလီၤပ့ၤဝဲဒၣ်နီတဘိဘိက့ဘၣ်. ဖဲန့ၣ်ခါန့ၣ်ဒီး ဖုသးပှၢ်နီၣ်လီၤက့ၤသး ဖုသးပှၢ်အကလၤန့ၣ် ဟဲက့ၤဝဲလီၤလၢအဒွဲပူၤ, ဖါတံၢ်ကဆီထံအကလၤန့ၣ် ဟဲက့ၤဝဲလီၤလၢအဒွဲပူၤဘျီဒုန့ၣ်နီၤ ဖုသးပှၢ်န့ၣ်တဲဝဲဒၣ် အဝဲဒၣ်ဖါဟးဆိန့ၣ် ပှၢ်နၤ တၢ်လံၤခွါဧၢ, နသုခံဂၤအံၤကနၤလီၤ. မ့ၢ်ဘၣ်တဲတီလၢပလီၤဘၣ်တၢ်နးတၢ်ဖှီၣ်ပလဲၤန့ၣ် သုကွၢ်ထွဲပနဲတပၣ်အံၤ မ့ၣ်အူတပၣ်အံၤ ကကနၤနၤအဃိသတးန့ၣ် ခဲခါအံၤဟဲက့ၤဘၣ်မိၢ်မိၢ်နီၢ်နီၢ်လံ. နသုတကိးခံဂၤနာ်က့ တဘၣ်ယိၣ်ဒၣ်လၢအဂီၢ်လၢၤဘၣ်. တတးဖိန့ၣ်နီၤ အဝဲဒၣ် ဖါဆွဲၣ်အကလၤန့ၣ် ကဟဲက့ၤဝဲလီၤလၢအဒွဲပူၤလီၤ. တၢ်မုၢ်ခီဒု မ့မ့ၢ်လၢအဝဲဒၣ် မီၤကၠီၤဖျဲၣ်အကလၤဒု အဝဲကနီၣ်ထီၣ်သးနီတစဲးတစဲး တၢ်ဃိသတးန့ၣ်ဒီး တမံၤဂ့ၤတမံၤဂ့ၤ တုၤလၢဖါဆွဲၣ်အကလၤမ့ၢ်နီၣ်ထီၣ်သးဘျီဒီး နသုက့ၤအိၣ်ဘှံးအိၣ်သါယါနီၤ က့ၤအီၣ်မ့ၤအီထံ မ့ၢ်လီၤဒီး တၢ်ဘၣ်ယိၣ်ဘၣ်ဘှီသဲးတအိၣ်နီတမံၤလၢၤဘၣ်. အဃိသတးန့ၣ် လၢပမ့ၢ်လဲၤကိးသုမးဒီးဟဲယါနီၤ. ဖဲန့ၣ်ခါန့ၣ်အိၣ်တကၠိဖိဘျီန့ၣ်ဒီး ဖါဆွဲၣ်နာ်က့အနီၣ်လီၤသးက့လီၤနၤ. အနီၣ်လီၤသးဒီးအသးနၢ်ပှၢ်လိၤဒီး အိၣ်ဝဲဒၣ်ဒီးဘီနီၣ်ထိးတဘိန့ၣ်နီၤ. ဖဲန့ၣ်ခါန့ၣ် အဝဲနီၣ်လီၤသးဘျီဒီး ဖုသးပှၢ်တဂၤန့ၣ်နီၤ မၤလီၤတၢ်အူတၢ်ဖီတစဲးတမှဲးဘျီဒီး ဖီၣ်ဝဲဒၣ်အခိၣ်သၣ်ဃံဘျီန့ၣ်နီၤ ဖါဆွဲၣ်န့ၣ်နီၣ်လီၤက့ၤသးမိၢ်မိၢ်နီၢ်နီၢ်န့ၣ်လီၤ ပျဲန့ၣ်. ဖဲန့ၣ်ခါန့ၣ်ဒီး ဖါဆွဲၣ်တဲဝဲဒၣ် ဖု ပလီၢ်မၤသးဒ်လီၤ တၢ်လဲၤတၢ်က့ၤတဘျီညါကဲထီၣ်က့ဧါ. ဖုလံၤ မ့ၢ်ဘၣ်တဲတီတီဒီးနၤဒီး နမၤလၢအဂ့ၤကတၢၢ်လီၤ. တဘၣ်ကိၢ်တၢ်နီတမံၤလၢၤဘၣ်. တကၠိဝဲန့ၣ် နတကိးတဂၤအံၤ ကနီၣ်လီၤသးက့လီၤနဟါ. ဖု မ့ၢ်ကဲန့ၣ် တမံၤတမံၤ တၢ်ဖံးတၢ်မၤသ့ၣ်တဖၣ်အံၤ ဝံၤလၢာ်လံတမ့ၢ်ဧါဖု. ဝံၤလၢာ်လံ ဖုတဲ ကဲ သုကက့ၤအိၣ်ဘှံးအိၣ်သါ က့ၤအိၣ်ဘှံးအိၣ်သါ. တကၠိဘျီန့ၣ် တၢ်ပိာ်မုၣ်တဂၤန့ၣ် မ့ၢ်ဟဲကိးနၤသုပၠးထီၣ်အခံလီၤဒီး သုက့ၤလၢသုမံတ့ၢ်အလီၢ်န့ၣ် အဝဲကသ့ၣ်ကဒုးအီၣ်နၤလၢတၢ်အီၣ်တၢ်ဖီ တုၤလၢခံဒီး ဖုမ့ၢ်လိၣ်ဘၣ်နၤမး ပကမၢလီၤပှၤလဲၤကိးန့ၢ်သုယါနီၤ. ဖဲန့ၣ်ခါဒီး မိၤဆိဖါဆွဲၣ်ဒီး ဖါဟးဆိ မ့ၢ်ဘျီဒ်န့ၣ်ဒီး ဆၣ်ဆိသၢဂၤန့ၣ်ဒီး ပၠးအီၣ်သးခံဒီး တကၠိဖိဒီး တၢ်ပိာ်မုၣ်တဂၤန့ၣ်ဟဲကိးဘျီဒီး က့ၤဝဲဒၣ်လၢအဝဲသ့ၣ်ပှၤဒုးမံအီၤလီၢ်တလိၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး အိၣ်တၢ်ရှ့ဖိဘျီဒ်န့ၣ်နီၤ အီလုၢ်ထံအီလုၢ်နိဝံၤ အီၣ်မ့ၤအီထံဝံၤဘျီန့ၣ်နီၤ တကၠိဘျီန့ၣ်နီၤ ဖဲန့ၣ်ခါန့ၣ် တၢ်ပိာ်ခွါလၢအဝဲသ့ၣ်တထံၣ်ဘၣ်ဝဲအမဲာ်နီတဘျီဘၣ်တဂၤ အတၢ်ဟဲနၤဧၢ ဟဲဘျီဒီး ဟဲကိးဝဲဒၣ်မိၤဆိဖါဆွဲၣ်, ဟဲကိးဝဲဒၣ်မိၤဆိဖါဟးဆိ, ဟဲကိးဝဲဒၣ်မိၤဆိဆၣ်စိန့ၣ်လီၤနီၤ. ကဲနၤ တကိးသ့ၣ်ဧၢ, လၢဘၣ်န့ၣ်အဝဲဒၣ် ဖါတံၢ်ကဆီထံမၢလီၤသုလံ, တၢ်ဃိသးန့ၣ်ဒီးအဝဲဒၣ် သုဟဲပၠးယခံမးနီၤ. ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်န့ၣ် ဆိကမိၣ်ဝဲ တဝီတဖျၢၣ်အံၤ ထံၣ်ထိၣ်န့ၢ်ဝဲပိာ်မုၣ်ဒီး မ့ၢ်ဘၣ်တဲတတီဒုးဝဲပိာ်ခွါဒုးအိၣ်ဝဲဒၣ် ဖုကးကဲၣ်တဂၤ, ဖါတံၢ်ကဆီထံတဂၤဒီး ဟဲကိးပၢၤခဲခါတဂၤသၢဂၤလီၤမုၢ်. တၢ်ဃိသးန့ၣ် အတၢ်ဟဲကိးထီၣ်ဒီး ပၠးထီၣ်ဝဲဒၣ်အခံဘျီဒုဒီး လဲၤဝဲဒၣ်န့ၣ်နီၤ. လဲၤတုၤလၢဖါတံၢ်ကဆီထံဒၢးဘျီဒီး တၢ်ပိာ်ခွါတဂၤန့ၣ် ဟဲဆှၢအီၤတုၤလီၤ တၢ်ပိာ်ခွါတဂၤန့ၣ်က့ၤဝဲဒၣ်လၢအကစၢ်တၢ်လီၢ်တၢ်ကျဲန့ၣ်. ဖဲန့ၣ်ခါန့ၣ်ဒီး ဖးဆွဲၣ်ဒီးဖးဟးဆိဒီးဆၣ်စိသၢဂၤန့ၣ်နီၤ လဲၤထီၣ်လၢဒၢးအိၣ်ဘျီဒီးထံၣ်ဝဲဒၣ်လၢမိၤကၠီၤဖျဲၣ်န့ၣ် အတၢ်ဆံၣ်နီၤကွၢ်တၢ်မိၢ်လ့မိၢ်လ့နၤ. ဖဲအဝဲထံၣ်ဒီးဝဲဒၣ် မိၤဆိဖးဆွဲၣ်ဒီးအတကိး ဖးဟးဆိ မ့ၢ်ဘျီဒီးဆၣ်စိဘျီဒီး တဲဒၣ် ဝ့ၢ် တကိးသ့ၣ် သုလဲၤဖဲလဲၣ် ကစၢၢ်လၢယမံဂီၤထၢၣ် ယထံၣ်သုနီတဂၤဒီး ယထံၣ်လၢဖါတံၢ်တဂၤအံၤဒီး ယပျံၤတၢ်ဖုးထီၣ်ဒီး ယကးအီၤတၢ် အဝဲတဲဆၢယၤတၢ်နီတမံၤဒီး အဝဲတဲအိၣ်ခိးတကၠိ သုကဟဲအဃိသတးန့ၣ် ယအိၣ်ခိးဒီး ခဲခါဒ်ပဟဲတုၤလံမုၢ်နီၤ ကဲနနီၣ်လိာ်သးမိၢ်မိၢ်နီၢ်နီၢ်လံဧါ. ယနီၣ်သးမိၢ်မိၢ်နီၢ်နီၢ်လံမုၢ် ယတဘၣ်တၢ်နီတမံၤ. ဟ့ နတဘၣ်တၢ်နီတမံၤဘၣ်တပှၢ်တၢၢ်လၢ်. တဘၣ်တၢ်နီတမံၤဘၣ်. နမ့ၢ်တဘၣ်တၢ်နီတမံၤဘၣ်ဒီး ဝံၤဝဲန့ၣ် မ့ၢ်ကဲ ဖဲန့ၣ်ခါဒီး ဖးဆွဲၣ်အီၤဒီး ကးဝဲဒၣ်ဝ့ၢ်တံၢ် တၢ်အံၤကကလီၤ. ဖိဒိၣ်ခွါ မ့ၢ်ဘၣ်တဲနၤတီတီဒီး တၢ်လၢကဲထီၣ်လၢအီၤသ့ၣ်တဖၣ်န့ၣ် အဝဲတသ့ၣ်ညါတၢ်နီတမံၤဘၣ်. တမံၤဂ့ၤတမံၤဂ့ၤ တလိၣ်တဲလၢၤယံၤဘၣ် နတဲနာ်က့ယုာ်ထီၣ်ကလီကလီလီၤ အဝဲတသ့ၣ်ညါတၢ်နီတမံၤလၢၤဘၣ်. တၢ်မုၢ်ခီဒုဒီး မ့ၢ်ကဲလၢ ဖုကးကဲၣ်မး ဖုကးကဲၣ်လဲၤပၢၢ်ဖဲလဲၣ်. အီ ဖုကးကဲၣ်က့ၤလၢအတၢ်လီၢ်ဧါ အက့ၤဘှီက့ၤအပယိၤမးနီၤ အပယိၤလီၤဘှံးအဂ့ၢ်လၢာ်ဘၣ်လၢာ်အဃိသတးန့ၣ်ဒီး အဃိသတးန့ၣ်အံၤ နတကိးတဂၤအံၤနီၣ်လိာ်သးလံ တၢ်အဃိသတးန့ၣ်ဒီး တမံၤတမံၤနသုတဲပၠးက့ၤအီၤတၢ်တစဲးတမှဲၤအိၣ်လၢအဝဲကြၢးတဲကြၢးတဲန့ၢ်ယၤဒီး လၢဂီၤခီဒီးဖုသးပှၢ်မ့ၢ်ဟဲမးဒီး ဘၣ်သ့ၣ်ဖုသးပှၢ်ကက့ၤဆှၢက့ၤသုလၢသုတဝီမး. မ့ၢ်ဒီး ပဟဲတုၤဖဲဖဲဒီး အိၣ်ဝဲဒၣ်လွံၢ်သီယဲၢ်လံဒီး ယဲၢ်သီလံ ထီၣ်ဘးယဲၢ်သီယဲၢ်လံဒီး တၢ်အဃိသတးန့ၣ်ဒီး လၢပတဝီဒုဒီး ပလီၤမၢ်တမီၢ်အံၤဒု ပဟးဃုပၢၤကအိၣ်က့ၤဧါသၢ. အဝဲဒၣ်ဖိဒိၣ်ခွါသ့ၣ် ကဲ တတးဖိလီၤ တၢ်ပိာ်မုၣ်ဒၣ်န့ၣ် မ့ၢ်ဟဲကိးသုဘျီန့ၣ် နသုက့ၤလၢ နသုအိၣ်တၢ်လီၢ်လိၣ်န့ၣ်ယၤ က့ၤအီၣ်မ့ၤက့ၤအီထံဂ့ၤ ဒုးအီၣ်အံၤ နတကိးတဂၤအံၤ တၢ်အီၣ်တၢ်အီနဟါ. မ့ၢ်မ့ၢ်မ့ၢ်တံၢ် တစ့ၢ်ဘျီဒီး တၢ်ပိာ်မုၣ်လၢတၢ်ဟဲကိးညီနုၢ်တဂၤန့ၣ် ဟဲကိးဝဲဒၣ် ကဲ ကၠီဖိသ့ၣ် ကဲ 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 ခါခါအံၤ အဝဲဟဲက့ၤပၠးကဒါယခံ ပကက့ၤအီၣ်ဒီးတၢ်လၢမုၢ်ထူၣ်တၢ်အီၣ်တပဲာ်ဒီး ဖဲန့ၣ်ခါန့ၣ်ဒီး ပၠးလီၤသးခံတဆၢန့ၣ်ဘျီန့ၣ်နီၤ မ့မ့ၢ်လၢ အဝဲဒၣ် မိၤကၠီၤဖျဲၣ်ဒီး တနၢ်ပၢၢ်တၢ်နီတမံၤ တသ့ၣ်ညါတၢ်နီတမံၤဘၣ်. ဟးပၠးဝဲဒၣ်ပှၤခံ ဟးကွၢ်တၢ်ယၢ်ခီယၢ်ခီယၢ်ခီဘျီဒီး ကးဝဲဒၣ် ကၠီဖးဆွဲၣ် ဒီးတဝီတဖျၢၣ်အံၤ တဝီမနုၤဒုလီၤ. တဝီမနုၤဒုမနုၤဒုဝဲ ပတသ့ၣ်ညါက့ဘၣ်. တၢ်ဃိသတးန့ၣ် ဟဲပၠးပခံအီၤ ပှၤမ့ၢ်ဒုးအီၣ်န့ၣ်အီၣ် ပှၤမ့ၢ်အီၣ်န့ၣ်အီၣ်ဝံၤလီၤ တဲစိာ်တၢ်နီတမံၤတဂ့ၤ. အီ ဒီးယဖုဝဲလီၤဘဲတဘၣ်န့ၣ်အတီၤဒီး ဖဲန့ၣ်ခါန့ၣ် ဟးက့ၤတုၤလၢ ဒီးဘျီဒီးတတးအိၣ်ဘျီဒီး တၢ်ပိာ်မုၣ်တဂၤန့ၣ် ပျ့ၣ်လီၤန့ၢ်ဝဲဒၣ်အသုတၢ်အီၣ်တၢ်အီသ့ၣ်မနုၤဝံၤလီၤဘျီဒီး ဖဲန့ၣ်ခါန့ၣ် မိၤကၠီၤဖျဲၣ်န့ၣ်ကွၢ်ဝဲဒၣ် ဝ့ၢ် တၢ်အီၣ်တခါအံၤ အိၣ်ထိတၢ်ဒိးတၢ်လၣ် တၢ်သူတၢ်သၣ်လၢ တၢ်ဖံးတၢ်ညၣ်တပာ်နီတမံၤ. ဖဲန့ၣ်ခါဒီး မိၤဆိဖးဆွဲၣ်န့ၣ် ကွၢ်ဝဲဒၣ်မိၤကၠီၤဖျဲၣ်အမဲာ်န့ၣ် မိၤကၠီၤဖျဲၣ် နကွၢ်လီၤတၢ်အီၣ်တၢ်အီတခါအံၤဒု နဆိကမိၣ်လၢအတဝံၣ်ဘၣ်သၢ ဒီးကလဲၤဝံၣ်ကကလဲၣ်. တၢ်အီၣ်တၢ်အီဒီး အိၣ်မးလၢတၢ်ဒိးတၢ်လၣ်ထံဆံပလ့ၣ်တ့ၢ်လဲၣ်လဲၣ်ဒီး နအီၣ်စါကွၢ်တုၤမး ဝဲဒၣ်နၤ ပထံၣ်ခီၣ်ထံးခါနာ်က့ ပဆိကမိၣ်လၢတဝံၣ်က့ဘၣ်. တုၤလၢအီၣ်ဝံၤလီၤန့ၣ် ပှၤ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 ဘၣ်သူၣ်ဘၣ်သးဘၣ်ထးခိၣ်ဝံၣ်ပသီထုး မ့ၢ်မ့ၢ်က့ဧါ ဒီးမ့ၢ်မ့ၢ်နအီၣ်စါကွၢ်မး. ဖဲန့ၣ်ခါဒီး ပှၤမိၤကၠီၤဖျဲၣ်အီၣ်ဝဲဒၣ်မ့ၤန့ၣ် အီၣ်ဘျီဒီးအီၣ်ထီၣ်ဝဲဒၣ်ဒီး တၢ်ဒိးတသူထံဖဲပှၤဟဲကၠီၤန့ၢ်အီၤသ့ၣ်တဖၣ်န့ၣ် အဝဲအီၣ်ဝဲဝံၣ်လၢဒၣ်ဒုနၤဧၢ တဂၤန့ၣ် ဆိကမိၣ်သးလၢတဝံၣ်ဘၣ်ဒီး ဝံၣ်တပှၢ်တၢၢ်ဒီးတၢ်အီၣ်တခါအံၤ ယတဲနၤ ဝဲဒၣ်နာ်က့ခီၣ်ထံးခါကဲန့ၣ်လီၤ. ခဲခါအံၤန့ၣ် ဝံၣ်အတဝံၣ်အန့ၣ်ထံၣ်အံၤ ဝံၣ်တပှၢ်တၢၢ်လီၤ အီၣ်တပှၢ်တၢၢ်န့ၣ် ပှၢ်နၤ တမံၤဂ့ၤတမံၤဒု အီၣ်မ့ၢ်ဝံၤလီၤဒီး ပကမံလီၤနၤ ပှၢ်လီၤဘှံးလီၤတီၤ လၢဂီၤဒီးဖုမ့ၢ်ဟဲဘျီဒုနီၤ ပကက့ၤဘၣ်လၢပတဝီလီၤ သုတသးခုယၤ ဒီးသးခုဝဲယၤ ပဟဲဒၣ်အံၤန့ၢ်ဝဲဒၣ်ယဲၢ်သီအံၤလံဒီး တၢ်အဃိသတးန့ၣ်သးခုဝဲယၤ. မ့မ့ၢ်လၢမိၤကၠီၤဖျဲၣ်လီၤတဲဝဲဒၣ် သုတၢ်ယဲၢ်သီဒီးကဲလဲၣ် တနၤမးတဝံၤဒီး ယမံဝံၤဒီးယဂဲၤထၢၣ်ဒီး ဟဲက့ၤတုၤဖဲအံၤဒီး ပှၤကွၢ်ဂီၤအမဲာ်ဘျးဘျးဘျး ပှၤတဲတဲဃုာ်တၢ်လၢအီၤ. အဃိသတးန့ၣ်ဒီး အဝဲသ့ၣ်အီၣ်ဒၣ်ဝံၤလီၤဒီး တၢ်ပိာ်မုၣ်တဂၤန့ၣ် ဟဲစံဂ့ၤဝဲဒၣ်တပၢၤတဘံၣ်လီခီဘျီဒီး က့ၤကၠီဝဲဒၣ်ဘျီဒီး အသုသၢဂၤန့ၣ်နီၤ အီၣ်မ့ၤအီထံဝံၤဘျီဒီး ဆ့ၣ်နီၤတဲတကိးတၢ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖးဟးဆိန့ၣ် ကးဝဲဒၣ်အတကိး ပှၤကီၢ်ချၢဖိ မိၤကၠီၤဖျဲၣ်ဒီး ကးဝဲဒၣ် မိၤကၠီၤဖျဲၣ် တၢ်ကဲထီၣ်လိာ်သးနနၤ ယဲၢ်သီတီၢ်ဝံၤန့ၣ် တသ့ၣ်ညါနီတမံၤဧါ. အါ ယဲၢ်သီဒီးဒ်လဲၣ် ယတဲနၤ ယဲၢ်သီတမ့ၢ်ဘၣ်. တနၤလီၤ ယမံဝံၤဒီး ယနီၣ်ထီၣ်သးဒီးအံၤ ဟဲတုၤဖဲဒီး ဘၣ်ဒီးအတနီၣ်သးတပှၢ်တၢၢ်လီၤနၤ အဝဲကၠီဆွဲၣ်ဧၢ, တနီၣ်သးဘၣ်ကဘၣ်တပှၢ်တၢၢ်ဧါသု, ဒီးမ့ၢ်ကဲဘၣ်မနုၤဒုလီၤ. ဖဲန့ၣ်ခါန့ၣ် မိၤကၠီၤဖျဲၣ်ကးထံတၢ်ကဲန့ၣ်ဘျီဒုဒီး ဖးဟးဆိန့ၣ်တဲဝဲဒၣ်အံၤ တၢ်ကဲထီၣ်လိာ်သးန့ၣ် စးထီၣ်ဖဲ နလဲၤထံၣ်ဝဲဒၣ် နလဲၤတုၤဖဲတကီဖီကမါတခါန့ၣ်အနံၤ, ဒီးနထံၣ်ဖိသၣ်တဂၤမ့ၢ်ဧါ နတဲ, ယထံၣ်ဖိသၣ်ခါန့ၣ် ယနီၣ်သးကယီကယီဒံး, မ့ၢ်လီၤမး နထံၣ်ဒီးတၢ်ပိာ်မုၣ်တဂၤမ့ၢ်ဧါ, ယထံၣ်လၢတၢ်ပိာ်မုၣ်တဂၤဒံး, နထံၣ်ဘျီန့ၣ် နနီၣ်လိာ်သးဒံးဧါ, တုၤဖဲန့ၣ်ဘျီတနီၣ်သးတထံၣ်လၢၤဘၣ်, တၢ်မူခီဒုးယသ့ၣ်ညါထဲတမံၤဖဲယမိၣ်သးအိၣ်တီၢ်ဖဲကမါတဖျၢၣ်န့ၣ်ပူၤန့ၣ်, မ့ၢ်လီၤဒီးတၢ်ဖိသၣ်တဂၤန့ၣ် ကိးဃီယၤလဲၤလိၤ မၢယလဲၤအိၣ်လၢအီၤ, မ့ၢ်လီၤဒီးတၢ်ပိာ်မုၣ်တဂၤန့ၣ် ကိးယၤလဲၤလိၤ မၢကလဲၤအိၣ်လၢၤ, တၢ်ဃိသးန့ၣ် ကယုာ်စုနဲၣ်ခီၣ်လၢအသုသ့ၣ်အိၣ်လဲၤအလိၤလီၤယၤ, စးထီၣ်ဖဲန့ၣ်န့ၣ် နတၢ်ဂ့ၢ်န့ၣ်ကဲထီၣ်သးတုၤလၢယဲၢ်သီအတီၢ်ပူၤန့ၣ်လီၤ. မ့ၢ်ကဲနတဲပၠးယၤထံၣ်မး. စးထီၣ်ဖဲန့ၣ်ဘျီဒီး ဖါဟးဆိန့ၣ် တဲပၠးဝဲဒၣ်အီၤန့ၣ်, ဖါဆၣ်ဆိဒီးတဲပၠးဝဲဒၣ်အီၤန့ၣ်, မ့ၢ်ဘျီဒီးမိၤဆိဖါဆွဲၣ်အီၤဒီးတဲပၠးဝဲဒၣ်အီၤန့ၣ်နီၤ, ပှၤတဲပၠးဖှိၣ်အီၤသၢဂၤဘျီဒုဒီး အဝဲဆိကမိၣ်ဝဲဒၣ် ဒီးလီၤပျံၤရၤလံနီၤ. အလီၤပျံၤန့ၣ် ပတတဲဘၣ်နီၤဟူဧါ, လၢပှၤဟ့ၣ်လီၤသးသးတမူလၢနဂီၢ်တဂၤအံၤဟီ နဘၣ်စံးဘျုးစံးဖှိၣ်က့ၤအီၤ. ဖဲန့ၣ်ခါန့ၣ်မးဒီး မိၤကၠီၤဖျဲၣ်တဲဝဲဒၣ်, ကဲ အဝဲဒၣ်ကၠီဖါဆွဲၣ်ဧၢ, နဃ့ဝံသးစူၤနၤလီၤ လၢယတကနၣ်ဘၣ်နတၢ်တဲဘၣ်န့ၣ်, ဒ်သိးဖဲအိၣ်တနံၤနဒဲဝဲဒၣ်ယနၢ်တကံၤထံးန့ၣ် ယပှံၢ်ထီၣ်နၤ ယဘိကထိနၤဟီ, လၢနကထိယၤဒၣ်, ယပှံၢ်ထီၣ်နၤညါ ယဘိကထိနၤဟီ, တၢ်မၤဟီ ယတနီၣ်သးကိးထံၣ်ဒဲးဘၣ်ဘျီဒုန့ၣ်ဒီး ယထိနၤတချုးလၢၤဘၣ်န့ၣ်မး, ဖဲန့ၣ်ခါဒု ယသးပှံၢ်ထီၣ်ခူသူၣ်နၤအံၤမး, တမံၤဂ့ၤတမံၤဂ့ၤဒီး အဝဲဒၣ်ဃ့ဝံသးစူၤနၤလီၤ, ပျၢ်ယတၢ်ကမၣ်လီၤ ကၠီဧၢ, ယကဘါလီၤနၤလီၤ. ဖဲန့ၣ်ခါန့ၣ်ဒီး ပှၤမိၤဆိဖါဆွဲၣ်တဲဝဲဒၣ် နတလိၣ်ဘါလီၤယၤဘၣ်, နတလိၣ်ဘါလီၤယၤဘၣ်, ထဲတမံၤ နဘၣ်တူၢ်လိာ်လၢဒ်သိးလၢပှၢ်လၢအဆူၣ်, တၢ်လီၢ်လၢအဆူၣ်, ဒ်သိးပှၤသူၣ်က့သးပှၢ် ပှၤသးပှၢ်လၢညါမ့ၢ်တဲဝဲဒၣ်လၢဟးတဲကြီဟးမၤကြီတဂ့ၤန့ၣ် နတလိၣ်မၤဘၣ်, နမ့ၢ်အၢၣ်လီၤယၤတၢ်တထံၣ်န့ၣ် ယပျၢ်နတၢ်ကမၣ်ခဲလၢာ်ခဲဆ့လီၤ. မ့ၢ်လီၤကၠီ, ယအၢၣ်လီၤနၤလီၤ. လၢခံန့ၣ်ဒီး ယမ့ၢ်လဲၤဘၣ်ပှၢ်လၢအဆူၣ်မ့ၢ်ဂ့ၤ တဆူၣ်မ့ၢ်ဂ့ၤနီၤ, ယတမၤကြီတၢ်ကဲန့ၣ်လၢၤဘၣ်, ယအၢၣ်လီၤနၤန့ၣ်လီၤ. ကဲ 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 မ့ၢ်ဂ့ၤအီၤ မ့ၢ်ဂ့ၤအီၤ မုၢ်ဟါလံ တဲလၢာ်လၢာ်ဂ့ၤ, တဘၣ်တၢ်နီတမံၤဧါ, ယတသးဟဲထီၣ်သုနီတဂၤဘၣ်. ဖဲန့ၣ်ခါန့ၣ်ဒီး ဖါဟးဆိတဲဝဲဒၣ်, နကၠီတသးဟဲထီၣ်နၤ, နကၠီဖါဆွဲၣ်တသးဟဲထီၣ်နၤဘၣ်န့ၣ်နီၤ, နဘၣ်ပတြၢၤ, ဘၣ်မနုၤဃိလဲၣ်, ဖဲပှၤကလဲၤဃုအံၤနကလၤန့ၣ်မး, ပှၤတဲဝဲဒၣ်လၢမတၤတဂၤလဲၣ်နီၤ, လၢကလဲၤလၢအပျံၤယါတသ့ဘၣ်န့ၣ်, ယၤဖါဟးဆိဒီးဆၣ်ဆိခံဂၤမးလဲၤတဘူၣ်နီတဂၤဘၣ်. လၢကၠီဖါဆွဲၣ်တဂၤန့ၣ် တဲထီၣ်ဝဲယၤလဲၣ် နသ့ၣ်ညါ, ဒီးအတဲဝဲယၤလီၤ. ဒီးတဲဝဲဒၣ်ယၤနီၤ, သးဒ့ဖိသၢဂၤအံၤ သးအၢၣ်လီၤလၢသးဟဲစၢၤအဃိသတးန့ၣ်ဒီး သးကဘၣ်ဟံးမူဒါယၤနီၤ, အသုအသးတမူန့ၣ်အိၣ်လၢသးစုလီၤ. တၢ်ဃိသတးန့ၣ်ဒီး အဝဲဟံးထီၣ်ဝဲဒၣ်မူဒါဘျီဒီး အဝဲလဲၤဃုအံၤန့ၣ်နကလၤလၢ အဝဲဒၣ်တကိးဖီနီၢ်ပၤမုၣ်အနူၢ်ပူၤန့ၣ်လီၤ. မ့ၢ်ယဲန့ၣ်ဒုးကၠီဧၢ, နတမံၤဂ့ၤတမံၤဒုး ယစံးဘျုးနၤဖးဒိၣ်ကံလီၤ. ယသးတမူဒုးအိၣ်တီၢ်က့ၤဝဲဒၣ်လၢဖုကးကဲၣ်ဒီးဖါတံၢ်ကဆီထံဒီးနၤသၢဂၤအံၤဟ့ၣ်က့ၤလီၤ. မ့မ့ၢ်လၢယမိၢ်ယပၢ်ဟ့ၣ်ယၤသးတမူဒုးတအိၣ်လၢၤဘၣ်. တဘၣ်တၢ်နီတမံၤဘၣ်, ဝံၤဒ့တဘၣ်တၢ်နီတမံၤဘၣ်, ကိးဒၣ်န့ၣ် မံမံမံမုာ်မုာ်ကၠီဒဲး. ဖဲန့ၣ်ခါန့ၣ်နီၤ အသုသ့ၣ်ဒီတကိးသၢဂၤန့ၣ် လွံၢ်ဂၤန့ၣ်မံဝဲဒၣ်န့ၣ်လီၤ. အသုအဲၣ်ဒိးတကိးလွံၢ်ဂၤန့ၣ် မံဘျီဒီးတုၤလၢမုၢ်ဝါထီၣ်ဘျီန့ၣ်နီၤ, တၢ်ပိာ်မုၣ်တဂၤန့ၣ် ဟဲတကျိၤဒီးကျဲဒီးလံ. ဟဲတကျိၤဒီးကျဲဘျီဒီး အဝဲသ့ၣ်နီၣ်လိာ်သးဘျီန့ၣ်နီၤ, တၢ်ပိာ်မုၣ်တဂၤန့ၣ်တဲအီၤ, ကဲ ကၠီဖိသ့ၣ်, လၢဘၣ်န့ၣ် ဖုသးပှၢ်ဟဲက့ၤအီၤလံနီၤ, ဖုသးပှၢ်မၢသုလဲၤလၢအအိၣ်လီၤ. မ့ၢ်ဘျီန့ၣ်နီၤ သုမ့ၢ်လဲၤတၢ်တဘျီညါအံၤ ဝံထီၣ်ဃုာ်ဒီးသုထၢၣ်သုမိၤသ့ၣ်မနၤခဲလၢာ်ခဲဆ့. ဒ့မုၣ် တတးဖိပကလဲၤဂီၤနီၤ, အိၣ်ခိးတးဖိပကဝံထီၣ်ပထၢၣ်ပမိၤ. ဖဲန့ၣ်ခါန့ၣ်နီၤ အသုသ့ၣ်လွံၢ်ဂၤန့ၣ်တဲလိာ်သး, ကဲနၤ တၢ်တနံၤညါဒုးဘၣ်ဒီး ဖုသးပှၢ်န့ၣ်ကက့ၤဆၢက့ၤပလၢပတဝီန့ၣ်လီၤနီၤ. အဃိသတးန့ၣ်ဒီး အဃိသတးန့ၣ် ဝံထီၣ်သုထၢၣ်သုမိၤယါ တမံၤတမံၤပာ်တီၢ်နီတမံၤတဂ့ၤ. ဖဲန့ၣ်ခါန့ၣ်နီၤ ဝံထီၣ်ထၢၣ်ဝံထီၣ်မိၤဘျီဒုန့ၣ်ဒီး ဟဲပၠးဝဲဒၣ်တၢ်ပိာ်မုၣ်တဂၤန့ၣ်အခံန့ၣ်လီၤနီၤ. ဟဲတုၤဝဲဒၣ်လၢတဝီသးပှၢ်ဖါတံၢ်ကဆီထံဒီးကီၤလၤဒ့ဘျီဒုန့ၣ်နီၤ ဘၣ်တိၢ်နီၣ်ဝဲဒၣ်ဒီးဖုသးပှၢ်န့ၣ်လီၤနီၤ. ကဲဖု, ပဟဲတုၤလံနၤ. တၢ်လံၤဖိသ့ၣ်ဧၢနၤ, တမံၤဂ့ၤတမံၤဒုး အခါဘၣ်လၢ ဖုကဘၣ်က့ၤဆၢသုလၢသုကစၢ်တၢ်လီၢ်တၢ်ကျဲလံနၤဝဲ. တမံၤဂ့ၤတမံၤဂ့ၤ အဝဲဒၣ်နသုစံးဘျုးစံးဖှိၣ်က့ၤဝဲဒၣ် ဖါတံၢ်ကဆီထံတထံၣ်ဃီ. ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်န့ၣ်တဲဝဲဒၣ် ကဲ တံၤဧၢနီၤ, တံၤကဆီထံဧၢ, တၢ်ဘျုးတၢ်ဖှိၣ်လၢနၤဒုးဖးဒိၣ်ကံလီၤ, စံးဘျုးနၤဖးဒိၣ်ကံလီၤ. တမံၤဂ့ၤတမံၤဂ့ၤဒီး အဝဲဒၣ် တၢ်ကမၣ်လၢမ့ၢ်အိၣ်ဘၣ်ဖုးလၢပၢနီၤ, တမံၤတမံၤမၤကမၣ်နၤမ့ၢ်အိၣ် ဂၤယဲဂၤဝဲစံဂၤ, ကမၣ်လၢနၤမ့ၢ်အိၣ်အီၤဒုန့ၣ်နီၤ, ဂၤယဲဂၤဝဲစံဂၤမနီၤဂၤ ကမၣ်လၢနၤမ့ၢ်အိၣ်အီၤန့ၣ်နီၤ, ပျၢ်ဝဲဒၣ်ပလွံၢ်ဂၤအံၤတၢ်ကမၣ်နီၤ, တဘၣ်နီတမံၤဘၣ် ဖိဒိၣ်ခွါသ့ၣ်နီၤ. ဖဲန့ၣ်ခါန့ၣ်မးလီၤ ဖါဆွဲၣ်န့ၣ်ဆိကမိၣ်ဝဲဒၣ် စးထီၣ်လၢသးဟဲတဝီဖျၢၣ် သးမ့ၢ်တဲတၢ်ဘျုးန့ၣ် ပှၤတတဲဆၢတၢ်နီတဘျီဘၣ်, တုၤလၢတၢ်တဘျီအံၤမးဒီး ဖါတံၢ်ကဆီထံတဂၤတဲဝဲဒၣ် တဘၣ်တၢ်နီတမံၤဘၣ် ဖိဒိၣ်သ့ၣ်ထံၣ် ပှၢ်ဘၣ်သူၣ်ဘၣ်သးမုာ်ညီက့လီၤ. တၢ်မုာ်ခီဒုန့ၣ် ဖါတံၢ်ကဆီထံတဲ ကဲ ဖိဒိၣ်သ့ၣ်, အိၣ်ခိးတတးဖိနီၤ, အဝဲဒၣ်ဖါတံၢ်ကက့ၤစံးန့ၢ်သုတၢ်တမံၤ, တတးဖိဘျီန့ၣ်နီၤ အဝဲဒၣ်ဖါတံၢ်ကဆီထံန့ၣ် ဟဲထီၣ်ကၠီၤဝဲဒၣ်ဒီးဘူးလွံၢ်ဖျၢၣ်, ဘူးလွံၢ်ဖျၢၣ်န့ၣ်နီၤ ပ့ၤဃာ်ဝဲဒၣ်အခိၣ်ကကနနၤလီၤ. ကဲ အံၤ ဘူးလွံၢ်ဖျၢၣ်ဒ်န့ၣ်နီၤ ကဲဝဲဒၣ် ဖါတံၢ်တၢ်ဟ့ၣ်လၢ ဖါတံၢ်ဟ့ၣ်လီၤသုန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖါတံၢ်ကဆီထံဟ့ၣ်လီၤဝဲဒၣ်အသုဘူးတဂၤတဖျၢၣ်တဂၤတဖျၢၣ်ဘျီဒီး မ့မ့ၢ်လၢအဝဲဒၣ် မိၤကၠီၤဖျဲၣ်အီၤဒုတဲဝဲဒၣ် ဝဲတံၤ ပအိးထီၣ်န့ၢ်ယၤ, ဘၣ်အိးထီၣ်ဝဲသု, သုအိးထီၣ်ကွၢ်ထံၣ် အကဲမနုၤဒ်လဲၣ်. ဖဲန့ၣ်ခါန့ၣ်နီၤ အသုလွံၢ်ဂၤန့ၣ်အိးထီၣ်ဝဲဒၣ်ဘျီန့ၣ်နီၤ မ့မ့ၢ်လၢမိၤဆိဖါဆွဲၣ်န့ၣ် အိးထီၣ်ဝဲလီၤဒီးကွၢ်လီၤဝဲဒၣ်, ဟ့ ဘၣ်ဝဲဒၣ်လၢသ့ၣ်ထူ နကွၢ်အံၤ အစုဖီၣ်လီၢ်လၢလီၤဃးထိၣ်ပှၤဒံးတခါအံၤဟီမုၢ်တံၤ, တၢ်တခါအံၤဘၣ်လီၤ နဟ့ၣ်လီၤပၢၢ်န့ၣ်, မ့ၢ်ဘၣ်တဲတတီဒီး တံၤဟ့ၣ်လီၤသုလီၤ. ဒီးဘၣ်မနုၤဃိနဟ့ၣ်ပၢၢ်လီၤတံၤ, မ့ၢ်ဘၣ်တဲတတီန့ၣ်နီၤ နသုဒီတကိးလွံၢ်ဂၤအံၤန့ၣ် တၢ်လီၤဆီဘၣ်လၢအအိၣ်ဒီးသုန့ၣ်အိၣ်တမံၤလီၤ. အလီၤအဲၣ်လီၤကွံဂ့ၤမး တၢ်လီၤဆီတခါန့ၣ်, ဒီးမနုၤဒုးလီၤအဲၣ်လီၤကွံလီၤတံၤ, တၢ်သကဲးပဝးမးနီၤ နသုလွံၢ်ဂၤအံၤန့ၣ်နီၤ အိၣ်ပှဲၤဒီးတၢ်သကဲးပဝးလၢအဂ့ၤန့ၣ်လီၤ. ဒီးလၢမနုၤအဃိလီၤတံၤ, ဒ်သိးလၢအိၣ်တနံၤန့ၣ် နသုလဲၤလီၤလၢတဝီပူၤမ့ၢ်ဧါ, နသုဟဲဃ့အခွဲးလၢဖါတံၢ်အိၣ်ဒီး ဖါတံၢ်တဲသုလၢ နသုမ့ၢ်လဲၤန့ၣ် ဟးတဲဒၣ်ဒီးပှၤဃၣ်ဃၢၤနီတဂၤတဂ့ၤ ယဲန့ၣ်ယဲန့ၣ် သုတနီၣ်ဘၣ်လၢၤဧါ. အိ, နီၣ်ဘၣ်ဝဲဧါ. ဒီးသုလဲၤထံၣ်န့ၢ်သံၣ်တခါအံၤတဘ့ၣ်တမ့ၢ်ဧါ. ပလဲၤထံၣ်န့ၢ်သံၣ်တခါအံၤတဘ့ၣ်, မ့ၢ်ဘျီန့ၣ် နသုတဟံးဘၣ်တမ့ၢ်ဧါ, ဘျီနသုဟးက့ၤပာ်က့ၤလၢအလီၢ်တမ့ၢ်ဧါ. မ့ၢ်တံၤ, တၢ်တမ့ၢ်ပတၢ်ဒီးပဟံးဘူၣ်သ့ဧါ. တၢ်အဃိသတးန့ၣ် ဖါတံၢ်န့ၣ်ပတြၢၤသုနီၤ, သုအိၣ်ဒီးသကဲးပဝးလၢအလီၤအဲၣ်လီၤကွံ, မ့မ့ၢ်ဘၣ်ဖုးလၢပှၤဃၣ်ဃၢၤဒုးမ့ၢ်ထံၣ်ဒုးပှၤကဟံးတဘျီဃီလီၤ. ဘၣ်ဆၣ်န့ၣ်နီၤ မ့မ့ၢ်နသုဒီတကိးလွံၢ်ဂၤန့ၣ် နသုတစံးဝဲဒၣ်သံၣ်တခါန့ၣ်ဘၣ်. တၢ်မုၢ်ခီဒုးဖါတံၢ်သးခုဒိၣ်မးလီၤလၢနသုအိၣ်ဒီးသကဲးပဝးလၢအဂ့ၤ, တၢ်အဃိသတးန့ၣ် သုသကဲးပဝးအဂ့ၤတခါအံၤ လၢအလီၤအဲၣ်လီၤကွံတခါအံၤန့ၣ်နီၤ မၤလီၤမၢ်နီတဘျီတဂ့ၤဂ့ၤ. တၢ်အဃိသတးန့ၣ်ဒီး တၢ်အဃိသတးန့ၣ်ဒီးတံၤသးအိၣ်ဟ့ၣ်သု တၢ်သ့ၣ်တဖၣ်အံၤတဂၤတခါတဂၤတခါန့ၣ်လီၤနီၤ. ဒီးတံၤဧၢ, မ့ၢ်ဒ်န့ၣ်ဒီးတမံၤတမံၤတၢ်ဘျုးဒိၣ်မးလီၤနီၤ. တလိၣ်တၢ်ဘျုးဘၣ် ဖိဒိၣ်ခွါ. တၢ်သ့ၣ်တဖၣ်အံၤနီၤ ပတဲဒိ နသုမ့ၢ်စံးဘၣ်ဖုးန့ၣ်နီၤ, တနံၤဃီဖဲ နသုထံၣ်သံၣ်တဘ့ၣ်န့ၣ် နသုမ့ၢ်ဟံးတဘျီဃီန့ၣ်နီၤ, သုမ့ၢ်ဟဲက့ၤနာ်က့ သုတထံၣ်ဘၣ်ဖါတံၢ်သ့ၣ်လၢၤယ့ၢ်ဘၣ်, သုတထံၣ်ဘၣ်ဖုလၢၤယ့ၢ်ဘၣ်, သုတထံၣ်ဘၣ်လၢတဝီတဖျၢၣ်လၢၤယ့ၢ်ဘၣ်. ဟ့, တၢ်န့ၣ်အဘၣ်မနုၤဒုလီၤ. တလိၣ်သ့ၣ်ညါဘၣ် ဖိဒိၣ်ခွါ, သုက့ၤမ့ၢ်တုၤလၢသုတဝါဘျီန့ၣ် သုသ့ၣ်ညါလီၤ. ဒီးမ့ၢ်တမံၤတမံၤဒီးတံၤဧၢနီၤ, တၢ်ဘျုးဒိၣ်မးလီၤနီၤ. ဖဲန့ၣ်ခါန့ၣ်ဒီးအဝဲဘါလီၤဝဲဒၣ် ဖါတံၢ်ကဆီထံ, ဘျီဒီးဖါတံၢ်ကဆီထံန့ၣ် စံးဘျုးစံးဖှိၣ်နီၤလီၤဝဲဒၣ်တၢ်ဘူၣ်ချံလၢအသုသ့ၣ်လွံၢ်ဂၤန့ၣ်အိၣ်ဘျီဒီး ကဲ ဖုသးပှၢ်န့ၣ်တဲထီၣ်ဝဲဒၣ် ကဲ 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 ကဲ, ခဲခါအံၤဒုးမုၢ်ထူၣ်လံနီၤ, တၢ်အဃိသတးန့ၣ် ပမ့ၢ်ဟးထီၣ်ခဲအံၤန့ၣ် သုက့ၤက့ၤတုၤလၢသုတဝါန့ၣ်လၢမုၢ်ဟါညါ, တၢ်အဃိသတးန့ၣ် ကဲ ပျးထီၣ်ဖုခံနီၤ. ဖဲန့ၣ်ခါန့ၣ် အဝဲသ့ၣ်ပျးထီၣ်ဝဲဒၣ်ဖုခံလီၤဒီး ဖုကးကဲန့ၣ်က့ၤတုၤလၢဝဲဒၣ်တဝီကတီၢ်တလိၣ်လီၤ. ကဲ ဖုသးပှၢ်တဲဝဲဒၣ် ကဲ တၢ်လံၤဖိသ့ၣ် ဘံၣ်လီၤက့ၤသုမဲာ်လွံၢ်ဂၤဒဲးနီၤ, ဖုကက့ၤဆၢသုလၢသုတဝီလီၤ. ဖဲန့ၣ်ခါန့ၣ်ဒီး အဝဲဘံၣ်လီၤမဲာ်ဝဲဒၣ်ကိးဂၤဒဲးဘျီဒုဒီး လၢဖုသးပှၢ်တဲကၠီၣ်ထီၣ်မဲာ်တဘျီဃီန့ၣ်နီၤ ဟဲက့ၤတုၤကဒါလၢချၢၣ်ဖးဒိၣ်အခီၣ်ထံးန့ၣ်လီၤနီၤ. ဖဲလီၤဖု, ပဟဲက့ၤတုၤကဒါလၢချၢၣ်ဖးဒိၣ်အခီၣ်ထံးလံမ့ၢ်. ဒီး သုဟဲက့ၤတုၤဝဲဒၣ်လၢချၢၣ်ဖးဒိၣ်အခီၣ်ထံးဝဲ, တၢ်အဃိသတးန့ၣ်ဒီး ဖုဒုး ဟဲဆၢသုတုၤဖဲတၢ်တလိၣ်အံၤလီၤမး, တမံၤတမံၤဂ့ၤနီၤ ပှၤလၢကက့ၤဆၢတုၤကဒါသုလၢသုတဝီန့ၣ်အိၣ်တဂၤဒံး. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ်စံးဝဲဒၣ်ဖုန့ၣ် အကဲမတၤတဂၤလီၤဖု, အိၣ်ခိးတစၢၢ်ဖိ ယကကိးန့ၢ်နၤထံၣ်. ဖဲန့ၣ်ခါန့ၣ်ဒီး ဖုကးကဲန့ၣ် ဘံၣ်လီၤမဲာ်ဘျီဒီးကိးထီၣ်ဝဲဒၣ် ကဲ ပုၢ်ဒ့ဖါထိၣ်လွံၢ်, ပုၢ်ဒ့ဖါထိၣ်လွံၢ်, ခဲအံၤဒုးကၠီလိၣ်ဘၣ်လၢ်နီၤ, နအိၣ်ယံၤမ့ၢ်ဂ့ၤ နအိၣ်ဘူးဂ့ၤ ဟဲတုၤမ့ၢ်ချ့နီၤ. ဖဲန့ၣ်ခါန့ၣ်မးဒီး ဖါထိၣ်လွံၢ်န့ၣ် ဟဲပၢၢ်ထီၣ်မးသဲ ဟူးလၢဖဲအသ့လွံၢ်ဂၤယဲၢ်ဂၤန့ၣ် အကပၤန့ၣ်ထူးလၢဘျီဒီး မိၤဆိဖါဆွဲၣ်ဒီး အဝဲဒၣ်ဖါဟးဆိဒီးဆၣ်ဆိ မ့ၢ်လီၤဒီးမိၤကၠီၤဖျဲၣ် လွံၢ်ဂၤန့ၣ် ဖုးဘၣ်ညီသးဒီး ဘၣ်မနုၤဃိဝဲဖုးလဲၣ်န့ၣ်နီၤ တၢ်ဒ်သိး ဖဲအဝဲဒၣ်ဖုကးကဲကိးထီၣ်ဝဲဒၣ်အဒ့ဖိ ဖါထိၣ်လွံၢ်န့ၣ်နီၤ အတၢ်သးပှၢ်ခရံတဂၤလီၤ. ဘၣ်ဆၣ်န့ၣ် အနီၢ်ဖုဖုလီၤ. အတၢ်ပၢၢ်ထီၣ်တဘျီဃီလၢအသုခီၣ်ထံး တၢ်အနီၢ်ဖုဖုကတုၤအီၤဖဲအခီၣ်လ့ၣ်ဒူကဲကဲလီၤဒီး ဖဲန့ၣ်ခါန့ၣ်မးဒီး အသုဖုးဘျီဒုန့ၣ်ဒီး ပှၤဖါထိၣ်လွံၢ်န့ၣ်တဲဝဲ အိ နသုထံၣ်ယၤ နသုဖုးက့မ့ၢ်နီၤ, ဒီးဖုးဝဲယၤ ဖါဆွဲၣ်တဲဝဲဒၣ် နတၢ်နီၢ်တဂၤအံၤတမျိုးက့ဒီး တမံၤတမျိုးဂ့ၤဒီး ဖဲန့ၣ်ခါန့ၣ်ဒီး ဖုကးကဲန့ၣ်တဲဝဲဒၣ် ကဲ ဖုဒုဖုမံၤလၢဖုကးကဲနီၤ, မ့မ့ၢ်လၢဖုဒ့ဖိန့ၣ် အမံၤဝဲဒၣ်လၢ ဖုထိၣ်လွံၢ်မ့ၢ်နီၤ, အသးနံၣ်ဒုအိၣ်ဒီဒူၣ်လံ, တၢ်မၤခီဒုအပိၢ်စၢ်န့ၣ် လီၤဃာ်ဒ်သိးဒီးဖိသၣ်တဂၤလီၤ. အဃိသတးန့ၣ်နီၤ အဝဲကဲဝဲဒၣ်ပှၤတဂၤလၢအသုလဲၤလၢနတဝီဃၢၤန့ၣ်မ့ၢ်, မ့မ့ၢ်ဖုန့ၣ်နီၤ ဖုလဲၤလၢနသုတဝီဃၢၤန့ၣ်တန့ၢ်ဘၣ်. တၢ်ဃိသတးန့ၣ်နီၤ နသုလွံၢ်ဂၤအံၤ ဖုကမၢဝဲဒၣ်ဖုဒ့ဖိဖုထိၣ်လွံၢ်တဂၤအံၤ က့ၤဆၢက့ၤသုလၢအဝဲဒၣ်နသုတဝီန့ၣ်လီၤနီၤ. ကဲ တမံၤဂ့ၤတမျိုးဂ့ၤ သုတၢ်သံကွၢ်လၢဖုအိၣ်အိၣ်တမံၤမံၤဒံးဧါ. ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်န့ၣ် စံးထီၣ်ဝဲဒၣ် ဖု, မ့ၢ်ကဲန့ၣ်ပယိၤတဘိန့ၣ်မး အိ ပယိၤတဘိန့ၣ်ဧါ, ပယိၤတဘိန့ၣ်ဖဲအဝဲလဲၤဒၣ်လၢနၤတနံၤန့ၣ်နီၤ အဝဲဘၣ်ဒိဘၣ်ထံးအလီၤဘှံးအီၤဒီးအိၣ်ယံၤ ခဲခါအံၤန့ၣ် ဖုဘှါအီၤမးနီၤ ဖုပာ်ထီၣ်က့ၤအဂ့ၢ်လံ. တၢ်ဃိသတးန့ၣ်ဒီး နအဲၣ်ဒိးထံၣ်အီၤသ့ၣ်န့ၣ် ထံၣ်တန့ၢ်လၢၤဘၣ်. တဘၣ်နီတမံၤဘၣ်ဖု, ယဲဒၣ်နာ်က့ဒီး အဝဲလဲၤမၤစၢၤယၤ လဲၤမၤပူၤဖျဲးယၤလၢတၢ်လီၢ်လီၢ်န့ၣ်ဒီး ပှၢ်တမံၤတမံၤအဘျုးအဖှိၣ်အိၣ်လၢကအိၣ်ဒီဒူၣ်ယဲ, ယမိၣ်သးထံၣ်အီၤဘျီ ယမိၣ်သးစံးဘျုးအီၤ ယဲန့ၣ်ဒီး ယစံးပရၢကဲန့ၣ်လီၤ. တဘၣ်တၢ်နီတမံၤဘၣ် ဖုကက့ၤတဲကျၢၤန့ၢ်နၤဒၣ်ဝဲနီၤ တဘၣ်နီတမံၤဘၣ် ကဲ ပျးထီၣ်က့ၤဝဲဒၣ် ဖုအဒ့ဖိဖုထိၣ်လွံၢ်အခံန့ၣ်, ဖဲန့ၣ်ခါန့ၣ်မးဒီး ဖုထိၣ်လွံၢ်န့ၣ်စံးဝဲဒၣ် ကဲနၤ ဖုလံၤသ့ၣ်, နသုဟဲကျဲန့ၣ် နသုဟဲကျဲဖဲလဲၣ်တပၤလဲၣ်, နသုဟဲကျဲလၢဝၣ်ကျါတကပၤ မ့တမ့ၢ်လၢကိၢ်ကိၢ်ထူၣ်ခံထူၣ်န့ၣ်တကပၤန့ၣ်ဧါ. ဖဲန့ၣ်ခါန့ၣ်မးဒီး မိၤဆိဖါဆွဲၣ်န့ၣ်တဲဝဲဒၣ် မ့ၢ်လီၤ ဖုထိၣ်လွံၢ်ဧၢ, ဝဲဒၣ်ပဟဲကျဲလၢကိၢ်ကိၢ်ထူၣ်ခံထူၣ်န့ၣ်တကပၤန့ၣ်လီၤ. တဘၣ်ကိၢ်တၢ်နီတမံၤဘၣ် ကဲကဲကဲ မ့ၢ်ကဲန့ၣ် ဘံၣ်လီၤသုမဲာ် ကၠီၣ်ထီၣ်မဲာ်နီတဂၤတဂ့ၤနီၤ, သုမ့ၢ်ကၠီၣ်ထီၣ်သုမဲာ်ဒီး ယၤသုဒ်ဒီး, ကဲကဲကဲ မၤယိၤမၤနီၢ်သးတဂ့ၤ, ယဲယသးတဂ့ၤအါအါဘၣ်, ယဲယနီၢ်ဖုၣ်ယဲဒီး ယသးဖုလီၤ, ယသးတထီဘၣ်နဟူဧါ. ပှၤဖဲန့ၣ်ခါန့ၣ်ဒီး အဝဲသ့ၣ်တဖၣ်န့ၣ်ဘံၣ်လီၤဝဲဒၣ်မဲာ်န့ၣ်နီၤ, ဘံၣ်လီၤမဲာ်တဘျီဃီန့ၣ်နီၤ, ဖဲန့ၣ်ခါန့ၣ်ဒီး တုၤလၢအဝဲဒၣ် ဖုထိၣ်လွံၢ်န့ၣ်တဲအီၤ ဖုကးကဲအဒ့ဖိဖုထိၣ်လွံၢ်န့ၣ်တဲအီၤ ကဲ သုကၠီၣ်ထီၣ်မဲာ်န့ၢ်လံနီၤ. ဖဲအဝဲသ့ၣ်ကၠီၣ်ထီၣ်မဲာ်မးဒီး တုၤဝဲဒၣ်လၢတဝီကတီၢ်စံာ်ပျီလၢအဝဲဟဲကွၢ်ကျီၢ်တဘ့ၣ်န့ၣ်မ့ၢ်နီၤ, လၢအဝဲဒၣ် ဖါဟးဆိဟဲကွၢ်ကျီၢ်တၢ်လီၢ်တဘ့ၣ်န့ၣ်ဘျီဒုဒီး ဖုထိၣ်လွံၢ်န့ၣ်တဲဝဲဒီး ကဲ ဖုလံၤသ့ၣ်, သုက့ၤဘၣ်လံတမ့ၢ်ယၤအံၤ သုကွၢ်လီၤသုတဝါဖျါလံမ့ၢ်ယၤ. မ့ၢ်လီၤဖုဧၢ, တၢ်ဘျုးဒိၣ်မးလီၤ. တၢ်ဘျုးတၢ်ဘျးတဂ့ၤ တဲသုဝံၤလံမ့ၢ်ယၤ, ယဲယနီၢ်ဖုၣ်ယသးဖုလီၤ ယသးတစူၤဘၣ်, ဒ်ဂ့ၤဒ်ဂ့ၤ သုက့ၤလၢသုလီၢ်သုကျဲန့ၣ် ယဲယကက့ၤလၢယလီၢ်ယကျဲလီၤ. သုမ့ၢ်က့ၤန့ၣ်ကွၢ်လီၤလီၢ်ခံနီတစဲးတဂ့ၤနီၤ. ဖုထိၣ်လွံၢ်န့ၣ်တဲအီၤဒၣ် ပျးပျးသးသးလီၤဒီး အဝဲသ့ၣ်လွံၢ်ဂၤန့ၣ် ပိာ်ထီၣ်ကျဲဝဲဒၣ်က့ၤဝဲဒၣ်န့ၣ်, က့ၤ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 ဘျီဒီး ပှၤမ့မ့ၢ်လၢမီၤကၠီၤဖျဲၣ်အီၤဒီး ဆိကမိၣ်ဝဲဒီး ကွၢ်လီၤလီၢ်ခံတန့ၢ်ဘၣ်လဲၣ် ယကကွၢ်လီၤထံၣ်, အဝဲကွၢ်လီၤလီၢ်ခံဒ်တထံၣ်ဒီးဖုထိၣ်လွံၢ်ဒီး ဖုထိၣ်လွံၢ်လီၤမၢ်လံ. ဖဲန့ၣ်ခါန့ၣ်ဒီး အသုလွံၢ်ဂၤန့ၣ် ဟဲက့ၤဝၢ်လီၤလၢတဝီပူၤလံယၤန့ၣ် ဟဲက့ၤဝၢ်လီၤလၢတဝီပူၤဘျီဒုန့ၣ်နီၤ, က့ၤဝၢ်လီၤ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 က့ၤတုၤဝဲဒၣ်လၢ အဝဲဒၣ် ဖါဟးဆိအမိၢ်ဒီးအပၢ်ဒၢးန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အဝဲဒၣ် မ့မ့ၢ်လၢမိၤဆိဖါဆွဲၣ်ဒီး ဆိကမိၣ်ဝဲဒၣ် ကဲ ယဲဒၣ်ဒုးယဟဲကိးန့ၢ်အီၤလၢ ဒီးကီၤလၤဒ့ဒုး ယကဘၣ်ဟဲက့ၤဆှၢကဒါအသုလၢ ဒီးကီၤလၤဒ့လီၤ. ဖဲန့ၣ်ခါန့ၣ်ဒီး မိၤဆိဖါဆွဲၣ်န့ၣ်ကိးဝဲဒၣ် ဝ့တံၢ် ဝ့ဟးဆိပၢ် ဝ့ဖါတံၢ်ဟးဆိပၢ်. ဖဲန့ၣ်ခါန့ၣ်ဒီး ဖါတံၢ် ဝဲဒၣ်ဖါဟးဆိအမိၢ်ဒီးအပၢ်န့ၣ် ဘၣ်လၢဘိကမံလံတၢ် နဆ့ၣ်ထဲန့ၣ် အါတက့ၢ်ဝဲမံလံဒီး ဖဲန့ၣ်ခါန့ၣ်ဒီး တၢ်ဖုပှၢ်ဧၢ, မတၤဟဲကိးတၢ်တဂၤလဲၣ် နၤမုၢ်နၤတၢ်ခံး ဒီးပတယာ်ဘၣ်ဧါ တၢ်မုၢ်ပှၢ်ဧၢ, ကဲကဲကဲ ဒွဲၣ်ထီၣ်အိးဆီဒၢ ပလဲၤလီၤဆီကွၢ်စါဒံးဘၣ်ဒီးမတၤတဂၤလဲၣ် နၤတၢ်အံၤ. ဖဲန့ၣ်ခါန့ၣ်နီၤ ဝဲဒၣ် ဖါဟးဆိအပၢ်ဒီးအမိၢ်န့ၣ်ဟဲလီၤဘျီဒီး ဟ့ၣ် ဘၣ်ဒီးမတၤတဂၤသ့ၣ်လဲၣ်နၤ လၢမုၢ်နၤတၢ်ခံးဟဲကိးမုၢ်ဂၤဒီးဖါတံၢ်န့ၣ်. ဖဲန့ၣ်ခါန့ၣ်မးဒီး ဝဲဒၣ်ဖါဟးဆိအပၢ်န့ၣ် ဟဲလ့ဝဲဒၣ်အမဲာ် ဘူးထီၣ်ဘူးထီၣ်ဘူးထီၣ်ဘျီဒီး ဟ့ၣ် နၤန့ၣ်မိၤဆိဖါဆွဲၣ်တမ့ၢ်ဧါ. အၢတံၢ် ယၤန့ၣ်မိၤဆိဖါဆွဲၣ်လီၤမုၢ်. ကစၢ်ယ့ၣ် ကစၢ်ယ့ၣ် သုလီၤမၢ်တၢ်ညါအံၤန့ၣ် ဘိကထီၣ်ဘးတနံၣ်အီၤ. ဟ့ၣ် ဘိကထီၣ်ဘးတနံၣ်အီၤ. ကစၢ်လၢပဂီၢ်န့ၣ် အိၣ်ဘၣ်ယၤယဲၢ်သီလီၤဒီး ကလဲၤယဲၢ်သီကကလဲၣ် မ့ၢ်ဘၣ်တဲတတီန့ၣ် နုာ်လီၤဝဲဒၣ်လၢအလါတဆံဘျဲၣ်လံ ကလဲၤဃီၤတနံၣ်အတီၢ်ပူၤလီၤ. ဟ့ၣ်အ့ၣ်ဒီး ကစၢ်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  တၢ်အံၤမ့ၢ်အရၤလဲၣ်နၤ. ဖဲန့ၣ်ခါန့ၣ်ဒီး အဝဲသ့ၣ် ထံၣ်လီၤက့ၤဒီးအဖိဘျီန့ၣ်နီၤ ဝဲဒၣ်ဖါဟးဆိအမိၢ်န့ၣ် ထံၣ်ဝဲဒၣ်အဖိခွါဖါဟးဆိဘျီဒီး အဝဲမဲာ်ထံလီၤ အဝဲဟီၣ်ဝဲဒၣ်န့ၣ် ဟ့ၣ်အ့ၣ် ဖိခွါဧၢ, မိၤဆိကမိၣ်လၢနသံလံလၢ နတကိးသ့ၣ်တဖၣ်အံၤ သုလီၤမၢ်ညါန့ၣ် အလါတဆံဘျဲၣ်ညါ ကထီၣ်ဘးတနံၣ်လီၤ. တၢ်ဃိသတးန့ၣ် ဖဲန့ၣ်ဒီး အဝဲဟီၣ်ဝဲဒၣ်န့ၣ်နီၤ လၢပှၤအိၣ်တဝီပူၤ ပှၤအိၣ်ဟံၣ်ခိၣ်ဟံၣ်ဃၢၤတဖၣ်ဒီး နၢ်ဟူဝဲဒၣ်လၢဖါဟးဆိတဂၤဒီး အမိၢ်ဟီၣ်သီၣ် တဲဒၣ်သီၣ်ပူတူပူတူဒီး ပှၤဟဲဝဲဒၣ်န့ၣ် ဟဲတဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤ တဂၤဝံၤတဂၤလီၤဒီး မ့ၢ်ဘၣ်တဲတတီန့ၣ် ပှၤဘိကအိၣ်ဒီတဝီဟဲတုၤဖှိၣ်ဝဲဒၣ်ဖဲဖါဟးဆိအမိၢ်အပၢ်ဒၢးမဲာ်ညါဒီး ဟဲကွၢ်ဖှိၣ်ဝဲဒၣ်ဖါဟးဆိန့ၣ်လီၤနီၤ. ကစၢ်ဧၢ, နပှၤနၢ်ပဆိကမိၣ်လၢသုသံလံဒီး လ့ၣ်ပမၤဘူၣ်ထီၣ်သုသ့ၣ်မနၤဝံၤလၢာ်ကၠီပျီလံဒီး သုဟဲက့ၤဒံး ဖဲန့ၣ်ခါန့ၣ်ဒီး လၢပှၤကျါန့ၣ်နီၤ ဝဲဒၣ်မိၤဆိဖါဆွဲၣ်အမိၢ်နာ်ဂ့ၢ်လဲၣ် နၢ်ဟူတၢ်ပရၢပစၢၢ်ယၤလၢသ့ၣ်ညါ အဝဲဟဲက့ၤနၤ အဝဲဟဲတထံၣ်ဃီန့ၣ်နီၤ ဖဲအဝဲထံၣ်ဒီးဝဲဒၣ်အဖိခွါဖါဆွဲၣ်န့ၣ် အဝဲဟီၣ်ကိးပသူဝဲဒၣ်တဂၤန့ၣ် ဖိခွါဧၢ, ဆိကမိၣ်သးလၢမိၢ်တထံၣ်ဘၣ်နၤလၢၤဘၣ် မိၢ်ဘၣ်အိၣ်တီၢ်အံၤတဂၤလီၤ. ခါခါအံၤနဟဲက့ၤဒံးမိၢ်သးမုာ်တၢ်မးနီၤ. အမိၢ်ဒီးဟီၣ်ဖဲန့ၣ်ခါဒီး ပှၤဒီတဝီသ့ၣ်တဖၣ်န့ၣ် ကွၢ်ဝဲဒၣ်ဒီး အဝဲသ့ၣ်ထံၣ်လီၤက့ၤသးဒီး အဒံၣ်အဖိဒီး သူၣ်ဘၣ်ဖှီၣ်သးဘၣ်ဖှီၣ်ဟီၣ်ကဲန့ၣ်ဒီး လၢပှၤတဝီဖိတဖၣ်န့ၣ် မဲာ်ထံလီၤစၢၤဂၤစဲးဂၤစဲးက့နၤ. တၢ်ဃိသးန့ၣ်ဒီး ဖဲန့ၣ်ခါန့ၣ်နီၤ ဝဲဒၣ် ဖါဟးဆိအပၢ်ဟီဒုး ဒ်သိးအဝဲကဲပိာ်ခွါတဂၤဒီး အဝဲပၢၤမဲာ်ထံန့ၣ်က့. ဖဲန့ၣ်ဒီး အဝဲကွၢ်ဃီၤဒၣ်လၢမီၤကၠီၤဖျဲၣ်ဒီးဆၣ်ဆိအအိၣ်န့ၣ် ကဲ ဖိဒိၣ်ခွါသ့ၣ်ဧၢနၤ လၢအပူၤကွံာ်သုလီၤမၢ်တလါခံလါခါန့ၣ်နီၤ သုမိၢ်သဲးသုပၢ်သဲးလၢအအိၣ်တီၢ်ဝဲဒၣ်လၢယိၤကီၢ်လၢဘဲကျိးတဖၣ်န့ၣ် အဟဲလီၤဃုသုက့လီၤ. ဟဲလီၤဃုသုဘျီဒီး ဖါတံၢ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢသုလဲၤလၢပှၢ်ပူၤသုလီၤမၢ်န့ၣ်နီၤ မ့ၢ်ကဟဲက့ၤဆံလဲၣ်ဆံလဲၣ်တသ့ၣ်ညါဘၣ် တၢ်ဃိသးန့ၣ်ဒီး မ့ၢ်အဆိကမိၣ်လၢသုသံဒ်တသ့ၣ်ညါဘၣ် ခါခါအံၤဒုးအက့ၤထီၣ်ကဒါလၢယိၤကီၢ်လံ. တမံၤဂ့ၤတမံၤဂ့ၤဒီးအံၤ ခဲခါအံၤဒီးသုဟးက့ၤတုၤကဒါလၢမုၢ်နၤတၢ်ခံးဒီး အဝဲဒၣ် ဖါတံၢ်ကမၢပှၤလဲၤထီၣ်လၢတၢ်လီၢ်လၢပှၤတဲဖိသဲးမနၤန့ၣ်လီၤဒီး ပကမၢပှၤစဲးထီၣ်ဖိလၢနမိၢ်သဲးအအိၣ်ယါနီၤ. မ့ၢ်တဘၣ်လၢအသုသ့ၣ်က့ၤထီၣ်လၢကီၢ်ချၢဒံးဘၣ်ဒီး ပကမၢဟဲလီၤပိာ်ကၠိဂ့ၤသုယါနီၤ. အဃိသတးန့ၣ် တမံၤဂ့ၤတမံၤဂ့ၤဒီး ကဲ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 နီၤ မုၢ်ဟါလံ. ဖဲန့ၣ်ခါန့ၣ် ဖါဟးဆိအပၢ်န့ၣ်တဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကဲ မုၢ်ဟါလံနၤ မုၢ်ဟါလံ. တၢ်အဃိသတးန့ၣ်ဒီး ခဲမုၢ်ဆ့ၣ်မး သုမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤမ့ၢ်အိၣ်ဒီး ပကမၢဝဲဒၣ်ပဖိပလံၤသ့ၣ်တဖၣ်အံၤတဲပၠးဂ့ၤသုယါနီၤ. ကဲ က့ၤမံဂ့ၤ က့ၤမံဂ့ၤ. စးထီၣ်ဖဲန့ၣ်ဘျီန့ၣ်နီၤ တဂၤက့ၤလၢဒၢး တဂၤက့ၤလၢဒၢး မ့မ့ၢ်လၢမီၤကၠီၤဖျဲၣ်ဒီးဆၣ်စိဒီး ဘၣ်မံတီၢ်ဝဲဒၣ်ဖဲဖါဟးဆိအဒၢးန့ၣ်လီၤနီၤ. တၢ်တနၤန့ၣ် မံတီၢ်ဝဲဒၣ်ဖဲန့ၣ် မ့မ့ၢ်လၢမိၤဆိဖါဆၢဒီးက့ၤပၠးမိၢ်ခံဒီးက့ၤမံဝဲဒၣ်လၢဒၢးန့ၣ်နီၤ. ဒ်သိးလၢဂီၤခီဂဲၤထၢၣ်ဂီၤဂီၤသီသီန့ၣ်နီၤ ဖဲန့ၣ်ခါန့ၣ်ဒုး မ့ၢ်ဘၣ်တဲတီအဆံၣ်ဖဲပှၤနီလီၤကျီၢ်လၢစံာ်ပူၤ ပှၤလဲၤကွၢ်ကျီၢ်လဲၤကွၢ်ပနၢ် ပှၤလဲၤဖံးလဲၤမၤန့ၣ်လီၤ. အဆံၣ်ဖဲန့ၣ် လၢဂဲၤထၢၣ်ဂီၤဂီၤသီသီဘျီဒုန့ၣ်ဒီး ဖါဟးဆိတဂၤကွၢ်လီၤတၢ်လၢဒၢးကီၤလၤဒ့ဒီး တၢ်သီၣ်ပၢလၢပၢလါပၢလၢပၢလါကွၢ်လီၤထံၣ် ကစၢ်ဧၢ ပှၤတဝီဖိလဲၤလဲၤန့ၣ် မ့ၢ်ဝံၤဘျီဒီး ဝဲလဲၤကိးဝဲဒၣ်အမိၢ်ဒီးပၢ်န့ၣ် ဝ့ၢ်မိၢ် ဝ့ၢ်ပၢ် ဒီးပှၤတဝီဖိတဖၣ်ဟဲလၢပဒၢးမဲာ်ညါဒီဒူၣ်ဘၣ်မနုၤလီၤ. ဒီးဘၣ်မနုၤဒုလဲၣ်နီၤ နသုလီၤမၢ် အဝဲဒၣ်အလါ 10 ဘျဲၣ်ဘျဲၣ်အတီၢ်ပူၤန့ၣ် မ့ၢ်တၢ်ဂ့ၢ်တၢ်ကျိၤကဲထီၣ်လိာ်သးလၢသုကလဲၣ်. အမိၢ်သးသ့ၣ်ညါဝဲဒၣ်အဃိသတးန့ၣ်အံၤ ပှၤတလဲၤဖံးလဲၤမၤတၢ်နီတဂၤလၢၤဘၣ်. တၢ်တနံၤညါ ပှၤအဲၣ်ဒိးသ့ၣ်ညါဘၣ်သးတၢ်ဂ့ၢ်တခါန့ၣ်အဃိသတးန့ၣ် ကဲကဲန့ၣ်ဟီဧါ. အဃိသတးန့ၣ် ကဲကဲကဲ မၤယုာ်မၤနီၢ်သုသးတဂ့ၤ. ဂဲၤထၢၣ်ပျၢ်မဲာ်ပျၢ်နါမ့ၢ်ဘျီဒီး လဲၤလီၤတဲတကိးတၢ် လဲၤစ့ပၠးတၢ်ဂ့ၢ်တၢ်ကျိၤ သုလီၤမၢ်န့ၣ် မ့ၢ်သုလဲၤဘၣ်ကဲလဲၣ် သုက့ၤဘၣ်ကဲလဲၣ် သုအိၣ်ကဲလဲၣ် သုအီၣ်ကဲလဲၣ်န့ၣ် တၢ်တခါန့ၣ်ဒုး ပတဲတဘၣ်လီၤတံၢ်ဘၣ် ပၢ်ဧၢ. မ့ၢ်ဘၣ်တဲတတီဒုး ဖဲပှၤဟးလီၤမၢ်အတီၢ်ပူၤန့ၣ် ပှၤကဲစးလဲၤခွါန့ၣ်လၢ ကၠီမိၤဆိဝဲဒၣ်ဖါဆွဲၣ်ဟီ, စးလဲၤခွါန့ၣ်လၢဖါဆွဲၣ်ဟီဧါ. ဒီးဘၣ်မနုၤအဃိဝဲကဲထီၣ်စးလဲၤခွါလဲၣ် ဖိခွါဧၢ. ဒီးအဟဲမ့ၢ်တုၤမးနကသ့ၣ်ညါလီၤ ပၢ်တဲပၠးနၤတဘၣ်စ့ၢ်ဘၣ်. ဖဲန့ၣ်ခါန့ၣ်ဘၣ်ဒီး မီၤကၠီၤဖျဲၣ်ဒီးဆၣ်ဆိန့ၣ်တဲဝဲဒၣ် အမ့ၢ်တံၤ, ပှၤကီၢ်ချၢဖိခံဂၤန့ၣ်တဲဝဲဒၣ် အမ့ၢ်တံၤ, နဘၣ်စးလၢအဝဲဒၣ် မိၤဆိဖါဆွဲၣ်လီၤ. နမ့ၢ်စးလၢမိၤဆိဖါဆွဲၣ်မးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကလဲၤသးရှဲရှဲလေးလေးလီၤ. မ့ၢ်ကန့ၣ် ဝဲဒၣ်တံၤကမၢဝဲဒၣ်ပှၤလဲၤကိးဝဲဒၣ်မိၤဆိဖါဆွဲၣ်တဂၤ. ဖဲန့ၣ်ခါန့ၣ်မးဒီး ပှၢ်ဝဲဒၣ်လၢ အဝဲ ဖါဟးဆိအပၢ်န့ၣ်စံၣ်လီၤလၢကီၤလၤဒ့ဘျီဒီး ကိးထီၣ်ဝဲဒၣ်ဖိသၣ်ဖိတဂၤ မၢလဲၤကိးဝဲဒၣ်ဖါဆွဲၣ်ဒီး ပှၤလဲၤကိးဝဲဒၣ်ဖါဆွဲၣ်န့ၣ်. ဖဲန့ၣ်ခါန့ၣ်ဒီး အဝဲဒၣ်ဖါဟးဆိ မ့ၢ်ဘျီဒီး မီၤကၠီၤဖျဲၣ် ဆၣ်ဆိ သၢဂၤန့ၣ် ပျၢ်မဲာ်ပျၢ်နါဝံၤလီၤဒီး ဟဲလီၤလၢကီၤလၤဒ့လီၤဒီး အိၣ်ခိးဝဲဒၣ်မိၤဆိဖါဆွဲၣ်ကဟဲန့ၣ်လီၤနီၤ. တစ့ဝံၤလီၤဒီး မိၤဆိဖါဆွဲၣ်န့ၣ်ဟဲက့ၤ, အမိၢ်ဒီးဟဲပၠးခံ, ဒီးတၢ်ဖိသၣ်လၢလဲၤကိးတဂၤန့ၣ် ဟဲက့ၤဝဲဒၣ်က့ၤ. မ့ၢ်ဝံၤဘျီဒီး မိၤဆိဖါဆွဲၣ်အမိၢ်န့ၣ်တဲထီၣ်ဝဲဒၣ် အဲၣ် ဘၣ်ဒီးမနုၤဒုဒီးလဲၣ်နၤ, တၢ်တဘျီညါဒုး သုမ့ၢ်မၢယဖိခွါလဲၤလၢပှၢ်ပူၤဒုး ယတမၢအလဲၤဆှၢသုနီတဘျီဘျီလၢၤဘၣ်. တမ့ၢ်ဘၣ် ဒိၣ်မုၢ်ပှၢ်ဧၢ, ဝဲဒၣ်ဖါဟးဆိအပၢ်န့ၣ်တဲဝဲဒၣ်, တမ့ၢ်ဘၣ် ဒိၣ်မုၢ်ပှၢ်ဧၢ, အဝဲဒၣ်ပကမၢ နဖိခွါန့ၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤမးနီၤ, ဘၣ်မနုၤဃိလဲၣ် တၢ်ကဲထီၣ်သးဖဲအဝဲသ့ၣ်လဲၤအိၣ်န့ၣ်နီၤ, အိၣ်ဒ်လဲၣ် အီၣ်ဒ်လဲၣ် ဖံးဒ်လဲၣ် မၤဒ်လဲၣ် တိဒ်လဲၣ် တုၤဒ်လဲၣ် ထံၣ်ဒ်လဲၣ်န့ၣ်, အဝဲဒၣ်နဖိခွါန့ၣ်ကဲစးလဲၤခွါအဃိသတးန့ၣ် ပှၤကဘၣ်မၢအစ့ပၠးတၢ်ဂ့ၢ်တၢ်ကျိၤမးနီၤ. စးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲပၠးဒီးတဲပၠးယၤနီၤ. ဖဲန့ၣ်ခါဘျီန့ၣ်နီၤ မိၤဆိဖါဆွဲၣ်န့ၣ် စးထီၣ်တဲပၠးဝဲ, စးထီၣ်လၢအဝဲသ့ၣ်လဲၤတုၤပၢၢ်တုၤလၢအဟဲက့ၤလၢအတဝီအံၤန့ၣ်လီၤနီၤ. ဖဲန့ၣ်ခါန့ၣ်မးဒီး ပှၤတဝီဖိသ့ၣ်တဖၣ်န့ၣ် လီၤကမၢလီၤကမၣ်ဘျီန့ၣ်နီၤ, ဒ်သိး လၢခံလီၤမးဒီး အဝဲသ့ၣ်သ့ၣ်ညါဝဲဒၣ်ပှၢ်တပှၢ်န့ၣ်ပူၤန့ၣ်နီၤ, လၢအပူၤကွံာ်န့ၣ်နီၤ တၢ်ဒ်သိး ဖဲပှၤဟဲကနၣ်တၢ်သ့ၣ်တဖၣ်န့ၣ် အကျါန့ၣ် ပၣ်ဒီးဖုသးပှၢ်တဂၤအံၤနီၤ, ဖုသးပှၢ်တဂၤန့ၣ်တဲဝဲဒၣ် တၢ်လံၤဖိသ့ၣ်ဧၢ, မ့ၢ်လီၤနီၤ, ဒ်သိးပှၢ်တပှၢ်န့ၣ် လၢညါဖုညါဘီၣ်အခါန့ၣ် ဖုလဲၤဖဲးဃုာ်ဖဲးသံၣ်ဖဲန့ၣ်အခါန့ၣ် ဖုဘၣ်တိၢ်နီၣ်ဝဲဒၣ်ဒီးအိၣ်တစီၤ အစံၣ်ဖိဃီဖိတဒူၣ်က့လီၤ. ပှၤတဒူၣ်န့ၣ်အီၤဒုး အကဲပှၤဂ့ၤပှၤဝါလီၤ, တမၤအၢမၤနးဖုဘၣ်. တၢ်အဃိသတးန့ၣ်ဒုး ဘၣ်မ့ၢ်ပှၤမၤစၢၤသုတဒူၣ်န့ၣ်ဒုး ကဘၣ်မ့ၢ်အိၣ်တစီၤသဲးတဒူၣ်န့ၣ်လီၤ. တၢ်လၢတၢ်တဒူၣ်န့ၣ် လၢညါခါန့ၣ် ဖုသဲးမၤစၢၤဘၣ်အီၤအိၣ်က့, တၢ်အဃိသတးန့ၣ်ဒီး ပှၤမၤစၢၤကဒါသုဒုး ကဘၣ်မ့ၢ်အိၣ်တစီၤသဲး ဒီဖိမိၢ်ဒီဖိပၢ်ဒီဆွေဒီမျိုးတဒူၣ်န့ၣ်လီၤ. စးထီၣ်ဖဲန့ၣ်မးဒီး ပှၤတဒူၣ်န့ၣ်သ့ၣ်ညါက့ၤဝဲဒၣ်လၢ ပှၢ်ဖဲအဆူၣ် ပှၢ်လၢအလီၤပျံၤ တၢ်လီၢ်တလီၢ်န့ၣ် အိၣ်ဝဲဒၣ်ဒီးအိၣ်တစီၤလၢအဂ့ၤတဒူၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီးပှၢ်ဝဲဒၣ် ပှၤတဝီဖိသ့ၣ်မနၤသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢာ်ကၠီပျီဘျီဒီး တကၢထီၣ်ခံနၤက့ၤလၢဒီးယၤက့ၤလၢဒီးက့ၤဝဲဒၣ်ဒီး သူၣ်မုာ်သးမုာ်နီၤ, ကနၣ်ဘၣ်ဒီး ကနၣ်ဝဲဒၣ်ဒီးဘၣ်သးမုာ်အဃိသတးန့ၣ် က့ၤဝဲဒၣ်ဒီးသူၣ်မုာ်သးမုာ်ကိးဂၤဒဲးန့ၣ်လီၤနီၤ. မ့ၢ်ဘျီဒီးမိၤဆိဖါဆွဲၣ်သ့ၣ်မနၤဟီဒီး အမိၢ်ဒီးအပၢ်ဒီး ဒီးအမိၢ်ဒီးက့ၤလၢအဒၢးက့ၤ, မ့ၢ်ဘျီဒီးအိၣ်တရှဲဖိလီၤန့ၣ်နီၤ လၢတဝီတဖျၢၣ်န့ၣ်ပူၤန့ၣ် မၤသးဒ်သိး ပှ့ၤဒီးဖဲန့ၣ်ခံသီမ့ၢ်နီၤ, ပှ့ၤခံသီဘျီန့ၣ်နီၤ မ့မ့ၢ်လၢအဝဲဒၣ်မိၢ်ကၠီၤဖျဲးဒီးဆၣ်စိအမိၢ်ဒီးအပၢ် သ့ၣ်မနၤဟဲတုၤက့လီၤနၤ, ဟဲတုၤဘျီန့ၣ်နီၤ မၤသ့မၤတဘၣ်ဝဲထံၣ်က့ၤအဖိခွါလီၤဒီး တဲအဖိခွါ မိၢ်ကၠီၤဖျဲးန့ၣ်စံးဝဲဒၣ်အမိၢ်န့ၣ် ဒီးမိၢ် ကလီၤမၢ်အလါပှဲၤပှဲၤအံၤညါဒီး နတက့ၤထီၣ်လၢကီၢ်ချၢဒံးဧါ, က့ၤထီၣ်ဝဲလဲၣ် ဖိခွါဧၢ, ပလဲၤမၤအါထီၣ်ဝဲဒၣ်ပ visa သ့ၣ်မနၤ ပလဲၤမၤအါထီၣ်မုၢ်နံၤမုၢ်သီလၢ ပကအိၣ်အါထီၣ်ဒံးဖဲ ယိၤကီၢ်ဒံးအဃိသတးန့ၣ်ဒီး ပအိၣ်ခိးတနံၤနံၤ တနံၤနံၤယ့ၣ်, မ့ၢ်ဝံၤလီၤဒီးမိၢ်သ့ၣ်လဲၤဒွးတၢ်လၢတရူးသရၣ်သ့ၣ်အိၣ်ယ့ၣ်, တရူးသရၣ်သ့ၣ်တဲဝဲဒၣ်လၢတဘၣ်ကိၢ်ဘၣ်နီၤ, တနံၣ်အတီၢ်ပူၤန့ၣ်နီၤ နဖိန့ၣ်ကဘၣ်ဟးက့ၤ နကနၢ်ဟူပရၢပစၢအဃိသတးန့ၣ်ဒီး မိၢ်န့ၣ်လဲၤမၤအါထီၣ်ဝဲဒၣ်မုၢ်နံၤမုၢ်သီလၢ မိၢ်ကစဲးအိၣ်ဒံးဖဲယိၤကီၢ်န့ၣ် လဲၤမၤအါထီၣ်ဝဲဒၣ် visa သ့ၣ်မနၤဒုသ့ၣ် passport သ့ၣ်မနၤဒုသ့ၣ်ဘျီဒီး မိၢ်အိၣ်ခိးသုတုၤလၢတနံၣ်အတီၢ်ပူၤဒီး မိၢ်နၢ်ဟူဝဲဒၣ်သုပရၢပစၢလၢသုဟးက့ၤက့လီၤနၤ, ဒ်သိးအိၣ်တနံၤဒီးပှၤစဲးထီၣ်ဖိလၢမိၢ်အိၣ် ပှၤတဲလၢနသုဟးက့ၤတုၤလံအဃိသတးန့ၣ်ဒီး မိၢ်ဒီးဟဲလီၤလၢ ဟးက့ၤလီၤကဒါလၢဘၣ်အံၤန့ၣ်လီၤ. မိၢ်ဧၢ တမံၤတမံၤဒီး ခါခါအံၤဒီးပသ့ၣ်ညါ တၢ်လၢပှၢ်ဒီးအိၣ်ဒီးအဆူၣ်ဒီးအစၢ်အိၣ် ပှၢ်လီၤတၢ်လီၤတၢ်ဒီးအိၣ်, ယနသ့ၣ်ညါနၢ်ပၢၢ်လၢာ်ကၠီပျီလံ, ဒ်သိးလၢပအိၣ်လၢကီၢ်ချၢန့ၣ် ပတသ့ၣ်ညါတၢ်နီတမံၤဘၣ်. တၢ်အဃိသတးန့ၣ်ဒီး ခါခါအံၤဒီး ယသ့ၣ်ညါလံနီၤ, ကဲ တမံၤဂ့ၤတမံၤဒီးခဲဂီၤလီၤဒီး ပကက့ၤထီၣ်ကဒါလီၤယၤနီၤ. ပှၢ်နၤ ဖဲန့ၣ်ခါန့ၣ်ဒီး ပကတဲဒီးမးလၢအချ့ဒီးလၢဂီၤတနံၤဘျီန့ၣ်နီၤ, အဝဲဒၣ်မိၢ်ကၠီၤဖျဲးဒီးဆၣ်စိဒီးအမိၢ်ဒီးအပၢ်သ့ၣ်တဖၣ်န့ၣ် က့ၤထီၣ်ကဒါလၢယိၤကီၢ်န့ၣ်လီၤနီၤ. မ့မ့ၢ်လၢဖါဟးဆိအီၤဒီးအိၣ်တီၢ်ဝဲဒၣ်ဒီးအမိၢ်န့ၣ်လီၤနီၤ. အိၣ်တီၢ်ဝဲဒၣ်ဒီးအမိၢ်လီၤဒီး အပၢ်န့ၣ်စံးဝဲဒၣ်အီၤ ဖိခွါ လၢဖဲမုၢ်ဂုၤန့ၣ် မိၤဆိဖါ လၢအိၣ်တနံၤန့ၣ် မိၤဆိဖါဆွဲၣ်န့ၣ် တဲလီၤပျးဝဲဒၣ်တၢ်ဂ့ၢ်တၢ်ကျိၤလၢအလဲၤတုၤလၢသုဟးက့ၤဘျီန့ၣ် ပှၤဟ့ၣ်လီၤသုသံၣ်ထူတဂၤတဘ့ၣ်မ့ၢ်ဧါ. အိ မ့ၢ်ဝဲယၤမိၢ် ယသးပ့ၤနီၣ်နဲၣ်ပျးနၤဒီး ယကက့ၤထီၣ်စံဒံး. ဖဲန့ၣ်ခါန့ၣ်မးဒီး အဝဲက့ၤထီၣ်လၢဒၢးပူၤဘျီဒုန့ၣ်နီၤ အဝဲထုးထီၣ်ပျးဝဲဒၣ်အသံၣ်တဘ့ၣ်န့ၣ်နီၤ ပှၤပှၤပှၤ အမိၢ်အပၢ်ဒီးကွၢ်ဝဲဒၣ်ဒီးလီၤအဲၣ်ဒၣ်ညါ ဖိခွါဖါဟးဆိဧၢ, တၢ်တခါအံၤဒီး အလုၢ်အပှ့ၤဒီးကဘၣ်ဖးဒိၣ်ညါနၤ နာ်က့ဒီးမိၢ်, နမ့ၢ်လီၢ်ကီၢ်ဒီးနလဲၤဆါယၤနီၤ, မ့ၢ်န့ၢ်စ့ဒီးအီၣ်မၤဘူၣ်မၤဘါယၤဒီး, မိၢ်တဆါဘၣ်, မိၢ်တဆါဘၣ်, မိၢ်ကပာ်ကစၢ် ကးကးနးနးနးလီၤ. လၢခံ လၢခါခါအံၤန့ၣ် ပဖံးမၤအီၣ်ဘၣ်ဒံးမး, လၢခံလၢလာ်ပဖံးအီၣ်မၤအီၣ်မ့ၢ်တဘၣ်ဘၣ်ဘၣ်ဒီး မိၢ်ကကိၢ်ကူအီၣ်တမံၤမံၤယၤနီၤ, မ့ၢ်ဝံၤဘျီဒီး ပကမၤဘူၣ်ဒၣ်လၢ ဒ်သိး ဖုသးပှၢ်တဲဝဲဒၣ်အိၣ်တစီၤလၢပှၢ်တပှၢ်န့ၣ်ပူၤန့ၣ် ပကနီၤလီၤဝဲဒၣ်တၢ်ဘူၣ်ချံဒီးအသုသ့ၣ်မနၤကးကးနးနးလီၤယၤနီၤ. ဖဲန့ၣ်ခါန့ၣ်ဒီးအိၣ်ဒီးဝဲဒၣ်တသီခံသီဘျီန့ၣ်နီၤ, လၢခံတနံၤလီၤဒီး ပှၤအိၣ်ဝဲဒၣ်တဂၤ ဟဲဝဲဒၣ်လၢ ဖါဟးဆိအဒၢးန့ၣ်လီၤနီၤ. ဖဲန့ၣ်ခါန့ၣ် ဟဲကိးဒၣ် ဝ့ၢ်ဖါဟးဆိ, ဝ့ၢ်ဖါဟးဆိ, ဘၣ်မနုၤဒုလီၤ. တၢ်နံၤညါအံၤ ယဟဲဆှၢတၢ်ပရၢလၢနအိၣ်ဝဲ, မနုၤဒုတၢ်ပရၢလဲၣ်နၤ. နတကိးလၢအိၣ်တနံၤ အက့ၤထီၣ်လၢယိၤကီၢ်ဒီးအမိၢ်ပၢ်ခံဂၤန့ၣ် သၢဂၤန့ၣ် တဲဝဲဒၣ်အက့ၤထီၣ်တုၤလၢယိၤကီၢ်လံနီၤ, တယံာ်တမီၢ်က့ၤထီၣ်ကဒါလၢကီၢ်ချၢလီၤ. ဒီးမ့ၢ်က့ၤထီၣ်ဘၣ်ဝဲဒၣ်ဂ့ၤဂ့ၤကဲန့ၣ်ဒီး တၢ်အဘျုးလီၤယၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ, တဝီတဖျၢၣ်န့ၣ်ပူၤန့ၣ် အိၣ်တီၢ်က့ၤဝဲဒၣ်ဖါဟးဆိ ဒီးအမိၢ်ဒီးအပၢ်ဒီးပှၤတဝီဖိလၢဃၣ်ဃၢၤသ့ၣ်တဖၣ်န့ၣ်ဘျီဒီးကဲနီၤ, တၢ်လီၢ်လၢအလီၤပျံၤဒီး ပှၢ်လၢအဆူၣ် ပှၢ်မုၢ်သီထိလၢအလီၤပျံၤဒီး တၢ်လီၢ်လၢအဆူၣ်ဒုနီၤ, အဝဲကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ကဲနီၤ ပူတပှ့ၤဒုပှၢ်နၤ အထီရၤမး, ယတဲဒု မ့ၢ်တဘၣ်ဒီဒ်သိးလၢ အဝဲဒၣ် ပှၤတဲဘၣ်ဒီး ယဃ့ဝံသးစူၤသုကိးဂၤဒဲးလီၤနီၤ. တမံၤဂ့ၤတမံၤဂ့ၤ ဆၢမုၢ်လၢ်လၢသုကနၣ်ကမုာ်နီၤ, ဘၣ်သုသးကမုာ်က့နီၤ. အဝဲဒၣ်ကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.